နံၤဟါနၤလၢအဂ့ၤကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒုး ပထံၣ်တိၢ်နီၣ်လီၤသးကဒီးလံနီၤ. တၢ်တနံၤညါဒုး ပကယူၢ်ကတဲပၠးဒီးဝဲဒၣ်လၢ ဘၣ်ဃးလၢမိၤဆိဃီနီၤ, မိၤဆိဖးယီၤပှၢ်နီၤ, မိၤဆိယီၤပှၢ်, မိၤဆိယီၤပှၢ်န့ၣ်, တၢ်လၢမိၤဆိယီၤပှၢ်န့ၣ် အခီၣ်ထံးန့ၣ် ဖိၣ်ဃဲနီၤ တဲဝဲဒၣ် မိၤဆိယီၤပှၢ်န့ၣ် အခီၣ်ထံးန့ၣ် ဖိၣ်ဃဲ, တဲဒၣ်ကိၣ်ခီကနါနီၤ မ့ၢ်ကလဲၤဝဲသးဒ်လဲၣ်နီၤ. တၢ်လၢမိၤဆိယီၤပှၢ်အခီၣ်ထံးန့ၣ် ဖိၣ်ဃဲနီၤ, ဖိၣ်ဃဲ ဖိၣ်ဃဲ. နာ်က့ဒုး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ် ပှၤဒီဖံလံၤအိၣ်ဝဲဒၣ်ခံဂၤ, တဲဝဲဒၣ်နီၤ. တၢ်လၢပှၤဒီဖံလံၤခံဂၤန့ၣ် တဲဝဲဒၣ်, မ့မ့ၢ်လၢအဖံခီန့ၣ်ဒီး ကွၢ်လုၢ်ဒိၣ်ထီၣ်ဝဲဒၣ်အလံၤန့ၣ်နီၤ, တနံၤတကဲး, တနံၤတကဲး ဒ်သိးဒီးအလံၤတဂၤန့ၣ် တဲဝဲဒၣ်, အလံၤတဂၤန့ၣ် အမိၢ်အပၢ်သံဒၣ်အီၤလၢအနီၢ်ဆံးဆံးလံနီၤ. အမိၢ်ပၢ်သံဒၣ်ဟုၣ်အီၤလၢနီၢ်ဆံးဆံးန့ၣ် တဲဝဲဒၣ် အဝဲန့ၣ်တကျၢၤခိၣ်တကျၢၤခီၣ်ဘၣ် ဖဲအမိၢ်ပၢ်သံခါန့ၣ်နီၤ. မ့ၢ်ဒ်သိးလၢအဖံခီဒုး ဒ်သိးဝဲဒီးအဝဲ ဘၣ်ကွၢ်ထွဲဝဲဒၣ်န့ၣ် အလံၤတဂၤန့ၣ် အမိၢ်ပၢ်ဒီးနီၤ, အလံၤမိၢ်ပၢ်ဂၤ အလံၤမိၢ်ပၢ်ဃီဒုးသံလီၤဒီး ပဘၣ်ကွၢ်ဖိၣ်ဃဲဒီးဝဲဒၣ်အလံၤန့ၣ်နီၤ. ပှၤတဘျီန့ၣ် ဘၣ်ဃးဒီးလၢဖိၣ်ဃဲတဂၤန့ၣ်နီၤ. ဖိၣ်ဃဲတဂၤန့ၣ် မ့မ့ၢ်လၢအခီၣ်ထံးန့ၣ်ဒီး ကဝဲနီၣ်ဂံၢ် 1 နီၤ, တၢ်တတီၤပကိးလၢနီၣ်ဂံၢ် 1 နီၤ. အနီၣ်ဂံၢ် 1 တတီၤဒီး ကိးဝဲဒၣ်လၢဖိၣ်ဃဲကွၢ်ပနၢ်နီၤ. ဖိၣ်ဃဲကွၢ်ပနၢ်, ဖိၣ်ဃဲကွၢ်ပနၢ်နီၤ. ပတဲဝဲဒၣ်ဒ်လဲၣ်နီၤ, နီၢ်ဆံးခါန့ၣ် တဲဝဲဒၣ်အဖံန့ၣ်အိၣ်ဒၣ်ဒီးပနၢ်မိၢ်တဒုနီၤ, ပနၢ်မိၢ်တဒုန့ၣ် အဆံးဆံးခီဖျိနီၤ, တဲဝဲဒၣ်ဖိၣ်ဃဲယဲလီၤ ပနၢ်မိၢ်တဒုန့ၣ်နီၤ. အမိၢ်ပှၢ်သံဒၣ်ဃီက့ၤ အဝဲဘၣ်ကွၢ်ဖိၣ်ဃဲဝဲဒၣ်ဒီးပနၢ်ဖိတဒု ဒီးအလံၤတဂၤနီၤ. ပှၤအံၤ ဖံတိၢ်နိတဂၤန့ၣ်ဒီး ဖံမုၣ်မဲတဂၤန့ၣ်ဒီး အတၢ်ဘူၣ်တဂ့ၤ အတၢ်ဝံတဂ့ၤယဘၣ်နီၤ. တၢ်ဘူၣ်တဂ့ၤ တၢ်ဝံတဂ့ၤဘၣ်ဒီး အဝဲဘၣ်ကွၢ်ဖိၣ်ဃဲဝဲဒၣ်ဒီးအလံၤက့ၤ ဘၣ်ကွၢ်ဖိၣ်ဃဲဝဲဒၣ်ဒီးပနၢ်ဖိတဒုနီၤ. ပှၤဘျီညါခဲန့ၣ် အလံၤဃီဒီးဒိၣ်ထီၣ်တကဲးကဲး, ပနၢ်တဒုဒီးဒိၣ်ထီၣ်တကဲးကဲး, တဲဒၣ် ဒိၣ်ထီၣ် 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 ပမ့ၢ်တဲလၢအဖုၣ်န့ၣ်နီၤ တုၤဝဲလၢသ့လိၣ်ဘီဘိထီၣ်န့ၣ်နီၤ. သ့လိၣ်ဘီဘိလၢဖဲတၢ်ဆၢကတီၢ်ဖဲန့ၣ်န့ၣ် တဲဝဲဒၣ် မ့ၢ်ဘၣ်ဃးလၢ ကၠီၤဖိၣ်ဃဲနီၤ, အဝဲန့ၣ်ကွၢ်ပနၢ်သ့နီၤ, ပနၢ်ဖိတဒုန့ၣ် အဝဲပျးဝဲဒၣ်ခံကိးမုၢ်နံၤနီၤ, လိာ်ကွဲဃုာ်ဒီးပနၢ်ဖိတဒုန့ၣ်လီၤ တဲဝဲဒၣ်. ပနၢ်ဖိတဒုန့ၣ် လဲၤအီၣ်ဆၣ်န့ၣ် အဝဲပျးဝဲဒၣ်ခံန့ၣ် တၢ်တမူဒိၣ်တကိးတအိၣ်ယဘၣ် ဘၣ်ဒီးနီၤ. ဝဲဒ်သိးဒီးဖိၣ်ဃဲညီ တၢ်မ့မ့ၢ်တၢ်မံၤမံၤန့ၣ် ဖိၣ်ဃဲ ဖံမုၣ်မဲညီ အတမၤဘူးကဒီးပှၤကူ မၤဘူးကဒီးပှၤကညီဘၣ်နီၤ. အတကဲလၢအိၣ်လၢတၢ်ဃၢၤထံးလီၤနီၤ, အတ့ဒၢးတ့လီၢ်မတၤအိၣ်လၢတၢ်ဃၢၤထံးလီၤနီၤ. တအိၣ်ကဒီးလၢဒူပူၤသဝီပူၤလၢသဝီကံၢ်ကီၢ်ဘၣ်နီၤ, အတကဲလၢအိၣ်လၢသဝီဃၢၤလီၤ. မုၢ်ဆ့ၣ်ဆ့ၣ်န့ၣ် အဝဲကွဲထီၣ်ဝဲဒၣ်လံၤတဂၤန့ၣ် ဒီးပနၢ်ဖိတဒုန့ၣ်တၢ် မ့မ့ၢ်လၢအဖံဃီဒီးဃုအီၣ်ဃးဝဲ တၢ်ဒိးတၢ်လၣ်ဒ့ၣ်ဖိညၣ်ဖိနီၤ, မ့ၢ်လၢအလံၤဖိအီၤဒုးပျးဝဲပနၢ်ဖိတဒုန့ၣ်အခံန့ၣ်နီၤ. ပနၢ်ဖိတဒုန့ၣ်တခီဒီး အတကိးတအိၣ်ယဘၣ် အဝဲမၤသကိးလၢကၠီၤဖိၣ်ဃဲန့ၣ်လီၤနီၤ. ပှၤတနံၤဘၣ်တနံၤ တနံၤဘၣ်တနံၤ ဘျီညါခဲန့ၣ် တုၤဝဲလၢ ကၠီၤဖိၣ်ဃဲန့ၣ် ပှၤကန့ၢ်အီၤလၢအနံၣ် 10 လီၤလံနီၤ, ကန့ၢ်အီၤလၢအနံၣ် 10 လီၤဒုး ပှၤတညါခဲန့ၣ်ဒုး ဘၣ်ဃးလၢပှၤကညီနံၣ် 10 ဒုး မ့မ့ၢ်လၢဒိၣ်တပျီၤဒုးဖးဒိၣ်ညါခဲနီၤ. ပှၤဘျီညါခဲန့ၣ် တၢ်တဲဝဲဒၣ်ဖံဧၢ, ယပနၢ်မိၢ်ပှၢ် ပနၢ်မိၢ်ဒုးဒိၣ်ထီၣ်လံယဲလီၤ, ယကကွၢ်လၢပှၢ်ပူၤယဲလီၤ, ကလဲၤလၢပှၢ်ပူၤလၢအယံၤထီၣ်တကဲး. အဖံတဲအီၤ နမ့ၢ်လဲၤကွၢ်ယဲလၢပှၢ်ပူၤဒီးကွၢ်တသ့ဒီး နပနၢ်မိၢ်တဒုအံၤမ့ၢ်ဂ့ၤ, နမ့ၢ်ကွၢ်တသ့ဘၣ်ဒုးလၢ ကစၢၢ်ခိၣ်ကလိကျါဒီး အါတုအါဘျီန့ၣ် အိၣ်ဒီးဘီၣ်သိၣ်ဝီၤထီၣ်ဝီၤလီၤဘျီဘျီ ခဲကီးဒီးကအ့ၣ်သံဘၣ်နပနၢ်. ပှၤမ့ၢ်ကန့ၣ်ဒုး ဖံဧၢ တဲဝဲဒၣ် ဘၣ်မၤတၢ်ကျိတခိၣ်ယၤဒုး. အဖံတဲအီၤ ကျိဒုကျိအိၣ်လၢနပၢ်ပာ်တီၢ်လီၤလၢညါခါန့ၣ် အိၣ်ဒံး, တၢ်မ့ၢ်သးကျိတခိၣ်ဒုး မ့မ့ၢ်နၤဒုးနခးတန့ၢ်ဒံးဘၣ်, တဲဝဲဒၣ်. နပၢ်ကျိလၢညါန့ၣ် နပၢ်နာ်က့လၢပှၤကညီလၢညါန့ၣ် ပှၤဃုအီၣ်တၢ်ဖိယဲလီၤ တဲဝဲဒၣ်. နပၢ်န့ၣ် အကဲဝဲဒၣ်လၢပှၤဃုအီၣ်တၢ်ဖိ မ့မ့ၢ်လၢပှၢ်ခိၣ်ပှၢ်ပူၤဒုး တမ့ၢ်လၢမိၤဆိဖးဒိၣ်နာ်က့ဒုး မိၤဆိဖိတဂၤယဲလီၤ တဲ မ့ၢ်ပိၢ်ထီၣ်န့ၣ် အသ့ၣ်နၤမ့ၢ်ပိၢ်ထီၣ်တဘျီလၢ်လၢ်န့ၣ် နအိၣ်လၢခံန့ၣ် မ့ၢ်နၢ်ဟူလၢအသ့ၣ်နၤပိၢ်ထီၣ်န့ၣ် နတူၢ်လိာ်ပာ်ဝဲဒၣ်တယီၤမိၢ်ဂ့ၤအံသၣ်သ့ၣ်ကဲက့လီၤ. မ့ၢ်ဘၣ်ဃးလၢနပၢ်န့ၣ် အိၣ်ဒီးယပၢ်န့ၣ် တမီၢ်ညါခဲ အဖံတဲအီၤတမီၢ်န့ၣ်, ပှၤတၢ်နဘၣ်ယီၢ်ထီၣ်ယပၢ်ခီၣ်လီၢ်ဧါသၢ, တဲဝဲ. သ့ၣ်ညါမးဘၣ် ဖံတဲအီၤ နဲဒၣ်န့ၣ် နနီၢ်ဆံးဒံး ခဲကိာ်ဒ်နမ့ၢ်မိၣ်သးယီၢ်ထီၣ်နပၢ်လီၢ်ဒီး ယီၢ်ထီၣ်သ့ဧါဒီးဖံတဲ, မ့ၢ်ခါဒီးနယီၢ်တသ့ဘၣ်. သနာ်က့ဒီးခါန့ၣ် ခးပာ်စၢၤလၢချံၣ်လၢပျၢ်မတၤန့ၣ် ဖံတဲ ပှၢ်ဒ်သိးနပၢ်နဘၣ်ဒီးချံၣ်ပျၢ်နဃီပာ်ဝဲဒၣ်အိၣ်က့နီၤ. ပှၤပၢ်န့ၣ်ဃီပာ်ဝဲဒီးချံၣ်န့ၣ်ဘၣ်ဒီးတဘျုးခိၣ်ညါခဲအံၤနီၤ အအိၣ်ဒီးဆူၣ်အိၣ်ဒီးကၢ်အိၣ်နီၤ. မ့ၢ်လၢခးအီထိၣ်ခးအီလံၣ်ဘျီန့ၣ်မၤဝဲကၢ်နီၤ မ့ၢ်တီလၢခးတၢ်ဒိၣ်တၢ်ထီန့ၣ်မၤဝဲဆူၣ်တကဲးနီၤ. ပှၢ်ဖဲဒ်သိးဒီးချံၣ်အိၣ်တီန့ၣ် အဖိခွါန့ၣ် ယီၤထီၣ်ဝဲဒၣ်လၢ အကၢ်ကၢ်တခိၣ်နီၤ. ဘၣ်ဒီးဃီပာ်ဒီးပျၢ်န့ၣ် ကနၣ်က့လီၤနီၤ ဖဲအသံန့ၣ်. ပှၢ်ဖိၣ်ဃဲကွၢ်ပနၢ်န့ၣ် တဲဒၣ်ပျၢ်လီၤခံဒီးပနၢ်န့ၣ် မူဒီးပနၢ်န့ၣ်လွဲထီၣ်လၢပှၢ်ပူၤနီၤ. အဝဲမၤန့ၢ်ဝဲဒၣ်ကနိးတဖျၢၣ်တၢ် အဝဲဟးတရီးဝဲဒၣ်လၢအခိၣ်န့ၣ်နီၤ ဟးတရီးလၢအခိၣ်န့ၣ် ဟးခးဝဲယုၢ်ဖိဃဲဖိလံၣ်ဖိထိၣ်ဖိနီၤ. ပှၢ်တဲဝဲဒၣ်မ့မ့ၢ်ဟးခးအီထိၣ်ဟးခးအီလံၣ်ဒီး တကွၢ်ပနၢ်တနံၤတနံၤန့ၣ် တဲဝဲဒၣ် မ့မ့ၢ်ထိၣ်န့ၣ်ဟဲက့ၤန့ၣ် တအီၣ်တအီၣ်န့ၣ် န့ၢ်ကီးမုၢ်နံၤ ထိၣ်ဖိလံၣ်ဖိန့ၣ်နီၤ. ပှၢ်ဒ်သိးဒီးအဖံဂီၤဒီး ပှၢ်ယလံၤဖိတဂၤအံၤ ပှၢ်တဲဝဲဒၣ်လၢ အကထီၣ်အပၢ်လီၢ်တဘၣ်ဒီးကန့ၢ်ကဲဃဲ ပှၢ်အံၤဘၣ်ဃးလၢခးထိၣ်ဒီး ခးထိၣ်ခးလံၣ်ဒီး တနံၤကပၢၤဒုန့ၣ် ကိးမုၢ်နံၤလီၤနီၤ. ပှၢ်တဲဝဲဒၣ်တမ့ၢ်ဘၣ်တၢ်လံၤဧၢ, နဟးခးအီထိၣ်ထိၣ် နဟးခးအီထိၣ်လံၣ်, နကွၢ်နပနၢ်တဒုဒီး ပှၤဖိတဘၣ်ဘၣ်တၢ်ဒီး ပကဘၣ်ဖဲးအီၤဒီးသံၣ် ဘၣ်ဖဲးအီၤဒီးဃုာ်, ဖံတဲနမ့ၢ်ဖဲးအီၤသံၣ်ဖဲးအီၤဃုာ်ဘၣ်ဒီး နအိၣ်အီထိၣ်ထိၣ်ညၣ်ဆီညၣ် တၢ်မံၤလၢညၣ်ဒီး ပှၤပကိးအီၣ်ဘုကိးအီၣ်မ့ၤတန့ၢ်ဘၣ်. ဒီးမ့ၢ်ဝဲယၤဖံတဲဝဲန့ၣ် တဲလိတဲဒိပှၤ စးထီၣ်မ့ၢ်လၢ စးထီၣ်မ့ၢ်ဒီးသးဝဲဒီးသးကွၢ်ပနၢ် ကိးမုၢ်နံၤကိးမုၢ်နံၤလီၤ. အဖံတဲအီၤ မ့ၢ်ကန့ၣ်န့ၣ် ပကဖဲးအီၤဒီးသံၣ်ဖဲးအီၤဒီးဃုာ်, ဃုာ်ဒီးဖံ, ဘျီညါခဲန့ၣ်တၢ် အဝဲလဲၤကွၢ်ပနၢ်ဒီးအဝဲဖဲး အဝဲဒၣ်ဒီးဃုာ်န့ၣ်နီၤ, တနံၤတကဲ တနံၤတကဲတၢ်ကလီၤက့ၤနီၤခံပိနီၤ, တုၤမ့ၢ်လၢဖဲးဝံၤလီၤတၢ်ကလီၤခံပိက့ၤဧါနီၤ. ဒီးဘျီညါခဲန့ၣ် ပှၤဖိၣ်ဃဲကွၢ်ပနၢ်ဒီးမ့ၢ်ဘၣ်ဃးဒီးလၢ အဖဲးဃုာ်ဝံၤန့ၣ် ဝဲတ့ထီၣ်ဒၣ်ဒဲဖျၢၣ်အံၤနီၤ, တ့ထီၣ်ဒၣ်ဒဲလီၤဒီးတၢ် ဝဲအိၣ်ဝဲလၢဒဲန့ၣ်လီၤ. ဒၣ်ပနၢ်ဒီးတ့န့ၢ်ဝဲအလီၢ်ကနၤ ပှၤဘျီညါခဲန့ၣ်ဒ်သိးဒီး ပနၢ်န့ၣ်ပျၢ်လီၤဝဲတနံၤဘၣ်တနံၤ, တနံၤဘၣ်တနံၤနီၤ, ဝဲဖဲးဝဲဃုာ်န့ၣ် ဖဲးဝဲဝံၤလီၤ အိၣ်ခိးအိၣ်ခိးအိၣ်ခိးဝဲတုၤလၢ ဒီးလၢပှၤဒွဲၣ်နီၤ ပှၤဒွဲၣ်အခါဆၢကတီၢ်ဘျီဒီး အဝဲလဲၤဒွဲၣ်ဝဲဒၣ်က့လီၤနီၤ, ဒွဲၣ်ဝဲဝံၤလီၤဒီးတၢ် အိၣ်ဒီးတတီၤဖိလီၤဒီးခးဘၣ်ဒီးလၢ တၢ်စူၤဆံၣ်ဘီလီၤဒီးတၢ် တဲဝဲဒၣ်ဖံဧၢ လဲၤသူၣ်အီၣ်လီၤဝဲဒၣ်တကိး ထိၣ်မိၢ်ဂ့ၤ ထိၣ်တဒံဒံတကိး တ့လ့မက့လူ တၢ်မၤဘၣ်ဃးလၢ တၢ်အီၣ်တၢ်အီတကျးန့ၣ် သူၣ်လီၤဝဲခဲလၢာ်မး တဲဝဲတခီတဘျီသ့ၣ်ဒီး ပအီၣ်မ့ၤတၢ်အီၣ်တၢ်အီဒိၣ်ဘၣ်, ပခးထိၣ်ခးလံၣ်မ့ၢ်န့ၢ်ဘၣ်ဖိဒီး ပကဖီကျီဖီကျဲဒီးဒံသၣ်ဒီးလူၢ်ခ့သၣ် ဒီးခုၣ်တံၢ်နွဲၣ်တံၢ်န့ၣ်သူၣ်ခဲလၢာ် ဖံတဲဝဲ အဖံတဲအီၤ တၢ်တကျးန့ၣ် တလိၣ်သိၣ်ယၤဘၣ် ယသ့ၣ်ညါပာ်လၢာ်လံ မ့ၢ်ဘၣ်ဃးလၢကမၤအီၣ်သံၣ်မၤအီၣ်ဃုာ်န့ၣ်, နဖံန့ၣ်မၤအီၣ်ဃုာ်လၢညါညါလၢလၢလီၤ, နဘၣ်လိၣ်သိၣ်အီၤဘၣ်, ဒီးသ့ၣ်ညါလၢဖံတဲဝဲ တၢ်ပဆိကမိၣ်လၢ နတသူၣ်အီၤဘၣ်နီၢ်ခဲနီၢ်ခီၣ်ယဘၣ်, အဖံတဲအီၤ လိၣ်သိၣ်သးဘၣ်, ဘျီခဲန့ၣ်တၢ် အဖံန့ၣ်လဲၤသူၣ်လီၤဝဲဒၣ်တကိးအမိၢ်ဂ့ၤ အသူၣ်လီၤတၢ်ဒိးတၢ်လၣ်န့ၣ် ဘၣ်ဃးလၢဃုာ်ဃၢန့ၣ်နီၤ. ပှၤဒီဖံလံၤခံဂၤန့ၣ် ကနၣ်ဝဲဒၣ် မူခိၣ်စူၤဒိၣ်ဘၣ်ဂီၢ်လံ, ဒီးဝဲထိၣ်လီၤဝဲဃုာ်ဒီဖံလံၤခံဂၤန့ၣ်, ထိၣ်လီၤတနံၤဘၣ်တနံၤ, တနံၤဘၣ်တနံၤ တၢ်ထိၣ်ဝဲဒီဖံလံၤခံဂၤဒ်ယံၤဝဲဒၣ်တကဲးနီၤ. ပှၤကထိၣ်ဝဲဒၣ်န့ၣ် ဘၣ်ဒီးအိၣ်ညီလၢ လွံၢ်နံၤယဲၢ်နံၤယံၤနီၤ. လွံၢ်နံၤယဲၢ်နံၤလီၤဒ်တၢ် ဖံဧၢ, ထိၣ်ဃုာ်ဝံၤလံ, သးဝဲဒၣ်ဒုး သးကဘၣ်မူၤဒီးသးပနၢ် သးကဘၣ်လဲၤကွၢ်ထီၣ်လၢအယံၤတကဲးဖိတဲ ဖဲအဘူးဘူးဒုး တၢ်ဖဲ ဆၢကတီၢ်ဖဲပမၤတၢ်ခါအံၤဒုး နီၢ်ဖိမံၤဖိဒုးတအိၣ်လၢၤဘၣ်, သးကလဲၤကွၢ်ထီၣ်လၢအယံၤလီၤ. အဖံတဲအီၤဒ်သိးဒီး ယမၢလီၤနၤန့ၣ် ဖံတဲနလဲၤလၢအယံၤဒုး ဒီးတၢ်ဖိလံၤဖိဃၢ်ဒုးအါမး ကွၢ်တသ့ဒီးနပနၢ်က့ၤ ဘၣ်နီတမံၤဘၣ် ဖံတဲဝဲ. ဘျီညါခဲန့ၣ် ဝဲမူၤနီၣ်ပနၢ်လၢအယံၤကဲဒီး မ့မ့ၢ်တၢ်မံၤန့ၣ် နီၢ်ဖိမံၤဖိဝၣ်ကလီၤဖိမတၤဖိအါဝဲဒၣ်တကဲးနီၤ. ပှၤမ့ၢ်အကစၢ်န့ၣ် ဟးဃုခးအီၣ်ဝဲထိၣ် ဟးဃုခးအီၣ်ဝဲလံာ် ဟးဃုခးအီၣ်ဝဲထိၣ်ဂ့ၤဆီမံၤန့ၣ် န့ၢ်မးမးလီၤ တဲဒီဖံလံၤခံဂၤန့ၣ် မ့မ့ၢ်တနံၤလွံၢ်ဘ့ၣ်ယဲၢ်ဘ့ၣ် ထ ထိၣ်န့ၣ် တနံၤလွံၢ်ဘ့ၣ်ယဲၢ်ဘ့ၣ် လံၣ်န့ၣ်တဒုခံဒု, တအီၣ်သူဘၣ်ဘၣ် တဲဝဲဒၣ်အိၣ်ဒီးဖံလံၤခံဂၤန့ၣ်နီၤ. တကးဘၣ်မဲာ်ညါန့ၣ် ပှၤမ့ၢ်လဲၤဟးဘၣ်လၢအဒဲန့ၣ် ပှၤဟ့ၣ်ဒုးအီၣ်ဖၠါပှၤဒ်နီၤ. ပှၤတတုၤလၢပှၤလဲၤဟးဘၣ်လၢအဒဲ တဘျီခံဘျီဒီး ပှၤဝဲဟ့ၣ်အီၣ်ဘၣ်ပှၤမးမးနီၤလီၤဒီး ပှၤလဲၤမၢယဲနီၤ. တခီတဘျီသ့ၣ်တၢ် ပှၤကညီလၢအသူၣ်ဘၣ်သးသ့ဒီး ဖံမုၣ်မဲဒီးအလံၤခံဂၤဒီး ပအီၣ်ဘၣ်မးအထိၣ်ဂ့ၤ ဆီမံၤဒီဘ့ၣ်ဒီဘ့ၣ်ဒီးတၢ် ပမ့ၢ်လဲၤလၢခံဒီး ပကကၠီန့ၢ်ဒီးအဘုဘ့ၣ်ခၣ်သးဒီးတၢ်အီၣ်တၢ်အီ, မၤယၤဒုးဟ့ၣ်အီၣ်ပှၤလဲၤလဲၤဒီး ဆိကမိၣ်တဘၣ်တပှဲၤဘၣ်နီၤ ပှၤကညီလၢအသူၣ်ဘၣ်သးသ့သ့ၣ်တဖၣ်န့ၣ် ဒီးဝဲအီၣ်ဘၣ်ဝဲဖံမုၣ်မဲထီၣ်လီၤဒီးဝဲလဲၤ ဟ့ၣ်ဒုးအီၣ်ဝဲဒၣ်လၢဘုဘ့ၣ်ဘုသးမတၤနီၤ, လၢအံသၣ်မတၤ. ပှၤဒ်သိးဒီးဖံမုၣ်မဲန့ၣ် တဲဝဲဒၣ်အိၣ်ဒီးဖံလံၤခံဂၤန့ၣ် ဖဲတၢ်ဆၢကတီၢ်ဖဲန့ၣ်န့ၣ် ဖဲပှၤလဲၤဟ့ၣ်အီၣ်သ့ၣ်တဖၣ်န့ၣ် အဝဲန့ၣ်တဘၣ်ပှ့ၤအီၣ်ယဲၢ်ဘၣ်နီၤ, အီၣ်ဝဲယဲၢ်ယဲၢ်လီၤနီၤ, ဘၣ်ဃးလၢဘုသးအံသၣ်မတၤန့ၣ်နီၤ. တၢ်ဒ်သိးဒီးအလံၤဖးကွၢ်ပနၢ်အီၤဒုး အဝဲလဲၤဝဲဒၣ် လၢပှၢ်ပူၤကွၢ်ပနၢ်န့ၣ် တၢ်ထိၣ်ဂ့ၤတနံၤခံဘ့ၣ်သၢဘ့ၣ်, ဆီမံၤတနံၤခံဘ့ၣ်သၢဘ့ၣ် လံၣ်တနံၤခံဒုသၢဒုန့ၣ် ကိးမုၢ်နံၤလီၤနီၤ. ဟဲက့ၤတုၤဒီးတၢ်အိၣ်ဒီးဖံလံၤခံဂၤနီၤ အီၣ်တလၢာ်အီၣ်ကၠီဘၣ် သ့ သၣ်ဃ့ဒီးပာ်ဝဲန့ၣ်နီၤ. သၣ်ဃ့ဒီးပာ်ဒီးကမ့ၢ်လဲၤဘၣ်ဒီးဟ့ၣ်အီၣ်ပှၤညီဒီးပှၤကညီဟဲဟ့ၣ်အီၣ်လၢဘုသးန့ၣ်နီၤ. ပှၤဝဲတပျုၢ်တပျုၢ်တပျုၢ် တနံၣ်န့ၣ် တနံၣ်ဒုးဘၣ်လံနီၤ, ခးဘၣ်ဒီးလၢဘၣ်ကူးဘုဘၣ်ကူးဟုနီၤ. ပှၤဟဲက့ၤမၤဘူးဒီးပနၢ်ဖဲဃိးဃၢလီၤနီၤ. ဝဲကူးဝဲဘုကူးဝဲဟုန့ၣ် တနံၤဘၣ်တနံၤ တနံၤဘၣ်တနံၤဒီးပၢတုၤဒီးဝဲဒၣ်လၢဝံၤန့ၣ်နီၤ. ပၢတုၤဝဲဒၣ်လၢဝံၤလီၤဒီးတၢ် ဖံဧၢ တဲဝဲသးကဘၣ် မိၢ်ဒီးသးပနၢ်လၢအယံၤတကဲး, ဘၣ်ဃးဒီးလၢမၤတၢ်ဝံၤယၤဒီး ဖဲတနံၤခံနံၤဒီးဖျါလီၤလၢဃုာ်ကျါဝံၤဒီးဘၣ်နီတမံၤပျီလီၤနၤ ဖံတဲဝဲ. ဖံတဲဘၣ်နီတမံၤဘၣ်, ဖျါပာ်စၢၤ မ့ၢ်မိၣ်သးဟးတဂၤဒီးဟးပာ်စၢၤ, မ့ၢ်ဟးတဂၤန့ၣ် လဲၤဃုကွၢ်တၢ်လီၢ်တၢ်ကျဲလၢအယံၤထီၣ် တၢ်လီၢ်လၢအမုာ် တၢ်လီၢ်လၢအခုၣ်, ဒ်သိးဒီးနကလဲၤပျၢ်နပနၢ်ဒီး နကစၢ်ဟးဃုဆဲး ဟးဃုခးအီၣ်ကသ့အဂီၢ်န့ၣ် တဘျီညါခဲဒ်နနီၢ်ဒိၣ်ထီၣ်ကဲကဲလံ, အဖံတဲအီၤဘၣ်ဘၣ် နတ့နသ့ဃၢၤထီၣ် နပာ်ကျိပာ်ဖီသ့ၣ်ကန့ၢ်ထီၣ်လံအသ့ၣ်ညါဘၣ်. ဒီးဘၣ်ဒီးကဘိးထီၣ်လံ ဟဲပာ်ဧၢ ဟဲပာ်ဝဲလၢ sorry နီၤ ဖံဧၢ တဲဝဲဒၣ်. ဘျီညါခဲန့ၣ် ဝဲလဲၤပှၢ်ပူၤန့ၣ်နီၤ ဝဲတၢ်တနံၤခံနံၤန့ၣ် ဝံၤဒၣ်ဒီးဘုသးန့ၣ် တၢ်ဝံၤညါလဲၤဟးအီၣ် လဲၤဃ့အီၣ် လဲၤဟးအီၣ်လၢပှၢ်ဒိန့ၣ် တဂၤလီၤပှၤ ဘၣ်ဃးလၢကၠီဖိၣ်ဃဲကွၢ်ပနၢ်န့ၣ် တဲဒၣ် ဖိၣ်ဃဲကွၢ်ပနၢ်န့ၣ် လၢတၢ်ပျံၤတၢ်ဖုးတဘၣ်ဒီး အဝဲတသ့ၣ်ညါပျံၤ တသ့ၣ်ညါဖုးယဲၢ်ဘၣ်နီၤ. တၢ် အဝဲဝဲလၢပှၢ်ဖးဒိၣ်န့ၣ် ကွၢ်ဖးဒိၣ်တပှီၢ်ဝဲတကွၢ်လီၤဒီး မ့မ့ၢ်ထိးမံၤလီၢ်တၤဟိလီၢ်ဘီၣ်သိၣ်လီၢ်တၤသူလီၢ်ဒုးအိၣ်ကိးမံၤလီၤနၤ. တၢ်လၢဒ်သိးလၢပှၢ်ဖးဒိၣ်န့ၣ် အိၣ်ကိးမံၤလီၤ သ့ၣ်ညါတၢ်လီၤနီၤ. မ့ၢ်တၢ်အုၣ်အမါတၢ်သီၣ်ဒီးအိၣ်ကိးမံၤ ပှၢ်ဝဲဟးတရံးဝဲတၢ်ဝး ဝးဝးနီၤ, ပှၢ်တၢ်လီၢ်တကွဲးဒုး မ့ၢ်ဘၣ်ဃးလၢဆၣ်ဖိကီၢ်ဖိဒုးအါ တဘျီညါခဲန့ၣ် ဝဲက့ၤလၢတၢ်ဃၢၤထံးန့ၣ် ဝဲလၢတၢ်လီၤဒ့ပူၤန့ၣ် ဒ်သိးကစၢၢ်ဖးဒိၣ်ခိၣ် ဒ်သိးတၢ်လီၤဒ့က့ၤဒ့က့ၤန့ၣ် ပှၤကွၢ်ဝဲဒၣ်တၢ်လိၣ်တဘၣ်ဒီး မုၢ်မ့ၢ်ဟါလီၤဒုး ထိၣ်ဂ့ၤဆီမံၤတၢ်ဖိကူဖိညီဒုးဘၣ်ဒီးကလ့ၢ်လိၤ တဘျီန့ၣ် ဝဲက့ၤလီၤဖီမ့ၤလၢထံကျိဘျီဒုး ဖီမ့ၤလၢထံကျိဘျီန့ၣ်တၢ် ဝံၤဘျီန့ၣ် မုၢ်ဃ့ၢ်လီၤဖဲ 3 နၣ်ရံၣ် 3 နၣ်ရံၣ် 3 နၣ်ရံၣ်ဘျဲၣ်လီၤဒီး ဝဲလဲၤထီၣ်လၢတၢ်လူၢ်ခိၣ်နီၤ. လဲၤထီၣ်လၢတၢ်လူၢ်ခိၣ်ဘျီဒီးတၢ် ဝဲတ့ထီၣ်ဝဲဒဲန့ၣ် တ့ထီၣ်ဝဲဒဲလီၤဒီး တ့ထီၣ်ဝဲကးကးနးနးလၢမံနီၤဝဲသ့န့ၣ်ဒီးနီၤ. တ့ထီၣ်ဝဲဝံၤလီၤဒီးတၢ် ကျီန့ၢ်ဝဲဒီးအ့ၣ်မီတဆံၣ်မီန့ၣ် ဝဲအိၣ်ဝဲဒၣ်လၢဒဲပူၤန့ၣ် ပှၤအိၣ်တုၤဝဲလၢ မုၢ်ဃ့ၢ်လီၤယဲၢ်ဘီဘီတုၤလၢ မၤသးလၢမုၢ်လီၤဒီးထီၣ်ကစၢၢ်လံ. နီၢ်ထိၣ်ဖိလံၣ်ဖိပှ့ၤပျၢ်ကိးဟဲ ကိးဟဲ နီၢ်လံၣ်မတၤဒီး မၤသးလၢတၢ်ဘူးထီၣ်လၢမုၢ်လီၤယဲၢ်ဘီန့ၣ် လံၣ်သ့ၣ်ကိးထီၣ်ယလီၤနီၤ. လံၣ်လၢကဟးထီၣ်ခီဒီးကိးထီၣ် တီတီတၢ်တၢ် တီတီတၢ်တၢ်ကလၢ်န့ၣ်နီၤ. ပှၤဝဲခိးကွၢ်တၢ်လၢ သ့ၣ်ခံန့ၣ်နီၤ. ကွၢ် ကွၢ်ကွၢ်ဝဲဒၣ် ပှၤဘၣ်ဃးလၢထိၣ်ဂ့ၤဆီမံၤလံ ဟးက့ၤထီၣ်လံနီၤ ဃုလီၢ်ဃုကျဲလံ. ဒ်သိးဒီးအဝဲမုၢ်လၢမုၢ်ကဟးထီၣ်လီၤဒီး ထိၣ်ဂ့ၤဆီမံၤသ့ၣ်ဃုလီၢ်ဃုကျဲလံသ့ၣ်ဒုးဟးထီၣ်အီၣ်ဆၣ်ယလီၤနီၤ. ပှၤဝဲထုးထီၣ်ဝဲပျၢ်ကၠါနၤ လီၤဝဲဒိးထီၣ်ဝဲဒၣ်န့ၣ် ဒိးထီၣ်ဝဲဒၣ်ဒီး သူ သူၣ်ထီၣ်ပာ်ဝဲရဲၣ်, ဝဲကွၢ်လီၤဝဲဒၣ်ထိၣ်ဂ့ၤဆီမံၤန့ၣ် ပှၤကွၢ်ဝဲဒၣ်တဘ့ၣ်ဂ့ၤ, တဘ့ၣ်ဂ့ၤနီၤ ပှၤဆ့ၣ်နၤကွၢ်မိၣ်သးခးမးလၢအဒိၣ်နီၤ, မိၣ်သးခးမးလၢ တဘ့ၣ်လၢအီၣ်သ့န့ၣ်နီၤ, တၢ်အံၤဟဲထီၣ်ကွၢ်လၢ မ့မ့ၢ်လၢသးဟိအထီၣ်မံၤမတၤဒုးကကိးညါကဲး, တလၢာ်ဝဲပျၢ်ဘ့ၣ်အါတဘၣ်ဘၣ် မ့ၢ်ခါလၢထိၣ်ဂ့ၤဆီမံၤဒုး အဘ့ၣ်လၢာ်ဝဲဒၣ်ပျၢ်ဘ့ၣ်အါ တကဲးနၤကွၢ်ဝဲဒၣ်, ပှၤဝဲကွၢ် ကွၢ်ကွၢ်ကွၢ်တၢ်ဘၢၣ်စၢၤန့ၣ် ထိၣ်ဂ့ၤဆီမံၤဒူၣ်တလၢာ်န့ၣ်နီၤ ပှၤထိၣ်ဂ့ၤဆီမံၤဒူၣ်တလၢာ်လီၤဒုးတၢ်, အိၣ်လၢလီၢ်ခံပၢၢ်ထီၣ်ဝဲဒၣ်လၢတၤဟိတဒုနၤတဲဝဲဒၣ်, ပှၤဝဲကွၢ်လၢတၤဟိတဒုနၤ ပှၤမ့ၢ်ခးလၢတၤဟိတဒုကဒိတကဲးနၤတၢ်အံၤ, ပှၤကၠူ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 လီၤနၤ ပှၤတၤဟိတဒုန့ၣ်က့ၤက့ၤတလၢာ်လီၤနၤ ပှၤတၢ်မုၢ်ကီၢ်ယမ့ၢ်ခးဒုးဝံၤ, နဝဲဒုး, ဝဲဒုးတပျၢ်လံ, တခးဘၣ်တၢ်နီတမံၤလၢၤဘၣ်, ဝဲဆိကမိၣ်ဝဲ. ပှၤဝဲအိၣ်အိၣ်ဘှီလၢတၢ်ကခံးန့ၣ်တဲဝဲဒၣ်, ဒ်သိးလၢတၢ်ဟဲက့ၤသီၣ်လၢတၢ်ဆီလၢ်န့ၣ် ပြီပြါ, ပြီပြါ, ပြီပြါဝ့ၢ်, တၢ်တဒုဒုးဟးသီၣ်ရၤလံနၤဆိကမိၣ်ဝဲ, ဝဲပျံၤထီၣ်ကဲနီၤ တၢ်လၢပှၢ်ညီတဲဝဲဒၣ်, နလဲၤအိၣ်တဂၤသ့ၣ်, လဲၤအိၣ်တဂၤန့ၣ် မ့ၢ်လၢနတပျံၤတၢ်ဘၣ်န့ၣ် နခိၣ်သၣ်ခံသ့ၣ်ကဖီထီၣ်က့ၤလီၤနီၤ ဒ်သိးမ့ၢ်ဘၣ်ဒွးဒ်သိးဒီးယၤန့ၣ်, ယတပျံၤတၢ်ဘၣ်နာ်က့ဒ်သိး တၢ်မ့ၢ်သီၣ်ပြီၤသီၣ်ပြးန့ၣ် ခိၣ်သၣ်ခံကဖီထီၣ်ဒၣ်ရဲလီၤ. ပှၤအိၣ်ခိးအိၣ်ခိးအိၣ်ခိးကွၢ်လၢ တၢ်ခီၣ်ထံးန့ၣ် တၢ်လီၤပျီကဲကဲန့ၣ်, ကွၢ်ဝဲဒၣ်ဖျါထီၣ်သူတဘျး, သူတဘျးန့ၣ် ပှၤ ယတၢ်ဘူးထီၣ်, ယတၢ်ဘူးထီၣ်တၢ်ကခီထီၣ်တၢ်ဘျီန့ၣ်နီၤ, ပှၤကွၢ်ဝဲဒၣ်ထိးမံၤန့ၣ် တၢ်တဒုဒုး ပှၤဘၣ်ခးလီၤဝဲဒုး, တၢ်ခးဘၣ်ဒုး မုၢ်ကဟးန့ၢ်ယၤလီၤ မုၢ်မ့ၢ်ဟးန့ၢ်ယၤဒုး, ယတထံၣ်ဒၣ်လၢၤဘၣ်ဝဲဒုး, ယကဘၣ်ခး, တဘျီညါခဲန့ၣ် ဝဲကၠိလီၤဝဲဒၣ် တၢ်ကညီတီတီဖဲအဖီလာ်န့ၣ်လီၤတဲဝဲ, ပှၤဝဲခးလီၤတၢ်ဖိတၢ်ဂၤဒီးခးတဘၣ်ဘၣ် ခးတသ့ဘၣ်ဝဲ, ဝဲခးလီၤဝဲအပျိခိၣ်ဒီးအပျိခိၣ်န့ၣ်, ထးကလးန့ၣ်နီတချံၣ်န့ၣ်, ဖျါကလးဘျီန့ၣ်, ဘၣ်ညီဝဲဒၣ်အပျိခိၣ်န့ၣ် နုာ်ညီတလဲၤမၤဘျဲၣ်ယနီၤ တၢ်လၢခးဝဲဒၣ်လၢပျၢ်စုၣ်ယၤန့ၣ် တဲဝဲနုာ်လီၤတလဲၤမၤဘျဲၣ် နာ်က့န့ၣ်, အတၢ်စံၣ်တကုာ်ဖိန့ၣ်သံလီၤတဲဝဲဒၣ်. ပှၤကွၢ်ဝဲဒၣ် sorry နီၤ ပှၤတဲန့ၣ်တၢ်ကိးထီၣ်ကီၢ်ပယီၤဖိခိၣ်ကွံဧါ ကွၢ်ဝဲဒၣ်ဒုးဘၣ်တီတီဝဲ မ့ၢ်နၤဒုးဘၣ်ရံးဒၣ်ဝဲ ဘၣ်ဒီးပျၢ်စုၣ်ဒုး, တဘျီညါခဲန့ၣ် တၢ်စံၣ်ထီၣ်ဝဲလၢတၢ်ဆၢခိၣ်န့ၣ်နီၤ, ပှၤစံၣ်အီၤလီၤဒုးဝဲအိၣ်ဝဲလီၢ်ခံန့ၣ်နီၤ, အိၣ်အိၣ်တၢ်ခံး, တၢ်ခံးဘျီဒီးတဲဖဲတၢ်ခံးကျါန့ၣ် တၢ်ဟဲသီၣ်ဝဲန့ၣ် ပြီပြါ, ပြီပြါ, ပြီပြါ မ့ၣ်အူတပၣ်ဖးဆါတပၣ်ဘၣ်နီၤ, မ့ၣ်အူတပၣ်ဖးဆါတပၣ်ယၤန့ၣ် ဒ်သိးဒီးပှၤလၢညါလီၤတၢ်တၢ်မံအိၣ်ဘၣ်နီၤ, တၢ်မံတအိၣ်ဘၣ်ယၤန့ၣ်ဘျီဒီး ဝဲခးတၢ်တသ့ဘၣ် တဒ်သိးတခါအံၤဘၣ်နီၤ, မ့ၢ်ခးအီၣ်တၢ်တဘၣ် ခးလၢမုၢ်ဆါခီ ပှၤဒ်သိးဒီးဝဲအိၣ်ခိးဝဲနာ်က့ဒီးတယာ်တဘၣ်ဘၣ်, တၢ်ဟးသီၣ်ဒုးတၢ်လၢအဒိနီၤ တယာ်ဘၣ် တၢ်ဖးဒိၣ်, တမ့ၢ်လၢထိၣ်ဂ့ၤဆီမံၤဘၣ်, ဘၣ်မ့ၢ်လၢဘီၣ်သိၣ်လၢတၢ်သူလၢထိးမံၤလၢ်န့ၣ်လီၤ, ဒွးဝဲဒၣ်ဒီး ဟးသီၣ်ဒီးရၤမး ဘျီန့ၣ်ဝဲအိၣ်ခိးဝဲဒၣ် အိၣ်ခိး အိၣ်ခိး အိၣ်ခိးယံာ်ဝဲမံဘၣ်ဝဲသးနီၤ, မံဘၣ်သးလၢပၢၢ်တုၤလၢမုၢ်ဝါနီၤ, ပၢၢ်တုၤလၢမုၢ်ဝါဘျီဒီးတၢ် ဝဲစံၣ်လီၤဝဲဒၣ်န့ၣ်နီၤ, စံၣ်လီၤ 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 စံၣ်လီၤတုၤလီၤ ပျၢ်ထီၣ်ဝဲဒၣ်ထိးမံၤလီၤန့ၣ်နီၤ, ပျၢ်ထီၣ်ထိးမံၤလီၤဒီး ပျၢ်ထီၣ် ပျၢ်ထီၣ် ပျၢ်ထီၣ်တုၤဝဲလၢအတၢ်သံန့ၣ်နီၤ, ကွၢ်ဝဲဒၣ်ထိးမံၤဒုဒုသံ ညါမးဘၣ်ဝဲဒၣ်ပျၢ်စုၣ်တီတီ အဆဲမုၢ်ခိၣ်န့ၣ်နီၤ. ဘျီန့ၣ်တၢ် အိၣ်တဂၤ မၤတသ့မၤတဘၣ်ဘၣ်နီၤ, တဖိကိးလီၤဝဲဒၣ်န့ၣ် ကိးလီၤကါလီၤ ကိးလီၤကါလီၤ ကိးဝဲထိအညၣ်ညၣ်န့ၣ်လီၤနီၤ, မ့ၢ်ဘၣ်ဃးလၢအဘ့ၣ်ပှ့ၤဖုဒၣ်ဒီး ကဝံဝဲတန့ၢ်ဘၣ် တဲဝဲဒၣ်တၢ်နီတဂၤဒီးနီၤ, ထိးမံၤလၢအိၣ်လၢကံလိ 40 50 ဘျီ ဖးဒိၣ်တဒုညါယဲနီၤ, ဘျီန့ၣ်ဝဲကါ ကါလီၤ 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 ကါလီၤထိအညၣ်န့ၣ်နီၤ, ကါလီၤထိအညၣ်လီၤဒီး အဘ့ၣ်န့ၣ် ပာ်လီၤဆီဝဲဒၣ်, အဃံလၢန့ၣ်ပာ်လီၤဆီဝဲဒၣ်, ဝဲကါဝဲဝံၤလၢာ်လံ, ဘျီန့ၣ်တၢ် အဝဲလဲၤဝဲဒၣ်အသူၣ်ပှ့ၤန့ၣ် အသူၣ်ပှ့ၤဝံၤဘျီဒီး ပှၤတၢ်ဒီးယကဘၣ်သၣ်ဃ့ထီၣ် ယကဘၣ်က့ၤထီၣ် ဆိကမိၣ်ဝဲဒၣ်နီၤ. ပှၤတၢ်အံၤဒုး ကဘၣ်က့ၤက့ၤတုၤဒံး ဖဲခါဒီးမုၢ်ဂီၤခီဒံးဒီး ဘျီန့ၣ် ပှၤဝဲတၢ်ဖိကျီလီၤဝဲန့ၣ်နီၤ မၤကဲထီၣ်တမုၢ်တဆူ ပှၤကါအီၤဝဲဒၣ်ထိးသူၣ်ထိးညၣ်မတၤန့ၣ်နီၤ ကါအီၤထိးသူၣ်ထိးညၣ်တၢ်လီၤ တအီၣ်မ့ၤဘၣ်တၢ်တနံၤန့ၣ် ပှၤကါလီၤဝဲဝံၤလီၤဒီး ဝဲကျီလီၤန့ၢ်ဝဲဝၣ်န့ၣ် ကျီလီၤန့ၢ်ဝၣ်လီၤဒီး ဝဲထံၣ်ဝဲဃာ်န့ၣ် တ သုမ့ၢ်လၢထံဃာ်ဝံၤလံဘျီဒုးတၢ်, ဝဲကၢ်ထီၣ်ညါန့ၣ် ကၢ်ခီခီအီၣ်ခီခီ, ကၢ်ခီခီအီၣ်ခီနီၤ, အီၣ်ဝဲဒၣ်ဒီးထီၣ်သူၣ်န့ၣ် ကၢ်လီၤဝဲဒၣ်နီၤ, ကၢ်လီၤကၢ်လီၤ ကနၣ်လၢအီၣ်ဘျဲလံအဘျဲလံ, ဒီးန့ၣ် တ့ၢ်န့ၢ်ဝဲဒၣ်ထီၣ်ဘ့ၣ်ဧါ တ့ၢ်န့ၢ်ဝဲထီၣ်ညၣ်ထီၣ်ညၣ်လီၤ တ့ၢ်န့ၢ်ဝဲဃံကွဲနီၤနီၤ, ပှၢ်ဝဲဝူညီတဂၤလၢအပျီၢ်န့ၣ် ပှၤန့ၣ် ဒိၣ်ပိာ်ခွါတၢ်ဒုးဂံၢ်ဆူၣ်တံၢ်တဂၤယဲလီၤနီၤ. ပှၢ်ဝဲက့ၤ, က့ၤဒီးက့ၤ, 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 က့ၤက့ၤတုၤဝဲဒၣ်လၢအဒဲန့ၣ်နီၤ, က့ၤတုၤလၢအဒဲလီၤဒုးတၢ်, ဘၣ်ဒီးလၢပှၤဟဲဒီးက့ၤနီၤ, တဲဝဲဒၣ်က့ၤတုၤလၢအဒဲန့ၣ် ပှၢ်လၢမုၢ်ဃ့လီၤတနၣ်ရံၣ်ခံနၣ်ရံၣ်န့ၣ်က့ၤနီၤ. အဝဲက့ၤတုၤဖဲဒဲန့ၣ် ဘၣ်ဝဲမုၢ်ဃ့လီၤ 2 နၣ်ရံၣ်န့ၣ်, တဲဝဲ, တၢ်ဝဲအိၣ်ညီနုၢ်ဝဲဒၣ်န့ၣ် ဘျီဒုးပှၤဂၤသ့ၣ်ညါပှၤသ့ၣ်ခီယ့နီၤ, ဘၣ်ဃးလၢဖိၣ်ဃဲန့ၣ် အဒဲအိၣ်ဖဲန့ၣ်ဖဲန့ၣ်နီၤ, ဘၣ်တနီၤနီၤဒီးတၢ် လဲၤဃုအီၣ်တၢ်ဒီး, လဲၤဃုအီၣ်တၢ်ဒီး တဝံအီၣ်မ့ၤ တဝံအီၣ်ထံဘၣ်နီၤ, တဝံအီၣ်မ့ၤ တဝံအီၣ်ထံဘၣ်ဒီးတၢ်, တခီတဘျီသ့ၣ်, တဲဝဲက့ၤလူၤအီၣ်ညီမ့ၤလၢ ခွါဖိၣ်ဃဲတဂၤဒဲဒၣ် ဘျီညါခဲန့ၣ် ပှၤက့ၤလူၤအီၣ်မ့ၤလၢ ခွါဖိၣ်ဃဲတဂၤဒဲနီၤ, ဖိၣ်ဃဲကွၢ်ပနၢ်ဒဲန့ၣ်နီၤ, ပှၤဝဲက့ၤတုၤဒီးပှၤခံဂၤန့ၣ် လဲၤတုၤယလီၤနီၤ, ပှၤတဲဝဲဒၣ် ခွါန့ၣ် နဝံမတၤဒ်လဲၣ် လၢဃာ်ပူၤတဘၢဘၢအံၤ, ပှၤတဲဝဲဒၣ်ခွါဧၢ သးဝံထီၣ်မံၤညၣ်အံၤနၤ ပှၤနဝံမၤထီၣ်မံၤညၣ်ဒီးတဂၤလၢ်ခွါ, ဟ့, နသးဝဲဒီးသးအိၣ်တဂၤလဲၣ် တဲဝဲသးအိၣ်ဝဲနသးဖံခံဂၤအံၤ, ကဲ တဲဝဲနဟဲတုၤလံဒုး ခီဒုးမၤစၢၤသးတထံၣ်, ကိးလီၤကၢ်လၢကိးလီၤပြံကၢ်လီၤပြံတထံၣ် အ့ ဘၣ်ပိာ်ဒီးခွါတဲပှၤဒီး ယလီၤဘဲထီၣ်န့ၣ် တဲယဟးတၢ်အံၤ, ယဟးတၢ်ဒီး ယဆိကမိၣ်သးယလီၤဘဲခါက့ၤ ဃုအီၣ်မ့ၤလၢ နဒဲဒီးမ့ၢ်သ့မ့ၢ်ဘၣ်ဒီး, လၢအီၣ်မ့ၤဝံၤ, အီၣ်မ့ၤမ့ၢ်ဝံၤမးဒီး ယမ့ၢ်ဟဲဒီးလၢခံမး ယကကၠီန့ၢ်က့ၤ ဘုဘ့ၣ်ဘုသး, အ့ ဟ့ခွါလိၣ်ဝဲလဲၣ်နၤ တဲတခီတဘျီဒီး ဘုသးဒုးအိၣ်မး တဲဝဲ တၢ်မနုၤအါတက့ၢ်ယဘၣ် ပမၤအီၣ်တဃုာ်ယဲဒီး ပဘုအိၣ်ယၤ တဲဝဲ ပှၤဘျီညါခဲန့ၣ် ပှၤကိးလီၤ ပှၤကါလီၤစၢၤဘၣ်န့ၣ်, ပှၤကိးလီၤ ပှၤကါလီၤစၢၤဘျီန့ၣ် ပှၤကါလီၤသၢဂၤဘျီဒီး တၢ်တၢ်ဝဲက့လီၤနီၤ, ကါလီၤဘျီဒီး ပှၤဃိဝဲဒၣ်အခိၣ်ဒၣ်နၢ်ဒၣ်စုအခီၣ်နၢ်ဘ့ၣ်မးနီၤ, ပှၤတဲဝဲဒၣ်တမ့ၢ်ဘၣ်ခွါနၤ, သုခံဂၤအံၤ ဒီးသုက့ၤကၠီၣ်ညီတၢ်ဖံးတၢ်ညၣ်ကျါအံၤ နသုက့ၤဆါညီန့ၢ်ယၤဒ်, ကန့ၢ်သ့ၣ်န့ၢ်ဆိန့ၢ်သ့ၣ်န့ၢ်ဘၣ်ယဲ မ့ၢ်သုက့ၤမုာ်ယဲ သုက့ၤဆါ အါ တဲဝဲခွါတဂၤ နတဲယၤန့ၣ်ဘၣ်လဲၣ် ပက့ၤမုာ်ယၤတဲဝဲ, ဖိၣ်ဃဲကွၢ်မနၢ်န့ၣ်တဲအီၤ သုက့ၤမ့ၢ်မုာ်ဒီး သုဆါမ့ၢ်န့ၢ်ဘၣ်ဖုးဒီး, သုဆါမ့ၢ်န့ၢ်ဘၣ်ဖုးဒီး ဒ်သိးဒီး မ့ၢ်န့ၢ်တမီၢ်န့ၣ်မီၢ်န့ၣ်ဒီး သုအီၣ်တမီၢ်န့ၣ်တမီၢ်န့ၣ်မး, အၢ တလိၣ်ဘၣ်တဲဝဲ, မၤဘၣ်လံ, ဘျီန့ၣ်သး, ဒ်သိးဒီသကိးခံဂၤန့ၣ် အဝဲဝံထီၣ်ဝဲဒၣ်ဖိၣ်ဃဲထီၣ်မံၤညၣ်န့ၣ် က့ၤဝဲဒၣ်န့ၣ်နီၤ, က့ၤလီၤဒုးဖိၣ်ဃဲဒီးအိၣ်လၢခံသး, အဝဲမၤဘၣ်ဝဲဒၣ်အခိၣ်အခီၣ်ကျါန့ၣ်နီၤ, ဒီးညၣ်န့ၣ်ကပာ်ဝဲတကပၤယဲၢ် ဖဲအီၣ်ဒီးဖံဂီၢ်န့ၣ်နီၤ, သး, ကဘ့ၣ်အီၤသၣ်ဃ့ထီၣ်ဝဲဒၣ်နီၤ, သၣ်ဃ့ထီၣ်ဝဲဒၣ်ဘ့ၣ်အခိၣ်, အခိၣ်ဘ့ၣ်နီၤန့ၣ် သၣ်ဃ့ထီၣ်ဝဲကနၤ, သၣ်ဃ့ထီၣ်လီၤဒုး ပှၢ်ဝဲခံဂၤန့ၣ်, က့ၤဆါဝဲဒၣ်ထီၣ်မံၤညၣ်န့ၣ်သဝီပူၤန့ၣ် တဲဝဲ က့ၤဆါဝဲဒၣ်ဒီးတိလဲန့ၣ် ဘုသးသ့ၣ်လဲၤ တၢ်ပှၤတခီတဘျီသ့ၣ် ပှၤကညီနၤ စ့တအိၣ်ကိးဂၤယဲၢ်ဘၣ်တဲဧါ, စ့တအိၣ်ကိးဂၤဘျီဒီး ပှၤလဲၤန့ၣ်ဒီး ဘုသးတနီၤ ပှၢ်, အတိလဲၤလဲၤ အတိဆါဆါနၤ, ပှၢ်တဲဝဲထီၣ်မံၤတဒုန့ၣ် တၢ်န့ၢ်အီၤလၢခံပီၢ်ညီက့နၤ တဲဝဲ, ပှၢ်ခံပီၢ်လီၤဒုး သူၣ်ခုသးခုယဲၢ်, ဝဲဒုးက့ၤဟ့ၣ်လီၤခွါဖိၣ်ဃဲဒုး, ခွါဖိၣ်ဃဲဒုးကဘၣ်ဘဲပှၤဒီးတနီၤ ဘျီန့ၣ်သး ဟးဆါဝဲလၢာ်လီၤဒီးမုၢ်ဝါထီၣ်လီၤဒီး လဲၤကဒါဒီးလၢဖိၣ်ဃဲအိၣ်န့ၣ်နီၤ, ဘၣ်ဒီး က့ၤအိၣ်လၢဒၢးပီၣ်ချုးအံၤလီၤ, ဝဲဒ်သိးဒီးဝဲန့ၢ်ထီၣ်စ့ခံပီၢ်န့ၣ် ခံဂၤန့ၣ်, တဘျီညါခဲန့ၣ် တုၤမ့ၢ်လၢ က့ၤမံလၢဒၢးတနၤမုၢ်ဝါထီၣ်လီၤ မုၢ်ဝါထီၣ်ဂီၤ ဝဲလဲၤဒီးလၢဖိၣ်ဃဲအိၣ်န့ၣ်နီၤ, အဝံအီၤဒီးဘုဘ့ၣ်ဘုသးဒ်သိးလၢပှၤလဲၤန့ၢ်အီၤဒီးထီၣ်ညၣ်တကျါန့ၣ်နီၤ ဒီးဘျီန့ၣ် ပှၢ်အဝဲလဲၤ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 တုၤလီၤဒီး ပှၢ်ခွါဖိၣ်ဃဲလဲၤကီး, ဝ့ၢ်, ဝ့ၢ်ခွါဖိၣ်ဃဲတဲနကဟဲတုၤဂီၤလံ, ကွၢ်ခွါ, ဂီၤဒီးတဲပှၢ်မိၣ်သးဟဲလၢနအိၣ်တကဲလၢဒီး, အၢဒီးဟဲယၤဟဲယၤတဲဝဲ, ဘျီတၢ် ပလဲၤဝံန့ၢ်ဒီးဘုဘ့ၣ်ဘုသးဝဲဒီး အစ့ခံပီၢ်အံၤ တဲဝဲဒၣ်ခွါပှၤဆါနၤန့ၢ်ခံပီၢ်လီၤနၤ, အ့ ကဲလံသုတဲဝဲဒၣ်, အံၤ မ့ၢ်တၢ်ကမၤဒ်အံၤ, တၢ်ကဟံးတပီၢ်ဒီးဟံးနၤ, သုခံဂၤန့ၣ် ဟံးတဂၤ 50 တဘၣ်ဧါ, အါ ဘၣ်လါထး ဘၣ်လါထးတဲဝဲ, ဘၣ်လါထးလံ, ကဲလံ ကဲလံ, ပမ့ၢ်န့ၢ် 50 န့ၣ် ဃးဃ့လံဒီး တဲပအီၣ်ဘၣ်ပယၤတမံၤကၢ်ဒံးဒီး ကဲ တဲဝဲဒၣ်ခွါဧၢ, ခါအံၤန့ၣ် အီၣ်မ့ၤဒီးတၢ်တအိၣ်နီတမံၤဘၣ်, တမ့ၢ်က့ၤန့ၣ် က့ၤကၠီက့ၤ ထီၣ်ခိၣ်သၣ်ဃံလဲၤလၢသးမၤတဘၣ်နီတကၠိၢ် သးသၣ်ဃံအီၣ်ယၤန့ၣ် က့ၤချီဟ့ၣ်ဆိဒီး သးဘျၣ်နာ်က့ဒီး ညၣ်အိၣ်ဖျိဒံးအခိၣ်လဲၤန့ၣ်တဲဝဲ, ဒီးအဘ့ၣ်န့ၣ်က့ၤကၠီအီၤတနီၤ, ပှၤတီန့ၢ်သးတက့ၤက့ၤက့ၤန့ၣ်ကဲလီၤ. ပှၤတဲအီၤမ့ၢ်ကန့ၣ်တကန့ၣ်ယါ, တဘျီန့ၣ် ပှၤခံဂၤန့ၣ် အီၣ်မ့ၤအီထံဒီးဝဲကၠီထီၣ်ဒီးဂၤထီၣ်မ့ၤဘ့ၣ်, ဒီးထီၣ်ခိၣ်လဲၤဒီးအခိၣ်ဘ့ၣ်ခါဘ့ၣ်တက့ၤက့ၤက့ၤ ပာ်တီန့ၢ်ဝဲဒၣ်ဖိၣ်ဃဲတက့ၤက့ၤက့ၤလီၤ ဝဲသူဝဲက့ၤ, ဒီးဝဲဒၣ်န့ၣ် တုၤမ့ၢ်လၢသူဝဲက့ၤလီၤဒုးတၢ်, ဖိၣ်ဃဲအိၣ်တီလၢခံန့ၣ် တဲဝဲတမ့ၢ်ဘၣ်ဖံ, နတဲယပၢ်အကျိတခိၣ်န့ၣ် အိၣ်ဖဲလဲၣ်လိၣ်လဲၣ်နၤ. အဖံတဲယပၢ်န့ၣ်နၤကနၤဒီး တၢ်ယဒွးလၢနနီၢ်ဆံးဒံးန့ၣ်, ဘၣ်ဃးလၢနပၢ်ပံၤဆံတကျါန့ၣ် သးပာ်ဝဲမူးမးနီၢ်နီၢ်လီၤ တဲဝဲဒၣ်. တၢ်လၢနပၢ်န့ၣ် ကျိချံန့ၣ် အိၣ်တအါလၢၤဘၣ် တဲဝဲ တၢ်မ့ၢ်တခးဝဲလၢ အိၣ်တီၢ်က့ၤဝဲဒၣ်ဖဲ 40, 50 လီၤ တဲဝဲ. သနာ်က့ဒီး နပၢ်န့ၣ် အတၢ်ပနီၣ်ဒီး အိၣ်ဃာ်ဒီးတမံၤခံမံၤန့ၣ်ဧါ တဲဝဲဒၣ်. မ့မ့ၢ်လၢနမဲာ်အ့ၣ်သးကဲ ဒီးနကွၢ်နီၣ်နကွၢ်ဂၤဒီးနမၤသ့ အိၣ်ဒီးဖံ, နတဲပျးကွၢ်ယၤဒ်တဲဖံ, ဘၣ်ဃးဒီးလၢယပၢ်တၢ်ဖံးတၢ်မၤ ဘၣ်ဃးလၢယပၢ်တၢ်လဲၤတၢ်က့ၤ, ဘၣ်ဃးဒီးလၢယပၢ်အတၢ်အိၣ်တၢ်ဆိးန့ၣ် နတဲပျးဝဲယၤဒ်. တဘျီညါခဲန့ၣ်တၢ်, အဝဲကးဝဲဒၣ်န့ၣ် အဖံန့ၣ်မ့ၢ်ဟါလီၤနီၤ အဖံန့ၣ်တဲပျးဝဲဒၣ်န့ၣ်, တမ့ၢ်ဘၣ်, တၢ်လံၤဘၣ်ဃးလၢနပၢ်န့ၣ် အယီၢ်ကျိလၢညါခါန့ၣ် တဲဝဲဒၣ် တၢ်လၢပှၤဟးလၢပှၢ်ခိၣ်ပှၢ်ပူၤအံၤ တၢ်ဘၣ်ယိၣ်တၢ်ဘၣ်ဘှီန့ၣ်အါမး တဲဝဲဒၣ်. တၢ်လၢနဟးလၢပှၢ်ခိၣ်ပှၢ်ပူၤ နဟးဃုအီၣ်နဟးဃုအီၣ်န့ၣ်, နနၤအံၤဒီး ယမ့ၢ်ဘၣ်ကွၢ်လၢ နပိာ်ကစၢ်အံၤဒီး ဆူမဲာ်ညါန့ၣ် နကဟးဒ်အါထီၣ်လီၤ. ဖံကဘၣ်သိၣ်လိတဲလိနၤ, နမ့ၢ်တသိၣ်လိတဲလိနၤဘၣ်ဒီး နၤဒီးမ့ၢ်လၢနတကျၢၤခိၣ်နတကျၢၤခီၣ်ဘၣ်. ဒ်သိးအလဲၤပူၤကွံာ်လၢညါန့ၣ် နပၢ်န့ၣ် အလဲၤဃုအီၣ်အလဲၤဃုအီၣ်တၢ်န့ၣ် မ့ၢ်ခးန့ၢ်ထီမံၤမ့ၢ်ဂ့ၤဂ့ၤ တဟိမ့ၢ်ဂ့ၤဂ့ၤ, လိၤလိၤလၢဟးက့ၤဝံၤဝဲဒၣ်န့ၣ် အဝဲန့ၣ် ဝဲဘျၣ်န့ၢ်ဝဲဒၣ်ညၣ်တလိၤ ပာ်ထီၣ်ဝဲဒၣ် မ့မ့ၢ်လၢၢ်ခိၣ်ဒီးလၢၢ်ခိၣ်, မ့မ့ၢ်လၢသ့ၣ်ခိၣ်ဆၢခိၣ်ဒီးသ့ၣ်ခိၣ်ဆၢခိၣ် ထူဖးသဲၣ်ကမီၤဝဲဒၣ်, အံၤ ထံကစၢ်ကီၢ်ကစၢ်ဧၢ, နဟ့ၣ်အီၣ်ယၤ, နဟ့ၣ်အီၣ်ယၤဝံၤလံ, ဒီးယကဟ့ၣ်အီၣ်ကၢ်က့ၤနၤအီၣ်က့ၤနဲလံညါ, ဘၣ်ဃးလၢအိၣ်ပိာ်အိၣ်မိၣ်ကျါဒီး ယကအီၣ်က့ၤ, ဒီးယကဟဲဃုဝဲဒၣ်ဒီးလီၤကပၢၤထံလီၤကနံၣ်ထံ, ယဝဲဒၣ်ဒီးယတထံၣ်တၢ်ယတသ့တၢ်ဘၣ်, ယတကျၢၤယတခီဘၣ်, နနကျၢၤနခီန့ၣ် နသ့ၣ်ညါဒၣ်, နနဲၣ်ပှၤလၢအဂ့ၤ, နပတထံၣ်နၤဘၣ် နထံၣ်ပှၤ, နကဆှၢပှၤကျဲလၢအဂ့ၤ နကကွၢ်ဆၢပှၤလၢအဂ့ၤ, အကန့ၣ်ခီအဖံတဲဝဲ, အၢ နမ့ၢ်တဲဘၣ်ပျးပှၤဒီးပကသ့ၣ်ညါဝဲဒီး, တဲနမ့ၢ်တတဲဘၣ်ပှၤဒီးပကျၢၤခိၣ်ကျၢၤခီၣ်ဝဲလဲၣ်. အဖံန့ၣ်တဲအီၤဘၣ်ဃးဒီးလၢ နပၢ်လၢညါန့ၣ် ကဲဝဲဒၣ်မိၤဆိတဂၤအံၤလီၤ. တၢ်မ့ၢ်သးမိၤဆိနာ်က့ဒီး တမ့ၢ်လၢမိၤဆိဖးဒိၣ်ဖးထီဘၣ်. ဖဲဟးဃုအီၣ်ဟးဃုအီၣ်န့ၣ် တဲဝဲတခီတဘျီန့ၣ် ဝဲဟးဃုအီၣ်တၢ်န့ၣ် ဝဲခးဘၣ်ဒိတၢ်န့ၣ် တဲဝဲဒၣ်, အဘုသးလၢာ်ဘၣ်ဆၣ်န့ၣ် တနါမ့ၢ်က့န့ၣ် ဝဲတဟးက့ၤဘၣ် တဲဝဲဒၣ်. အဝဲမ့ၢ်ထံၣ်ဝဲနီၢ်ဆှၣ်လၢ်န့ၣ် နွံဘ့ၣ်န့ၣ် အဝဲအူလီၤဝဲဒၣ်ထံၣ်ဃီဃီန့ၣ်, နီၢ်ဆှၣ်လၢ်နွံဘ့ၣ်န့ၣ် အဝဲကိးမံၤန့ၢ်နွံသီ တဲဝဲဒၣ်. ထံၣ်ဃီန့ၣ် ဝဲနွံဘ့ၣ်န့ၣ် ဖဲဆၢကတီၢ်တဘ့ၣ်န့ၣ် ဝဲအီၣ်လီၤဝဲဒၣ်တဘ့ၣ်လီၤန့ၣ်, အီၣ်လီၤဒီးထံန့ၣ် အတၢ်ကးန့ၢ်အီၤတနံၤဂီၢ်, ဒီးတနံၤဒီး အီၣ်ဒီးတဘ့ၣ် ကးဒီးတနံၤဂီၢ်, နီၢ်ဆှၣ်လၢ်နွံဘ့ၣ်န့ၣ် တိၢ်ဝဲဒၣ်နွံသီ, တဲမ့ၢ်လၢနွံသီဆူဖၢခိၣ်လီၤဒီး နကိးတန့ၢ်လၢၤဘၣ် တဲနကဘၣ်ဟးက့ၤလီၤ. တမံၤဒီး ဘၣ်ဃးဒီးလၢတၢ်လီၢ်တၢ်ကျဲ နကနၣ်လၢနပှၢ် နလူၤနာ်က့ဒီး နလူၤတချုးလၢၤဘၣ်. တၢ်လီၢ်တၢ်ကျဲလၢနလူၤဒီး နလူၤတချုးလၢၤဘၣ်. နကဘၣ်မၤဝဲဒၣ်ကအံၤ, ဘျီညါခဲန့ၣ် အဖံန့ၣ်ပျးလိအီၤနီၤ, အဖံန့ၣ်တဲပျးအီၤ. ဘျီညါခဲန့ၣ်တၢ် အဖံန့ၣ်တဲအီၤကျးမၤန့ၢ်သ့ၣ်လၣ်တဘ့ၣ်နီၤ. သ့ၣ်လၣ်တဘ့ၣ်န့ၣ် နကွၢ်တၢ်လၢနမဲာ်ညါ နကွၢ်လၢမဲာ်ညါ နဝါန့ၢ်လၢနချၢဃံန့ၣ်, နဝါလၢနချၢဃံလီၤဒီးတၢ် နၤန့ၣ်နသ့ၣ်ညါလံ ဒီးလၢနလူၤတကဲလၢၤဘၣ် တၢ်လီၢ်ဝဲန့ၣ် နလူၤတကဲလၢၤ နလူၤတချုးလၢၤဘၣ်. တၢ်နအူလီၤဝဲဒၣ်သ့ၣ်လၣ်တဘ့ၣ်န့ၣ်နီၤ, အူလီၤသ့ၣ်လၣ်တဘ့ၣ်န့ၣ် သွါ သွါလီၤဒီးနကျးဝဲဒၣ် သ့ၣ်လၣ်တဘ့ၣ်န့ၣ် နကျးကၠီၤလၢ နအိၣ်တပၤအံၤ အခီၣ်ထံးန့ၣ် ပာ်လၢ ဒ်သိး တၢ်လဲၤကျဲတပၤန့ၣ် အကၠီၤနပာ်လၢ နအိၣ်တပၤန့ၣ် အဝဲန့ၣ်ကဘၣ်ဟဲက့ၤကဒါဒၣ်ရဲၣ်နီၤ တဲဝဲဒၣ်. နပၢ်လၢညါန့ၣ် အဝဲသိအီၣ်ဝဲဒၣ်တၢ်အူတၢ်ပီတၢ်တကလုာ်န့ၣ် တဲဝဲဒၣ်. တကးဘၣ်မဲာ်ညါ မ့မ့ၢ်ဒ်သိးလၢ နပၢ်လၢညါခါန့ၣ် တဲဝဲဒၣ် ဘၣ်ဃးလၢဟးပှၢ်ခိၣ်ပှၢ်ဧိၤဒီး တလဲၣ်တဒိၣ်ဒိၣ်ဘၣ်, မ့ၢ်ဘၣ်ဃးဒီးလၢနၤခါန့ၣ် ယံာ်ထီၣ်ယံာ်ထီၣ်ဒီး နနီၢ်မ့ၢ်ဒိၣ်ထီၣ်ဒီး နဟးထီၣ်ပှၢ်သ့ၣ်ကလဲၣ်လၢဘၣ်ဖုး ခါန့ၣ် တၢ်ဘၣ်ယိၣ်တၢ်ဘၣ်ဘှီဒီး အါထီၣ်ရၤမးတဲဖဲ နပၢ်သံဝံၤယါလၢတၢ်နံၣ် 10 ဘျဲၣ်, တၢ်နံၣ် 10 ဘျဲၣ် 20 န့ၣ် ဘၣ်ဃးလၢတၢ်ဒူတၢ်ကိးန့ၣ် အါထီၣ်ဖးဒိၣ်ညါ, မ့မ့ၢ်လၢနပၢ်အိၣ်လၢညါခါန့ၣ် တၢ်လီၢ်ဖဲတၢ်တခွ့ၣ်တၢ်တခီၣ်န့ၣ် နပၢ်ဟးခးတၢဒီး ကျိဒီးဝၣ်ဟးဆဲဒီး ဝၣ်တၢ်ဝၣ်ခီမတၤန့ၣ် လီၤစှၤထီၣ်ဖးဒိၣ်ညါဒ်သိးဒီး အဝဲအိၣ်တဘူၣ်လၢၤဘၣ်. အအံၤန့ၣ်ဖဲနပၢ်တအိၣ်လၢၤဘၣ်အဆၢကတီၢ်န့ၣ် ဘၣ်ဃးလၢဘီၣ်သိၣ်သးသူ ဒုးအလီၢ်ဒုးဖးရၤညါ, ဒီးရၤဒီးဖံတဲဝဲ ရၤဒၣ်ဝဲဖံတဲဝဲ, ဘၣ်တၢ်နီတမံၤဘၣ်. တၢ်မ့ၢ်န့ၢ်ဘၣ်သးပာ်ကျိန့ၣ်ကဲလံဧါ. တဘျီန့ၣ်တၢ် အဖံန့ၣ်လဲၤထုးထီၣ်န့ၢ်ဝဲန့ၣ်, သနာ်က့န့ၣ် အဖံန့ၣ် ဘိၣ်တံၢ်ဝဲကနၤနီၤ, ဘိၣ်တံၢ်ဝဲကနၤ ထွဲဒီးသိဒီးချါကနၤ ခူၣ်လီၤပာ်ဝဲလၢဟီၣ်ခိၣ်လာ်န့ၣ်နီၤ. ဒီးအချံန့ၣ်အိၣ်တီၢ်ဝဲဒၣ်အဖျၢၣ် 50 တဲဝဲဒၣ် အချံလၢဒ်သိးလၢ အချံလၢအဂ့ၤလီၤ ချံန့ၣ် တဲဝဲလၢအလၢက့လီၤနီၤ. ဘၣ်ဃးလၢအဖံတဲအီၤ ကျိတခါအံၤ အချံန့ၣ်လၢက့, အိၣ်တီၢ်က့ၤအဖျၢၣ် 50 လီၤဖံတဲ အိၣ်တီၢ်က့ၤအဖျၢၣ် 50 လီၤ. မ့မ့ၢ်လၢအခၣ်ခိၣ်ခၣ်ဃၢၤဒ်သိးလၢ မ့ၢ်ခးအီၣ်က့လၢ တၢ်လၢ တၢ်ကြီကမီၤဒ်သိးဒီး ဘီၣ်သိၣ်မ့ၢ်ဂ့ၤ သးသူမ့ၢ်ဂ့ၤ ဖဲဘီၣ်သိၣ်မုၢ်ဟါ မုၢ်ဆ့ၣ်မုၢ်ဂီၤ ဒုးနခးဖဲနကစၢ်တ့န့ၢ်န့ၣ်သ့လီၤ. တ့န့ၢ်အီၤလၢပှၢ်န့ၣ် မ့မ့ၢ်နတီၢ်လိာ်သးလၢ နကခးလၢတၢ်ဒူတၢ်ကိးလၢ တၢ်အိၣ်ဒီးအစုၣ်အပျၢ် တၢ်အိၣ်ဒီးအဝံအနါတကျါန့ၣ် နကဘၣ်သိအီၤလၢ အကျိချံလၢက့လၢအံၤလီၤ. န့ၢ်မးလီၤ နကခးကန့ၢ်, မ့မ့ၢ်လၢ တၢ်အိၣ်ဒီးအစုၣ်အပျၢ် အိၣ်ဒီးအစိဒီးကမီၤ အိၣ်ဒီးအဝံအနါဒ်သိးဒီး အဝံဝါနါ ပှၤခးတပိၢ် ခးတထီၣ် ခးတဘၣ်ဘၣ်ဒီး နကဘၣ်သူအီၤဝဲဒၣ်လၢ ကျိချံလၢက့တကလုာ်အံၤ တဲဝဲဒၣ် တၢ်လၢက့တကလုာ်အံၤန့ၣ် နခးမ့ၢ်တန့ၢ်နဘၣ်ဃးန့ၣ် နကဘၣ်အူလီၤဒီးတၢ်အူတၢ်ပီဒံး ပၢ်ဒီးဖံဒီးတၢ်အူတၢ်ပီကျါန့ၣ် မ့ၢ်အကလံၤနၤ တဲဝဲ ဟ့ၣ်ဒီးတဲန့ၢ်ဝဲယၤယမး, ပှၢ်အဖံန့ၣ် ဘၣ်ဒီးတထးမဒါအံၣ်စဖရ့ယဲဘၣ်နီၤ, ဘၣ်ဃးလၢအဖံန့ၣ် ဘၣ်ဃးလၢတၢ်အူတၢ်ပီ မိၤဆိတၢ်အူတကျါန့ၣ် ပှၤဝဲသ့ၣ်ညါတပူၤညါခဲနီၤ, မ့မ့ၢ်တဲလၢတၢ်တဲတဘၣ်ဒီးလၢထီၣ်ညီနီၤ, ဘၣ်ဃးလၢပှၤဟးလၢပှၢ်ဃိပှၢ်ပူၤနီၤ ပှၢ်ဘျီညါခဲန့ၣ် အလံၤန့ၣ် ကးအီၤလီၤဒီး အဝဲတဲပျးဝဲဒၣ်အလံၤန့ၣ်နီၤ, တဲပျး တဲပျး တဲပျးဝဲဘၣ်ဃးလၢ တၢ်အူတၢ်ပီသ့ၣ်တဖၣ်န့ၣ် အဝဲတဲဘၣ်ပျးဝဲအလံၤလၢပျီလီၤနီၤ, ပှၢ်တဲဘၣ်အလံၤလၢပျီ ဘျီဒီးအလံၤဒုးပှၢ်သ့ၣ်ညါခဲဒုး တုၤမ့ၢ်လၢ သ့ထီၣ်တၢ်အူတၢ်ပီတစဲးတမှဲးလံဘျီဒီး အဝဲဂုာ်ကျဲးစၢးကျိာ်ဝဲဒၣ်လီၤနီၤ, တၢ်ဂုာ်တိၢ်ဝဲဒၣ်န့ၣ် ဂုာ်တိၢ်ဝဲဒၣ်လီၤဒီးတၢ် အဖံတဲအီၤ ဘၣ်ဃးလၢကျိချံတကျါအံၤ ဖံတဲ ကျိချံလၢ နပၢ်မၤပာ်သ့ၣ်တဖၣ်အံၤန့ၣ် နမ့ၢ်အဲၣ်ဒိးမၤတခီန့ၣ် နကိးလီၤကွၢ် နတီၢ်တဲဖးကွၢ် နပၢ်န့ၣ်အမၤပိၢ်စၢ်ယၤလဲၣ် နကဘၣ်ထံၣ်အကိးန့ၣ် အိၣ်ဒီးမဒုမဒု ကဆးဝဲဒ်အ့ကွဲးဧါ ကမၤဝဲဒီးတၢ်အူတၢ်ပီ နကိးလီၤပျးတဖျၢၣ်န့ၣ် နသ့ၣ်ညါဘၣ်လီၤ အဖံတဲ ဘျီန့ၣ်အဖံန့ၣ် ဟ့ၣ်ကူၣ်ဟ့ၣ်စၢ်ဝဲဒၣ်န့ၣ်လီၤဒီးတၢ် အဝဲန့ၣ်သူၣ်ခုသးခုဝဲဒၣ်က့ၤ ပှၢ်တဘျီလၢန့ၣ်လီၤဒီးအဖံတန့ၢ်ဝံၤလီၤဒီးတၢ် အဝဲစံးဘျုးစံးဖှိၣ်ဝဲဖံသ့နီၤ, ဘျီန့ၣ်ခါဘၣ်ဒီးလၢဖဲးအီၣ်သံၣ်ဖဲးအီၣ်ဃုာ်လီၤဒီးဝဲဖဲးဝဲဒီးသံၣ်ဖဲးဝဲဒီးဃုာ်န့ၣ်, ဖဲးဝဲသံၣ်ဖဲးဝဲဃုာ်န့ၣ် တနံၤဘၣ်တနံၤ တသီဘၣ်တသီဒီးဖဲးဃုာ်ဝံၤနီၤ, တုၤမ့ၢ်လၢဖဲးဃုာ်ဝံၤလီၤဒီးတၢ် အိၣ်လၢကဘၣ်ဒွဲၣ်ဝဲဒၣ်န့ၣ်နီၤ, ဘၣ်ဒွဲၣ်ကဘၣ်ဂိၢ်က့ၤန့ၣ်နီၤ, လိၣ်ဒီးဝဲဒၣ်တလးတလးဘျဲၣ်လီၤဒီးဝဲဒွဲၣ်ဝဲဒၣ် ဒွဲၣ်ဝဲဘျီဒီးဂိၢ်ဝဲဒၣ်န့ၣ်နီၤ, ဂိၢ်ဂိၢ်ဝဲဝံၤလီၤန့ၣ် ခးဘၣ်ဒီးလၢ တၢ်စူၤဆံၣ်ဘီဒီးပြဲၤ ပြဲၤပြဲၤပူၤဘျီပူၤဘျီဒီးဝဲဖံန့ၣ်လဲၤ သူၣ်လီၤဒီးဝဲဒၣ်မိၢ်ဂ့ၤသကိးခုၣ်ဖိနွဲၣ်ဖိနီၤ, ဘၣ်ဃးလၢတၢ်နဲၣ်မူတၢ်နဲၣ်သးဒီးဖီဃဲဒီးနီၢ်ကဝီၤဒီးကျိဘိဒီးနီၢ်ဖှံဒီး တကျၢၤဒီးနီၤ အိၣ်ကိးမံၤဒဲး ဘၣ်ဃးလၢကျိပူၤန့ၣ်နီၤ. ပှၢ်ဘျီညါခဲန့ၣ် အဖံဟးသူၣ်လီၤဝဲခုၣ်ချံနဲၣ်ချံတဝံၤလံ, အိၣ်လၢကဘၣ်ထိၣ်ဒီးဘုလီၤ. တဲဖံဧၢ, လၢဂီၤခဲတဂီၤကဘၣ်ထိၣ်ဒီးဘုလီၤ. ဒီးဖံတဲဘၣ်ထိၣ်အီၤသ့, မူခိၣ်စူၤဘၣ်ဂီၢ်ထီၣ်လံမး ဖံတဲထံၣ်ညါခဲအံၤ တဘျီညါခဲန့ၣ် မုၢ်ဝါဘျီဒီးထိၣ် ဒီးဝဲဒၣ်န့ၣ် ဒီးဖံလံၤခံဂၤန့ၣ် ထိၣ် ထိၣ် ထိၣ်တနံၤဘၣ်တနံၤ တနံၤဘၣ်တနံၤနီၤ, ပှၤလၢာ်ဝဲဒၣ်သၢဖိနီၤ ထိၣ်ဝဲဒၣ်န့ၣ် ပှၤတနွံညါခဲက့ၤနီၤ, တနွံလီၤထိၣ်ဝဲဝံၤ တုၤမ့ၢ်လၢထိၣ်ဝဲဝံၤလီၤဒီး တၢ်ဖံဧၢ တဲဝဲဒၣ်တထံၣ်ညါခဲဒုး သးကလဲၤကွၢ်ကွၢ်ပနၢ်ဒီးလၢပှၢ်ပူၤလီၤ ပှၢ်ပျၢ်ဘူးထီၣ် ပျၢ်ဘူးဘူးယါအံၤ ပှၢ်ပနၢ်န့ၣ် တဲဝဲဘၣ်နီၤ အဖိအိၣ်ညီတဒုလံက့နီၤ. တဘျီခဲန့ၣ် ဝဲပျၢ်လၢပှၢ်ပူၤန့ၣ်နီၤ လဲၤကွၢ်ဝဲဒၣ်လၢပှၢ်ပူၤန့ၣ်ဘျီဒီး ပှၢ်အဝဲန့ၣ်ဟးဆဲးအီၣ်ဟးခးအီၣ်လီၤ ဘၣ်ဃးလၢကျိဒီး အဝဲတဝံဒံးဘၣ်နီၤ, အဝဲတဝံဒံးဘၣ်န့ၣ် တဲဖဲတၢ်တနံၤန့ၣ်လၢ တၢ်ဝံနါဒ်သိးတဲ တၢ်ဝံတၢ်နါနီၤ, တၢ်ဝံတၢ်နါန့ၣ် တၢ်ဝံတၢ်နါတမ့ၢ်ဘၣ်, တၢ်ဝံတၢ်နါန့ၣ် တၢ်ဝံတၢ်နါနီၤ ဒ်သိးပှၤကညီလီၤတဲဝဲဒၣ် ပှၤကညီဒ်သိးပှၤကညီ လၢညါခါန့ၣ်ဒီး တၢ်ဃ့ၢ်တၢ်ကၢ်န့ၣ် ဒ်သိးဒီးပှၤကညီန့ၣ် အဝဲစံၣ်မုၢ်ဟးဖျိးဒ်သိးဒီး အဝဲလီၤမံလီၤပျီက့ၤန့ၣ်နီၤ, အဝဲလီၤမံအဝဲလီၤပျီက့ၤန့ၣ် အဝဲလီၤမံလီၤပျီန့ၣ် ဝဲဒ်သိးဒီးမိၢ်ကအံသၣ်ဒ်သိးမ့ၣ်အူဖးဆါတအိၣ်လၢၤဘၣ်နီၤ, အဝဲဟးအီၣ်သံသိ ဟးအီၣ်မိၢ်ကျိဒၣ်နီၤ, ဟးအီၣ်သံသိ ဟးအီၣ်မိၢ်ကျိလီၤဒီး ဝဲကဲထီၣ်ဝဲဒၣ်တၢ်ဝံတၢ်နါန့ၣ်နီၤ. ဖဲဒ်သိးန့ၣ် တိခိၣ်န့ၣ် ဘၣ်ဒီးကအိၣ်စှၤကီးလီၤနီၤ, တၢ်ယံာ်ထီၣ်ဘျီဒီး အဝဲအါထီၣ်က့ၤလီၤနီၤ, တဲဝဲဒၣ်တၢ်နါတဒူၣ်န့ၣ်နီၤ, မဲာ်ချံအိၣ်ဝဲဂီၤဃိ လၢတဘၣ်ဒီလၢပှၤကူ တဘၣ်ဒီလၢပှၤကညီဘၣ်နီၤ. ပှၤဝဲလဲၤထံၣ်ဝဲဒၣ်တၢ်တနံၤန့ၣ်နီၤ, ဒ်သိးဒီးဝဲတကၠီဝဲဒၣ်ကျိဘၣ်နီၤ, ဝဲကၠီလၢချံၣ်သးလီၤနီၤ. ပှၤတၢ်ဟဲဝဲတၢ်ထံၣ်ဝဲဒၣ်ပနၢ်န့ၣ်နီၤ, တၢ်ပနၢ်ဒ်သိးပနၢ်ဘှါန့ၣ်နီၤ, မ့မ့ၢ်ဒ်သိးလၢ ဘီသိၣ်တၢ်သူ ဒ်သိးဒီးထီၣ်မံတၢ်ကျါဒီးအဆှါဒီး အဆှါဘျီဒုးတၢ် ဒ်သိးဒီးတၢ်နါန့ၣ် တဒုခံဒုန့ၣ်နီၤ, တၢ်နါဒီမုၢ်ဖးန့ၣ်ခံဒုတဲဝဲဒၣ်, တၢ်နါဒီမုၢ်ဖးခံဒုန့ၣ် ပှၢ်အဝဲထံၣ်ဝဲဒၣ်အပနၢ်န့ၣ် တၢ်ဟဲလူၤဝဲဒၣ်အပနၢ်န့ၣ်နီၤ, အပနၢ်ဃီဒုးက့ၤစံၣ်ဝဲဒၣ်လၢအကစၢ်ဝဲန့ၣ်နီၤ, က့ၤစံၣ်ကြီသးဒီးအကစၢ်န့ၣ်, အပနၢ်ဃီဒုးဒ်သိးဒီးထံၣ်လံဝဲပှၤကညီန့ၣ် အဝဲတဆှါအါဘၣ်နီၤ. ပှၢ်တၢ်နါခံဒုန့ၣ် ဟဲလူၤဝဲဒၣ်န့ၣ် ဟဲလူၤ ဟဲလူၤ ဟဲလူၤတုၤဝဲလၢဖိၣ်ဃဲကွၢ်ပနၢ်ဝဲန့ၣ်နီၤ. ပှၢ်ဟဲလူၤတုၤလၢဖိၣ်ဃဲကွၢ်ပနၢ်ဝဲဒီး ဖိၣ်ဃဲတဲအီၤ ကလဲၣ် မုၢ်ဂၤဖါတံၢ်, နဟဲလူၤလၢယပနၢ်ဃီ, ဒ်သိးဒီးတၢ်နါန့ၣ် တဘၣ်ဒီးတဲတသ့လၢၤဘၣ်နီၤ, အဝဲကဲဝဲဒၣ် ဝဲနးထီၣ်ယံာ်တုၤလၢညါခါန့ၣ် အကဲပှၤကညီ အတဲတၢ်သ့နာ်က့, အိၣ်ဝဲယံာ်ထီၣ်ယံာ်ထီၣ်လၢဝဲကဲဝဲဒၣ်တၢ်ဝံတၢ်နါလီၤဒီး ဝဲတဲတသ့လၢၤဘၣ်နီၤ. ဘျီညါခဲန့ၣ် အတၢ်ကလၢထီၣ်ဝဲဒၣ်ပနၢ်ဖိတဒုကိာ်ဘိန့ၣ်နီၤ, ပလၢထီၣ်ပနၢ်ဖိကိာ်ဘိဒီး တၢ်အ့ၣ်သံဝဲဒၣ်ကိာ်ဘိန့ၣ်နီၤ. အ့ၣ်ဝဲလီၤဒီး ကၠိဝဲဒၣ်သူၣ်န့ၣ် အကြီ ကြီ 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 ကြီလီၤဒီး ပှၢ်တပျီလီၤဒီး ဝဲဟ့ၣ်လီၤဝဲဒၣ်လၢအမိၢ်တဂၤန့ၣ်နီၤ. ဟ့ၣ်လီၤဝဲဒၣ်လီၤဒီး အမိၢ်န့ၣ် ကမၢထီၣ်ဒီး အဝဲမဲာ်လီၤန့ၣ်သူၣ်ဒီးကြီ ကြီ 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 ကြီလီၤဒီး ပှၢ်ပနၢ်ဖိဒီးဂဲၤပျုၢ်လဲၤလိာ်နၤ တဲဝဲ ဂဲၤပျုၢ်နာ်က့ပှၢ် အဝဲဃီဒုး ပှၢ်မ့ၢ် အဝဲကဲဝဲဒၣ်လၢဝံနါညါန့ၣ် ဆူၣ်ထီၣ်လံ တဲဝဲဒၣ် အီၣ်ဝဲတၢ်သံတၢ်သ့ထီၣ်န့ၣ် ဆူၣ်ထီၣ်လံ. ဖုဒီးတဲ မုၢ်ဂၤဖါတံၢ်န့ၣ် တဲနၤအီၣ်ယတၢ်တဂ့ၤန့ၣ် ယပနၢ်ခံဒုလီၤဒီး နအီၣ်ယတၢ်တဒု ပှၢ်ဝဲဝၢ်ဟီတီဝဲဒၣ်နီၣ်လဲၣ်နၤ တီဝဲဒၣ် ပှၢ်တၢ်တသံဘၣ်နၤ, တၢ်တသံဘၣ်န့ၣ် ပှၢ်တဲဝဲဒၣ် ပှၤန့ၣ်ပှၤဂံၢ်ဖးဂ့ၤညါကဲယဲ ဖိၣ်ဃဲကွၢ်ပနၢ်န့ၣ် ပှၢ်တၢ်တအူတၢ်ဖိန့ၣ် ခံဒု ခံဒု ပှၢ်ဝဲထိ အဝဲခးဝဲဒီးခးဝဲတချုးဒီး ပှၢ်ထိးထီၣ်ဃဲအီၤ ထိးထီၣ်ဃဲတချုးအံၤဘၣ်နီၤ. မ့ၢ်ဝဲထိလဲၤလိ ထိ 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 ပှၢ်ကဒ်သိးဒီးတၢ်နါခံဒုန့ၣ် ချ့ယဲနၤဝဲတဲဝဲ ပှၢ်အံၤလီၤဒီးတၢ်တဖိလၢချၢဃံန့ၣ် တၢ်စံၣ်ကၠီဒီး တၢ်ယီၢ်ထံၣ် ဝဲ တၢ်ယီၢ်ဝဲဒၣ်ချၢဃံန့ၣ် ဝဲလီၤကျးမဲာ်ပီၤနီၤ, လီၤကျးမဲာ်လီၤဒီး ဝဲမူဖဲန့ၣ်တယိာ်နီၤ, မူဖဲန့ၣ်တယိာ်လီၤဒီး ပှၢ်ဒ်သိးဒီးပနၢ်မိၢ်ပှၢ်န့ၣ် တဲဝဲဒၣ် မ့မ့ၢ်တၢ်မံၤမံၤ တၢ်အိၣ်ဝဲဒၣ်ဒီးအကစၢ်န့ၣ် ယံာ်လံလၢနီၢ်ဆံးဆံး ကန့ၣ်န့ၣ် ပှၢ်ဝဲကွၢ်ဝဲဒၣ်အကစၢ်န့ၣ် ပှၢ်လီၤလံ, အကစၢ်န့ၣ်လီၤလံလီၤဒီး ပှၢ်ပနၢ်န့ၣ် ဝၢ်ဃီတဖိဘျဲၣ်ညီန့ၣ် ပှၢ်တၢ်ဖျိးညီလၢန့ၣ်တဂၤန့ၣ် ပှၢ်န့ၣ်တဂၤပူၤ ပနၢ်ဂံၢ်ဒီးဆူဝဲဒၣ်ကဲနီၤ. ဘျီန့ၣ် ပှၢ်ပနၢ်ဒုးန့ၣ် အိၣ်ဝဲဖဲအကစၢ် ဖဲအကစၢ်ဂီၤထံးန့ၣ်နီၤ, ပှၢ်တၢ်နါခံဒုလီၤဒီး တမၤဃုာ်လၢၤဘၣ်နီၤ, တၢ်နါခံဒုန့ၣ် ကၠိဝံထီၣ်ပနၢ်ဖိဒုန့ၣ်က့ၤဝဲဒၣ်န့ၣ်နီၤ. တုၤဝဲဒၣ်လၢ တၢ်နာ်ခံဒုန့ၣ် ကွံာ်ထီၣ်ဝဲဒၣ်ပနၢ်ဖိတဒုန့ၣ်က့ၤလီၤဒုး တၢ်တပျၢ်ဖိဘျီန့ၣ်, မ့ၢ်ဘၣ်ဃးလၢဖိၣ်ဃဲပှၢ်ပနၢ်နီၤ နီၢ်သးလံ, နီၢ်သးလီၤဒုးပှၢ်, တၢ်ယဘၣ်မနုၤလီၤ, ဘၣ်မနုၤလီၤ, ယတယာ်တၢ်ခိၣ်တၢ်ခံဘၣ်ဘၣ်လီၤ. ဒီးပနၢ်ဒုးအိၣ်မးဖဲယဂီၤထံး, ပှၢ်ဝဲဟးထီၣ်, ဝဲတယာ်ထံဒၣ်ရဲၣ်နီၤ, အီ တၢ်နါဒုးတၢ်န့ၣ်, တၢ်နါဒုးန့ၣ် အီၣ်ထံသိအီၣ်မိၢ်ကျိမး ယပနၢ်ဒ်ပှၢ်, ယပနၢ်န့ၣ်အိၣ်ခံဒုဒီးလီၤ စှၤမးတဒု ယဟဲတၢ်လီၢ်ဝဲန့ၣ်, အနံၤနံၤကၠီ အနၤနၤကၠီ အလါလါကၠီ အနံၣ်နံၣ်ကၠီလံ တၢ်တထံၣ်တၢ်နၤယၤနီတဘျီဒီး, မ့မ့ၢ်ယဲန့ၣ်ဘီၣ်သိၣ်တၢ်သူဒုးအိၣ်ဒုးအိၣ်အံၤတထံၣ် တမၤတၢ်ကြီယပနၢ်ဒီး ဝဲအံၤဒုး, ထံၣ်ဒီးယပနၢ်ဒုးကဟဲတဖိအီၣ်မးယပနၢ်ဒ် ပှၤကကဲကးဝဲလၢယဖံဒ် တဘျီညါခဲန့ၣ် ပှၤမုၢ်ဃ့ၢ်လီၤတစဲးဖိ, အဝဲမူထီၣ်ပနၢ်က့ၤဝဲန့ၣ်, က့ၤဒီးက့ၤကဲဝဲလၢအဒဲးခီၣ်ထံးန့ၣ်, က့ၤကဲဝဲလၢအဒဲးခီၣ်ထံးဒီး အဖံတဲအီၤကၢ်လီၤ, တၢ်လံၤဒီး နပနၢ်မိၢ်ပှၢ်က့ၤတဒုလၢအဖိမး ပှၤအဖိမးတဲဒ် ဖံတဲဝဲ ပှၤမုၣ်ပှၢ်တဂၤဖုဘၣ်ဃ့ၢ်ယၤအီၣ်ဝဲတၢ်န့ၣ်, ယကွၢ်ဒီးပှၤကညီ ယကးထီၣ်တတဲတၢ်ဘၣ် တဲဝဲဒၣ် မ့ၢ်ပိာ်စၢ်ကလဲၣ် သးတသ့ၣ်ညါဘၣ်. အဖံတဲအီၤ, တၢ်န့ၣ် အကၢ်လီၤအလီၤဂာ်ကၢ်လီၤ နတဲပျးဝဲအဒိဒ်, တမ့ၢ်ဘၣ်ဖံတဲဝဲ တၢ်မ့ၢ်တၢ်နီၢ်ဒိနီၢ်ထီတဲဝဲဒၣ်, ပှၤကညီကနၤကယၤလီၤ တမ့ၢ်တၢ်တလီၤဂာ်ဒီး အကနၤကယၤ, အစုအခီကနၤကယၤလီၤ တဲဝဲ တမ့ၢ်တၢ်လၢ အမဲာ်ချံဒီး အအိၣ်အဂီၤဃူလၢန့ၣ် တဲဝဲဒၣ်. အဝဲအီၣ်ပသ့ၣ်ဝဲသးပနၢ်ဖိဒုန့ၣ် သးလဲၤတဲအီၤဒီး တၢ်တကနၣ်တၢ်ဘၣ် သးဆိကမိၣ်သး သးကတီၢ်န့ၣ်ဒီး သးတီၢ်ကျ့ၤထံၣ်ထံၣ်ဒီး တၢ်ပှဲၤတဂၤ ယီၢ်ပသ့ၣ်သးဒ်သးမူညီဒီး သးမူလီၤဒီး မ့ၢ်သးလဲၤက့ၤလဲၤဖဲလီၤ လဲၤဖဲလဲၣ် သးတယာ်တဘၣ်ဒီး သးဟးဒီးသးနီၢ်သးသးလီၤ သးပနၢ်ဖိဒုလီၤမၢ်ပ့ၤ တဲဝဲ. အဖံတဲအီၤမ့ၢ်ဝဲ တၢ်န့ၣ်လၢညါခါန့ၣ် ဒ်သိးဒီးတကၠိၣ်ဂဲၤတမျၢ်ဂဲၤ ဒ်သိးလၢညါတၢ်ဃ့ၣ်တၢ်ကၢ် တဲဝဲဒၣ် ဘုဃ့ၣ်မ့ၢ်ဃ့ၣ်လၢညါန့ၣ် ပှၤကညီ စံၣ်မုၢ်စံၣ်ပြၢဟးဃုအီၣ်ဟးဃုအီၣ်ဒ်သိးလၢ ပှၤတဲထိၣ်လွံၢ်ပှ့ၤလီၤတကုတရူ ဘုတကုဒီးစ့တကုန့ၣ် တဲဝဲဒၣ်. တၢ်လၢညါခါန့ၣ် စ့န့ၣ်အါလံ လၢဘုအီၤန့ၣ်တအါလၢၤဘၣ်. ပှၤလဲၤဃ့ပှ့ၤအီၣ်လီၤသးဘုန့ၣ် ဘုန့ၣ်တကုဒီးစ့တကု တဲဝဲဒၣ်. အိၣ်မ့ၢ်အီၤဖံတဲဝဲ ဒ်နတၢ်လီၤပျံၤရၤလီၤ. အဖံတဲလီၤပျံၤဝဲ တၢ်န့ၣ်န့ၣ်လၢညါခါလံအဖံတဲအီၤ ဒ်သိးဒီးပှၤကညီန့ၣ် ဘၣ်ဒီးဝဲဟး ဒီးဝဲဟးအီၣ်ဝဲဒၣ် သ့ၣ်သူဝၣ်သၣ်တၢ်ဒူၣ်တၢ်ပျိၢ်န့ၣ် အိၣ်ဒီးကမူအိၣ်မူအိၣ်ဂဲၤတနီၤနီၤဒ် အဖံတဲအီၤဘၣ်ဒီး တၢ်တဒူၣ်န့ၣ်လီၤ ဝဲကဲထီၣ်က့ၤဝဲဒၣ်တၢ်ဝံတၢ်နါတဲ လၢညါခါန့ၣ် တအီၣ်သံသိအီၣ်မိၢ်ကျိတၢ်ဘၣ် တုၤလၢဝဲဟးဟးလီၤဒီး ဒ်သိးအမ့ၣ်အူတအိၣ်ဖးဆါတအိၣ်ဘၣ်ဘျီဒီး ဝဲအီၣ်သံသိဝဲတၢ်ပျိၢ်တၢ်ယၢ် တၢ်ပျိၢ်တၢ်ယၢ်မးတကးဘျီ မ့ၢ်တိၢ်လၢ ထိၣ်ဖိလံၣ်ဖိသ့ၣ်ဝဲ လံၣ်ဖိဃဲဖိ ထိးမံၤထိးပျီသ့ၣ်ဝဲအီၣ်သံသိအီၣ်လံသံသံသံ ဝဲအီၣ်ဝဲယံာ်ထီၣ်ယံာ်ထီၣ်လီၤဒီး ဝဲကဲထီၣ်ဝဲဒၣ်ပှၤဝံပှၤနါတဲဒီး ကဲထီၣ်ဝဲဒၣ်ပှၤဝံပှၤနါန့ၣ် အဖံတဲအီၤ ကမ့ၢ်လံ လၢညါခါန့ၣ် ပှၤတဲဝဲဒၣ်ဘၣ်ဃးဒီးလၢ ပှၤတၢ်ဃ့ၣ်တၢ်ကၤဘုဃ့ၣ်ဘုကၤန့ၣ် ပှၤကညီဟးမုၢ်ဟးဖျိးက့ၤ အိၣ်တီၢ်လၢထံနၢ်ကွၢ်ကၠီလၢပှၢ်ဟီၣ်ပှၢ်ပူၤညီန့ၣ်တနီၤနီၤဒ် နဘၣ်ပျီသးဒိၣ်မး တၢ်တဒူၣ်န့ၣ် လၢအဝဲကကဲထီၣ်က့ၤကြီတၢ်အၢတၢ်သီလၢကဟးအီၣ်တုၢ်ဟးအီၣ်ကလီၤတၢ် ပှၤတဲဝဲဒၣ်ဖံ မ့ၢ်ဘၣ်မၤယါလီၤ. အဖံတဲပှၤတဒူၣ်န့ၣ် မ့မ့ၢ်ယဲလၢ ပှၤတဒူၣ်န့ၣ်ဒုး မ့မ့ၢ်ယဲလၢဝဲဝံဝဲနါနီၢ်ကီၢ်လီၤဒုး အါဘၣ်ဘၣ်ကဂုၤထီၣ်သီထီၣ် အါဘၣ်ဘၣ် အဒူအသဝီအတၢ်လီၢ်တၢ်ကျဲကဘၣ်အိၣ်တလိၣ်လံ မ့ၢ်အိၣ်နာ်က့ကအိၣ်လၢလ့ပူၤဧါ ကဘၣ်အိၣ်တလိၣ် ဖံတဲ မၤဘူးထီၣ်တဂ့ၤ ဖံတဲ လၢမၤဘူးယဲလဲၣ် ဖံတဲဝဲ တမၤဘူးဘၣ်ဒီးဟဲမၤဘူးဝဲဒီး တၢ်ဒုးမ့ၢ်ထံၣ်ဒုးဘၣ်ခးသံကလီၤ ဖံဧၢတဲဝဲ. အၢန့ၣ် ဖံတဲမ့ၢ်ထံၣ်ဒုးဘၣ်ခးသံဝဲဒီး အအံၤနပနီၣ်အိၣ်တၢ်တဒုဒံး ဖံတဲဘၣ်ပျီသးဒံး. အၢဒီးဘၣ်ပျီသးဝဲသ့ ဖံပျီသးဝဲဒုး ဘၣ်ဃးလၢတၢ်နါဝဲဒုးတညီဘၣ်တဲဝဲ. ပှၤဖံတဲဝဲဒၣ်ဒ်သိးဒီးသးကသ့ၣ်ညါအလီၢ်အကျဲန့ၣ် သးကမိၣ်သးလူၤပယၤတထံၣ်အဖံ. အဖံတဲအီၤ တၢ်လံၤဧၢ, တၢ်လံၤဧၢ မၤဃုမၤဂီၢ်တဂ့ၤ, အကျဲအိၣ်န့ၣ် လဲၤထီၣ်လၢအကျဲ, အပိာ်န့ၣ် လဲၤထီၣ်လၢကပိာ်, အလဲၤလၢအကျဲန့ၣ်မ့ၢ် ဖံတဲ နပလဲၤအီၤနာ်က့ဝဲ တပလဲၤနၤနၤ, အရၢၢ်န့ၣ် နတမၤမူနီၢ်ဘၣ်န့ၣ် တညီဘၣ် ဖံတဲ တညီဘၣ်, တညီဘၣ်တဲတဲလီၤ. နတဲအီၤဒီး တကနၣ်ဒၣ်လၢာ်ဒီး တဲနသူၣ်ဂ့ၤနီၢ်ဂ့ၤတဂ့ၤဘၣ်. ဒ်သိးဒီးသးကသ့ၣ်ညါတၢ်လီၢ်တၢ်ကျဲန့ၣ် သးကမၤလၢသးပာ်ကျိဒ်ဧါ တဲဝဲ. အဖံတဲအီၤ တကွၢ်လၢနၤလီၤ, နမ့ၢ်မိၣ်သးလဲၤအီၤဒ်နလဲၤအီၤ. ဘျီန့ၣ်တၢ် အဝဲတမၤလၢၤပနၢ်လၢၤဘၣ် သ့ၣ်ညါဝဲ, တဲဝဲဖံဧၢ သးကစၢလီၤပနၢ်ဖဲဃုာ်ဃၢလီၤ ကွၢ်န့ၢ်သးယ့ၢ်, သးကလူၤပျၢ်သးပနၢ်ဖိတဒုဒ်အမး, သးက့ၤကၠီတုၤဖးယံာ်ယါ. အဖံတဲအီၤ နမ့ၢ်လဲၤဒီးပျီၢ်သူၣ်ပျီၢ်သးအံၤနီၤ, ဒ်သိးနကလုၢ်ကထါလၢဖံတဲန့ၢ်နၤသ့ၣ်တဖၣ်ဒီး နသးပ့ၤနီၣ်တဂ့ၤနီၤ, ဖံတဲဘၣ်ဃးဒီးလၢနပၢ်အကျိချံပှၤသၣ်, တၢ်ရဲၣ်ဒုးဘၣ်ဘၣ်နခးမ့ၢ်တဘၣ်နီၢ်ခၢၣ်ဒၢၣ်ဘၣ်ဒုးတလီၤဘၣ်, ဖံတဲအီၤ နဘၣ်ခးလၢကဲကဲလီၤ. နဘၣ်ခးသးညၣ်ပူၤဒီးခိၣ်သၣ်ဃံလီၤ, ဖံတဲ, မဲာ်ချံခံတိၢ်နဖၢၣ်ဆိးန့ၣ် နကဘၣ်ခးဖဲန့ၣ်လီၤ. ဖံတဲ နမ့ၢ်တဲဒ်န့ၣ် ယနၢ်ပၢၢ်လံ. လီၤလီၤညါခဲန့ၣ်တၢ်, အဝဲထိးထီၣ်ဝဲဒၣ်အပၢ်ကျိန့ၣ် ဝဲထိးဝဲဒၣ်ဒီးသိန့ၣ် ကနၣ်သ့ၣ်ဃၢဝဲစီဆှံဒ်နီၤ, တၢ်မၤဘၣ်ဝဲကကနးနးလီၤဒုး တံၢ်လီၤဝဲဒၣ်ဃဲလၢနီၤ, တံၢ်လီၤဝဲဒၣ်ဃဲ, ဘျီဒုးဝဲယီၤထီၣ်ပၢ်ကျိန့ၣ်ဒ်နီၤ, ဝဲဒံးဝဲဒၣ်လၢ အပနၢ်ဖိသံလီၤန့ၣ်နီၤ. ပှၢ်ဝဲကွၢ်ဝဲဒၣ်တကၠိအိၣ်လီၤကၠိအံၤ ပနၢ်ဖိန့ၣ် ပနၢ်ဖိန့ၣ်ဖးဒိၣ်လံယဲ တဲဝဲဒၣ် မ့မ့ၢ်လၢ ဒ်သိးပနၢ်န့ၣ် ပမိၢ်ပှၢ်န့ၣ် အဖးမ့ၢ်အိၣ်ဒီး ကနဲလၢပနၢ်ဖိတပၢၢ်လံနီၤ. ဘျီညါခဲန့ၣ် ပှၢ်တၢ်နါခံဒုန့ၣ် က့ၤကွံာ်ဝဲဒၣ်ပနၢ်န့ၣ် အလီၢ်ပျုၢ်ဝဲရူလၢနီၤ, အဝဲပီၢ် ပီၢ် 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 ပှၢ်တဘိဘၣ်နီၤ တဲဝဲ, တၢ်ပျၢ်ဝဲဒၣ်န့ၣ် ပှၢ်ကွၢ်ဒၣ်ဘၣ်ဒီးကက့ၤလူၤ လ့ဖးသူဖျါလူၤ ညါတတိၢ်န့ၣ်လီၤနီၤ, ပှၢ်ဝဲပျၢ် ပျၢ် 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 ဒ်ယံာ်ဒ်ဘူးထီၣ် ဒ်ယံာ်ဒ်ဘူးထီၣ်နီၤ, ပှၢ်ဘျီညါခဲန့ၣ် ဝဲလဲၤဘူးထီၣ် ဘူးထီၣ်ဒီးလ့လီၤန့ၣ် ပှၢ်ဝဲကနၣ်ဝဲတၢ်တထိးသီၣ်ရၤလံနီၤ, အမၤရူၤ ရူၤရူၤန့ၣ် တၢ်အံၤလဲၤဘၣ်ဘူၣ်လၢာ်လံနီၤ, အါတဘူၣ်ဘူၣ်ကလဲၤလံယါ, ဝဲလဲၤလံနီၤ လဲၤ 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 ပှၢ်ဖဲလ့တဖျၢၣ်န့ၣ် တဲလ့တဖျၢၣ်န့ၣ် လ့နၤပူၤဒုးပှၢ်ဘၣ်ဒီး မူခိၣ်စူၤနာ်က့ဒုး တကၠီၣ်ဘၣ်နီၤ, ဒ်သိးဖဲလ့အခီၣ်ထံးလၢ်န့ၣ် တဲတၢ်လီၤပျီဝဲပျီတ့ၢ်လၢနီၤ, ဒ်သိးဒီးတၢ်နါတဒူၣ်န့ၣ် အိၣ်ဝဲဒၣ်ဖဲန့ၣ်နီၤ အိၣ်ဒီဒူၣ်ညါ အိၣ်ဒုးလၢ 70 80 ညါ တဲဘၣ်ဒီးတကဂၤဘၣ်. ဘျီညါခဲန့ၣ် ဝဲထီၣ်လၢ ဒ်သိးတၢ်ပျိခိၣ်န့ၣ် ဝဲကွၢ်ကၠိတၢ်လၢလ့ဖျၢၣ်အခီၣ်ထံးန့ၣ်, ကွၢ်ဝဲပၢၢ်တၢ်ဟးဖျါမးပြဲၤပြဲၤပြဲၤနီၤ, ပၢၢ်ကွၢ်ဝဲဒၣ်ပၢၢ်တၢ်နါတဒူၣ်န့ၣ် တၢ်တကျးန့ၣ် အမၤယပနၢ်န့ၣ်ဒုး, ပှၢ်ယကမၤဘၣ်ကလဲၣ်နၤ တဲဝဲဒုး ယမ့ၢ်လဲၤတဂၤဒုး, ယမ့ၢ်လဲၤဘၣ်ဖုးတဂၤဒုး, ပှၢ်ယမၤတနၢၤဘၣ်ဝဲဒုး ယသံတၢ်လီၤ. ပှၢ်ဝဲဆိကမိၣ်တၢ်ဝါ, ဝါယကဘၣ်မၤယၤလဲၣ်နၤ, ပှၢ်ဝဲဒုးကဘၣ်ဟဲဒံး, ယကလဲၤလၢအလီၢ်ဒုး ပှၤယမၤတပ့ၢ်ဘၣ်. ခဲအံၤဒုး, ယညါဘီၣ်ဒံး ယခိၣ်နူာ်ဒီးဘီၣ်ဒံး, ယခိၣ်နူာ်ဘီၣ်ဒံး ယညါဒီးဘီၣ်ဒံး ဒ်သိးဒီးယတၢ်သ့ၣ်ညါ ယနၢ်တၢ်နၢ်ပၢၢ်ဒုးတအါဘၣ်. ကဘၣ်မၤကဒီးလၢခံတရီဒီး, ဘျီညါခဲန့ၣ် ဝဲဟးက့ၤဝဲဒၣ်န့ၣ်နီၤ, ဝဲထံၣ်ဝဲဒၣ်အတၢ်လီၢ်တၢ်ကျဲဝံၤလံ ဒီးဝဲဟးက့ၤဝဲဒၣ်န့ၣ် ဝဲဟးက့ၤ, ဟးက့ၤ, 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 ဟးက့ၤတုၤဝဲဒၣ်လၢဒဲန့ၣ်, ဟးက့ၤတုၤလၢဒဲလီၤဒုးတၢ်, အဖံတဲအီၤမၤသးလီၤတၢ်ဒံး, နလဲၤဃုကွၢ်တၢ်ဝံတၢ်နါအလီၢ်အကျဲနထံၣ်ဧါ, ကစၢ်ကျိၣ်ဧၢ, ဖံတဲဝဲတၢ်လူၤလ့ဖးသူတဖျၢၣ်အခီၣ်ထံးန့ၣ် တဲဝဲဒၣ်, ပၢအိၣ်တကဂၤဘၣ် သးကွၢ်ကၠိလီၤ နဟးယဲၢ်ယီၢ်န့ၣ် သးလဲၤအီၤတလဲၤတဘူၣ်ယဲၢ်ဘၣ် တဲဝဲ. ဖံတဲအီၤ နလဲၤကြီတဂၤဒီး နဟးက့ၤဘၣ်လၢၤဘၣ် ဝဲန့ၣ်, ဝဲနုာ်အအီၣ်နၤတီတီလီၤ နမ့ၢ်လဲၤတၢ်ရဲၣ်န့ၣ် တၢ်အီၣ်တၢ် နဖံ, တၢ်လၢတၢ်နါတဒူၣ်န့ၣ် ဂုၤထီၣ်သီနဘၣ်န့ၣ် နဘၣ်မၤလီၤစှၤဝဲဒ်လဲၣ် ဆူမဲာ်ညါဒုး, ပှၤဒ်သိးဒီးပဟံၣ်ဖိဃီဖိ ဒူဂၤတဝီမ့ၢ်လဲၤဘၣ်တဂၤဂၤဒီး, ကဒူဖိတဝီဖိမ့ၢ်လဲၤဘၣ်တဂၤဂၤ လဲၤဃုအီၣ်ဃုအီၣ်ဒီးမၤပယဲၢ်သုမၤန့ၣ် အဖံတဲမၤတဘၣ်ဘၣ်တၢ်လံၤဧၢ, တၢ်နါဝဲဒုး နကလဲၤမၤတဂၤဒီး နမၤတသ့ဘၣ်, ဒ်သိးဒီးနကိးမ့ၢ်အိၣ်ခံဂၤသၢဂၤမးလီၤ နမၤကန့ၢ်, ခဲအံၤဒီးနညါဘီၣ်ဒံး, နနီၢ်ဒိၣ်နာ်က့ နညါဘီၣ်ဒံး နတၢ်ကူၣ်တၢ်သ့အီၤဒီး စှၤဒံး ဖံတဲအိၣ်ခိးပာ်စၢၤလၢ နနံၣ်မ့ၢ်ပှဲၤလၢ 20 ဒ်သိး လၢ 20 ဘျဲၣ်, မ့မ့ၢ်က့လၢ အဟးဃုအီၣ်ဟးဃုအီၣ်တၢ်န့ၣ် နမ့ၢ်တိၢ်နီၣ်တနခးသံဒီး ကဲသးဒူန့ၣ် အတအါဘၣ်မး, အါကတၢၢ်လီၤဖဲခံဒုသၢဒုန့ၣ်, ဒီးဖံဘၣ်ဒီးဘၣ်မၤယၤန့ၣ်နီၤ တဲဝဲ ဘျီညါခဲန့ၣ် မ့မ့ၢ်လၢချံၣ်လၢပျၢ်ဒီးဝဲပာ်တီလံနီၤ, ဝဲကျဲးစၢးယီၤထီၣ်ဝဲဒၣ်လၢ အပၢ်ကျိတခိၣ်န့ၣ်လံနီၤ, အပၢ်ကျိတခိၣ်န့ၣ် တဲဝဲဒၣ်မ့မ့ၢ်အပျီဒီးဘၣ်တကဲပမ့ၢ်လီၤနီၤ, တကဲန့ၣ် မ့ၢ်အချံဒီး ဒ်သိးအပၢ်ပိာ်ပာ်လၢညါတဒူၣ်န့ၣ်နီၤ, အပၢ်တ့ပာ်လၢညါတဒူၣ်န့ၣ် အချံန့ၣ်တဖျၢၣ်ဖျၢၣ်န့ၣ် အိၣ်တထါတထါညါတဲဝဲဒၣ် မ့မ့ၢ်လၢအမိၢ်လိၣ်ကိၢ်ကျါန့ၣ် မၤထီၣ်လၢဆီဒံၣ်ယဲလီၤ တဲ ဒီပုၢ်ဝဲၢ်ဒီးဆီဒံၣ်ယဲလီၤ. ဒ်သိးလၢအပၢ်ပိာ်ပာ်လၢအထီနၤန့ၣ် အိၣ်ဒၣ်တထါတထါညါတဲဝဲဒၣ်. တဘျီန့ၣ်ပှၤ ဒ်သိးဒီးဖိၣ်ဃဲဆီဒံၣ်န့ၣ်နီၤ, ဖိၣ်ဃဲဆီဒံၣ်ဝဲလၢဆီဒံၣ် ဖိၣ်ဃဲဖးပနၢ်နီၤ, ဖိၣ်ဃဲဖးကွၢ်ပနၢ်န့ၣ်, ဖိၣ်ဃဲကွၢ်ပနၢ်န့ၣ်တၢ် တဘျီညါခဲန့ၣ် ဖံတဲအီၤ အိၣ်က့ၤဒီးမနုၤတဒုလီၤ, အဖိဒုး တၢ်အီၣ်လၢလၢာ်လံ, ကွၢ်က့ၤမ့ၢ်ဃ့, ဖံတဲ. ပှၤဝဲကွၢ်က့ၤပနၢ်ဒုး ပှၤတတ့ကမး, သ့ၣ်ညါဒီးပနၢ်ဒုးပျးဝဲခံဘုးဘုး, ပှၤဝဲလဲၤနာ်က့လၢပှၢ်ခိၣ်ပှၢ်ပူၤန့ၣ် ပနၢ်ဒီးဝဲပျးဝဲခံဘုးဘုး, နာ်က့ဘီၣ်သိၣ်တၢ်သူန့ၣ် တဲဝဲဒၣ်တမၤဃုအကျီၢ်အပနၢ်ယံၤဘၣ်နီၤ, တမၤဝဲဒၣ်အပနၢ်ယံၤဘၣ်နီၤ, ပနၢ်လဲၤအီၣ်ဆၣ်လၢအကျါန့ၣ်က့ တမၤဃုဝဲနီတကၠိၢ်ဘၣ်နီၤ. ပှၤတဲဝဲဒၣ်လဲၤဒီးအါနံၤ အါနံၤန့ၣ် ဒ်သိးဒီး ပှၤဘီၣ်သိၣ်အတၢ်သူအထီမံၤ ဟးက့ၤကံၣ်နၤလၢအအိၣ်န့ၣ်နီၤ, ဟးက့ၤကံၣ် ဟးက့ၤကံၣ်ဒ်သိးဒီး အဝဲန့ၣ် တယာ်တၢ်ခိၣ်တၢ်ခံဒံးဘၣ်ဒီး ထီမံၤတဘီၣ်သိၣ်ကျါဟးက့ၤကံၣ်ရၤလံနၤ. ဝဲသးဝဲလၢတၢ်ကယီဘၣ်ဃီဒီးတၢ် ဝဲမူၤဝဲပနၢ်လၢသ့ၣ်ဖးဒိၣ်ချၢန့ၣ်နီၤ, ဟးမူၤဝဲလၢသ့ၣ်ဖးဒိၣ်ချၢလီၤဒီး ပှၤဘီၣ်သိၣ်အတၢ်သူဟးက့ၤကံၣ်ဝဲန့ၣ်, ဟးက့ၤကံၣ်ဝဲခိးကွၢ် ကွၢ်ကွၢ်ကွၢ် ပှၤတၢ်နါပှီၤမဲာ်ကျါန့ၣ် ဘၣ်ဝဲဒီးတၢ်ခံဒုလၢဝဲတၢ်အီၣ်ပနၢ်ဖိန့ၣ်လီၤနီၤ. ဝဲအလိၤဝဲဒၣ်ထီမံၤ လိၤထီမံၤ လိၤဘီၣ်သိၣ် လိၤဘၣ်လိၤဝဲတချုးထီၣ်နီၤ. အိၣ်ဝဲကွၢ်ဝဲဒၣ်တၢ်ခံဒုလီၤမး အီၣ်ယပနၢ်န့ၣ် လီၤန့ၣ်တၢ်လူၤ လူၤဝ့ၢ်ဝီၤဝဲဒၣ်ထီမံၤန့ၣ်နီၤ, ဝဲလူၤ နၢ်လူၤယၤလူၤ နၢ်လူၤယၤလူၤနီၤ ပှၤဝဲကွၢ် ကွၢ်ကွၢ်ကွၢ် ပှၤဝဲထၢမံထၢမးလၢဒီးဝဲကွၢ်ဝဲဒၣ်အၢဒီး ဘီၣ်သိၣ်ဟ့ ထီမံၤန့ၣ် နကလူၤဖီၣ်လၢစုယၤန့ၣ်ဒုး ပဝဲဒုးပဖီၣ်ဘိၣ်ဒီးဆူၣ်မးယဲလီၤ တဲဝဲ တၢ်လၢတၢ်နါတကလုာ်န့ၣ်နီၤ. တဘျီန့ၣ် အဝဲလူၤ လူၤဝဲဒီးတၢ်နာ်က့ဒုးန့ၣ် လူၤဝဲလူၤ လူၤဝဲတချုးအလီၤလၢဝဲစံၣ်ဝ့ၤဝီၤ သ့ၣ်ဒၣ်ထီမံၤသ့ၣ် စံၣ်ဝ့ၤဝီၤ တၢ်ဟးကစံၣ်ဘၣ်ဒီးသ့ၣ်ညါလၢပှၤအိၣ်ယၤန့ၣ် ပှၤဟးကစံၣ်ထိၣ် ဟးကစံၣ်ကးသးဒီးပှၤကူပှၤကညီယဲနီၤ. ဖိၣ်ဃဲကွၢ်ပနၢ်ဒီးအိၣ်န့ၣ်ဒီး ထီမံၤန့ၣ် ဟးကစံၣ်ဝဲတဒုဘၣ်တဒု တဒုဘၣ်တဒု ဟးစံၣ်ဝ့ၤဝီၤဘူးဒီးဘူးဒီးဝဲဒၣ်အိၣ်န့ၣ်နီၤ. တၢ်နာ်က့ဒုးဝဲထံၣ်ဝဲလၢပှၤပနၢ်န့ၣ်နီၤ, ဝဲထံၣ်ပှၤပနၢ်လီၤဒီး ဝဲပျၢ်က့ၤဝဲဒၣ် ဝဲပျၢ်က့ၤဝဲဒၣ်ပှၤ ပျၢ်က့ၤဝဲထီမံၤ ဘီၣ်သိၣ်ကျါလံနီၤ. ပှၤ တဲဝဲပှၤက့ၤကိးန့ၢ်လီၤသးခံဒုန့ၣ် ဝဲက့ၤခွဲးတ့ၢ်အသး ဝဲဟဲလီၤလၢပှၤပနၢ်အိၣ်လံနီၤ. ဝဲဟဲလၢပှၤပနၢ်အိၣ်ဒီးဘျီဒီးပှၤ ဝဲကဖီၣ်ထီၣ်ပှၤပနၢ်ဒီး ဖိၣ်ဃဲကွၢ်ပနၢ်အိၣ်ဒီးတဲအီၤ ဘၣ်ဃးလၢယပနၢ်ဒီး နအီၣ်ယတၢ်ဒီးလၢတဒုလံ, ယတဟ့ၣ်အီၣ်နၤလၢၤဘၣ်, မ့ၢ်တၢ်ဒုး ယတၢ်မိၢ်ပှၢ်တအိၣ်တၢ်တဒုလီၤဒီး အီၣ်လၢယတၢ်တဂ့ၤ တဟ့ၣ်အီၣ်နၤဘၣ်. ပှၢ်ဘျီညါ တၢ်လံာ်တၢ်မဲာ်နၤ တၢ်လံာ်တၢ်မဲာ် တၢ်ကဟဲကွၢ်လီၤအိၣ်န့ၣ်နီၤ. ပှၢ်ဝဲဒုးတၢ်ဃုထၢဒိၣ်ဘၣ် ဘျီညါခွဲးန့ၣ် ပှၤဟဲထီၣ်သ့ၣ်နၤ ဟဲနီတစဲးတဂ့ၤ နဟဲဒ်ယခးနၤတတီလီၤ. ဟဲနီတစဲးတဂ့ၤ ဟဲဒ်ယခးနၤတတီလီၤ. ဘျီညါခဲအံၤ တၢ်ဒ်သိးဒီး တၢ်နာ်က့ဒုးန့ၣ် တကလၢလီၤသးဒီးပှၤကညီဒီး တၢ်ကတဲနာ်က့ဟဲတဂ့ၤဒီးဟဲလီၤ. ဘျီန့ၣ်ဟဲကိးဘူးထီၣ် ဘူးထီၣ် ဘူးထီၣ် ပှၢ်ဖိၣ်ဃဲကွၢ်ပနၢ်န့ၣ် လါနၤဘဲဘျီန့ၣ် ဘၣ်အံၤ ရၤအံၤတဒုဘၣ်ဧၢ. အဝဲတဒုန့ၣ် ဟဲသးဖိဒီးဝဲနီၤ ပှၢ်ဝဲ တ့လီၤကျိတချုးဒီး တ့လီၤကျိတချုးအဘျီဒီး တ့လီၤကျိချုးအဘျီဒီး ဝဲပလဲၤဝဲဒၣ်နီၤ ပလဲၤလီၤနီၤ ပလဲၤ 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 တ့လီၤကျိချုးပထံၣ် ပထံၣ်နီၤ တ့လီၤဆိဘျဲ တ့လီၤဆိဘျဲလီၤဒီး ပှၢ်တပျုၢ် တပျုၢ် တပျုၢ် တပျုၢ်လီၤဒီး တ့လီၤဒီးဝဲဒၣ်ချံ တ့လီၤချံချုးလီၤဒီး ဘျီညါခဲန့ၣ် ဝဲခးဒီးဝဲဒၣ်ထံၣ်နီၤနီၤ ခးလီၤတၢ်အံၤ တထံၣ်လီၤဒီး ပှၢ်တၢ်ဘၣ်ခီၣ်တပၤဒီး ခီၣ်ကါပြၢနီၤ ခီၣ်ကါပြၢလီၤဒီး ရဂ့ၤဘြီၤနီၤ ရဂ့ၤဘြီၤလီၤဒီး နမၢန့ၣ် မ့မ့ၢ်လၢအခးဝဲလၢအပှဲၤတဒုန့ၣ် တဲဝဲဒၣ်ဘၣ်နာ်က့ဘၣ်နၤ တသ့ဘၣ် ဘၣ်န့ၣ် တဘၣ်သးတဘၣ်ခိၣ်သၣ်ခံဘၣ်နီၤ ဝဲခးလၢကရီပီပာ်အံၤနီၤ. ဘျီညါခဲန့ၣ် ပှၢ် ဒ်သိးဒီးဘၣ်ခီၣ်ကါတဒု ဝဲတဒုန့ၣ် ဘၣ်ဒိလီၤဃိအီၤတမ့ၢ်ဘၣ်, ဝဲက့ၤက့ၤကွံာ်လီၤသးခံဒုန့ၣ်နီၤ, က့ၤကွံာ်လီၤသး က့ၤကွံာ်လီၤသးလီၤဒုး, ဒ်သိးဒီးဖိၣ်ဃဲကွၢ်ပနၢ်အီၤဒုး, ပှၢ်ကရီဟးက့ၤ လဲၤဖီၣ်ဒီးပနၢ်လီၤ ဟးက့ၤဂုၤသးလၢသ့ၣ်ဖးဒိၣ်ခီၣ်ထံးလံနီၤ, ဂုၤသးသ့ၣ်ဖးဒိၣ်ခီၣ်ထံးလီၤဒုး, ဖိၣ်ဃဲဒၢလီၤပာ်သ့ၣ်နၤကးကးလံ ဘျီညါကဲဒုး နဟဲဒီးသ့ၣ်, ကပၢနၤလၢခံဒုးဒီးပြူၤလဲၣ် ဘျီညါခဲန့ၣ် ဖိၣ်ဃဲကွၢ်ပနၢ်န့ၣ် အိၣ်ခိး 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 ကွၢ် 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 တၢ်တဟဲလၢၤဘၣ်နီၤ, ဝဲဝါကစၢ်လီၤက့ၤ တၢ်တဟဲလၢၤဘၣ်နီၤ, တၢ်တဟဲလီၤဒုး ပှၢ်တၢ်က့ၤလီၤမၢ်ပ့ၤနီၤ, က့ၤလီၤမၢ်ပ့ၤလီၤဒုး, ပမ့ၢ်ဘၣ်တဲယၤလဲၣ်နီၤ ဝဲနဟးက့ၤမူဂၤပနၢ်လံနီၤ ဟးက့ၤမူဂၤပနၢ်လီၤဒုးတၢ်, ဟးက့ၤတဲဝဲဒၣ်ဖံ ပှၢ်တၢ်ခံဒုန့ၣ်ဟဲဒီးလံ, ဖံတဲဝဲ, တၢ်ခးဒုးတသံဘၣ်နီၤ, ဖံတဲဝဲ သံတသံဘၣ်, ဝဲတဒုန့ၣ်ခီၣ်ကါ ဝဲတဒုန့ၣ် သးခးဒုးဟုပှၤပီၣ်လူၢ်န့ၣ် သးဆိကမိၣ်ဒီးသးညၣ်ပူၤန့ၣ် ဘၣ်ဒီးတဘၣ်သးညၣ်ဘၣ် ဖံတဲဝဲ, ဖံတဲနခးကလီကလးတသံဘၣ် ယတဲနၤ ဘၣ်ခးခိၣ်သၣ်ဃံ, တၢ်လၢတၢ်ဝံတၢ်နါန့ၣ် ဘၣ်ခးခိၣ်သၣ်ဃံ, တနၢ်မ့ၢ်က့န့ၣ် နခးမ့ၢ်တသံဘၣ်န့ၣ် နကဘၣ်ထုကဖၣ်သဲၣ်ကမီၤန့ၣ်ကျိနီၤ, ချံကျိသၣ်န့ၣ် ကျိမ့ၢ်ပှၢ်ယဲၢ်သု, နကဲပိာ်ခွါန့ၣ် တၢ်ကူၣ်တၢ်တ့တအိၣ်ဧါ ပှၢ်ဒီးဖံတၢ်ချုးခံနီၤသးအံၤန့ၣ် တသ့တနီၣ်လၢတၢ်ကူၣ်တၢ်တ့လၢၤဒီးဖံ, ဖံတဲနညါဘီၣ်ဒီးဖံတဲ နမ့ၢ်ပှဲၤလၢနံၣ် 20 20 လၢဘျဲၣ်လီၤဒီး, နတၢ်ကူၣ်တၢ်တ့ နတၢ်ကူၣ်တၢ်ကးဒီး အါထီၣ်လံဘျီညါကဲဒီး နကချုးခံဒီး ချုးခံနီၤသး ပှၢ်မ့မ့ၢ်လၢအဝဲန့ၣ် လဲၤကွၢ်ပနၢ်တက့ၢ် မ့မ့ၢ်လၢ ထီးမံၤသ့ၣ်တနံၤတဒု, ခံနံၤတဒု, မ့မ့ၢ်လၢ ထိၣ်က့ၤဆီမံၤဒု, ပှၢ်န့ၣ်အီၣ်ကိးမုၢ်နံၤလဲၣ်နီၤ, ဒ်သိးဒီးအဝဲဟးဆဲးအီၣ်ဝဲဒၣ်ပျံၤ, ဆဲးအီၣ်ဝဲကွးကီၢ်, ဆဲးအီၣ်ဝဲမဲာ်ကဲၤလၢနီၤ န့ၣ်ကိးမုၢ်နံၤ, တမ့မ့ၢ်အတကိးန့ၣ် ဟဲပိာ်ကၠိအီၤလၢအဒဲန့ၣ် ကိးမုၢ်နံၤလီၤနီၤ, ပှၤဟဲ ပှၤသ့ၣ်ညါလၢ ဖိၣ်ဃဲကွၢ်ပနၢ်န့ၣ် ဝဲန့ၢ်အီၣ်ဝဲဒၣ်တၢ်ဖံးတၢ်ညၣ်ယါန့ၣ်ဘျီဒုး ဒ်သိးဝဲဒီးဖီၣ်သဲးယလီၤတၢ်န့ၣ်ဘၣ်ဒီး, ပှၤသ့ၣ်ညါလီၤဒုး ပှၤဟဲပှ့ၤအီၣ်ဝဲတၢ်န့ၣ်နီၤ, ပှၤဟဲပှ့ၤအီၣ်တၢ် ပှၤမ့ၢ်ဟဲပှ့ၤအီၣ်လၢအိၣ်ဘျီဒီး ဝဲဟ့ၣ်လီၤပှၤအါယဲၢ်မး မ့ၢ်ပှ့ၤဒီးတဘၣ်တကဲး, မ့မ့ၢ်လၢမ့ၢ်လဲၤဆါညိဒီး န့ၢ်ဝဲအပှ့ၤဒီးအါတကဲး, န့ၢ်ဝဲဒီးအညၣ်တၢ်ညၣ်သ့ၣ်အါတကဲးက့နီၤ, အပှ့ၤအီၤဒီးဒိတကဲး, မ့ၢ်လၢပှၤဟဲပှ့ၤဟီဒီး ပှၤဝဲဟ့ၣ်လီၤပှၤအါ ဟ့ၣ်ပိာ်ပှၤနီၢ်ဆါလံနီၤ, ဒ်သိးနလဲၤပှ့ၤတၢ်ကဒံကဒါဒီး ဝဲဟ့ၣ်ပိာ်နၤန့ၣ်နီၤ, ဟ့ၣ်ဖံးစ့န့ၣ် ဟ့ၣ်ဝဲဒၣ် commission နီၤ, ပှၤဟဲပှ့ၤလၢဒဲလီၤ ဝဲဟ့ၣ်ဝဲ commission မးမး, ပှၢ်ဘျီညါခဲန့ၣ် ဖိၣ်ဃဲန့ၣ် ပှၢ် ယံာ်ထီၣ်ယံာ်ထီၣ်ဒ်သိးလၢ အတကိးလၢအဟဲလၢညါခံဂၤန့ၣ်နီၤ, အတကိးခံဂၤန့ၣ်မး မံၤယၤန့ၣ် သးပ့ၤနီၣ်က့ၤ ပှၢ်တကိးခံဂၤန့ၣ် ပှၢ်တၢ်ဟဲလီၤအိၣ်ဘျီဒုး ပှၢ်တဲဝဲမ့ၢ်ဘၣ်ခွါဖိၣ်ဃဲ, ပှၢ်မိၢ်သးဟဲပာ်တံၤ ပဟဲပာ်တကိးမးဒီး နၤယလဲၣ် နဃုအီၣ်တၢ်မုာ် နဃုအီၣ်တၢ်ဘၣ်ယၤအံၤ, ဒီးမိၢ်သးဟဲဒီးဟဲယၤ တဲခွါတၢ်ဂ့ၢ်ကီပအိၣ်ဝဲလဲၣ် ပဝဲဒၣ်ဒုး, မ့ၢ်မိၢ်သးဟဲပာ်တံၤပာ်တကိးဒုး ပာ်သ့မး တဲဝဲ တဲတၢ်မိၢ်သးသးဝဲဒုး တၢ်ဟးလၢကစၢၢ်ကျါကလိကျါဒုးမုာ် တဲဝဲ, တၢ်မ့ၢ်သးတခီတဘျီဒုးတအီၣ်ဘၣ်ယံၤဘၣ်, တခီတဘျီတအီၣ်ဘၣ်ယံၤ, တၢ်လၢတၢ်ဃုအီၣ်ဃုအီညီဒုး နဘၣ်တူၢ်နးတူၢ်ကျံၤ နဘၣ်တူၢ်ဆါနသးလီၤ တဲဝဲ. တကိးခံဂၤန့ၣ် တဲဘၣ်ကိၢ်ဘၣ်န့ၣ်, ပတူၢ်ဆါဒုး ဘၣ်တူၢ်ဆါလီၤဝဲဒီး တၢ်ဃုအီၣ်ဒီး နကလဲၤတူၢ်ဒီး နကန့ၢ်ထီၣ်ဟးက့ၤကၠီဒီးမ့ၢ်ဝဲလၢ ပသ့ၣ်ညါလံအခွါတဲဝဲ. ပှၢ်ဒ်သိးဒီးခွါခံဂၤန့ၣ် တဲဝဲဒၣ်, ဝဲလဲၤဟးလၢ ဖိၣ်ဃဲကွၢ်ပနၢ်အိၣ်ဘျီဒုး ပှၢ်ဝဲကဲဝဲဒၣ်လံနီၤ, ပှၢ်တဲခွါခဲအိၣ်ကနၤယဲ ဘၣ်ဒီးအိၣ်ဒီးနၤဒီးကမၢ, ဟးဃုအီၣ်တၢ်ဒီးသးကက့ၤတဘျီဘျီ သးကဟဲအိၣ်ဒီးနၤတဘျီဘျီယဲ, သးကဟဲပာ်တကိးနၤယဲ ဟဲကွၢ်စၢၤနပနၢ်တဒု ဘၣ်နီတမံၤဘၣ် တဲနအိၣ်ဒီးဟဲအိၣ်ဒီးယၤမ့ၢ်မုာ်ဒီး ဟဲယၤတဲဝဲ. တၢ်မ့ၢ်သးဒုးနဟဲအိၣ်ဒီးယၤဒုးနဘၣ်ဖံးအီၣ်မၤအီၣ်ဒ်သိးဒီးသးဖံးအီၣ်သးမၤအီၣ်အံၤလီၤ တဲဝဲဒၣ်. ဒီးသးဖံးတဂၤ, သးဖံးအီၤဒီးသးပှၢ်ထီၣ်လံ လၢကတ့အီၣ်ဖီအံၤပတၢ်အီၤဒီးတကဲလၢၤက့ဘၣ်. သနာ်က့လၢပကစၢ်ကိးတဲလီၤ ပကစၢ်ဘၣ်က့ၤတၢ်ဖီအီၣ် အဘၣ်နီတမံၤဝဲလဲၣ်န့ၣ် အဒိၣ်ခွါန့ၣ် တဲဝဲဒၣ် တၢ်ဖံးတဂၤဒီး ပဝဲပသၢဂၤညါဒုး ပကွၢ်လုၢ်အီၣ်ကဲဝဲသၢ ပဆိကမိၣ်မ့ၢ်ကၢ်န့ၣ် တဲဝဲဒၣ် ပတူၢ်ထီၣ်ဘီၣ်ဒီဒီး မ့မ့ၢ်ခါအံၤ မ့မ့ၢ်တၢ်မံၤမံၤဒုး ဖဲပတလိမိၢ်ပိာ်ဒီး ပကွၢ်မ့မ့ၢ်ထွံၣ် မ့မ့ၢ်ဆီ မ့မ့ၢ်ထီဒုး တလိပိာ်ဖဲကွၢ် ဟးတရ့မူရ့တကိး ရ့ပိာ်မုၣ်ရ့ပိာ်မၢၤမုၢ်ပိာ်ဒီး မ့မ့ၢ်ပျီပနၢ်ဒီး ဘၣ်ကၠီဆူၣ်ပိာ်ဒီး အတၢ်န့ၣ်လၢဘၣ်ကၠီတီၤမ့ၢ်ဝဲလဲၣ်လီၤ တဲဝဲ. ဒီးပတၢ်တဲအါထံၣ်ဒီး အိၣ်ဒီးအဝဲတလၢသးက့မး တဲဝဲတၢ်တဲအါထံၣ်ဒီး အိၣ်ဒီးကမူၤကမၣ်, ကျီအါထံၣ်ဒီး အိၣ်ဒီးအထိးယဲတဲဝဲ, တၢ်တဲဒီးဘၣ်တဲဒီးအခိၣ်တလီၤယဲ, အိၣ်ဒီး အိၣ်ဒီး အိၣ်ဒီး, ဘၣ်တဲလၢၤဘၣ် ဘၣ်တဲလၢၤဘၣ်တဲဝဲ အံၤန့ၣ် တဲဝဲဒၣ်, ဘၣ်ဃးလၢနတဲနကဟဲအိၣ်နညါအံၤန့ၣ်, တနၢ်မ့ၢ်က့ၤဒီး, သုလိၤလိၤသုကဟဲအိၣ်န့ၣ် တဲဝဲဒၣ်, သုက့ၤတ့ထီၣ်န့ၢ်သုကျိသုဝၣ်ကနး တဲဝဲဒၣ်, က့ၤတ့န့ၢ်ကျိနဝၣ်, ကျိန့ၣ်, မၢဂၤတ့နၤလၢဃ့ဂ့ၤလၢဃ့ဃ့လီၤ တဲဝဲဒၣ်, တနၢ်မ့ၢ်က့ၤဒီး, သးဝဲဒီး ဆူမဲာ်ညါန့ၣ် သးကမၤလၢတၢ်လၢအဒိၣ်အထီယဲလီၤ. ဘၣ်ဘၣ်သ့ၣ် ကျီပနၢ်သ့ၣ် တၢ်တလီၤကီလၢၤဘၣ် သးဆါက့ၤခဲလၢာ်ပျီယဲလီၤ. မ့ၢ်တဆါနာ်က့ သးကပာ်တီန့ၢ်သးဖံဂၤညါ, သးဖံဂၤဒီး သးမ့ၢ်ပာ်တီနာ်က့ဒီး ကွၢ်သ့ၣ်သးပနၢ်တကဲလၢၤဘၣ် တဲဝဲဒၣ်ဆူမဲာ်ညါခဲ, တၢ်သးဖံဒီးတယံာ်ဘၣ် အနံၣ်ဘၣ်ဒီးကပျးဒီးမိၢ်တဲလီၤဒီးတဲဝဲ, ဒီးအဝဲနံၤထီၣ်, တဘျီညါခဲ အဝဲနံၤထီၣ်သ့ၣ်အမဲာ်သ့ၣ် ဘၣ်ဒီးဖျါက့ၤကဘ့ၣ်လီၤဒီး အဖံတဲအီၤ နမ့ၢ်တဲန့ၣ် ဘၣ်လၢယခံတီၤမးမးလီၤ. တၢ်လံၤဖိတဂၤအံၤ, ဒီး sorry လီၤဖံတဲဝဲ, ယတဲန့ၣ် နာ်က့ဒီးဆူၣ်တကဲးမး တဲ နလိၣ်တခီဒီး အိၣ်ကၢအိၣ်ခိးတပၤယဲ, မ့ၢ်အိၣ်ကၢအိၣ်ခိးတပၤဒီး နကကွၢ်သိၣ်ကွၢ်သီပှၤဒီး အတုၤအဘျီဒီး ပဝဲဒီးအိၣ်ဒီးပကမူၤပကမၣ်ယဲ, မ့ၢ်မူၤမ့ၢ်မၣ်ဒီး နကကွၢ်သိၣ်ကွၢ်တဲပှၤ, တၢ်လၢပှၤသးစၢ်ဖိညိ အိၣ်ဒီးကမူၤကမၣ်န့ၣ် အါမး အဘၣ်န့ၣ်စှၤလီၤ အကမၣ်န့ၣ်အါလီၤ. တဘၣ်တၢ်နီတမံၤဘၣ် ဖံတဲအီၤ သုမ့ၢ်အိၣ်ဂ့ၤန့ၣ်ဂ့ၤလီၤ သုမ့ၢ်အိၣ်ဝါန့ၣ်ဝါလီၤ. သုမ့ၢ်ကနၣ်တၢ်သိၣ်တၢ်သီန့ၣ် သုတဘၣ်ကမူၤဘၣ်ကမၣ်နီတခီနီတခီဘၣ် ဖံတဲအီၤ. ပှၤဒ်သိးဒီးဖိၣ်ဃဲကွၢ်ပနၢ်နီၤ ဖိၣ်ဃဲကွၢ်ပနၢ်န့ၣ် တဲဝဲဒၣ် အသကိးခံဂၤန့ၣ် က့ၤတ့ဝဲဒၣ်ကျိ က့ၤတ့ဝဲဒၣ်ဝၣ်န့ၣ် ဝဲဒၣ်ထိညၣ်ဆီညၣ်အီၣ်ဝဲဒၣ် ဝံၤဘျီဒီး ပှၤဝဲတဲဒၣ်သဝီသးပှၢ်ဧၢ, ဖဲညါခဲဒုး သးကဘၣ်က့ၤယလီၤဒီး အသဝီသးပှၢ်တဲအီၤ ခံဒ့တဂ့ၤ ကဘၣ်အိၣ်ဖဲတသီခံသီ ခဲကီးဒီးတၢ်နၢ်ဝဲဒုးမ့ၢ်ဟဲဘၣ်ဖုးခါခါအံၤ ဖဲနက့ၤလီၢ်ခံဒုး ပဝဲဒုးပမၤတန့ၢ်ဘၣ် ဒ်သိးနတဲပျးဒုး ဒ်သိးဒီး မိၤဆိဖးယီၢ်ပှၢ်ဒုးတဲအီၤဘၣ်တန့ၢ်ဘၣ် သဝီသးပှၢ် တၢ်လၢတၢ်ဝံတၢ်နါတကလုာ်အံၤဒုး ဒ်သိးဒီးပှၤသးပှၢ်တဲကိၤဝဲဒၣ်ဒုး ပှၤနဘၣ်ခးမူ နတနူၢ်နီၢ်ဘၣ်ဒုး မ့ၢ်ပှၤကလီကလီန့ၣ် တသိတၢ်သိလီၤတၢ်နီကၠိဘၣ်ဒုး တမၤတန့ၢ်ဘၣ် တဲဝဲဒၣ်. အဲၣ်ဒိးလၢနမ့ၢ်သိထီၣ်လၢကျိချံလၢအဂ့ၤဒၣ်တကရၢ်လီၤ တဲဝဲဒၣ်. အိၣ်ဒီးသဝီသးပှၢ်တဲလိၣ်က့ၤတဘၣ်ဂ့ၤ မ့ၢ်အဝဲဖဲတသီခံသီ မ့မ့ၢ်ဖဲတသီခံသီလီၤဒီး နကနၣ်လၢအဆံးပ့ၤလီၤဒီး မ့ၢ်ဘၣ်က့ၤတက့ၢ်. ခါဒီးတၢ်ဖဲ ပနၢ်နခါအံၤန့ၣ် နန့ၢ်ညါနကက့ၤဒီးဘျီဒီး တၢ်န့ၣ်ဘၣ်နီတမံၤဘၣ် သဝီသးပှၢ်တဲဝဲ သးအိၣ်ဒၣ်ဝဲ နမ့ၢ်မၤသးအိၣ်ဒီး လၢခဲနအိၣ် ဝဲဒၣ်နအိၣ်ဒီး ပမ့ၢ်ဘၣ်တဲလၢဖုၣ်န့ၣ် ပှၤတနွံနီၤ အိၣ်ဝဲဒၣ်တနွံန့ၣ် တနွံန့ၣ် ပှၤတဲဝဲဒၣ်ဘၣ်ဃးဒီးလၢ တၢ်နါတထံၣ်ဟဲထီၣ်ထံၣ်ဟဲလီၤလၢၤဘၣ်နီၤ တထံၣ်ဟဲထီၣ်ထံၣ်ဟဲလီၤလီၤဒုးတၢ် ဒ်သိးဒီးဖးယီၢ်ပှၢ်န့ၣ်တဲဝဲဒၣ် သဝီသးပှၢ်န့ၣ် တဲသဝီသးပှၢ်ဧၢ, ဘၣ်ဒီးတဟဲတက့ၤလၢၤဘၣ် တဲဝဲသးကက့ၤယဲလီၤ. ပှၤအိၣ်ဒီးနၤဖဲအံၤတသ့ဒုးဘၣ်ဒီးတပ့ၢ်သိၣ်အံၤဘၣ် တဲဝဲမး. ပဝဲနာ်က့ဒီး ပအိၣ်ဒီးတၢ်လဲၤတၢ်က့ၤဝဲယဲ, ပမ့ၢ်တလဲၤမ့ၢ်တက့ၤဘၣ်ဒီး ပတအီၣ်ဘၣ်တအီဘၣ်ယဲဘၣ် တဲဝဲ ပကဘၣ်ဃုအီၣ်ဃုအီယဲလီၤ. ဒီးသဝီသးပှၢ်တၢ်အံၤဒီး နဟဲမၤစၢၤဘၣ်ဒီး နကမၤယဲနကၢဝိၣ်ခါလၢဟဲလဲၣ်. သဝီသးပှၢ် ဘၣ်ဃးလၢကၢဝိၣ်ခါလဲၣ် တသးထံၣ်ဘၣ် တဲတၢ်မ့ၢ်သးသးဝဲဒၣ်လၢသးမၤစၢၤနီၤ တမ့ၢ်သးမ့ၢ်ထံၣ်လၢတၢ်ကီတၢ်ခဲ ပကဲထီၣ်ပှၤတဝီ ပကကဲထီၣ်ပှၤကညီပူၤန့ၣ် တဝီဘၣ်တဝီ တဘျီဘၣ်တဘျီဒီး ပတၢ်ကီတၢ်ခဲ မ့ၢ်အိၣ်ဖုးတဘျီဘျီဒီး ပမၤစၢၤလီၤသးမ့ၢ်သ့ဒီး ပကမၤစၢၤ မၤစၢၤတသ့ဘၣ်လီၤဒီး မၤတဘၣ်ယဲဘၣ် တဲဝဲဒၣ်. အအံၤဒီး ဖဲမမၤသ့တမံၤဒီး ပကမၤစၢၤဒၣ်ဝဲ တမ့ၢ်လၢပဟ့ၣ်မၤစၢၤဘိးမၤခီၣ်လဲၣ်ဘၣ် တဲဝဲဒၣ်. မ့ၢ်ကန့ၣ်ဒီးတၢ်ဘျုးဒိၣ်မး သဝီသးပှၢ်တဲအီၤ တၢ်ဘျုးဒိၣ်မး သဝီသးပှၢ်စံးဘျုးစံးဖှိၣ်အီၤလီၤဒီး တဘျီလၢ်လၢ်န့ၣ် ဖိဒိၣ်ဖးယီၢ်ပှၢ်ဧၢ, တဲဒၣ်တဘျီလၢ်လၢ်န့ၣ် မ့ၢ်တၢ်မ့ၢ်ကဲထီၣ်ဘၣ်ဖုးသးန့ၣ် ဖါတံၢ်မ့ၢ်မၢလီၤနၤဒီး ဟဲပာ်ဖဲပီၤကၠိဖါတံၢ်မ့ၢ်ချ့, ဘၣ်ကိၢ်ဘၣ် သဝီသးပှၢ် တဲဝဲ မ့ၢ်မၢလီၤယၤန့ၣ် ဟဲဒၣ်ဃီ တဲဝဲ တဲသးကိးအခါ တဘျီန့ၣ်ပှၤက့ၤ ဝဲဒၣ်နီၢ်ပျဲလီၤထီၣ်ခံသၢဂၤန့ၣ် က့ၤတုၤလၢအဒဲန့ၣ်နီၤ, က့ၤတုၤလၢအဒဲလီၤဒီး ပှၤဝဲတဲလိာ်သးဒီတကိးသၢဂၤန့ၣ် တဲဝဲဒၣ်ပှၤ တၢ်နါတကလုာ်ဒီး ပကဘၣ်ဟးတရီးခးသံလီၤက့ၤလီၤ, ပမ့ၢ်ခးသံလီၤက့ၤဝဲဒီး ပှၤတၢ်နါတကလုာ်ဒီး တယံာ်ထီၣ်ဒီး ဒုးအါထီၣ်တၢ်ဒီး တဂ့ၤဒံးဘၣ်ဖိ အထီၣ်ဒံးထီၣ်ဖိမးမးယၤဒီး ပကဘၣ်တရီးခးသံလီၤက့ၤတနီၤလီၤ, တဲလီၤ, ပှၤတကိးခံဂၤန့ၣ် တဲဝဲကဘၣ်ခးလဲၣ်နၤ, တဲပျးပှၤဒီး တဲဝဲ တၢ်ဆိကမိၣ်မ့ၢ်တကမၣ်ဘၣ်န့ၣ် တဲဝဲ တၢ်နါဝဲန့ၣ် နဘၣ်ခးန့ၣ် နဘၣ်ခးလၢ နဘၣ်ခးဝဲဒၣ်ခိၣ်သၣ်ဃံန့ၣ် တဲဒၣ်မဲာ်ချံဖၢၣ်ဆိ, နဘၣ်ခးဝဲဒၣ်မဲာ်ချံဖၢၣ်ဆိ, မ့တမ့ၢ်ဘၣ်န့ၣ် အသးသဝံးကျံးပူန့ၣ် တဲဝဲဒၣ်, မ့ၢ်နခးမ့ၢ်တန့ၢ်ဘၣ်န့ၣ် မ့ၢ်နခးမ့ၢ်တလီၤဘၣ်ဒီး နခးဝဲန့ၣ် နခးမ့ၢ်တလီၤဒီး နကဘၣ်သိဝဲဒၣ် ကျိချံလၢအဂ့ၤတကရၢ်လီၤ. တဲဝဲဒၣ်ကျိချံ နကဘၣ်သိဒီးကျိချံ မ့မ့ၢ်တၢ်အူတၢ်ပီ, မ့တမ့ၢ်အီၤသ့ၣ်ကျိချံ နကဘၣ်ဆးဒအ့ကွဲးမတၤ တဲဝဲဒၣ်, နမ့ၢ်တမၤယါန့ၣ်ဘၣ်ဒီး နမ့ၢ်လၢနခးတန့ၢ်ဘၣ် တၢ်နါဝဲန့ၣ် ပှၤတဘျီန့ၣ်ဒ်သိးဒီး အတကိးခံဂၤဒုး ပှၤတဲဝဲဒၣ် ဘၣ်ဆးဒအ့ကွဲးအီၤန့ၣ်, ဒ်သိးဒီးပူၤဆီယီၢ်ဖီန့ၣ်ဒီး ဘၣ်ဆးဒအ့ကွဲး, အိၣ်ဒီးအ့ကွဲးဒီးကလဲၤမၤအ့ကွဲးသ့ဖဲလဲၣ်နၤ တဲဝဲတၢ်အံၤ, တၢ်နါမ့ၢ်က့န့ၣ် တဲဝဲဒၣ် တဒံးဘၣ်ဂၤဘၣ် သးကျိချံလၢအဂ့ၤန့ၣ် အိၣ်ဒံးတဖျၢၣ်ခံဖျၢၣ်ဒံး တဲဝဲဒၣ်, သးကဟ့ၣ်လီၤသုနီတဂၤ ယဲၢ်တိၢ် ယဲၢ်တိၢ် တဲဝဲဒၣ် သးတၢ်န့ၣ်အိၣ်ဒံးဘျုးတိၢ်ဒံး မ့ၢ်ယါန့ၣ်တဘၣ်ပိာ်လီၤ တဲဝဲ, ဘျီယါန့ၣ် ပှၤတဲဝဲဒၣ် ပကလဲၤတရီခးလီၤ တယၤန့ၣ်, မ့ၢ်လဲၤလဲၤ တဲဝဲဒၣ်, ပျဲလီၤသီၣ်ခံသၢဂၤန့ၣ် ဒုးဝဲဒၣ်န့ၣ် ဒုး လွဲ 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 တုၤဝဲလၢ အဝဲကွၢ်ကၠိလီၤဝဲဒၣ်လၢအလီၢ်လီၢ်လၢ လဲၤကွၢ်ကၠိဝဲဒၣ်အလီၢ်န့ၣ်နီၤ, ပှၤဝဲလဲၤကွၢ်ကၠိလီၤဖဲ တၢ်တနံၤန့ၣ် တထံၣ်ဝဲတၢ်ဟးဖျါ တထံၣ်ဝဲတၢ်ဃ့ၢ်ဖျါနီတဂၤဘၣ်နီၤ, ပှၤထံၣ်ဃ့ၢ်ဖျါက့ၤ ထံၣ်ဟးဖျါက့ၤဒုး ပှၤကဘၣ်လဲၤကွၢ်တၢ်တုၤလၢၤဝဲ ဘျီခဲန့ၣ်လဲၤလီၤလံ, လဲၤလီၤကၢန့ၣ် လဲၤလီၤ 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 အိၣ်ဘှံးတပျၢ်နီၤ, အိၣ်ဘှံးတပျၢ်လီၤဒီး အိၣ်ကနၣ်ထံဒၣ်ဝဲ တၢ်ဃၢထံးန့ၣ်လီၤ. ပှၤအိၣ် ပှၤကွၢ်ကၠိလီၤတၢ်လၢ တၢ်နးအိၣ်အလီၢ်လ့ခီၣ်ထံးန့ၣ် ပှၤတထံၣ်ဒံးဘၣ်နၤ ဘျီခဲန့ၣ် တထံၣ်ဒံးဘၣ်ဘျီဒီး ပမ့ၢ်ဘၣ်တဲယၤလဲၣ်နီၤ ဒ်သိးဒီးတၢ်နါန့ၣ်ဘၣ်ဒီး တၢ်တနံၤန့ၣ် ဘၣ်လၢတဃ့ၢ်ထီၣ်တဟးထီၣ်ယံၤဘၣ်နီၤ, ဒ်သိးဒီး အဝဲတဒုန့ၣ်က့ၤတုၤတၢ်ဒီးဝဲ တဲပျးဝဲဒၣ် ဘၣ်ဒီးဃ့ၢ်ထီၣ်ဟးထီၣ်ဘၣ်န့ၣ် တမ့ၢ်ဘၣ်နီၤ, ဝဲဒ်သိးဝဲ ဟးပျီဝဲဒၣ်အိၣ်ဒၣ်ဃိလၢလ့ချၢလၢန့ၣ်ပာ်နီၤ, လ့န့ၣ်တဲပျးန့ၣ် အပူၤဖးလဲၢ်န့ၣ် အိၣ်ဝဲဒၣ် ဒ်သိးဒီး ဝးဝးနီၤ လ့တပူၤန့ၣ် အိၣ်ဝဲဒၣ်လၢန့ၣ်တပၤဒီး အိၣ်အါအါနီၤ, လၢတပၤဒီး အဝဲတအိၣ်ဘၣ် ဒီးတဲဒ်သိးလၢပၤဒုး မ့မ့ၢ်တၢ်မံၤမံၤန့ၣ် ဝဲလဲၤန့ၣ်ဂီၤတၢ်ကိၢ်လီၤ ဝဲအိၣ်လၢတၢ်ကိၢ်လီၤန့ၣ် တပၤနီၤ, ဝဲလဲၤလဲၤန့ၣ်လၢမုၢ်ဒိၣ်တပၤဒီး လၢမုၢ်ဃ့ၢ်တပၤဒီး ဒ်သိးဖျါနီၤ ပှၤဝဲလဲၤဝဲဒၣ်န့ၣ် လဲၤ လဲၤ လဲၤကွၢ်လီၤဝဲဒၣ်ဒ်တဖျါဘၣ်နီၤ, ဖျါက့ၤဖျါက့ၤလဲၤဝဲတၢ်တုၤဒံးဧါ ဘျီန့ၣ်ဝဲလဲၤလီၤဝဲဒၣ်န့ၣ် လီၤလီၤလီၤတုၤညီလၢလ့ခီၣ်ထံးလၢအလီၢ်န့ၣ်နီၤ, ဟ့ၣ်တဲလိာ်သး နၢသံနၢပှၢ်ရၤလံတၢ်ကျါဒုး အတအိၣ်ဘၣ်ဒုးတသ့ဘၣ် ပက့ၤသုးဒၢသးတကဲး, ပှၤဝဲက့ၤအိၣ်လၢတၢ်ဃၢထံးနီၤနီၤ မိၤဆိဖးယီၤပှၢ်ဒီးတကိးသၢဂၤန့ၣ်, ဒီးတကိးသၢဂၤန့ၣ်, ပှၤအိၣ် အိၣ် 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 ပှၤ တထံၣ်ပၢၢ်ထီၣ်ဘၣ် ပှၤဘျီခဲဒုး ကဲ ပကထီၣ်လ့ခိၣ်အံၤလီၤ, ဘျီခဲဒုးဝဲထီၣ်ဝဲဒၣ်လ့ကပၤန့ၣ် ထီၣ် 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 ထီၣ်အိၣ်လၢ လ့ခိၣ်ဒီန့ၣ်, အိၣ်လၢလ့ခိၣ်ဒီန့ၣ် ကွၢ်လီၤဝဲဒၣ်လၢ အဝဲတပၤန့ၣ် ကစၢ်ကျိဧၢ, လၢအံၤမး တၢ်နါလဲၤလဲၤန့ၣ် တဒုဃီပြးန့ၣ်ကွၢ် ပှၤကမၤယါလဲၣ်ဒ်သိးဒီးကသံအကိၢ်န့ၣ်, ဘျီခဲန့ၣ်သး ဒ်သိးဒီးမိၤဆိဖးယီၤပှၢ်န့ၣ် တဲဝဲဒၣ် အပၢ်ဒီန့ၣ်လၢညါအိၣ်တဘ့ၣ်နီၤ တဘၣ်ဃးလၢဒီန့ၣ်နီၤ. ဘျီန့ၣ်ပှၤ အပၢ်ဒီတဘ့ၣ်န့ၣ် တဲဒၣ်ဒီတဘ့ၣ်န့ၣ် ဒုးအဆါလၢကွဲးဒီဘ့ၣ်လီၤ မ့ၢ်ဘၣ်ဃးလၢပှၤပံပှၤကျၢၤဒီး အဝဲန့ၣ် နတိၢ်ရီရီကီးထံလီၤနီၤ. ပှၤ ဒ်သိးဒီး ပမ့ၢ်ဘၣ်တဲယၤလဲၣ်နီၤ ဒ်သိးဒီး မိၤဆိဖးယီၤပှၢ်န့ၣ် ဝဲခးဝဲတဲလိာ်သးဒီတကိးခံဂၤသၢဂၤန့ၣ် ကဲ ပဝၢ်လီၤခးလီၤဝဲဒုး ပခးလီၤ. ဘျီညါန့ၣ် ဝၢ်လီၤလံ ဝၢ်လီၤဘိဘိန့ၣ် ခးတထံၣ်တဒု တထံၣ်တဒု လၢပှၢ်န့ၣ် ဝဲခးဝဲဒၣ်န့ၣ် အတကိးခံဂၤန့ၣ် ခးလၢကျိချံထါမတၤန့ၣ် တၢ်တန့ၢ်ဘၣ်နီၤ. ဘၣ်နာ်က့တနုာ်ဘၣ် ဘၣ်န့ၣ်တသံဘၣ်နီၤ. ပှၢ်တဘျီညါခဲန့ၣ် မိၤဆိဖးယီၤပှၢ်န့ၣ် ခးကွံာ်တထံၣ်တဒု တထံၣ်တဒု တထံၣ်တဒု ထံၣ်ဒု ပှၢ်ပျဲၢ်ခံဂၤန့ၣ် တဲဝဲဒၣ်ခးတၢ်ပှၢ်န့ၣ် ပှၢ် ကျိချံတဂၤယဲၢ်တိၢ်န့ၣ်လၢာ် ကျိချံတဂၤယဲၢ်တိၢ်န့ၣ်လၢာ်လီၤဒီး ပှၢ်တၢ်နါဒုးလီၤစှၤဒီးအိၣ်ဒီးပှၢ်ဒ်သိးဒီး ဖးယီၤပှၢ်ဒီး မိၤဆိဖးယီၤပှၢ်ဒီးခးသံအါတယဲၢ်နီၤ. ပတဲဒ်သိးဒီး မိၤဆိဖးယီၤပှၢ်န့ၣ် ခးဝဲတထံၣ်ခံဒုသၢဒုမးအိၣ်ဒံးနီၤ. ဒ်သိးဒီးတၢ်ဟဲလိၤလိာ်သးန့ၣ် ဝဲခးဝဲတထံၣ်ခံဒုသၢဒု တထံၣ်ခံဒုသၢဒု ပှၢ်တဲဝဲဒၣ်လၢ အတကိးခံဂၤန့ၣ် ပှၢ်ကျိချံတအိၣ်လီၤလီၤဒီး ဝဲတၢ်ကးအံၤ ပှၢ်စံၣ်လီၤဒီး ပှၢ်ဝဲန့ၣ် ဒ်သိးခးဝဲတဂၤန့ၣ် ခးဝဲတချုးခံလီၤန့ၣ် တံၤဒီးကျိတချုးခံလီၤလီၤဒီး ပှၢ်တၢ်ဟဲဝဲညီဝးဝးနီၤ. တၢ်ဟဲဝဲညီဝးဝးလီၤဒီး ပှၢ်ဝဲကဒၢဝဲကခးဝဲန့ၣ် တၢ်ဒဲညီ အကျိန့ၣ် ကျိန့ၣ်ဖျိးဝဲညီနီၤ ဖျိးဝဲလီၤန့ၣ် တၢ်ဒဲအီၤဒီး ဝဲကစၢ်န့ၣ်ဘၣ်ယဲလီၤနီၤ. ဘၣ်နာ်က့တၢ်ဘၣ်ဒီမုၢ်ယဲဘၣ်နီၤ. ဒ်သိးဒီးဘၣ်ဒီးသ့ဆွံဒီးတၢ် တၢ်နါဒီး ဂံၢ်ဆွံယဲတၢ် တၢ်ဒဲအီၤဘၣ်ဒီးဝဲရ့ညီမူကျိမူကျိမူကျိဒ်အီၤန့ၣ် ကျိဖျိတပိကစၢ်ဖျိတပိနီၤ. ပှၢ်ကိးဒီးခိၣ်ခိၣ်န့ၣ် သွံၣ်လီၤယဲနီၤ ဘၣ်ဒိလၢကိးပူၤခီနီၤ. ပှၢ်မ့ၢ်တက့ၢ်ဝဲက့ၤ ကဝဲလဲၤဃီၤဟံးန့ၢ်ဝဲဒီး ဟံးအပဲဖျိနီၤ လဲၤဟံးဃီၤန့ၢ်အပဲဖျိန့ၣ် က့ၤဝဲဒၣ်ကယီယီ ကယီယီနီၤ. ပှၢ်ဝဲက့ၤကယီကယီကယီလီၤဒီး တၢ်နါန့ၣ်ဟဲကွၢ်ဖှိၣ်ဝဲဒီဒူၣ်န့ၣ်ဟဲဝဲအီၤနီၤ. ပှၢ်အိၣ်ထီၣ်အဒု 10 လီၤနီၤဝဲဒီး အိၣ်ထီၣ်က့ၤဝဲဒၣ်အဒု 10 န့ၣ် တဲဝဲဒၣ်ဘၣ်ဃးဒီးလၢ တၢ်နါတဒူၣ်န့ၣ် ဟဲဝဲဝးဝးနီၤ. ဟဲဝဲဝးဝးလီၤဒီး ပှၢ်မၤသးဘၣ်နီတစဲးလၢၤဘၣ်နီၤ ကျိဃီဒီး ဒ်သိးဒီးချံအီၤဒီး တ့န့ၢ်တချုးလၢၤဘၣ်နီၤ. တ့န့ၢ်တချုးလၢၤဘၣ်ဘျီဒီး ပဝဲဆ့ၣ်နီၤသ့ၣ်ခါသ့ၣ်န့ၣ် အဝဲဆ့ၣ်နီၤအိၣ်ဒ်သိးဒီးတနီၣ်သးဘၣ်နီၤ ပၢ်သးဒ်သိးတနီၣ်သးဘၣ်န့ၣ် ပှၢ်တၢ်နါကွၢ်ဃီဒီးပှၤသံလၢ်ဒီးနီၤ တသီၣ်တသဲလၢၤဘၣ်နီၤ. ပှၤကသးဝဲဘှီ ဘှီ ကွၢ်ထီၣ်တကၠီၣ်ထီၣ်မဲာ်ဘၣ်နီၤ. ကွၢ်တၢ်လၢမဲာ်ဘ့ၣ်ဘျ့တၢ်နီၤ ကွၢ်ဝဲကယီယီနီၤ ကွၢ်အီၤတၢ်နါဒုးဟဲ ဘီန့ၣ်နၤ ဟဲဒ်သိးနၢကၠိအါန့ၣ်နီၤ. မ့ၢ်ဘၣ်ဃးလၢဖိၣ်ဃဲလၢ မိၤဆိဖးယီၢ်ပှၢ်ဒီးနီၤ အဝဲဒုး အိၣ်ဃိဒိလီၤ တသီၣ်ဘၣ် တသဲဘၣ်န့ၣ် အိၣ်ဝဲဒ်သိးဒီးပှၤသံဖိစၢ်န့ၣ်နီၤ. ဘျီန့ၣ် တၢ်လဲၤဘူးထီၣ် ဘူးထီၣ် ဘူးထီၣ် ဘူးထီၣ်န့ၣ် ပှၤတၢ်လဲၤဝဲဝးဝးလံတဘိဘိလံနီၤ. ဘိဘိလၢဒုးပှၤ တၢ်တၢ်ကဖီၣ်ထီၣ်တၢ်လဲၤတရူးဘၣ်ဒီး တၢ်တသီၣ်တၢ်သဲဘၣ်နီၤ. ဘျီညါခဲန့ၣ် မိၤဆိဖးယီၢ်ပှၢ်န့ၣ် ဝဲဒုး ယၤဒုးယမါဒံးအဂၤဒီး ယမၤသ့ဘၣ် မ့ၢ်တၢ်နါလၢယကချုးနၤလၢမုာ်မုာ်လီၤဝဲဒုး ပှၤဘျီခဲန့ၣ် အိၣ်ဒၣ်ဝဲလဲၤဖီၣ်ထီၣ်ဝဲဒၣ် မိၤဆိဖးယီၢ်ပှၢ်န့ၣ် မိၤဆိဖးယီၢ်ပှၢ်န့ၣ် ထုးထီၣ်ဒီးတၢ်အုၣ်ညီသးညီဝဲန့ၣ် ကဝီၤလၢန့ၣ် ဒီးကဝီၤန့ၣ် ဝဲကွၢ်မၤသိလီၤ အိ ကီၢ်အူလီၤတၢ်အိၣ်မျၢၢ်လၢန့ၣ်နီၤ. အိၣ်လီၤတၢ်အိၣ်မျၢၢ်လီၤဒုးသံယဲလီၤနီၤ. သံလီၤဒုး ပှၤတၢ်သံန့ၣ် ဒ်သိးဒီး မိၤဆိဖးယီၢ်ပှၢ်န့ၣ် ဆၢထၢၣ်တ့လီၤနီၤ. ဆၢထၢၣ်တ့လီၤဒုး ပှၤတၢ်နါအိၣ်တ့ၢ်က့ၤ ခွံဒုန့ၣ်နီၤ. ခွံဒုန့ၣ် ပှၤဟဲဃီၤတၢ်ဖိတၢ်ဃူဃူန့ၣ် တၢ်ဖိအဃူဃူန့ၣ် ဘိၣ်ဆိဖးယီၤပှၤကျီထံန့ၣ် တထံၣ်တဒု, ရံဘြီ, အိၣ်ဟဲတဖိဒီးကျီဒီးတထံၣ်တဒုဘြီ, ပှၤဒုတမ့ၢ်လၢခးတချုးဘၣ်, ကျီသံတၢ်လီၤနီၤ, ပှၤတဲဘၣ်ဒီမ့ၢ်ဒုဒီကၠူၣ်ဒီပျၢ်ဒီဂ့ၤဒီဝဲလီၤနီၤ, တဘျီန့ၣ်ပှၤဝဲကျီ, ကျီကျီဝဲထီၣ်ခံဒုလီၤနီၤ, ဒီမိၢ်ဖးခံဒုလီၤ အဖိ ဘၣ်ဒၣ်ကီးလီၤ တဲအဖိနီၢ်ဆံးဆံး အိၣ်ထီၣ်ခံဒု ပှၤဝဲဟးကွၢ်ဝဲဒၣ်ဘၣ်ဃးလၢအလီၢ်အကျဲနၤန့ၣ် လဲၤနုာ်ကွၢ်ဝဲဒၣ်န့ၣ်, မ့ၢ်ဘၣ်ဃးဒီးသကိးဟ့ၣ်ယၤဒ်စ့ၢ်လံနၤ, အဝဲန့ၣ်အိၣ်ထီၣ်က့ၤတဂၤလီၤ လဲၤနုာ်ကွၢ်ဝဲဒၣ်အလီၢ်အကျဲန့ၣ် တအိၣ်နီတဒုအိၣ်နီတကျးလၢၤဘၣ်နီၤ, အဝဲတၢ်ခိၣ်တၢ်ဃၢၤဒုးသံလီၤကပာ်နီၤ, တၢ်နါတဒူၣ်န့ၣ်, ဖဲလ့ဖျၢၣ်ပူၤန့ၣ်တၢ် ပှၤအိၣ်ထူ ထူဖိစ့ဖိလီၤ တဲဝဲဒၣ်နီၤ, ဘၣ်ဂၤဂၤန့ၣ် တၢ်ဒ်သိးဒီး ဝဲအီၣ်ဝဲဒၣ်ပှၤကညီန့ၣ် အါဒီးဂၤဘၣ်တဂၤတအိၣ်ဒီးထူပာ်အံၤနီၤ, နၢ်ဒံးထူဧါ ပသံးထူဧါ ဖဲထူဧါ, ဝဲန့ၣ်ဝဲတလိၣ်လိၣ်န့ၣ် ဝဲက့ၤပာ်ဖှိၣ်ဖဲအလ့ကၢၢ်ကၢၢ်ပူၤန့ၣ်လီၤ တဲဝဲ, ဖဲထူဖိစ့ဖိန့ၣ် အိၣ်ပှဲၤတထၢၣ်ညါ တဲဝဲဒၣ် တဘျီညါခဲန့ၣ် မ့ၢ်ဘၣ်ဃးဒီးလၢအထူဖိစ့ဖိလိၣ်န့ၣ်, မိၤဆိဖးယီၤပှၢ်န့ၣ် ဝံထီၣ်ဝဲတၢ် ဟံးဝဲလၢာ်ကၠီနီၤ, ဟံးဝဲလၢာ်ကၠီလီၤဒီး ပမ့ၢ်ဘၣ်တဲလၢအိၣ်ထီၣ်ခံဒုန့ၣ် ပမ့ၢ်ဘၣ်တဲယၤလဲၣ်မနီၤ အဆံးဆံးဂီၢ်ဒီးတမ့ၢ်ဘၣ်, အဒိၣ်ဒိၣ်တမ့ၢ်ယၤ မ့ၢ်တၢ်မံၤမံၤဒီးလိၣ်ဘီဘိထီၣ်န့ၣ်နီၤ, မိၤဆိဖးယီၤပှၢ်န့ၣ် ဝၣ်ဃီၤဒုးအကျီတဲဝဲဒၣ်အခီၣ်န့ၣ် တပာ် တဒုဒီးတပာ် တဒုဒီးတပာ်လီၤ အိၣ်ထီၣ်ဝဲ အခီၣ်န့ၣ် တဒုဒီးအိၣ်ထီၣ်က့ၤတပာ်နီၤ, မိၤဆိဖးယီၤပှၢ်ကျီတဲဝဲတၢ်တပာ်, မၤနီၣ်ဃါ မိၤဆိဖးယီၤပှၢ်တဲအီၤ, မ့ၢ်ဘၣ်ဃးလၢသုခီၣ်အံၤ, ယကကျီတီၢ်ဝံၤလၢတၢ်အိၣ်ထီၣ်ဒၣ်ဝဲတပာ်န့ၣ် ကဲလံ ဝဲမ့ၢ်မၤသံဝဲခဲလၢာ်ဒီး တမၤသံဝဲက့ဘၣ်နီၤ, အဝဲကျီတီၢ်ဝဲအခီၣ်ဒီး ဝဲက့ၤန့ၣ်နီၤ, တမ့ၢ်လၢဝဲက့ၤလီၤဒီးတၢ် က့ၤ က့ၤတုၤဝဲလၢ အတၢ်လီၢ်တၢ်ကျဲန့ၣ်နီၤ, က့ၤတုၤလၢအတၢ်လီၢ်တၢ်ကျဲလၢအတီၤအဒဲန့ၣ် ပှၤတထံၣ်ညါခဲဒုး, ဘျီန့ၣ် မိၤဆိဖးယီၤပှၢ်န့ၣ် က့ၤတုၤလၢအတၢ်လီၢ်တၢ်ကျဲလီၤဒီးတၢ် အိၣ်ဘှံးအိၣ်သါဝဲဒၣ် လုၢ်ဝဲဒၣ်ဖုဆံၣ်ထံတယီထံဒၣ်လၢဝဲလဲၤမၤဂ့ၤလဲၤမၤဝါက့ၤဝဲအသးန့ၣ်, မၤဂ့ၤမၤဝါက့ၤဝဲအသးန့ၣ်တၢ်, တဘျီညါခဲန့ၣ် လုၢ်ဝဲဒၣ်ဖုဆံၣ်ထံတယီထံ, ကတဲာ်ကတီၤထီၣ်က့ၤဝဲဒၣ်ထီၣ်ခိၣ်မီပူၤဘၣ်ဃးလၢ အဝဲလဲၤမၤဝဲဒၣ်လၢတၢ်သွံၣ်တၢ်သွဲကျါ တၢ်နၢဆှံတၢ်နၢမ့ၢ်ကျါန့ၣ်, ဟဲက့ၤလုၢ်ဝဲဖုဆံၣ်ထံအထၢၣ်အမီၢ်ကျိဝၣ်မတၤရၢန့ၣ်, ဝဲမၤလီၤဝဲဒၣ်ဒီးဖုဆံၣ်ထံတယီထံခဲလၢာ် တဘျီညါခဲန့ၣ် ဝဲအိၣ်ဝဲဒၣ်န့ၣ် တတီၤခံတီၤနီၤ, တၢ်သကိးခံဂၤဒီး တၢ်ဆိကမိၣ်လၢဟးက့ၤဒီး တၢ်ဘၣ်ထံၣ်လဲၣ်န့ၣ် ဘၣ်ထံၣ်လၢဒဲလဲၣ်, ကဘၣ်လဲၤဃုကွၢ်စူၣ်ဂၤထဲ, ဝဲလဲၤကွၢ်စူၣ်ဝဲဒၣ်လၢအဒၢးန့ၣ်နီၤ, ပှၤဝဲလဲၤကွၢ်စူၣ်ဝဲဒၣ်လၢအဒၢးလီၤဒီး ပှၤဝဲတၢ်ညၣ်ဂၢၢ်ထီၣ်နၤ, အသကိးခံဂၤန့ၣ်တဲဝဲနီၤ ပှၤဝဲလဲၤကးဝဲဒီးသကိးခံဂၤဒီး နဟးက့ၤစံၣ်တၢ်ဟုၣ်ပှၤဒီးနဘၣ်လီၤ, ပှၤတဲဝဲဒၣ်နမၤတၢ်တခါန့ၣ် ယယီၢ်ကကၢ်မးခီလီၤ, လီၤပျံၤလီၤဖုးမးလီၤ, လီၤပျံၤလီၤဖုးဒီး တဲဝဲဒၣ်တၢ်ဝံကျါတၢ်နါကျါဒုး အါဒုးအါကျါဒုးလီၤပျံၤလီၤဖုးအိၣ်ယၤ တဲဝဲဒၣ်, အလီၤပျံၤအလီၤဖုးန့ၣ် ကိညၢ်ဒ် မ့ၢ်လၢသးအိၣ်တီၢ်ဒီးလီၢ်ခံတဂၤမး, တၢ်တသံဘၣ်နအိၣ်တီၢ်က့ၤလီၤတဲဝဲ, နနီၢ်နီၢ်ဒီး နသုစံၣ်ဒၣ်ဟုၣ်လီၤသးန့ၣ် တကွၢ်တဂ့ၤဒီး နသုစံၣ်ဒၣ်ဟုၣ်လီၤသးဘျီဒီး သးအိၣ်တီၢ်လၢခံတဂၤန့ၣ် တၢ်တၢ်ဘူၣ်ဂ့ၤတၢ်တၢ်ကါဂ့ၤဒ် တဲဝဲဒၣ်, လၢခံလၢလာ်န့ၣ် ပမ့ၢ်လဲၤတၢ်တပူၤဃီလဲၤက့ၤတပူၤဃီဒီး တဘၣ်စံၣ်ကဒၣ်လိာ်သးတဂ့ၤ, မ့ၢ်စံၣ်ကဒၣ်လိာ်သးန့ၣ်ဒုးပှၤ လၢပကအိၣ်တီၢ်ယၤတဲလီၢ်ခံဒ်ယ့ၣ်, မ့ၢ်လၢအအိၣ်တအါလၢၤဘၣ် တဲအိၣ်မ့ၢ်အါဒီးသးမၤတ့ၢ်ဘၣ် တဲဝဲဒၣ်တုၤဖဲန့ၣ်န့ၣ် သးလီၤဘှံးသးလီၤတီၤတခီလီၤယ့ၣ်ဘၣ်, သးအိၣ်တီၢ်လၢတၢ်လီၢ်ခံန့ၣ် သးအိၣ်တီၢ်တဂၤန့ၣ် သးခးမးတချုးလၢၤဘၣ် တဲဝဲ သးကျီက့ၤလဲၣ်လဲၣ်လီၤတဲဝဲ, သးလိၤန့ၣ်ကဲသိး တၢ်သူၣ်တၢ်သၢလီၤ သးက့ၤတုၤလီၤဒီး သးအီၣ်လုၢ်ဂ့ၤထံအီၣ်လုၢ်ဂ့ၤနီၢ် သးမၤလီၤက့ၤဒီးဖုဆံၣ်တယီ ဒီးသးကျိသးဝၣ်သးဃဲၤသးဒီမနုၤ သးမၤက့ၤဒီးဖုဆံၣ်တယီခဲလၢာ်လံ တဲဝဲဒၣ်. အအံၤန့ၣ် သုတဲလၢသုတၢ်ညၣ်ဂၢၢ်ထီၣ်ခံဂၤဒဲးလီၤ, ခံဂၤဒဲး, မ့ၢ်ကန့ၣ်န့ၣ် သုယီၤကၢ်လီၤ သုကလဲၤဟးလီၤ တဲဝဲဒၣ် ယကမၤန့ၢ်သု. တဘျီညါခဲန့ၣ် ဝဲမံတီၢ်န့ၣ်န့ၣ် မံတီၢ်ဘျီဒီး ဝဲဖီၣ်န့ၢ်ဝဲဒၣ်အဆီဒီး က့ၤန့ၢ်ဝဲဒၣ်စုန့ၣ် ယီၤန့ၢ်ဝဲဒၣ်ကလးလီၤ က့ၤန့ၢ်ဝဲဒၣ်စုန့ၣ် က့ၤန့ၢ်ဝဲဒၣ်စုလီၤဒီး က့ၤန့ၢ်ဝဲဒၣ်စုဝံၤလီၤဒီးအတၢ်ဘျး ညီမုၢ်နီၢ်နၤတဲဝဲ မ့ၢ်တုၤလၢအတၢ်ဘျးလီၤဒီးပှၤ တဲဝဲဒၣ်ပှၤမ့ၢ်နၤဒီးယပျၢ်က့ၤတဘူၣ်လၢၤဘၣ်. အါနဒီသကိးသၢဂၤ လၢကိးမုၢ်ခီၣ်ထံးခါဒီး နတဲလၢနကပျၢ်ယခံတုၤလီၤတီၤလီၤဒီး ပမ့ၢ်လဲၤဒီးကလဲၤဒ်သိး မ့ၢ်အိၣ်ဒီးအိၣ်ဒ်သိးဒီး ခဲအံၤဒုး နကပာ်တီၢ်ကယၤဒုးကတသ့ဘၣ်. ပှၤသ့ တဲဝဲတၢ်လဲၤတဘူၣ်လၢၤဘၣ် တၢ်ပျံၤဒိၣ်မး တၢ်ဝံတၢ်နါတဘၣ်ဘၣ်န့ၣ် တၢ်ဝံတၢ်နါတအိၣ်လၢၤဘၣ် တဲဝဲဒၣ် ဒိၣ်ခွါဧၢ, တၢ်ကျီသ့လၢာ် အိၣ်ဒီးအိၣ်တၢ်ခံဒုန့ၣ် တဲဝဲတၢ်ကျီတိၢ်ဝဲခီၣ် တဒုဒီးတပာ် တဒုတပာ် တၢ်ပာ်တီၢ်န့ၢ်က့ၤအီၤတပာ်တပာ်လီၤ. မ့ၢ်လၢတၢ်ဟးသ့လၢၤဘၣ်တဲဝဲ အၢဒီးမ့ၢ်ကန့ၣ်ဒီး ဂ့ၤမးတဲဝဲ နၤဖးဒူညါဝဲ, ဒူဒ်တမ့ၢ်ဘၣ်တဲဝဲ တၢ်လီၤဘၣ်ယၤန့ၣ်လီၤ နဘၣ်ပၢၢ်လီၤတဲဝဲ, တၢ်လၢ ပယၤသူဒီး ပမ့ၢ်တပၢၢ်ဘၣ်ဒီး ကပၢၢ်ပှၤဒီးတဲ ပဘၣ်ပၢၢ်ဝဲယၤ, အါ မ့ၢ်ကန့ၣ်ဒီး နၤဒ်ထံဆးတဲ ပျၢ်တခံဘိဝဲယၤ, လီၤညါခဲနွံပျၢ်ဒီးဝဲဒၣ် မိၤဆိဖးယီၢ်ပှၢ်ခံန့ၣ်လဲၤ ဒီးဝဲနီၤ ပှၤဘျီခဲဒီး ပှၤအိၣ်ဒီးလဲၤအိၣ်ဒီးမိၤဆိဖးယီၢ်ပှၢ်ဒီး တဲဝဲအိၣ်တံၢ်အိၣ်မံၤ နဝဲတဟးက့ၤလၢၤဘၣ်နၤ ဘၣ်ဃးဒီးလၢမိၤဆိဖးယီၢ်ပှၢ်န့ၣ် တဲပျးဝဲဒီးတၢ်ဂ့ၢ်တၢ်ကျိၤတမံၤဒီး အခဲအံၤန့ၣ် တဲဒၣ်ဘၣ်ဃးဒီးလၢပကျိချံပှၢ်တၢ်ဒုးလီၤစှၤလံ ဆူမဲာ်ညါဒီး ပတၢ်ကီတၢ်ခဲပယၤသူယၤပဲာ်ဒီး အါထီၣ်ဒံး ကအိၣ်ဒံး, တမ့ၢ်လၢလၢာ်န့ၢ်ပှၤဒီးတလၢာ်တသ့ဘၣ်, တဲဝဲဒၣ်ခဲဒီး ပကဘၣ်ကတဲာ်ကတီၤထီၣ်ဘၣ်ဃးလၢပကျိချံပှၢ်သၣ်, အၢဒီး ဒ်သိးနတဲဒုးမ့ၢ်ဝဲတဲဝဲ, တဘျီညါခဲဒီး ပစ့ဒုးတအိၣ်ဘၣ် ပဝဲဒၣ်ဒီးတဲဝဲဒၣ်, မ့မ့ၢ်သးကျိချံလၢ သးပာ်ပာ်တီလီၤန့ၢ်သးလၢသးဟ့ၣ် သုတဂၤယဲၢ်တိၢ်ယဲၢ်တိၢ်ကျါန့ၣ် တဲဝဲဒၣ်ကျိချံဖျၢၣ်န့ၣ် ကျိချံလၢစ့လီၤ, ခဲဒီးစ့တအိၣ်ဘၣ် ပကမၤလၢပှၢ်လီၤတဲဝဲဒၣ်, ပှၢ်နာ်က့ဒီး တၢ်ဆိကမိၣ်ဒီးကဘၣ်န့ၢ်ယလီၤ တဘျီညါခဲန့ၣ်တၢ်, ဒ်သိးဒီးဖိၣ်ဃဲဝဲလၢ sorry နီၤ, မိၤဆိဖးယီၢ်ပှၢ်န့ၣ် တဲဒၣ်လဲၤမၤန့ၢ်အပှၢ်ဘ့ၣ်ပှၢ်န့ၣ်နီၤ, ပှၢ်ဘ့ၣ်ပှၢ်န့ၣ်တၢ်, ဟးက့ၤသိဝဲဒၣ်န့ၣ် သိ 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 သိဝဲဒၣ်အသၢဝီၢ်အလွံၢ်ဝီၢ်လၢအအ့ၣ်လီၤစှၤလီၤန့ၣ် လၢအအ့ၣ်လီၤစှၤလံ, လီၤန့ၣ် အိၣ်တီၢ်ဝဲလၢ ပှၢ်မိၢ်ပှၢ်လၢအဆံးဆံးန့ၣ်ဒီးနီၤ ပှၢ်ပှၢ်န့ၣ်မ့ၢ်ဒီးလဲၤပှ့ၤန့ၢ်ပှၢ်န့ၣ် အကၠီၤလၢခံမၢသၢမၢညါက့နီၤတဲဝဲ, တၢ်ဒ်သိးဒီးအကျိၣ်အစ့အီၤဒီးအိၣ်ယဲနီၤ, ဒ်သိးဒီးမိၤဆိယီၢ်ပှၢ်န့ၣ်, အကျိၣ်အစ့အိၣ် ဒ်သိးလၢ ညါခါဆါတၢ်ဖံးတၢ်ညၣ်န့ၣ်, အဖံနာ်က့တအီၣ်ကဝူၤတအီၣ်ဂီၤတၢ်က့ဘၣ်နီၤ, ဒီးအဝဲဖံသံအီၤဒီး မၤဘူၣ်ထီၣ်ဝဲဒၣ်အဖံန့ၣ် လၢတနီၤနီၤ အိၣ်တီၢ်ဝဲတနီၤက့နီၤ ဘျီန့ၣ် ဝဲပှ့ၤန့ၢ်ပှၢ်ဘ့ၣ်ပှၢ်န့ၣ်တၢ်, ဝဲတ့န့ၢ်ဝဲကျိဒီး ဝဲတီၢ်ဘံၣ်ဝဲဝံၤလီၤဒီးတၢ် ဝဲဆါဝဲဒီးအ့ၣ်ကွဲးန့ၣ်နီၤ, ဆါဝဲဒီးအ့ၣ်ကွဲးန့ၣ်, ဆါဝဲဒီးအ့ၣ်ကွဲးန့ၣ် ဒ်သိးဒီးအဖံတဲပျးန့ၣ် အဖံတဲပျး အဖံမၤလိပျးဒီးတၢ်အူတၢ်ပီမတၤန့ၣ်နီၤ, ဝဲမၤဝဲဒ်န့ၣ်နီၤ, ဝဲဆါဝဲဒီးအ့ၣ်ကွဲးန့ၣ် အါက့ၢ်လၢဆါဝဲဒၣ်န့ၣ် အ့ၣ်န့ၣ်နွံဘ့ၣ်နွံဘ့ၣ်နီၤနီၤ, နွံဘ့ၣ် မ့မ့ၢ်လၢ တဘ့ၣ်ဒီးခံဘ့ၣ်ကျါန့ၣ် စှၤနီၤနီၤ အဃိနာ်က့ဒီး ဝဲမၤဝဲတနီၤ ခံဘ့ၣ်ဒီးသၢဘ့ၣ် ခံဘ့ၣ်ဒီးသၢဘ့ၣ် အါတက့ၢ်လၢနွံဘ့ၣ်နီၤ, အါတက့ၢ်လၢနွံဘ့ၣ် နွံဘ့ၣ်န့ၣ် တဲဝဲဒၣ်ပှၤ ဘျီညါခဲတမ့ၢ်ဘၣ်ဃးလၢ အဝဲန့ၣ် တဂၤန့ၣ် မၤဝဲဒၣ်တဂၤန့ၣ် အဖျၢၣ် 50, သၢဂၤန့ၣ် အိၣ် 150 န့ၣ်နီၤ, တဂၤ 50 တဂၤ 50 ဒုးဝံၤလံ, မၤန့ၢ်ကျိချံပှၤသၣ်န့ၣ်, မၤန့ၢ်ကျိချံပှၤသၣ်ဘၣ်ဃးလၢ ကခးတၢ်လၢ အဒူအကိလၢပှၤခးလၢ ကျိချံธรรมดาန့ၣ်တန့ၢ်ဘၣ်န့ၣ် အဝဲကဘၣ်ခးလၢကျိချံတၢ်အူတၢ်ပီန့ၣ် ကဘၣ်ဆၢသၢက့ၤလၢကျိချံတၢ်အူတၢ်ပီန့ၣ် အဝဲန့ၣ် တ့န့ၢ်ဝဲဒၣ်ဝံၤလံ, တဂၤ 50 န့ၣ်နီၤ တ့န့ၢ်ဝံၤလီၤဒုးတၢ်, တဲဝဲတမ့ၢ်ဘၣ်နီၤ ပှၤ ပအိၣ်ဒၣ်ကဒီး ပအိၣ်တဘၣ်ဘၣ် တဲဝဲဒၣ်, ပအိၣ်ဒၣ်ဒီတကိးသၢဂၤဒီး ပကမိၣ်သီဝံၣ်မိၣ်သီဆၢမးလီၤ ပကလဲၤဃုအီၣ်လဲၤဃုအီၣ်လၢ ပှၤမုၢ်သီထိးဒ် ဒီးယဆိကမိၣ်လၢနတဲန့ၣ်ဖးယံာ်လဲၣ်ဒီး ပအိၣ်ဒၣ်ဒီးမိၢ်က့ၤတိၢ်ကိးမုၢ်ဂီၤ မိၢ်က့ၤတိၢ်ကိးမုၢ်ဂီၤယါအံၤ အီၣ်ဘၣ်ကဲ အီၣ်ဘၣ်ကီလဲၣ် တဲဝဲဒၣ်ဒ်သိးဒီး ပအီၣ်ဘၣ်တၢ်ဖံးတၢ်ညၣ်ဒီး ပကလဲၤဃုအီၣ်လဲၤဃုအီၣ်ဂၤလၢ ဒ်သိးလၢပလဲၤပူၤကွံာ် လၢညါလၢညါထံၣ်မး အၢဒီးတဲဝဲ ပဒ်လၢယမုၢ်ဆ့ၣ်ခဲမုၢ်ဆ့ၣ် ဟးဒ်ဘၣ်သၢ တဲဝဲ, တဘျီညါခဲန့ၣ် ပှၤမုၢ်ဆ့ၣ်ဝါထီၣ်လီၤဒုးဒ်ဝဲဒၣ်တကိးသၢဂၤန့ၣ်နီၤ လွဲ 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 လွဲလၢ ကစၢၢ်ဖးသူန့ၣ် တဲလၢကစၢၢ်ဖးသူန့ၣ် ဝဲကွၢ်လီၤဝဲဒၣ်လၢ အိၣ်ကစၢၢ်ဖးသူတဘိန့ၣ်ဒုး ပကလဲၤလၢအချၢန့ၣ်လီၤ. ပကကွၢ်လီၤတၢ်ဖျါဝးဝးလီၤ. ဘၣ်ဃးလၢကစၢၢ်ဖးသူဖျၢၣ်န့ၣ်ဒုး အထီကတၢၢ်လီၤ တဲ ပကထီၣ်လၢအခိၣ်န့ၣ်ဒ်သိးဒီး ပကကွၢ်ကၠိဒၣ်ကွၢ်ဂၤဒၣ်န့ၣ် အၢ တဲ မ့ၢ်ကန့ၣ်ဒီးကန့ၣ် ဘျီကၠီဒီးထံတဂၤတမီၢ်န့ၣ် ထီၣ် ထီၣ်မးထီၣ် ထီၣ်မးထီၣ် ထီၣ် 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 ထီၣ်တုၤဝဲလၢ ကစၢၢ်ဒီခိၣ်န့ၣ်နီၤ. တုၤမ့ၢ်လၢကစၢၢ်ဒီခိၣ်လီၤဒီး တၢ်ဆ့ၣ်နီၤအိၣ်ဘှံးအိၣ်သါကွၢ်လီၤတၢ်လၢ လီၤပၢ်လၢန့ၢ်ပာ်နီၤ ကွၢ်ဝဲတၢ်ဝးဝးဝးန့ၣ် ပၢပၢပၢ ကွၢ်လီၤဝဲဒၣ်ပိၢ်ဘၣ်ဃးလၢကစၢၢ်တဘိခိၣ်ဒီး အိၣ်ဝဲတၢ်ချံၣ်သ့ကလးန့ၣ်နီၤ. ကလံၤဖိဟဲဝဲသွဲ ဟဲသွဲသွဲမးမးန့ၣ်နီၤ. ပှၤတဲလီၤသးပှၤမ့ၢ်ဘၣ်ဃးလၢကစၢၢ်ဖျၢၣ်အခိၣ်ဒီး တၢ်ကိၢ်ဖဲလဲၣ်ကိၢ်ကိၢ်ဒီး ဝဲဒုးနမံမုၢ်နၤဒီး နဘၣ်လိာ်ဒီးယၤကိးထံၣ်လီၤ. အဘၣ်လိာ်ဝဲယၤတဲဝဲ တၢ်ဂီၢ်တဘၣ်ဝဲဒီး ပှၤတဲဒၣ်ပှၤ အံၤဒုးပမၤတပ့ၢ်ဘၣ် ပကက့ၤလီၤလီၤ. ဘျီညါခဲန့ၣ် ဝဲကွၢ်ကၠိဝဲဒၣ်လီၤကွၢ်လၢ အဝဲတပာ်နီၤ ပကဘၣ်လဲၤလီၤလၢပှၢ်တဘ့ၣ်န့ၣ်လီၤတဲဝဲ. ဘၣ်ဃးလၢပှၢ်တဘ့ၣ်န့ၣ် မ့ၢ်ပှၤဟဲဃုအီၣ်ဟဲဃုအီၣ်တုၤ ယၤဒုးတသ့ၣ်ညါဘၣ်တဲဝဲ ပလဲၤလီၤဟးဘၣ်ဒံး. ဘျီညါခဲန့ၣ် ဒီတကိးသၢဂၤန့ၣ် လဲၤလီၤန့ၣ်နီၤ. လဲၤလီၤ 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 လဲၤလီၤတုၤလၢ ပှၢ်ယီၤပူၤလီၤဒီးတၢ် ဝဲဖီထီၣ်ဝဲဒၣ်မ့ၤဖဲန့ၣ် ဖီထီၣ်မ့ၤလၢထံကျိနံၤန့ၣ် နာ်က့ဒုးအီၣ်မ့ၤဒုးတၢ်တအိၣ်နီတမံၤဒံးဘၣ်နီၤ လဲၤတုၤသီန့ၣ် ဝဲဖီဝဲဒၣ်သွ့ဘိဒီးနီၢ်သံၣ်နါဒိးဒီးန့ၣ်နီၤ. တဲဝဲဒၣ်သွ့ဘိဒီးနီၢ်သံၣ်နါဒိးနာ်က့ပှၤ အီၣ်မ့ၤကလီလီနီၤ အီၣ်မ့ၤဝံၣ်တပှၢ်လီၤ. ပှၤဝဲတုၤဝဲလၢ ဖီထီၣ်မ့ၤ ဖီထီၣ်မ့ၤမံလံ လီၤကအီၣ်မ့ၤလီၤ. ဝဲပာ်ထီၣ်ဝဲဒၣ်မ့ၤခိၣ်န့ၣ်ဒ်သိးဒီးဖံတဲပၠးန့ၣ်လီၤ ဝဲမၤဝဲဒၣ် ဝဲထုကဖၣ်ဝဲဒၣ်ကနၤ ဘၣ်ဃးလၢထံကစၢ်ကီၢ်ကစၢ်ဟဲဘၣ်လၢနတၢ်လီၢ်တၢ်ကျဲ သနာ်က့ဒီး ကွၢ်သိၣ်ကွၢ်သီပှၤက့ၤ တၢ်ဖိတၢ်လံၤလၢအတကျံးသ့ၣ်တဖၣ်ဒီး နကစၢ်ကွၢ်ကြီဆၢမ့ၢ်တနၢၤဘၣ်ဒီး နပဟ့ၣ်အီၣ်က့ၤပှၤသ့ ပကအီၣ်ပကအီက့ၤ ဒ်သိးဒီး နသိၣ်တန့ၢ်နဘှီတန့ၢ်ဘၣ်ကျါန့ၣ် လၢတကျံးတိၢ်ပာ်လၢကဲနၢ်လံနၢ်ကွၢ်တကျါန့ၣ် ဒီးနကဟ့ၣ်အီၣ်ဟ့ၣ်အီက့ၤပှၤ ခါဒုးပဝဲဒုးပဟဲဃုအီၣ်ဟဲဃုအီၤ သနာ်က့ဒုးပမၤဆူၣ်မၤစီဘၣ် ပကဃ့လၢနကစၢ်လီၤ. သနာ်က့လၢ နသိၣ်အီၣ်တသ့ နဘှီအီၣ်တသ့ဘၣ်တကျါဒုး နကပျၢ်လီၤန့ၢ်က့ၤပှၤ ဘျီန့ၣ်ဝဲပာ်ထီၣ်မ့ၤခိၣ်လီၤဒီး ဝဲဟးက့ၤအီၣ်ဝဲဒၣ်န့ၣ် အီၣ်ဝဲဒၣ် အီၣ်ဟးက့ၤအီၣ်ဝဲသၢဂၤန့ၣ်ပှၤ ဒီးတၢ်နၢမူဒီးတၢ်နၢသါ တၢ်နၢမူနီၢ်သံၣ်နါဒိးန့ၣ် နၢမူဂ့ၤမးယနီၤ. ဖီထီၣ်ဒီး သွ့ဘိန့ၣ် တဲဝဲဒီး တဂ့ၢ်သူဖျိတပျီၣ်ခံပျီၣ်န့ၣ် ပှၤနအီၣ်ဒီး တၢ်ဘံလၢအကၠီၣ်လီၤနီၢ်ခီပူၤ နဝါတချုးယံဘၣ် နလီၤဘဲထီၣ်ယဲယဲနီၤ. ပှၤသၢဂၤန့ၣ် အီၣ်တဲ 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 အီၣ်ဝံၤလံ အီၣ်ဝံၤလံ ကဲ တဲပအီၣ်ဝံၤလံ ခါဒီးပကလဲၤထီၣ်ဆှၣ်ကွၢ်တၢ်လီၢ်တၢ်ကျဲတဘျီ ထီၣ်ဆှၣ်ကွၢ်တၢ်လီၢ်တၢ်ကျဲလၢ တၢ်လီၢ်တၢ်ကျဲန့ၣ် မ့ၢ်အိၣ်အါဖဲလဲၣ်လိၣ်ဖဲလဲၣ်လိၣ်ဒီး ပတယာ်တဘၣ်ဒံးဘၣ် တဲဝဲဒၣ်. မ့ၢ်အါဘၣ်ဖုးတလိၣ်လိၣ်ဒီး ပအိၣ်ခိးဖဲန့ၣ်လီၤ. သနာ်က့ဒီး မ့မ့ၢ်လၢပကတိၢ်ပကပၢၤဒီး ပတပာ်တီၢ်ဘၣ် ပကကၠီလီၤ တဲဝဲ. ခဲကီးဒီး ပဟးကျဲဘၣ်ကျဲတဘၣ်ကျဲဒီး ပတသ့ၣ်ညါဘၣ် တဲဝဲ. မ့ၢ်တဘၣ်ဘၣ်ဒီး ပကလဲၤစဲးထးမး ဟလဲၤယံၤထီၣ်ဒီးကဲအသ့ၣ်ညါဘၣ် တဲဝဲ. အိၣ်ဒီး တဲသးမ့ၢ်ကန့ၣ်ဒုး ကဲပဝံသၣ် ပှၤ တဲမ့ၢ်ကန့ၣ်ဒုး ပဝံသၣ်န့ၣ် ဝံသၣ်န့ၣ် ပဘၣ်ဖီပာ်တဘ့ၣ်ကပၤဒုးနၤ ခဲမဟါဘၣ်သ့ၣ်သ့ၣ် ပှၤအိၣ်ဒီးဟးယါလီၤဘဲယဲနၤ အၢဒီး တၢ်န့ၣ်ဘၣ်နၤ တဲဝဲ. ကဲဖီပာ်မ့ၢ်ကန့ၣ် နဂၤလီၤဖီမ့ၤမုၢ် ဟ့ ပဝဲဖီမုၢ်ဒီး ပအီၣ်မုၢ်ဒီးဖီမုၢ် တဲဝဲ. ဘျီညါခဲန့ၣ် ဝဲဖီထီၣ်ဒၣ်မ့ၤဒီးတကပၤနီၤ ဖီထီၣ်တဂၤတပူ ဖီတဂၤတပူလီၤဒီး ဖီဝံၤဘျီဒီးတၢ် ဝံၤဒၣ်လၢချၢခံန့ၣ် လွဲဝဲဒၣ်န့ၣ်နီၤ လွဲ လွဲ လွဲဟးဃုကွၢ်ဝဲဒၣ်တၢ်လီၢ်တၢ်ကျဲန့ၣ် ပှၤတၢ်လီၢ်တၢ်ကျဲဒုး ပှၤ ကွၢ်ဝဲဒၣ်တၢ်ကျိၤတဘိဘၣ်တဘိ တဘိဘၣ်တဘိ ပှၤတၢ်ကျိၤတဘိအံၤဒုး ပှၤဘၣ်ဒီးကဘၣ်မ့ၢ်ကျိၤလၢထီၣ်မံၤကျိၤ တၢ်ဟိၣ်ကျိၤ တၢ်သူကျိၤ ဘီၣ်သိၣ်ကျိၤဧါ တဘၣ်တဲဝဲ ဒီးဟီၣ်ခိၣ်ပှံၤန့ၣ်ဒီးကွၢ်တသ့ဘၣ်နီၤ. ပှၤတဲဝဲဒၣ်အံၤ အိၣ်ခိးဝဲတဂၤ တၢ်ကျိၤတဘိအံၤ ပှၤဒီးပကလဲၤကွၢ်ဒီးလၢညါဒီး ဟ့ မ့ၢ်အိၣ်ခိးအိၣ်ခိးပူၤဃီသ့တဲဝဲ. ပှၤဝဲဒီးပတဟဲဘၣ်နီၢ်ခဲနီၢ်ခီၣ်ဒံးဘၣ် တဲဝဲဒၣ်, တနၤမ့ၢ်က့ၤဒီး ပအိၣ်တဂၤဒီးအိၣ်တဘူၣ်ဘၣ်ဒံးဘၣ်, ဘၣ်အိၣ်ဖိဃီဒံးဒီး အၢဒီးမ့ၢ်ဖိဃီဒီးအိၣ်ဖိဃီ, တဲမ့ၢ်ဖိဃီဒီး ကဲ ပကထီၣ်တ့န့ၢ်ဒဲတကဲးဘၣ် တဲလၢသ့ၣ်ခံ ဘျီန့ၣ်ဝဲကွၢ်ဝဲဒၣ်သ့ၣ်လၢ အဘၣ်ဘၣ်ဒီးထူၣ်နီၤ, ဘၣ်ဘၣ်ထူၣ်လီၤဒီးထီၣ်တ့ဝဲဒၣ်ဒဲန့ၣ်, ထီၣ်တ့ဝဲဒၣ်ဒဲလီၤဒီးတ့ဝဲလၢ ကြီဝဲဒၣ်လၢသၢဂၤအဂီၢ်န့ၣ်ဒီး, ထီၣ်တ့ဝဲဒၣ်ဒဲဝံၤလီၤဒီးတၢ် တီၤထီၣ်ဝဲဒၣ်ဒီးထံမ့ၢ်န့ၣ်နီၤ, ဒီးထံဖိနိဖိဒီးဆံၣ်မီမတၤမီန့ၣ် တဲဝဲဒၣ်, ထီၣ်ကၠီဝဲဒီးဆံၣ်မီ ဒီးဆံၣ်မီဒီးထံအီမီမတၤဒီး ကၢလီၤကဲဝဲတဖျၢၣ် တဖျၢၣ်တဖျၢၣ်လီၤဒီး အိၣ်ဝဲဒၣ်န့ၣ် အိၣ် အိၣ်ဝဲပတုၤဝဲလၢ မုၢ်ဃ့လီၤ 4 နၣ်ရံၣ် 5 နၣ်ရံၣ်လံနီၤ, မုၢ်ဃ့လီၤ 4 နၣ်ရံၣ် 5 နၣ်ရံၣ်လီၤဒီးတၢ် ပမ့ၢ်ဘၣ်တဲယၤလဲၣ်နီၤ ဒ်သိးလၢမုၢ်ဘှီလၢကဟးထီၣ်လံဒီးတၢ် ပှၤဒ်သိးလၢပှၢ်ဖးဒိၣ်ပယီၤန့ၣ် ဆၣ်ဖိကီၢ်ဖိပှၤတလဲၤအါအါဘၣ်ယါန့ၣ်, ဒ်သိးဒီးဆၣ်ဖိကီၢ်ဖိရ့ၣ်န့ၣ် ဟးဘၣ်ဟးဆိယဲလီၤနီၤ ဘၣ်ဒုဒု, ဘၣ်ဒုဒုသ့ၣ်ဟးမုၢ်ဆါဖီတ့ၢ်အိၣ်ဒံးနီၤ, တၢ်ဝဲအိၣ်ခိးကွၢ်ဝဲဒၣ်န့ၣ် တဲဒၣ်နံၤနူၤ နံၤနူၤလၢဒဲပူၤန့ၣ်သၢဂၤန့ၣ်လီၤ. တဲဝဲဒီးမဲာ်ချံကွၢ်လီၤဝဲတၢ်လၢကီၢ်လၤဒ့န့ၣ်နီၤ, မဲာ်ချံကွၢ်တၢ်ကီၢ်လၤဒ့လီၤဒ်အံၤ အ့ၣ် တဲဝဲဒၣ်, ထိးမံၤတဒုတပရံဂီၢ်ဒီး အခးဒီး တဲဝဲခးဒီး, တဲဘၣ်ခးကျိချံဖဲလဲၣ်တကရၢ်လီၤအံၤ, ခးလၢကျိချံထးမတၤတကျါန့ၣ်ကဲလံ တဲဝဲလိၣ်ခးလၢကျိချံ လၢအအၢသီဒူၣ်န့ၣ်ဘၣ်. ဘျီန့ၣ် ဒ်သိးဒီးမိၤဆိယီၢ်ပှၢ်န့ၣ်တခးဘၣ်နီၤ, မၤဝဲဒၣ်ဝဲဒၣ် အတကိးခံဂၤန့ၣ်ခးနီၤ. ဘျီညါခဲန့ၣ် အတကိးခံဂၤန့ၣ် ပသံဝဲတၢ်ထံၣ်နၤ တၢ်လီၤဒီး ပှၤတၢ်ရ့ကွ့ပြီနီၤတဒုနီၤ. တၢ်ရ့ကွ့ပြီတဒုလီၤဒီးတၢ် တဲမၤလီၤ ဘၣ်က့ၤလီၤဟံၣ်ဧါ, လိၣ်က့ၤလီၤဟံၣ်ဘၣ် တဲအိၣ်ဖးဆၢဖဲန့ၣ်န့ၣ်, မၤသးလၢမုၢ်ဃ့ၢ်လီၤထီၣ်ကါအံၤ ဆၣ်ဖိကီၢ်ဖိဟးဒ်ယံာ်ဒ်အါထီၣ်လီၤ, တလိၣ်က့ၤဒံးဘၣ်. ဘျီညါခဲန့ၣ် အိၣ် အိၣ်တုၤအီၤလၢ မုၢ်ဃ့ၢ်လီၤလၢ 5 နၣ်ရံၣ်ဧါ, 5 နၣ်ရံၣ်ဘျဲၣ်ဘျဲၣ်လီၤနီၤ, ပှၤဟဲဒီးလၢမီၢ်သိၣ်တဒုနီၤ. ဟဲဒီးမီၢ်သိၣ်တဒုနီၤ ဟဲဒ်တသီၣ်တသဲဘၣ်နီၤ, တၢ်လၢမီၢ်သိၣ်န့ၣ်ဟးလၢသီၣ်ဘၣ်နီၤ. အဝဲဟဲဝဲဒၣ်န့ၣ် တချုးထံၣ်ဝဲဒၣ်ဒီး တဲဝဲဟဲအီၣ်ဝဲထိးမံၤဒုန့ၣ်ဃဲ ဃဲဃဲန့ၣ်နီၤ. ဝဲအီၣ်ဝဲဂၤထိးမံၤဒုန့ၣ်ဃဲ ဃဲဃဲလၢ ဒ်သိးဒီးအတကိးခံဂၤန့ၣ် အဝဲမဲာ်ဝီဘၣ်လၢအထိးမံၤတဒုဒီး အ့ၣ်အ့ၣ် ထိးမံၤတဒုဘၣ်လီၤ. ကွၢ်ဝဲဒၣ် အ့ၣ်အ့ၣ် ကွၢ်ဝဲဒၣ်ထိးမံၤဒုတၢ်အီၣ်လံမုၢ်နၤ. ဘျီညါန့ၣ် ဝဲခွဲးတံၢ်ဃာ်ဝဲဒၣ်တကိး အ့ၣ်အ့ၣ် တဲဝဲဒၣ်နကွၢ်ဘၣ်န့ၣ် တၢ်တဒုန့ၣ် အီၣ်ထိးမံၤဒုကလၢဃီဒီး ကွၢ်ကွၢ်လီၤဝဲအၢ မ့ၢ်ဒီးနီၤ မီၢ်သိၣ်မုၢ်တၢ်န့ၣ် မီၢ်သိၣ်မုၢ် မီၢ်သိၣ်တဒုဒီးတၢ်ပှၤခးန့ၣ်လံဒီး နဟဲအီၣ်ဘၣ်ဒီးလၢပှၤစုလီၢ်ပှၤခီၣ်ခိၣ်လီၤကလဲၣ်နၤ, ခးဒံးခးဒံး ပတဲခးတခီ ဘၣ်နီတမံၤဘၣ်. ဘျီန့ၣ် ပျဲခံဂၤန့ၣ် ညူၣ်လီၤကျိဒီး ညူၣ်လီၤ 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 တၢ် ဖုနီၤဒီး ပှၤမီၢ်သိၣ်ဒီးန့ၣ် အညီဘၣ်ထီၣ်လီၤထီၣ်ညီလီၤ, တၢ်ဖးဖီန့ၣ်ညိဒီး ဝဲဒ်သိးဝဲညိတဘှံးတၢ်န့ၣ်နီၤ. ဝဲညိနီၢ်ညီညီဝဲ လီၤလီၤဒီး လီၤတဲာ်ပီ လီၤတဲာ်ပီလီၤဒီး ဟီၣ်ကီၢ်ပူၤန့ၣ်ဒီးဟီၣ်ခိၣ်တကၢနီၤ, ဒီးကၠူန့ၣ်ဒီးဟီၣ်ခိၣ်န့ၣ် တကၠိပာ်တကၠိဂီၤလီၤဒီးသံနီၤနီၤ. ပှၤနအိၣ်မၢန့ၣ် ဘၣ်သိၣ် တၢ်နပှၤခးသံန့ၣ်ဒီး နဟဲအီၣ်ဒံးပှၤတၢ်ဒံး တဘျီန့ၣ်ပှၤ တထံၣ်ညါခဲဒီးမုၢ်ဟါလီၤထီၣ်နီၤ, မုၢ်ဟါလီၤထီၣ်လီၤဒီးတထံၣ်လၢၤတၢ်လၢၤဘၣ်, ဒီးတၢ်ခံး ပှၤမုၢ်နၤန့ၣ် ဆၣ်ဖိကီၢ်ဖိဒုးဟဲသီၣ်ဒီဒူၣ်ဝဲနီၤ, သူၣ်ဖိဘါဖိ ဒ်သိးဒီးတၢ်ဖိကူတၢ်ဖိညီန့ၣ် ဟဲကိးဝဲအံၤအံၤအါအါကလါနီၤ. ပှၤနာ်က့တမ့ၢ်ဘၣ်ဃးလၢတၢ်ဖိကူတၢ်ဖိညီကျါဒီး ဝဲသုဝဲတလီၤကီဒိၣ်ဒိၣ်ဘၣ်နီၤ, ဝဲခးဝဲတဒုဒုလၢ လၢအီၣ်လၢကၠီၤအံၤလီၤနီၤ. ဘျီညါန့ၣ် အိၣ်နၤမံယၤမံ, နၤမံ မံ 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 ပၢၢ်တုၤလၢမုၢ်ဝါထီၣ်နီၤ. ပၢၢ်တုၤလၢမုၢ်ဝါလီၤဒီးတၢ် စံၣ်လီၤလၢကီၢ်လၤဒ့လံနီၤ, စံၣ်လီၤလၢကီၢ်လၤဒ့လီၤဒီး စံၣ်လီၤလၢကီၢ်လၤဒ့နာ်က့ တဲဝဲတၢ်မ့ၢ်သးတမၤသီၣ်မၤသဲသးဒံးဘၣ်နီၤ. ပှၤစံၣ်လီၤအိၣ် ဖဲသ့ၣ်ခီၣ်ထံးန့ၣ် တဂၤတဂၤတဂၤနီၤ. ပှၤတဲဝဲဒၣ်ဒ်သိးလၢ တဘီၣ်သိၣ်တဒုန့ၣ်နီၤ, ဒ်သိးဒီးခးဝဲဒၣ်န့ၣ် ဘၣ်လၢအမိၢ်တဒုန့ၣ်, ဘၣ်လၢအမိၢ်တဒုန့ၣ် အိၣ်တီၢ်လၢအဖ တနုာ် ဖါတနုာ် ဟဲဝဲဒၣ်န့ၣ် ဟဲ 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 ကွၢ်ဝဲဒၣ်အမိၢ်တဒုန့ၣ် ဖဲပှၤခးအီၤလီၢ်နီၤ. ဒ်သိးဒီးပှၤသၢဂၤန့ၣ် မဲာ်ဝီၢ်ဘၣ်နီၤ တၢ်လဲၤဘၣ်အီၤကံၢ်ဃ့ ပှၢ်ဝဲကွၢ်ဒၣ်အံၤ အ့ၣ် ဘီၣ်သိၣ်မုၢ်တၢ်ဒုး ဝဲခွဲးတ့ၢ်သးဟဲ ခးတခီ ဘၣ်နီတမံၤဘၣ်. ဒ်သိးဒီးမုဆိဖးယီၢ်ပှၢ်န့ၣ် အပျဲၢ်ခးလီၤလံနီၤ ခိၣ်သၣ်ဃံဒီးခိၣ်သၣ်ဃံန့ၣ် တၢ်နၤနီၤ. အိၣ် ဘၣ်ညါခဲန့ၣ် ဘီၣ်သိၣ်ဒုးကၢဂၤဘြီအိၣ်ဝဲန့ၣ် ပျီလီၤနီတစဲးဘၣ်နီၤ. ပျီလီၤဘၣ်လီၤဒုးကဲ ထံၣ်ညါခဲဒုး ကးလီၤ ကးလီၤ တဲဝဲ ကးလီၤ ကးဝဲဃီန့ၣ် ကိးလီၤကးလီၤနီၤ တဲဝဲဒၣ်ကိးလၢကးတၢ်န့ၣ် သ့ကမၤက့လီၤ ဘၣ်ဃးလၢ မုဆိဖးယီၢ်ပှၢ်န့ၣ်နီၤ. ဝဲကိးဝဲကးဝဲန့ၣ် တဲဝဲဒၣ် ဘၣ်ဃးလၢအဘ့ၣ်န့ၣ် တဒုးညၣ်ဝဲဒိၣ်ဒိၣ်ဘၣ်နီၤ. ဝဲကိးကုၢ်ဝဲဘ့ၣ်န့ၣ် ရဲၣ်ရဲၣ်လီၤ ကုၢ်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 ဝဲဒၣ်န့ၣ် ကဲထီၣ်ဝဲဒီတဒုယဲလီၤနီၤ. အဘ့ၣ်န့ၣ် ပာ်ဃာ်ဝဲကနၤနီၤ ခံဒုဒဲးလီၤ. တုၤမ့ၢ်လၢ ကုၢ်ဝဲဒၣ်အဘ့ၣ်ဝံၤလီၤဒုးတၢ် အဝဲ ပာ်ဝဲဒၣ်န့ၣ် ဝဲတိၢ်ဖိထီၣ်ဝဲဒၣ်အပူၤဒီး မၤဝဲဒၣ်ပူၤဒီးသ့ၣ်လၣ်လီၤဒီး အဝဲဆးတံၢ်ဝဲဒၣ်အဟုဖၢလၢ်ဒီး ဝၣ်န့ၣ်နီၤ ဒ်သိးဒီးကျီန့ၢ်ဝဲဒၣ်ဆှါန့ၣ် ဆးတံၢ်ဝဲဒၣ် မၤကဖိထီၣ်ဒၣ်အိၣ်ဝဲဒီဒု နကွၢ်ဒီးအိၣ်ဝဲဒီဒုနီၤ. မ့မ့ၢ်လၢအညၣ်သးဒုးတၢ် သးဃ့ထီၣ်လံ တဲပဝံဒုးပဝံတကဲဘၣ် ပကဘၣ်သးဃ့လီၤ ပကဘၣ်မံဖးအံၤလီၤ တနၤညါခဲဒုး ပှၢ် အဝဲဘျီညါခဲန့ၣ် ဝဲကိးလီၤကးလီၤပဲထီၣ်လၢမုၢ်ခိၣ်ဃ့ခိၣ်န့ၣ်နီၤ. ကိးလီၤကးလီၤပဲထီၣ်လံ ပဲထီၣ် ပဲထီၣ် ပဲထီၣ်ဝံၤလံ ဘျီဒုး ပှၢ် ဘီၣ်သိၣ်ခံဒုန့ၣ် တဲတၢ်ဖံးတၢ်ညၣ်ဒုး ပှၤဖးအါညါယဲနီၤ ပှဲၤဝဲဃ့သၢဘ့ၣ်န့ၣ်ယဲနီၤ. ပှဲၤဃ့သၢဘ့ၣ်န့ၣ် ဘၣ်ဃးလၢ ဘီၣ်သိၣ်အဘ့ၣ်ခံဒုန့ၣ် ဝဲတိၢ်ဖိထီၣ်လီၤဝဲ ပာ်ဃာ်ဖဲမုၢ်အိၣ်ထံးန့ၣ်နီၤ ဒ်သိးဒီးဝဲဒ်သိးတၢ်ကမံဒၣ်ဝဲတၢ်ကဃ့ဒၣ်ဝဲမးနီၤ. ပှၢ်ဒီတကိးသၢဂၤန့ၣ် မၤကဲထီၣ်ဝဲဒၣ်မ့ၣ်အူသၢဆူဒီးဃ့သၢဘ့ၣ်န့ၣ် ဝဲမံဝဲလၢမ့ၣ်အူကံၢ်ပူၤန့ၣ်နီၤ. မံဝဲလၢမ့ၣ်အူကံၢ်ပူၤန့ၣ် ဖဲမုၢ်တချုးဟါဒံးဘၣ် ဆၢကတီၢ်န့ၣ် ဖဲသးဃ့ဒၣ် ဘူးကဃ့န့ၣ်ဒီးနီၤ ပှၤပၢၢ်လၢ ပှၤဖုပှၢ်တဂၤန့ၣ် တဲဝဲဒၣ် ပၢၢ်လၢပှၤဖုပှၢ်တဂၤ ပှၤဖုပှၢ်တဂၤ ဘၣ်ပှၤဖုပှၢ်ယံၤဘၣ်နီၤ. ပှၤကွၢ်ဝဲဒၣ် ပှၤဖုပှၢ်တဂၤဒီး မ့မ့ၢ်လၢ အိၣ်လၢဒူအိၣ်လၢသဝီဒီး ပကတဲလၢပှၤကူပှၤကညီလီၤ. မ့မ့ၢ်ဒီးဝဲဒီး တၢ်လီၢ်ဝဲဒီး ဃဲၤလီၢ်ကွၢ်လီၢ်တအိၣ်နီတဆူဘၣ်ဒီး အဝဲဒီးပှၤကညီနာ်က့ဒီး ပတဆိကမိၣ်လၢပှၤကညီဘၣ်. ပှၢ်ဘျီညါခဲန့ၣ် တၢ်တဲအီၤတမ့ၢ်ဘၣ် ဖိဒိၣ်သ့ၣ်ကၢ်လံၤသ့ၣ်နီၤ ပှၢ်ဖါတံၢ်ဟးဃုအီၣ်တၢ်ဟးဃုအီၣ်တၢ် တဘၣ်ဘၣ် သုန့ၢ်မးလၢတၢ်ဖံးတၢ်ညၣ်ယါဒီး ပှၢ်ဖါတံၢ်မိၣ်သးအီၣ်မးသုတၢ်က့လဲၣ်. နအီၣ်ယၤဒီးဖါတံၢ်တဲဝဲလိၣ်ဝဲလဲၣ် တၢ်နသးပှၢ်ဒ်ဒီး နဟးဃုအီၣ်ဟးဃုအီၣ်တၢ်ဒ်တသ့ဘၣ် တကဲဝဲဘၣ်ကဲဃဲ ဒီးနမိၣ်သးအီၣ်သူ မိၣ်သးအီၣ်ဃဲဒုးအီၣ်ယၤ တဘျီညါခဲန့ၣ် ပှၤတၢ်ဖုပှၢ်တဂၤန့ၣ် တဲအခီၣ်န့ၣ်ဒိၣ်ဆံးနီၤ, အခီၣ်န့ၣ်အဒိၣ်တပၤဆံးတပၤ ဝဲတပၤန့ၣ်ဆံးကန့ၢ်လီၤထဲစုဒ့လီၤနီၤ, ဝဲပၤန့ၣ်တပရံဘၣ်တဲဝဲ ပှၢ် တၢ်တဲလၢဃ့အီၣ်ဝဲဒၣ်ဘျီဒီး ဒ်သိးဒီးမိၤဆိယီၢ်ပှၢ်ဒီး အီၣ်ယၤဒီးဖါတံၢ်တဲဝဲ, ဘျီညါခဲန့ၣ် ပှၢ် အဝဲဆ့ၣ်နီၤဖဲမုၢ်အိၣ်ထံးန့ၣ်နီၤ, ဒ်သိးဒီးတၢ်ညၣ်န့ၣ် မၤသးမံတအဲၣ်ဂ့ၤတအဲၣ်ဂ့ၤဘၣ်နီၤ, အဝဲမီၢ်သံးမးတလိၣ်တမီၢ် တလိၣ်တမီၢ်နီၤ, တလိၣ်တမီၢ် တလိၣ်တမီၢ် တၢ်မိၢ်ရၤမ့ၢ်ဒိၣ်ကျါန့ၣ် ဝဲဃိလီၤဝဲယၢ်ဃီယၢ်ဃီလီၤဝဲအီၣ်လီၤနီၤ, တၢ်မိၢ်သၢဆူညါခဲ ပှၢ် ဒ်သိးဒီးမိၤဆိဖးယီၢ်ပှၢ်န့ၣ် ကွၢ် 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 ပှၢ် ပှၤဒုး ပှၤကညီဒုးတမ့ၢ်ဘၣ်နၤ ဝဲဒုး ပှၤကညီဒုးတမ့ၢ်ဘၣ်ဒုး တၢ်သ့ၣ်ညါလံ, ပှၢ်ဒ်သိးဒီး အပျဲၢ်ဖိခံဂၤ ပှၤပျဲၢ်ခံဂၤနီၤ, ကွၢ် ကွၢ် ကွၢ်ဒီးပှၢ်အီၣ်ဝဲဒၣ်န့ၣ် လၢတဃ့ညီခဲန့ၣ်နီၤ, လၢတဃ့လီၤဒီး ပှၢ် ဝဲအိၣ်ဘှံးတပျၢ်, ပှၢ်တဲဝဲဒၣ်ဖိဒိၣ်နၤ အီၣ်တဘျဲၣ်ဒံးတဝၢ်ဒံးနၤ အိၣ်ဒီးဖါတံၢ် နအီၣ်မ့ၢ်တဘျဲၣ်ဘၣ်ဒီး နအီၣ်တဘျဲၣ်ယၤ တဲဝဲ, နအီၣ်တဘျဲၣ်ဘၣ်ဒီး နအီၣ်တဘျဲၣ်ဒီး အီၣ်မ့ၢ်ဘျဲၣ်မး အီၣ်ကွၢ်လၢဘျဲၣ်ဘျဲၣ်န့ၣ် ကလၢာ်ဆံးအါလဲၣ်, နာ်က့ဒုးအီၣ်ခဲလၢာ် အီၣ်မ့ၢ်လၢာ်နအီၣ်ခဲလၢာ်, ဒီးဘၣ်ကမ့ၢ်အဖိဒိၣ် မ့ၢ်ဒ်တဲအီၣ်မ့ၢ်လၢာ်နအီၣ်ခဲလၢာ် အီၣ်တဘၣ်နီတမံၤဘၣ် တဘျီန့ၣ် တၢ်ဖုပှၢ်ဂၤန့ၣ် အီၣ် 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 အီၣ်လၢာ်ဒီးတဃ့ဒီးနီၤ, ပှၢ်လၢာ်တဃ့ဒီး သ့ၣ်ညါဒုးဖၢကးဒီးညီကဲကဲနၤ တဲဝဲ, ပှၢ်မ့ၢ်အီၣ်ဒုးဘၣ်ဒီးကလၢာ်ဒီးဃ့ဒီးတၢ်အံၤ, မိၤဆိပှၤကညီဖိခွါတဲအီၣ်ခဲလၢာ် ဖါတံၢ်ဘီၣ်လၢဘၣ်ကၠီၤ အီၣ်မ့ၢ်လၢာ်ထီၣ်န့ၣ် ဘၣ်ကမ့ၢ်ဧါ တဲဝဲ အါမ့ၢ် တဘျီညါခဲန့ၣ် ပှၤဝဲအီၣ် အီၣ် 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 အီၣ်လၢာ်ပျီၢ်နၤသၢဃ့န့ၣ်, သၢဃ့လီၤလီၤ တဲဘီၣ်သိၣ်ခံဒုညါနီၤ ဝဲအီၣ်တဂၤန့ၣ်ပျီၢ်နၤ, အိၣ် မိၤဆိဖးယီၣ်ပှၢ်ကွၢ်ဃီၤဒုး ပှၤဝဲဒုးတမ့ၢ်လၢပှၤကညီလၢၤဘၣ်, ကမ့ၢ်လၢတၢ်ဝံတၢ်နါတၢ်လၢတဂ့ၤတဘၣ်ဘၣ်လီၤ တၢ်မုၢ်တၢ်ဃၢ်လီၤ တၢ်ဝဲအံၤဒုး ကဲ တဲဝဲဒၣ်ဖါတံၢ်, တၢ်ကိးကၠီ, နအီၣ်ဒၣ်လၢာ်တမီၢ်အံၤဒုး နဂံၢ်ဒုးဖးဆူၣ်ဒံးဧါဒီး နသးပှၢ်နာ်က့, ဆူၣ်ဒုးဆိယဲၢ်မး တဲဝဲဒၣ်, အဲ တမ့ၢ်ဘၣ် ဖါတံၢ် ယအဲၣ်ဒိးကးနတၢ်ထံၣ်ဧါတဲ, နအီၣ်ဒၣ်လၢာ်တမီၢ်ဒီး နအိၣ်တၢ်လီၢ် နအိၣ်တၢ်ကျဲဒုးဖဲလဲၣ် နအိၣ်ထံ နအိၣ်ကီၢ် နအိၣ်ဒူအိၣ်သဝီ အိၣ်ဖဲလဲၣ်တီၤလဲၣ် တဲနတဲပျးဒ် မိၣ်သးသ့ၣ်ညါပျးလၢနဒူနသဝီ, မ့ၢ်နဒူနသဝီန့ၣ် ပှၤအီၣ်တၢ်ဒ်သိးနနၤကိးဂၤဒဲးဧါ. တၢ်ဖိဒိၣ် တၢ်ဖိဒိၣ်တဲ နကးဒၣ်အံၤ လီၤတိၢ်လီၤလးဘၣ်ယၤဒိၣ်လဲၣ်နီၤ. နတဲဝဲ ပကးနၤကန့ၣ်သ့ၣ်တဂ့ၤအီၤနၤ ဖါတံၢ်, အဂ့ၤဒုဂ့ၤ တဲဝဲ နကးတၢ်တခါဒီး လီၤတိၢ်လီၤဆီဘၣ်သးဒိၣ်မး, မ့ၢ်ဘၣ်ဃးဒီးနမိၣ်သးသ့ၣ်ညါသးတၢ်လီၢ်သးတၢ်ကျဲသးဒူသးသဝီန့ၣ် တၢ်ကတဲပျးနၤဒၣ်ဝဲ, ဘၣ်ဃးလၢပှၢ်တဘ့ၣ်န့ၣ် အဒိၣ်ကတၢၢ်န့ၣ်သးလီၤ တဲဝဲဒၣ်. တၢ်လၢနဟဲခးအီၣ်သးတၢ်န့ၣ် နာ်က့န့ၣ် နဃ့လၢတၢ်ခွဲးတၢ်ယာ်ဒုနဃ့, တၢ်မ့ၢ်သးသးတၢ်ခံဒုန့ၣ်, သးတၢ်ခံဒုန့ၣ် အဝဲဒ်သိးဒီး တၢ်လၢသးအဲၣ်အီၤဒိၣ်ကတၢၢ်ခံဒုလီၤ, သးကွဲဂ့ၤအီၤဒိၣ်ကတၢၢ်ခံဒုလီၤ. လၢအတကျံးတိၢ်ပာ်ကျါန့ၣ် အတချုးဟးဒံးဘၣ်တဲဝဲဒၣ်, တချုးတဟးဒံးဘၣ်ဒီး သးတၢ်ခံဒု ဟးဝဲဆိလၢညါန့ၣ်နီၤ. သးတၢ်ခံဒု မ့မ့ၢ်တၢ်မံၤမံၤန့ၣ် အဝဲဟးဃုဆၣ်တၢ်, ဟးဃုဆၣ်ဝဲ တၢ်ဝံၤမးန့ၣ် ဒ်သိးဒီးအဖိအလံၤကျါန့ၣ် ဟးက့ၤလၢလီၢ်ခံတဲဝဲဒၣ်. အအံၤဒီးသးတၢ်ခံဒုဒီး ဟဲလၢညါဒီးသုခးသံမၤသးတၢ်ဒု, နသုသၢဂၤဒု သးမၤမ့ၢ်သ့မၤမ့ၢ်ဘၣ်ဒီး သးတဒုးက့ၤသုနီတဂၤလၢၤဘၣ်နၤ. အပှၤဖါတံၢ်ဒီးတဲဝဲ နနၢ်တဂၤဒီး ပဃ့ဝံသးစူၤနၤဝံၤလံဒီး, ပဃ့ဝံသးစူၤနၤဝံၤလံဒု လၢပဟဲနုာ်လီၤခါဒုဒီး ပထုကဖၣ်သဲကမီၤ ပဃ့တၢ်ခွဲးတၢ်ယာ်လၢနၤဒီး, အအံၤဒီးဟဲဒီးတၢ် ဘၣ်ဃးလၢနတၢ်ခံဒုဒီး ပခးန့ၢ်လံ နကစၢ်အီၣ်က့ၤခဲလၢာ်မးလၢ နတဒိးပျၢ်က့ၤပှၤဘၣ်ကန့ၣ်ဧါ, ပှၤကန့ၣ်ဝဲတဲဝဲဒၣ်, ဘၣ်ဃးလၢနဟဲလၢ သုဟဲလၢယတၢ်လီၢ်အံၤ, သုဟဲလၢယတၢ်လီၢ်အံၤဒုး ဒ်သိးလၢနသုအိၣ်လၢယစုညါသးပူၤလီၤ. ယမ့ၢ်တပ့ၤသုဒီးသုကဘၣ်မှဲလီၤ, ယမ့ၢ်ပျၢ်ဒီးသုကက့ၤဘၣ်ဒံး, ယမ့ၢ်တပ့ၤဒီးသုကဘၣ်အိၣ်တီၢ်ဖဲကိးဂၤဒဲးလီၤ. ဖါတံၢ်, ဖါတံၢ် နတဲဒၣ်ကန့ၣ်တဂ့ၤ တဲဝဲဒၣ်, နတဲဒၣ်ကန့ၣ်ဒီး ဒ်သိးမးဒီး နအိၣ်လိာ်သးလဲၣ်, နသးပှၢ်န့ၣ် နကအိၣ်လိာ်သးဒံး, ပဝဲပညါဘီမး ပတအိၣ်လိာ်သးနီတဘျီဒီး ဖိဒိၣ် နသုပှၤကဲပှၤကညီဟဲလၢ သးတၢ်လီၢ်တၢ်ကျဲဒီး သးမ့ၢ်တဲဒီးပှၤဘၣ်ကနၣ်ကိးဂၤလီၤ. ပှၤဟဲဖဲသးတၢ်လီၢ်တၢ်ကျဲအံၤ ပှၤကညီလၢတကနၣ်တၢ်ဘၣ်ဒီး သးတပျဲက့ၤနီတဂၤဘၣ်တဲဝဲ. ပှၤကညီဒီးဟဲဒီးအဂၤဒီးအဂၤလံ အဒူၣ်ဒီးအဒူၣ်လံ. တနာ်က့ဒီးသးတပျၢ်က့ၤနီတဂၤဘၣ်. ပှၤဘၣ်ဃးလၢမိၤဆိဖးယီၢ်ပှၢ်ဒီး အပျဲၢ်ခံဂၤန့ၣ် ပှၤအ့ၣ်ပ့ၤဆံၣ်ပ့ၤလၢကၠီၣ်ဒီးတဲဝဲ မိၤဆိဖးယီၢ်ပှၢ်တဲအီၤ တမ့ၢ်ဘၣ်ဖါတံၢ်, နကဲထီၣ်နၤအံၤ နအိၣ်တၢ်လီၢ်ဖးတၢ်ကျဲဖဲနဒိၣ်ကတၢၢ်လီၤ, နတဲလၢနဒိၣ်ကတၢၢ်လီၤဒီး နတၢ်သ့ၣ်ခီၣ်သ့ၣ်ညါနအိၣ်ကန့ၣ်လီၤ. ဖိဒံဖိသၣ်ဟးထီၣ်ဟးလီၤအိၣ်ဒီးအတုအဘျီအိၣ်ဒီးကမူၤကမၣ်, ပတဲနၤလံဒီး အတုအဘျီအိၣ်ဒီးပကမူၤကမၣ် မ့ၢ်မူၤကမၣ်ဒီး နကဘၣ်သိၣ်ဘၣ်ပှၤတဲဘၣ်ပှၤဒီး အအံၤဒီးနဟဲဒ်ကီးလၢန တဲအါတၢ်ပိၢ်အါတၢ်လၢနကပျဲက့ၤလၢပှၤလၢၤဘၣ်, ဒ်မ့ၢ်ဝဲလဲၣ်. အါမ့ၢ်ဝဲဒီးတဲဝဲဒၣ် တၢ်သးတၢ်ဖိတၢ်လံၤခံဒုလၢသးအဲၣ်ဒိၣ်ကတၢၢ်လီၤဒီး သးဆၢသၢဘၣ်ဃးလၢပှၤကညီလၢတၢ်လဲၤတမုာ်ဘၣ်န့ၣ် သးမၢလဲၤမၤဒီးတၢ်လဲၤမၤဝဲဒီး အသးအဲၣ်အီၤဒိၣ်ကတၢၢ်ဒီးတၢ်တၢ်ဖိတၢ်လံၤခံဒုအံၤ, အတၢ်တၢ်ဖိတၢ်လံၤခံဒုအံၤ တအိၣ်လီၤလီၤဒီး အလၢဂိၤဂၤဒီးပြးထါလၢာ်ဒီးတဲဝဲ တၢ်ထံၣ်တနၢၤလၢၤဘၣ်. နသုသၢဂၤဒုး နသုတက့ၤဘၣ်နီတဂၤလၢၤဘၣ်, တၢ်ကမၤလၢတက့ၤဘၣ်နီတဂၤလၢၤဘၣ်. ဟဲ ဖါတံၢ် ယတဲနၤန့ၣ် ယတဲနၤလၢမုာ်, ယတဲနၤလၢဂ့ၤ မၤယၤန့ၣ်တဂ့ၤ, ပကဲထီၣ်ပှၤကညီန့ၣ် ပတၢ်ကမၣ်န့ၣ်အိၣ်ဒီးခီလီၤတဂၤဘျီ, ပခွ့လိာ်လီၤသး ယခွ့လိာ်ဒုးတသ့ဘၣ်. ပှၢ်ဖါတံၢ်န့ၣ် တဘျီညါခဲန့ၣ် ဝဲတဲဒီး အဝဲပှ့ၤယါန့ၣ် အမဲာ်ချံထီၣ်ဂီၤမးထီၣ်ဂီၤ, ထီၣ်ဂီၤမးထီၣ်ဂီၤ ဒိၣ်ထီၣ်မးဒိၣ်ထီၣ်လီၤနီၤ, ဒိၣ်ထီၣ်မးဒိၣ်ထီၣ်ဒီး ပှၢ်ထံၣ်ညါခဲန့ၣ် အခီၣ်န့ၣ် တပာ်ပာ်တပြံဘၣ်နီၤ တဲဝဲ, ဝဲပာ်န့ၣ် တပြံဘၣ် အစလါဆ့တပၤန့ၣ် ဖဲထဲစုဒ့တပၤန့ၣ် ဖဲထဲစုဒ့တပၤန့ၣ် တဲဝဲ ဖဲအတၢ်ဆံးဆံးတပၤန့ၣ် အဒိၣ်ထီၣ်ထံဂၤဘၣ်တထီၣ်ဃုန့ၣ်နီၤ, မ့ၢ်လၢအဒိၣ်တပၤန့ၣ် လိၣ်တဲလီၤန့ၣ် ပှၢ်နကွၢ်ဆ့ၣ်နီၤညိၣ်လီၤခီၣ်န့ၣ် တပြံဘၣ် အခီၣ်တပၤပၤတပြံဘၣ် နီၢ်တကလုတဆံးဘၣ် တဲ မဲာ်ချံဝဲဂီၤဃိန့ၣ်, အမဲာ်ချံန့ၣ် နကွၢ်မ့ၢ်လၢလါပှဲၤမုၢ်န့ၣ် ဘံၣ်ဖျါဝဲကျီကျီကျီနီၤ, ပှၢ်မ့ၢ်ဘၣ်ဃးလၢ မိၤဆိဖးယီၢ်ပှၢ်ပျဲၢ်ခံဂၤန့ၣ် ပှၢ်တဲဒၣ်တနီၤ တဲဒၣ်တစၢၤ စၢၤတနီၤ ခီၣ်တနီၤ, ဟဲဘျၢဝဲဘျၢလံ ပာ်သးမ့ၢ်ဆူၣ်တဲဝဲ ပကဲထီၣ်ပှၤကညီ ပဟဲဃ့တၢ်ခွဲးတၢ်ယာ်ဝံၤလံ, ပှၢ်ဝဲအံၤန့ၣ် ဘၣ်ဃးလၢပှၢ်ကစၢ်န့ၣ် ကဒိၣ်ကတၢၢ်တၢ်တဂၤလီၤ သးသ့ၣ်ညါလံ, သးဃ့ဂၤတၢ်ခွဲးတၢ်ယာ်ဝံၤလံ, ဟ့ၣ်သးတၢ်ခွဲးတၢ်ယာ်ဝံၤလံဒီး မ့ၢ်သးမၤလိမၤအၢန့ၣ် သးန့ၣ်မၤဒၣ်ဝဲ တလိၣ်ဘၣ် သးကတိၤ, ဝဲဒုး နၤဘၣ်နၤတိၤ ယၤဘၣ်ယၤတိၤလီၤ တဲဖါတံၢ်တဘျီညါခဲဒုး ယဃ့နၤတၢ်ခွဲးတၢ်ယာ်ဝံၤလံဒီး ယတဲမၤနၤဝံၤလံဒီး ယၤဒုးယတယွ့ဒၣ်က့ဘၣ် ဖါတံၢ်အမုၢ်ဂၢ်ဖိဒိၣ်ဂၤဒုးတယွ့က့ဘၣ်တဲဝဲ, တဘျီညါခဲဒုး တဂၤလၢတၢ်ကူၣ်ဘၣ် တဂၤလၢတၢ်ကူၣ်သ့ဒီး တဂၤလၢဘူၣ်ဒီးတဂၤလၢမၤလီၤ, တဂၤလၢဘူၣ်ဒီးတဂၤလၢမၤလီၤ မၤဘူၣ်မၤသူဘူၣ်လီၤတဲဝဲ ဘျီညါခဲန့ၣ်အ့ဟဲ, ဖိဒိၣ်နနီၢ်ဆံးဆံးဂီၤဖိလီၤ နကလုၢ်ဖှဲတဲာ်ဒဲ နကလုၢ်ဆူၣ်တ့လၢဘၢဘၢအံၤ, မ့ၢ်နတၢ်သ့တၢ်ဘၣ်အိၣ်ညါဖးကျါညါ, တၢ်သ့တၢ်ဘၣ်ဒုးတအိၣ်ဒုးတအိၣ်ဘၣ် ဖါတံၢ်တၢ်ပဝဲဒုးပတဲနၤလၢယိၤဒီး, ပဃ့တၢ်လၢနၤဝံၤလံ ပတၢ်ကမၣ်ဒုးတအိၣ်ဘၣ် နီၢ်နီၢ်ဒုးနတၢ်ကမၣ်လၢနဖီခိၣ်ခဲလၢာ်ဒီး, ပဃ့ဝံသးစူၤနၤဝံၤလံ တၢ်ခဲလၢာ်ကျါဒီး ပဃ့နၤဝံၤလံ, နတပျၢ်ပတၢ်ကမၣ်နီၤထံၣ် ပတၢ်ကမၣ်မ့ၢ်အိၣ်ဘၣ်ဆၣ်ဒီး နတပျၢ်နီၤထံၣ်ဝဲဒၣ်ပပျၢ်ဒီး, နဟဲဃ့အီၣ်ဒီးပဟ့ၣ်အီၣ်နၤ, တၢ်ညၣ်ခံဒုနအီၣ်လၢာ်ဒီး, နတသူၣ်လီသးကွံပှၤကူပှၤကညီဖိနီတစဲး ပတဲလၢဘၣ်နကနၣ်တဘၣ် ပတဲလၢမ့ၢ်နကနၣ်တမ့ၢ် တၢ်ဃုထၢလၢနဂီၢ်ဒုးတအိၣ်ဘၣ်ခါအံၤဒုး, တဂၤလၢမိၢ်သးဒုးယၤလီၤ, ဒိၣ်ဒိၣ်ဆံးဆံးတယွ့လၢၤဘၣ်. တဘျီညါခဲန့ၣ် ဘၣ်ဃးလၢမိၤဆိဖးယီၢ်ပှၢ်န့ၣ် ပာ်လီၤဝဲဒၣ်ကျိချံလၢ အပၢ်ဟ့ၣ်လီၤတကျးန့ၣ်လီၤနီၤ. မ့ၢ်ဘၣ်ဖးကဖဲအကစၢ်ကျိချံလၢန့ၣ် တသိအီၣ်ဝဲဘၣ်လၢၤဘၣ်နီၤ. ဝဲသ့ၣ်ညါဝဲဒၣ်လံဒီး မ့ၢ်ပှၢ်ဝဲအံၤဒုး သးတဟဲဘၣ်နီတဘျီဘၣ်နီၤ, သးတဟဲဘၣ်နီတဘျီဘၣ်ဒီး ပှၢ်ဝဲဒုး အကစၢ်ဒိၣ်ကတၢၢ်လီၤလီၤ. ကနၣ်လၢတၢ်တဲတၢ်ပိၢ်တၢ်ဝဲဒုး ပှၢ်သၣ်ဖဲ တၢ်တ့အကျိချံဖဲတၢ်တ့တသ့ၣ်တဖၣ်ဒုး ဘၣ်ဒီးတၢ်မ့ၢ်ဆၢသၢအီၤနာ်က့ဒီး ဘၣ်ဒီးတချုးတၢ်ခံလၢၤဘၣ်. ဝဲပၢနုာ်ဝဲလၢ အပၢ်ဟ့ၣ်လီၤပာ်ကျးသ့ၣ်တဖၣ်လီၤနီၤ. တၢ်မၤကန့ၣ် ဝဲတရူးထီၣ်ဝဲဒၣ်တၢ်အူတၢ်ပီဒ်သိးဒီး အတၢ်တဲန့ၣ် တၢ်တကွၢ်မဲာ်လၢၤဘၣ်ဘျီညါခဲန့ၣ်, တၢ်ကွၢ်လၢအတကိးခံဂၤလီၤ. ဝဲတရူးထီၣ်ဝဲဒၣ်တၢ်အူတၢ်ပီဘၣ်ဃးဒီး ဝဲနီၣ်ထီၣ်ဝဲဒၣ်ဒီးအမိၢ်တကိးပၢ်တကိးအဖံတကိးဖုတကိးအံၤလီၤနီၤ. တဘျီညါခဲဒုးဘၣ်ဒီးသးကဘၣ်မၤပှၢ်တၢ်လီၤ. တဲဘၣ်ဃးလၢ တၢ်နုာ်လီၤပှၢ်တဘ့ၣ်ဒီး လီၤတိၢ်လီၤဆီလီၤတိၢ်လီၤလးဘၣ်သးဒိၣ်မး. ဝဲရူးထီၣ်ဝဲဒၣ်တၢ်အူတၢ်ပီဒုးဝံၤလံဘျီန့ၣ် ပှၢ်ဖါတံၢ်န့ၣ် တဘျီညါခဲန့ၣ် ဖါတံၢ်န့ၣ်ဟိးထီၣ်ဆၢထၢၣ်ယလီၤနီၤ. ဆၢထၢၣ်တဘျီညါခဲန့ၣ် ဖါတံၢ်န့ၣ်ထိၣ်လီၤမၢ်သးပဲာ်န့ၣ်နီၤ. ထိၣ်လီၤမၢ်သးပဲာ်န့ၣ် တဲဒၣ်ဟီၣ်ခိၣ်ဟိးညီ ဟီၣ်ခိၣ်ဟိးတထံၣ်န့ၣ်သၢဂၤန့ၣ် တဲဝဲဒၣ် ပှၢ်ဖီအံၤဃးတံၢ်လိာ်သးဒီး သ့ၣ်ခိၣ်ဆၢၣ်တဖျၢၣ်န့ၣ် ဖီအံၤဃးတံၢ်ဟီၣ်ခိၣ်ဟိး ဟိး ပှၢ်ဟိးညါလဲၤဒ့ခံဒီၣ်ဃီ ဒ့ခံဒီၣ်ဃီန့ၣ် အိၣ်တၢ်ပျၢ် ပူၤလီၤဒီး မတၤလီၤဒီး ပှၢ်တၢ်ဟဲနံၤဒီးဟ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 းအီၤ သုသၢဂၤအံၤလီၤက သုဖးကနးညါမးနီၤ. ဒီးကဃၣ်သးန့ၣ် ဒီးတဲဝဲဒၣ် နသုသၢဂၤ နသုဖးကနးညါက့မး တၢ်ကပၢၤန့ၣ်တဝၣ်ဒံး ဒီးပၢၤန့ၣ်တဝၣ်ဒံး ဒီးဃၣ်သးန့ၣ် မိၤဆိဖးယီၤပှၢ်ကျိပိာ်လီၤဂ့ၤတၢ်လၢန့ၣ် ဖါတံၢ်ဖးဒိၣ်လီၤလၢပရၣ် လၢဃီ လီၤဖဲဃီခိၣ်န့ၣ် ခီၣ်ထံးန့ၣ် ဃီခိၣ်န့ၣ် က့ၢ်လီၤညါက့န့ၣ် တဲဝဲ ပှၢ်ဒိၣ်တဒိၣ်န့ၣ် ပှၢ်တုၤတၢ်ရ့ကွ့ဘြီ နလီၤဒီး ဖဲလီၤဖဲဃီ ဃီထူၣ်န့ၣ် ခီၣ်ထံးလီၤ ဃီထူၣ်န့ၣ် ဒ့ဒူကူ တုၤမ့ၢ်ဃီထူၣ်န့ၣ်ဒူကူလီၤဒီး ကဲပျဲၢ်ဖိပျဲၢ်လံၤ တဘျီညါခဲအံၤ လဲၤကွၢ်ဝဲဒ် မ့ၢ်မၤသးလဲၣ်တဲဝဲ တဘျီ ညါခဲအံၤန့ၣ် အဝဲလဲၤကွီၢ် လဲၤကွီၢ်ကွၢ် ဝဲရီၤဂၤထီၣ်ဝဲဒၣ်ခီၣ်ကံၣ်ဒုခိၣ်န့ၣ်နီၤ. ဂၤထီၣ်ဝဲခီၣ်ကံၣ်ဒုခိၣ်န့ၣ် တဲဒၣ် ပှၤမ့မ့ၢ်ပှၤတဂၤဒီး ပှၤဖးဒိၣ်ပှၤဖးထီတဂၤမး ဘျီညါခဲအံၤဒီး ကွၢ်ဒီးအတၢ်သံဒီးသံမူနီၢ်လံ. ကဲ မၤယလီၤ ပျဲဝဲပျဲလံ တဲဝဲ ပကမံပဒံးဖဲယၤ ပကပျီတၢ်လီၢ်ဧါ. ပှၤန့ၣ် ပျဲဖိပျဲလံအီၤ နမၤတဘၣ်လၢၤဘၣ် တဲပကွၢ်လၢနၤလီၤ. ဝဲဒီး ပကွၢ်လၢနကအိၣ်ယံၤပှၤလီၤ နမ့ၢ်က့ၤဒီးပက့ၤ နမ့ၢ်အိၣ်ဒီးပအိၣ်လီၤ. ဟဲ မ့ၢ်ယန့ၣ်နဖီထီၣ်မ့ၤအီၤ တအီၣ်ဝဲတၢ်နီတမံၤဘၣ်ဒီး သးမုာ်ဘၣ်တဲဝဲ. ပခးန့ၢ်တၢ်ခံဒုန့ၣ်မး တအီၣ်ဘၣ်နီတမံၤ အအီၣ်ဝဲတၢ်လၢာ်ဒီး ဖီထီၣ်မ့ၤ ဖီထီၣ်မ့ၤ ဝဲဖီထီၣ်မ့ၤလံနီၤ ဖီထီၣ်မ့ၤလီၤဒီး ဖီထီၣ်မ့ၤ ဖီထီၣ်မ့ၤနာ်က့ဒီး အီၣ်မ့ၤတအိၣ်နီတမံၤဒံးဘၣ်. အီၣ်မ့ၤတၢ်တအိၣ်နီတမံၤအလီၢ်ဒီးမၤ ဒီးဝဲဒၣ်တၢ်ပျိတၢ်ယၢ်န့ၣ်နီၤ. တၢ်ပျိတၢ်ယၢ်ဒီးဟ့ၣ်ဆိထီၣ်ဝဲတစဲးတမှဲး ဟ့ၣ်ဆိထီၣ်တစဲးတမှဲးလီၤဒီး အီၣ်ဝဲဒၣ်န့ၣ်နီၤ တဝဲတပာ်ထီၣ်မ့ၤခိၣ်လၢၤဘၣ်တညါခဲန့ၣ် ဝဲပှ့ၤထီၣ်လံဒီး ပှ့ၤထီၣ်ဝဲဒၣ်ဝံၤလီၤဒီး အီၣ်ဝဲမ့ၤန့ၣ်နီၤ အီၣ်ဝံၤလံ. အီၣ်ဝံၤလီၤဒီးကဲ ပျဲပျဲလံ အိၣ်ပာ်လၢတတဲလၢတဲဝဲ ဘၣ်ဘၣ် အအံၤဝဲကဲခိၣ်ဒိၣ်ကတၢၢ်န့ၣ် ဘၣ်ဘၣ်အဖိအလံၤသ့ၣ် ကဟဲစးထံကီၢ်ထံတၢ်အိၣ်တဂၤဂၤဒံးဧါ, အမါအဖိအကဘၣ်အိၣ်ဒံးတဲဝဲဒၣ်. ကဲပကအိၣ်လၢရဲၣ်ဒံးလီၤ. တဘျီညါခဲန့ၣ် ဆ့ၣ်နီၤအိၣ် အမုၢ်အိၣ် အိၣ်အိၣ်အိၣ် ပှၤ ဒီတဂီၤကျၢၤနီၤ, တၢ်ဒီတဂီၤကျၢၤ ဒီတနံၤကျၢၤ ဒီတဟါကျၢၤန့ၣ်နီၤ, ပှၤ ဘူးဝဲလၢမုၢ်ကဟါန့ၣ်တဲဝဲဒၣ်. ဘူးဝဲလၢမုၢ်ကဟါလီၤဒီး ပှၤ မၤကဒ်သိးလၢ တၢ်မုၣ်ပှၢ်အိၣ်တဂၤပၢၢ်ထီၣ်နီၤ, ကူနံၣ်ပှၤကညီဆ့ပှၤကညီ, ကူနံၣ်ပှၤကညီဆ့ပှၤကညီပၢၢ်ထီၣ်လၢတၢ်ခဲကျါန့ၣ်, ပှၤတဲတဲဖိဒိၣ်မုၣ်ပဟ့ၣ်ဖိဒိၣ်ခွါ ဒီးသုဟဲလၢဒီးမ့ၢ်သုလဲၤ, သုဟဲလၢဒီးသုဟဲဆံးယံာ်လီၤ, ဘၣ်ထံၣ်သုတဲသုထံၣ်သုတီၤလီၤ တဲဝဲဒၣ်. နမ့ၢ်သုထံၣ်ဘၣ်ပှၤဖုပှၢ်ဟဲဖဲဂၤဂၤက့ဧါ တဲဝဲဒၣ်. ဒီးတၢ်ဖုပှၢ်ဂၤဒီးဟဲမးလၢမုၢ်ဂီၤမဟါလံ တၢ်တထံၣ်တၢ်က့ၤလၢၤဘၣ်, နမ့ၢ်တၢ်လဲၤတၢ်က့ၤဖဲလဲၣ်, တၢ်တထံၣ်လီၤတၢ်က့ၤဘၣ်ဒီး မ့ၢ်သုထံၣ်ဘၣ်အတဲအတီၤက့ဧါ. အိၣ်ဒီးမုၢ်ဂၤဒီးတဲ မ့ၢ်တဲလၢတထံၣ်ဘၣ်ဒီးမ့ၢ်ထံၣ်က့, မ့ၢ်တဲလၢထံၣ်ဒီးမ့ၢ်တထံၣ်က့ဘၣ် သ့ၣ်ညါလဲၣ်. တၢ်ထံၣ်ဒီးတၢ်ထံၣ်ဝဲဒၣ်ဟဲ, ပှၤဖုပှၢ်ဟဲဝဲဒၣ်မဟါသးအိၣ်တဂၤ တဲဝဲဒၣ်. သနာ်က့ဒီး သးကးအီၤက့ မ့ၢ်အိၣ်တၢ်လီၢ်အိၣ်တၢ်ကျဲဖဲလဲၣ် တဲသးအိၣ်ဖဲအံၤ, အိၣ်ဖဲအံၤဒီးသးကးဒီးအလီၢ်န့ၣ် မ့ၢ်ကၠီဒုဒီးသးကလဲၤဟးဝဲလၢဒီးအလီၢ်က့မး တဲဝဲဒၣ်. အၢ တဲဝဲဒၣ် ဖိဒိၣ်မုၣ်သုမ့ၢ်တဲလၢ အဟဲကးသုတၢ်န့ၣ် အက့ၤဝံၤဖဲလီၤ. ဒီးသ့ၣ်ညါဘၣ်မုၢ်ဂၤတဲဝဲ တၢ်က့ၤဂီၤလၢန့ၣ်န့ၣ် တၢ်ကတဲညီဒီးနၤလၢလိၤလိၤလီၤနီၤအံၤဒုး, နာ်က့ဒီးသူၣ်ထီၣ်ယၤတဂ့ၤ သးထီၣ်ယၤတဂ့ၤ, တၢ်ကတဲနၤလၢလိၤလိၤလီၤ. အအံၤဒုးဘၣ်ဃးလၢဖါတံၢ်တဂၤဒီးသးခးသံလံ သးတဲနၤယိယိလီၤ. ဒီးဘၣ်မနုၤလီၤဖိဒိၣ်, နခးသံမးလၢနဖါတံၢ်န့ၣ် နၤတဂၤနသူၣ်အၢနသးအၢ နသူၣ်ခံးနသးခံးဒၣ်လဲာ်, ဒီးမ့ၢ်ယသးပှံၢ်ထီၣ်နၤဒိၣ်လီၤ နတဲတၢ်ထံၣ်ဒုး, တမ့ၢ်ဘၣ်မုၢ်ဂၤ တဲဝဲဒၣ် ဆှီနသး, ယကတဲပၠးနၤ တၢ်ဂ့ၢ်တၢ်ကျိၤ, နတဲပၠးဒ် နတဲပၠးဒ် တဲဝဲ တဲဝဲဒၣ်ဘၣ်ဃးဒီးလၢဖါတံၢ်တဂၤအံၤ စးထီၣ်မ့ၢ် သုအိၣ်တၢ်လီၢ်ဖဲန့ၣ် အဒိၣ်ကတၢၢ်သုလီၤမ့ၢ်ယၤ, အဒိၣ်ကတၢၢ်လီၤ တဲဝဲဒၣ်. ဘၣ်ဃးလၢယကဟဲနုာ်လီၤတၢ်လီၢ်ဝဲန့ၣ် ယဃ့တၢ်ခွဲးတၢ်ယာ် မိၢ်မိၢ်နီၢ်နီၢ်လၢယကဟဲဃုအီၣ်ဟဲဃာ်အီၤ, အအံၤဒီးယဟဲဃုအီၣ်ဟဲဃာ်အီၤဝံၤဘျီဒီး ယန့ၢ်အီၤဝဲဒၣ်ဆၣ်ဖိကီၢ်ဖိခံဒု အဝဲဟဲဒီးအဝဲမိၣ်သးတဲအါတၢ်တယၤဒံး ဟဲတဲအါတၢ်တယၤဒီးတကးဘၣ်မဲာ်ညါ ဆၣ်ဖိကီၢ်ဖိဒီးယသၣ်ဃ့ထီၣ်, ယသၣ်ဃ့ထီၣ်ဒီးယကစၢ်တအီၣ်ဘၣ်နီတလိၣ်ဘၣ် အဝဲဟဲအီၣ်ဝဲဒၣ်လၢလၢၢ်ပလီၢ်န့ၣ်တဲဝဲဒၣ်, ခံဒုလၢအီၣ်ဝဲလၢာ်, အီၣ်ဝဲလၢာ်ဘၣ်တကးဘၣ်မဲာ်ညါန့ၣ် အဝဲတပျဲက့ၤယၤဘၣ်, တပျဲက့ၤယၤဘၣ်ဘျီဒုး အဝဲမိၣ်သးလၢ ယကအိၣ်တီၢ်ဝဲလီၤ, တအိၣ်တီၢ်န့ၣ်တကးမဲာ်ညါန့ၣ် အဝဲကမၤဝဲဒၣ်လၢ ယကသးသမူတအိၣ်ဘၣ်လီၤ. ဝဲတဲဒၣ်န့ၣ် ပတီၢ်တုၤလၢန့ၣ်ညါ, တကးမဲာ်ညါန့ၣ် ဝဲတရုဟီၣ်ခိၣ် ဝဲတရုဟီၣ်ခိၣ်န့ၣ်လၢ ပသၢဂၤန့ၣ် ပဖီၣ်ယဃာ်တၢ်န့ၣ် ဘၣ်လဲၤဘၣ်ဒ့ခံဒီၣ်ဃီ ဒ့ခံဒီၣ်ဃီ ဒ့ခံဒီၣ်ဃီန့ၣ် လၢပမၤတပ့ၢ်လၢၤဘၣ်ဃီလီၤ တဲဝဲ အိၣ်တီၢ်လၢပကသံလီၤ. သနာ်က့ဒုး သးဃ့ဝံသးစူၤအီၤလၢတၢ်စံးတၢ်ကတိၤလီၤ. သးဃ့ဝံသးစူၤအီၤတန့ၢ်ဘၣ်ဃးလီၤဒုး သးသးပှ့ၤထီၣ်လီၤဒုး သးခးဘၣ်အီၤကဲဃဲ နလဲၤကွၢ်အိၣ်ဖဲန့ၣ် တဲဝဲဒၣ်. တဘျီန့ၣ် ပှၤမုၢ်ဂၤလဲၤကွၢ်လီၤဒုးမ့ၢ် ကဲဃဲလီၤနၤ ဖိဒိၣ်တဲဝဲ, ခီဒုးနဖါတံၢ်ဒုးမ့ၢ်, နဖါတံၢ်ဒုး ပှၤကညီလၢအသးဒိၣ်အသးချ့ တဲဝဲဒၣ်. ဒ်သိးဒီးနကဟဲနုာ်လီၤတၢ်လီၢ်ဝဲဒုးမ့ၢ်ကဲဃဲလီၤ, ဒ်သိးဒီးနကနုာ်လီၤတၢ်လီၢ်ဒုးမ့ၢ်လံ, တဲဒၣ်တနၤမက့ၤဒုးအဝဲအံၤ ခီဒုးတမ့ၢ်လၢနတၢ်ကမၣ်အံၤဘၣ်, နဖါတံၢ်တၢ်ကမၣ်ဒုးမ့ၢ်ယဲ, မ့ၢ်တဲလၢနတၢ်ကမၣ်ဒုးမ့ၢ်ယဲ, တၢ်နဟဲနုာ်လီၤဒုး နဟဲဃ့မၤတၢ်ခွဲးတၢ်ယာ်ဒီးသးနၢ်ဟူက့ၤ, နဖါတံၢ်တၢ်အသးဒိၣ်ဘၣ်ဆှဲယလီၤတဲဝဲ မၤတဘၣ်ဘၣ်, တၢ်သံလီၤဒုးသံလီၤ အခါဒုး သးတၢ်လီၢ်သးတၢ်ကျဲဒုး တနၤမက့ၤဒုး သးဖိမုၣ်ဒုးအိၣ်သၢဂၤ, သးဖိမုၣ်ဒုးအိၣ်က့ၤသၢဂၤလီၤ တဲဒၣ်မုၣ်ကနီၤလီၤ, နီၢ်နီၢ်ဒုး နခးသံအပၢ်ယၤဒုး နကဘၣ်အဲၣ်ကဒီးဒီးဖိမုၣ်ဧါ တဲဝဲဒၣ်. ပမ့ၢ်လၢပှၤကူပှၤကညီဒုး ပအဲၣ်ဝဲဒုး တဲဝဲဒၣ်, ဒီးမုၢ်ဂၤတဲအီၤ တမ့ၢ်ပှၤကူပှၤကညီဒီး မတၤဒုးလီၤ ပဝဲဒၣ်အံၤ, နကွၢ်ယၤ ပှၤကူပှၤကညီတမ့ၢ်ဧါ, ဒီးပှၤကူပှၤကညီ မုၢ်ဂၤတဲဝဲ နမ့ၢ်က့ၤန့ၣ် တၢ်သ့ၣ်ညါမး တဲလိၣ်ပှၢ်မုၢ်သီထိကါအံၤ, တၢ်လိၣ်တၢ်ဖးထီၣ်သးသ့, တၢ်ဝံတၢ်နါလိၣ်ထီၣ်သးလၢပှၤကူပှၤကညီသ့, ဒ်သိးဒီး ဘီၣ်သိၣ်ဝံဘီၣ်သိၣ်နါ, ထံကစၢ်ကီၢ်ကစၢ်လၢဒိၣ်ဒိၣ်ထီထီလိၣ်ထီၣ်သးလၢပှၤကညီသ့, တၢ်မၤကဒါနမဲာ်အီၤတသ့, သးသ့ၣ်ညါလီၤလၢပှၢ်ဖးဒိၣ်ပူၤန့ၣ်, တၢ်မၤနၤသ့အကလုာ်ဒီးကလုာ် တၢ်မ့ၢ်သးလၢပသးတဖျၢၣ်န့ၣ် ပဘၣ်ပာ်မ့ၢ်ဂၢၢ် ပဘၣ်ပာ်သးမ့ၢ်ကျၢၤ တဘျီန့ၣ် အမုၢ်ဂၤတဂၤန့ၣ်တဲအီၤ, တမ့ၢ်ဘၣ်ဖိဒိၣ်, နၤဒုးပှၤကညီလၢအနၢ်ပၢၢ်တၢ်ဒီးအိၣ်က့ၤ, ပှၤကညီလၢအသယါအီၤဒီးဝံၤက့ၤ, မ့ၢ်ဘၣ်ဃးလၢဖါတံၢ်တဂၤဒုး လဲၤမၤဘ့ၣ်ဝံၤ လဲၤမၤဘၢဝံၤ, အိၣ်ကဒုးကွၢ်တဂ့ၤဘၣ်. ဘျီညါခဲန့ၣ် အမုၢ်ဂၤန့ၣ် လဲၤနဲၣ်လီၤဝဲဒၣ်ထံဃီန့ၣ် လီၤဆံးလီၤဆံးအိၣ်ထဲတဝဲလီၢ်လီၢ်နီၤ. ဘျီညါခဲန့ၣ် ပှၤ ဒ်သိးဂၤသၢဂၤန့ၣ်နီၤ, မိၤဆိဖးယီၢ်ပှၢ်န့ၣ် ခူၣ်လီၤဘါဘၢဝဲဒၣ်န့ၣ် ခူၣ်လီၤဘါဘၢဝံၤလီၤဒီး တဲဒၣ်မုၢ်ဂၤ ယခူၣ်လီၤဘါဘၢန့ၣ် ဖါတံၢ်ဒုးဝံၤလံ ယကဘၣ်က့ၤယလီၤဒီး မုၢ်ကဟါထီၣ်လီၤဒီး ဖိဒိၣ် တဲဝဲနဟဲတုၤလၢပတၢ်လီၢ်တၢ်ကျဲလံ ခဲအံၤန့ၣ် လိၣ်လိၣ်နကက့ၤဒုး လဲၤဟးတုၤလၢသးဟံၣ် တဲဒၣ်, ဒီးနလဲၤဟံၣ်အိၣ်ဖဲလဲၣ် မုၢ်ဂၤတဲဝဲဒၣ်, သးဟံၣ်န့ၣ်အိၣ်ဘူးကီလီၤတဲဝဲဒၣ် ဒီးခဲအံၤမုၢ်ကဟါလီၤ, မ့ၢ်လၢနလဲၤတုၤက့ၤတုၤနီၢ်ကၠိၣ်ဘၣ်, နတအီၣ်ဘၣ်ဒံးမ့ၤအီၣ်ဘၣ်ဒံးထံယ့ၢ်ဘၣ် တၢ်သ့ၣ်ညါလံ. ဒ်သိးဒီးနကက့ၤအီၣ်က့ၤအီၤလူၤသးဒၢးသးလီၢ်န့ၣ် တဲဝဲဒၣ်မ့ၢ်ကန့ၣ်န့ၣ် နဒၢးလီၢ်ဖဲလဲၣ် မုၢ်ဂၤန့ၣ်တဲပှၤမ့ၢ်ယိမး ဘၣ်ဃးလၢမိၤဆိဖးယီၢ်ပှၢ်န့ၣ် ဘံၣ်သံဃာ်ဝဲဒၣ်အပျဲၢ်ခံဂၤန့ၣ်နီၤ, အိၣ်တၢ်လၢတၢ်ပျီတၢ်ပဒီလီၤဝဲဒီး ပသ့ၣ်ညါလီၤပသးလံမ့ၢ်ယါ, မ့ၢ်လံ, ဘံၣ်ဖျါလီၤမ့ၢ်ကျဲကျဲကျီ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 , တဘျီညါခဲန့ၣ် မ့ၢ်ဘၣ်ဃးလၢမုၢ်ဂၤတဂၤန့ၣ် တဲဝဲဒၣ် ယကွဲလဲၤဟးလၢယဒၢးအခါန့ၣ် ကဲ ကလဲၤလီၤ တဲဝဲဒၣ်, လဲၤလၢ တၢ်တတီၤန့ၣ် နဲၣ်ဃီၤဒၣ် ဒီးနဲၣ်ဃီၤတဂီၢ်န့ၣ် ဒ်သိးဒီး အဝဲသူဝဲသၢဂၤန့ၣ် မဲာ်ကဒါယီၤနီၤ, မဲာ်ကဒါလီၤဒီး ဝဲအိၣ်တၢ်န့ၣ် ဒ်သိးဒီးဖဲဘိးဘိးဒီးပှၤဟံၣ်ယဲလီၤနီၤ, ဝဲကွၢ်ကၠိဝဲဒၣ်န့ၣ် ဘၣ်လဲၤ တၢ်န့ၣ်ဘူးကလီၤနီၤ, ဒ်သိးမ့ၢ်ခးကျိခးဝၣ်ဒီးသီၣ်ဟူးဝဲဒၣ်နီၤ, ပှၤဝဲကွၢ်ဒီးတၢ်ပှၤဒူပှၤတဝီလၢအိၣ်ဘူးကလီၤမ့ၢ်နီၤ, ဒ်သိးမဲာ်ကဒါနီၤ ကွၢ်ဝဲတၢ် ပှၤဒ်သိးဒီးပှၤကူပှၤကညီလီၤမုၢ်, ပှၤနံၣ်မိၢ်ပှၢ်ဆ့မိၢ်သူ, ဘျီညါခဲန့ၣ် တၢ်မုၣ်ပှၢ်န့ၣ် ကွဲလဲၤဟးလၢဒၢးလီၤဝဲလဲၤဝဲဒၣ်န့ၣ်နီၤ, ဝဲလဲၤလဲၤလဲၤတုၤဝဲလၢလၢဒၢးန့ၣ် တုၤလၢဒၢးလီၤ တၢ်ကိးဝဲဒၣ်ဖိမုၣ်န့ၣ် တဲဒၣ်မ့ၢ်အဖိမုၣ် ဖီအီၣ်ယံၤနခွါမ့ၤ တဲဒၣ်နခွါဒုးမိၣ်သးအီၣ်မ့ၤလံ, နက့ၤလၢမုၢ်ဂီၤလံ နတအီၣ်ဘၣ်န့ၣ်မ့ၤဘၣ်. တၢ်အဖိမုၣ်သၢဂၤန့ၣ် ဖှံကမၤက့လီၤ တဲဝဲဒၣ်, တၢ်မၤကဲထီၣ်မ့ၣ်အူတဂၤ ဖီထီၣ်မဲာ်တဂၤ သ့ဝဲလဲၤတ့အီၣ်တၢ်အီၣ်တၢ်တဂၤနီၤ ဒဲးထီၣ်ဒီးတၢ်ဒိးတၢ်လၣ်န့ၣ်နီၤ. ဒဲးထီၣ်ဝဲဒၣ်တၢ်ဒိးတၢ်လၣ်န့ၣ် တၢ်ဒိးတၢ်လၣ်န့ၣ် တဲဝဲဒၣ် ဖဲဒဲးဝဲခါန့ၣ် တၢ်ဒိးတၢ်လၣ်နီၤ, ဟဲက့ၤဖီမံလီၤဒီး တၢ်ဖံးတၢ်ညၣ်လဲၤလဲၤလီၤနၤ တဲကွၢ်န့ၣ် ကွၢ်ဘျီညါခဲန့ၣ် ဖီတ့အီၣ်ဒီးချ့မး တဲဝဲဒၣ်, ဖီတ့အီၣ်ဝံၤလံ တဲဒၣ်မိၢ် တဲခွါသၢဂၤန့ၣ် မၤတၢ်အီၣ်မ့ၤဂီၢ် တဲပခွဲးလီၤဒုးဝံၤလံ. ဘျီညါခဲန့ၣ် ပှၤသၢဂၤန့ၣ် တဲပှၤမၤဒုးပိၢ်တဘၣ်ဘၣ် တဲဝဲဒၣ် ပကအီၣ်တကိးအီတကိးလီၤ. ပကအီၣ်တကိးအီတကိး တဲဒၣ်ခါန့ၣ် ပဘၣ်အီၣ်တကိးအီတကိးလီၤ. ဒီးပသၢဂၤဒီး နသုဝဲဒၣ်ဒီးဖဲအီၣ်မ့ၤလၢနဒၢးလံ အီၣ်ဘၣ်တကိးဒီးပှၤ ဒီးဆူမဲာ်ညါဒီး ပကဟဲဘၣ်ဘျီဘျီဒံးဧါ. ဒီးမုၢ်ဂၤတဂၤန့ၣ် တဲအီၤ ဟဲဘၣ်ဝဲဒီးဖိဒိၣ်, တၢ်လီၢ်ဝဲန့ၣ် နကဘၣ်ဟဲအါထီၣ်ခီဆူညါတခီ. ပှၤတဘျီညါခဲဒုး ပှၤသၢဂၤဒုး ဘျ့လီၤကျိၣ်ဘၣ်တၢ်နၤ ဝံဃာ်လၢ လိၤဃ့ၢ်ဃ့ၢ်လီၤ. အမုၢ်ဂၤတဲအီၤ ပှၤမ့ၢ်ဘၣ်ဖိဒိၣ် အီၣ်မ့ၤအီထံန့ၣ် ဘျ့လီၤသုထၢၣ်သုမိၢ်သုကျိသုဝၣ်က့မး ဘျ့လီၤ တဲဒၣ်မုၢ်ဂၤတဲဒၣ် ပဝဲဒၣ်လၢပျၢၤပျၢၤလၢကစၢ်ကၠီလီၤ ပမၤညီနုၢ်အီၣ်ညီနုၢ်ယါလီၤ. လၢန့ၣ်ပှၤသၢဂၤတခီ အိၣ်ဘၣ်လၢရဲၣ်ဒံးလံဒီး အမုၢ်ဂၤတဲအီၤ သုဟဲလၢယတၢ်လီၢ်တၢ်ကျဲန့ၣ် တဘၣ်ပျီသူၣ်တဘၣ်ပျီသးလၢၤဘၣ်, သးဝဲဒၣ်န့ၣ် သးတဒ်သိးဒီးနဖါတံၢ်ဘၣ်, တဲဒၣ်ဘၣ်ဃးဒီးနဖါတံၢ်ဂၤန့ၣ် တၢ်အသူၣ်အၢအသးအၢတၢ်မး တဲဝဲတဒ်သိးဒီးပဝဲဘၣ်. အနကွၢ် အဖိမုၣ်သ့ၣ်တခီတဘျီန့ၣ် အဖိမုၣ်န့ၣ် ဘၣ်မဲာ်ဆှးလၢအဃိလီၤ တဲဝဲဒၣ်. ဘျီညါခဲန့ၣ် မိၢ်တဲဘၣ်လီၤ ပဘၣ်မဲာ်ဆှးတၢ်ဂ့ၢ်တၢ်ကျိၤကဲထီၣ်သးမံၤမံၤဧါ. တဲတမ့ၢ်ဘၣ် ဖိမုၣ်, တၢ်လၢနခွါသၢဂၤန့ၣ် တဲဒၣ် မိၢ်မ့ၢ်ဘၣ်တဲနၤလၢလၢ်လၢ်န့ၣ် မ့ၢ်ဘၣ်ဃးဒီးနပၢ်ဒုးသံလံ တဲဒၣ်, နတထံၣ်ဘၣ်နပၢ်လၢၤဘၣ်. ယပၢ်န့ၣ်အသံန့ၣ် တၢ်ဂ့ၢ်တၢ်ကျိၤကဲထီၣ်သးဒ်လဲၣ်, မိၢ်တဲပျးယၤထံၣ်မး တဲဝဲဒၣ်. တဲဘၣ်ဃးဒီးလၢ နပၢ်သံတၢ်ဂ့ၢ်တၢ်ကျိၤန့ၣ် စးထီၣ်မ့ၢ်လၢနခွါသၢဂၤလီၤ မၤသံဝဲဒၣ်တဲဒၣ်. အမၤသံဝဲန့ၣ် တဒံးဘၣ်ဂၤဘၣ်, တဲစးထီၣ်မ့ၢ်လၢ နခွါန့ၣ် အဝဲကဟဲနုာ်လီၤဝဲဒၣ် တၢ်လီၢ်ဖဲန့ၣ် အဝဲဃ့ဝဲဒၣ်တၢ်ခွဲးတၢ်ယာ်လၢနပၢ်န့ၣ် မိၢ်မိၢ်နီၢ်နီၢ် တဲဝဲဒၣ်. အဝဲဃ့ဝဲဒၣ်တၢ်ခွဲးတၢ်ယာ်လၢနပၢ်န့ၣ် မိၢ်မိၢ်နီၢ်နီၢ်, သးကဟဲဃုအီၣ် သးကဟဲဃးအီၣ်, သးနၢ်ဟူက့ၤ တဲဝဲ, တၢ်တဲဝဲန့ၣ် သးကဟဲဃုအီၣ် သးကဟဲဃးအီၣ် ဘၣ်ဃးလၢနတၢ်ဖိတၢ်လံၤ နဆၣ်ဖိကီၢ်ဖိလၢ အတိၢ်လၢအတကျိးတကျးလၢနသိအီၣ်တယုၢ် နပှၤအီၣ်တယုၢ်ဘၣ်ကျါန့ၣ်, လၢနမ့ၢ်က့ၤဒီး မ့ၢ်ဟ့ၣ်အီၣ်သးဟ့ၣ်အီသးသ့ လၢအကျိးအကျးကျါဒီး နကစၢ်ကွၢ်ဆွဲအီၤ နကစၢ်ထၢဖှိၣ်က့ၤအီၤ, မ့ၢ်ဘၣ်ဃးလၢအတိၢ်ကျ့လၢအတကျိးတကျးလၢအတိၢ်ကဲနၢ်လ့နၢ်ကွၢ်လၢနထ့တနၢနမၤတနၢဘၣ်ကျါန့ၣ်ဒီး ပျၢ်လီၤန့ၢ်ကသး သးကအီၣ်က့ၤ အတၢ်ဃ့ဝဲခွဲးမိၢ်မိၢ်နီၢ်နီၢ် လၢနပၢ်ဃီဒီး ဒ်သိးလၢအတၢ်ဆွံၣ်ဖးဂီၤဒီးဆွံၣ်မိၢ်ဂီၤခံဒုဒီး တဲဝဲတၢ်လဲၤလၢတၢ်မဲာ်ညါဒီး တၢ်ဝဲပျၢ်ထီၣ်ဒၣ်ဂီၤ, ဒ်သိးဒီးဆွံၣ်ဖးဂီၤဆွံၣ်မိၢ်ဂီၤခံဒုန့ၣ်ဒီး ဟးထ့သ့ဒီး အဆၣ်ဖိကီၢ်ဖိန့ၣ်က့လီၤ တဲဝဲ, ဒ်သိးအဆၣ်ဖိကီၢ်ဖိတချုးပြါဘၣ်န့ၣ် အဝဲထ့သ့ဝဲဒၣ်, တဘျီညါခဲဒီး အဆွံၣ်ဖးဂီၤဒီးဆွံၣ်မိၢ်ဂီၤန့ၣ် တၢ်သံလံ, ဒ်သိးဒီး ခွါသၢဂၤခးသံဘျီဒုး သၣ်ဃ့ထီၣ်ဝဲဒီး နပၢ်လဲၤအီၣ်တၢ်လၢာ်, တဲနပၢ်လဲၤအီၣ်တၢ်လၢာ်တကးအမဲာ်ညါန့ၣ် ဘၣ်ဃးလၢနပၢ်န့ၣ် ခီဒုးကတဲကွၢ်ပှၤလၢအမုာ်အယုၢ်ဂီၤဒီးတဲဝဲဘၣ်တဲဝဲ, နပၢ်န့ၣ် လဲၤအ့န့လဲၤသူၣ်ဂဲၤလၢကမၤသံပှၤ ကမၤလၢာ်ဒီးပှၤ, တကးအမဲာ်ညါန့ၣ် အဝဲတရူးဘျ့ၣ်ဘျ့ၣ်ဟီၣ်ခိၣ်ဖဲပှၤအိၣ်တကဝီၤန့ၣ် တဲဝဲဒၣ်, ပှၤသၢဂၤန့ၣ် မ့ၢ်ခံသူနၢ်ခံဝီလၢ ဒ်သိးလၢပှၤအိၣ်ခီဒီး ပှၤတူၢ်တန့ၢ်ဘၣ်ခီၣ်တပှဲၤလၢပှၤသးပှံၢ်ထီၣ်က့ၤ ပှၤဃ့ဝံသးစူၤနာ်က့တန့ၢ်ဘၣ်, ပှၤဃ့ဝံသးစူၤန့ၢ်လီၤဒီး ပှၤစုတလၢခီၣ်တလၢဝဲန့ၣ် တုၤပၢၢ်တုၤလၢအသံန့ၣ်လီၤ. မိၢ်ကတဲဘၣ်သုတၢ်ဂ့ၢ်တၢ်ကျိၤန့ၣ်ကန့ၣ်လီၤ. မိၢ်တဲတဒံးဘၣ်ဂၤဘၣ်. တၢ်သးပၢ်န့ၣ် သးကွၢ်လံတဲဝဲဒၣ်, တခီတဘျီန့ၣ် နတဲတၢ်ဘၣ် မ့ၢ်ကနၣ်တဘၣ်ဘၣ်. တခီတဘျီန့ၣ် နမဲာ်ထံဘၣ် လီၤလၢဃိတနံၤတပျၢ်ခံပျၢ် နံၤတပျၢ်ခံပျၢ်, တၢ်ဒ်သိးဒီးအဒူအကိာ်န့ၣ် ဆိကမိၣ်လၢ ပှၤဘူၣ်အီၤတအိၣ်ဘၣ်ဒီး တဲဝဲဒၣ်. ပှၢ်ဝဲကနၣ်ဝဲဒီး တၢ်မုၣ်ပှၢ်တဂၤဒီး ဖိမုၣ်သၢဂၤဒီး တဲဒီး ပှၢ်ဝဲသူၣ်ကညီၤသးကညီၤအံၤနၤ, ပှၢ်ဝဲတဲမၤတဘၣ်ဘၣ် နခွါမုၣ်သ့ၣ်, တနၢ်မ့ၢ်က့ၤဒီး သးပှံၢ်ထီၣ်ဒီး သးစုတလၢခီၣ်တလၢဘၣ်ဖုးက့ၤ, တနၢ်မ့ၢ်က့ၤဒီး ဝံသးစူၤ ပျၢ်န့ၢ်သးတၢ်ကမၣ် ဒ်သိးဒီးတၢ်ပိာ်မုၣ်သၢဂၤန့ၣ် တဲအီၤတဘၣ်တၢ်နီတမံၤ, ခွါဧၢ တၢ်တမ့ၢ်လၢလိၣ်လၢသုယဲၢ်ဘၣ် လိၣ်ဒီးသးပၢ်ယဲၢ်လီၤ. တၢ်လၢတၢ်ကဲထီၣ်သးန့ၣ် တဖျးဆံးမဲာ်လီၤ တဲဝဲဒၣ်. တၢ်သုမ့ၢ်တမၤဘၣ်ဒီးကမၤသုယဲၢ်လီၤဒီးသုဘၣ်မၤ တဲဝဲဒၣ်. သးပၢ်ဒီးသးသ့ၣ်ညါတၢ်လီၤအသးန့ၣ် တနၢ်မ့ၢ်က့ၤဒီးတဘၣ်တၢ်နီတမံၤဘၣ်, တဲတဘၣ်ဆိကမိၣ်နီတမံၤဘၣ်, တၢ်သံလီၤဒီးမ့ၢ်လၢတၢ်ဝံၤလီၤ. အိၣ်လၢဘၣ်မၤက့ၤမၤဝါက့ၤလီၤ. ပှၢ်ဘျီညါခဲန့ၣ် တဲဒၣ်ဝဲဒီးဝံသးစူၤလီၤ, ယခးသံဘၣ်ကမၣ်ဘၣ်နပၢ်, ခးသံကမၣ်ဘၣ်နဝၤဒံး မုၢ်ဂၤနီၤ ဖါတံၢ်နီၤ တဲဝဲဒၣ်. တမုၢ်တခွါ, တနၢ်မ့ၢ်က့ၤဒီး ဟဲအီၣ်ဘၣ်ဟဲအီဘၣ်ဖၠးဒီး မ့ၢ်ဖိထံဖိန့ၣ်ဟံၣ် တၢ်ဘျုးတၢ်ဖှိၣ်ဒိၣ်မး တဲဝဲဆူမဲာ်ညါန့ၣ် သးမ့ၢ်ဟဲန့ၣ် သးကဟဲဟးအိၣ်တကိးနၤဒံး ဒီးဟဲယၤ တဲဝဲဒီးမ့ၢ်သ့မ့ၢ်ဘၣ်မ့ၢ်သူၣ် နသူၣ်မ့ၢ်လီၤသးမ့ၢ်လီၤမး နအံးထွဲကွၢ်ထွဲန့ၢ်က့ၤပှၤသးဖိမုၣ်သ့ၣ်မး မုၢ်ဂၤတဂၤန့ၣ်တဲအီၤ တလိၣ်ဘၣ် မုၢ်ဂၤဧၢ တဲဝဲဒၣ်, သးမ့ၢ်ဘၣ်ကွၢ်ထွဲန့ၣ် သးကွၢ်ထွဲသ့, တၢ်မ့ၢ်သးသးဝဲဒုး တၢ်ကီတၢ်ခဲလၢ သးလီၢ်ခံဒုးအိၣ်ဒံး, တနၢ်မ့ၢ်က့လၢ သးကနၣ်လၢ သးတၢ်ကီတၢ်ခဲမ့ၢ်တအိၣ်ဘၣ်ဘၣ်ဆၣ်ဆၣ်န့ၣ် သးကဟးက့ၤ သးကဟဲဒီးတဘျီဒီး, သးမ့ၢ်ဟဲဒီးတဘျီဒီးဒုး ဘၣ်ဃးဒီးလၢ နဖိမုၣ်ဒုး ဒီးမ့ၢ်သးမ့ၢ်ဘၣ်ဟံးန့ၣ် သးမ့ၢ်ဘၣ်ဟံးဒီးသးကဟံး, သးမ့ၢ်ဘၣ်ပီဒီးသးကပီ, မ့ၢ်အိၣ်ခိးသးမ့ၢ်ကဲက့ဘၣ်ဖုးဒီး အိၣ်ခိးဖးစၢၤ တဲဒၣ်, သးဘၣ်ဒုးသးတၢ်လဲၤတၢ်က့ၤဒုးအိၣ်ဒံး, သးကဲဒၣ်ပှၤကညီတဂၤလၢ သးဘၣ်ဃုအီၣ်သးဘၣ်ဃးအီၣ်, ဒီးသးဘၣ်ဟးတိစၢၤ သးဘၣ်ဟးပြဲးစၢၤပှၤကူပှၤကညီတခီတဘျီသ့ၣ် တၢ်ကဲထီၣ်သး တမံၤလၢ်လၢ်လၢ ဒူခိၣ်သဝီပူၤဒီး ပှၤဟဲဃ့တၢ်မၤစၢၤဒီးအိၣ်က့ၤ တဲဒၣ်, သးဒီးကဲထီၣ်ဒူသဝီတဘၣ်တဖျၢၣ်ဒီးတဖျၢၣ်တဖျၢၣ်ဒီးတဖျၢၣ်န့ၣ် တဒ်သိးလိာ်သးဘၣ် တဲဝဲဒၣ်. တနီၤနီၤသ့ၣ်ကဲထီၣ်ဝဲဒၣ်လၢတၢ်ဆူးတၢ်ဆါ, တနီၤနီၤဒီးကဲထီၣ်ဝဲဒၣ်လၢ တၢ်အၢတၢ်သီ, တနီၤနီၤကဲထီၣ်ဝဲလၢတၢ်ဝံတၢ်နါဟဲမၤဒၢၣ်ဟဲမၤလီၢ်, တနီၤနီၤဒီးကဲထီၣ်သးလၢ တၢ်ဟဲအီၣ်ဟဲအီဒီးဝဲတထံၣ်ဝဲအမိၢ်လံၤဖုပှၢ်ဘၣ်ဒ်သိးဒီး ဟဲဝဲလၢကဝံကလၤန့ၣ်, တၢ်ကဲထီၣ်သးန့ၣ်အိၣ်ဝဲဒၣ်အမျိုးဒီးမျိုး မုၢ်ဂၤဒီး ခီဒီးယဃ့ဝံသးစူၤန့ၣ်လီၤ နဖိမုၣ်ဒုးအိၣ်ခိး သးမ့ၢ်ကဲန့ၣ် သးကဟဲပိာ်ကၠိဝဲဒၣ်ဝဲ, သးတကိးသၢဂၤန့ၣ်, နဖိမုၣ်သၢဂၤန့ၣ် အိၣ်ခိးဂၤမ့ၢ်ကဲဒီး ပကဟဲဒၣ်ဝဲ, တနၢ်မ့ၢ်က့ဒီး ဖဲခါဒီး ပီနၤနၤဒ်တသ့တဘၣ်, တနၢ်မ့ၢ်က့နအိၣ်ပာ်စၢၤ တဲဒၣ်, ဒီး နဖိမုၣ်သၢဂၤအံၤ တဘၣ်တၢ်နီတမံၤဘၣ်, သးကအိၣ်ခိး, သးမ့ၢ်ဘၣ်အိၣ်ခိးဒီးသးကအိၣ်ခိးဒၣ်ဝဲ, တဲကသးအိၣ်ခိးတုၤလၢနဟဲလီၤခွါဧၢ, ဒီးဘျီညါခဲန့ၣ် ဝဲကးလီၤသးမံၤ ကးလီၤသးသၣ်န့ၣ် တဲဝဲဒၣ်မ့ၢ်ဘၣ် ခွါယီၢ်ပှၢ်ဧၢ, တဲနမ့ၢ်ဟဲန့ၣ် ဟဲတုၤဖဲတၢ်လီၢ်တလိၣ်န့ၣ်, ဟဲတုၤဖဲတၢ်လီၢ်တလိၣ်န့ၣ် နယၢၤထီၣ်ဝဲဒၣ် ဖါတံၢ်လၢအသံတဂၤန့ၣ်, ဖါတံၢ်လၢအသံတဂၤန့ၣ် နကထံၣ်ဘၣ်က့ၤအဖိမုၣ်ဖဲန့ၣ်လီၤ. တဲဝဲဒၣ်နကမဲာ်ချံန့ၣ်ကဘၣ်ကွၢ်လီၤ. အခါဒုးတဲလၢနကဟဲပိာ်ကၠိဒီးယၤဒံးမ့ၢ်ယၤ, နကဟဲပိာ်ကၠိနၤဒံး တဘၣ်တၢ်နီတမံၤဘၣ်. တၢ်မ့ၢ်သးလၢသးဝဲဒၣ်ဒုး သးတၢ်လဲၤသးတၢ်က့ၤအိၣ်ဒံး မ့ၢ်ကန့ၣ်ဒီး ခွါဧၢ တဲတဒံးဘၣ်ဂၤဘၣ် တၢ်လီၤတံၢ်လီၤမွဲမ့ၢ်အိၣ်ကန့ၣ်ဒုး ပစံးဘျုးစံးဖှိၣ်နၤဒိၣ်မး, ခါဒုးနတၢ်လိၣ်တၢ်လဲၤအိၣ်ဒံးဧါ, လိၣ်ဒံး, တၢ်လိၣ်တၢ်လဲၤဒုးအိၣ်ဒံး တဲကဘၣ်လဲၤလၢ ဆိလါချ့လီၤ. တၢ်လၢတၢ်ဆိကမိၣ်ပူၤဒုး တၢ်ကဲထီၣ်သးလၢသးလီၢ်ခံန့ၣ် ကဘၣ်အိၣ်ကဒီးနံၤန့ၣ်, လၢသးတၢ်ဖံးတၢ်မၤမ့ၢ်လီၤဖျိမ့ၢ်လီၤဝီမ့ၢ်မိၢ်မ့ၢ်နီၢ်မးန့ၣ် သးကဟဲပိာ်ကၠိသုဒၣ်ဝဲ. ဘျီညါခဲန့ၣ်ဘၣ်ဃးဒီးလၢ မိၤဆိဖါယီၢ်ပှၢ်န့ၣ် တဲဝဲဒၣ် ခွါမုၣ် သးကက့ၤလီၤ. တဲဝဲဒၣ် ခွါဧၢ, နမ့ၢ်က့ၤအီၤန့ၣ် က့ၤဃီၤဝဲတၢ်လိၣ်န့ၣ် နကျဲနအိၣ်ဖဲန့ၣ်လီၤ. ဘျီညါခဲန့ၣ် ဒီတကိးသၢဂၤန့ၣ် ဝဲက့ၤဃီၤဝဲဒၣ် တၢ်မုၣ်သၢဂၤန့ၣ် တဲအီၤန့ၣ် နဲၣ်ဃီၤဝဲကျဲလီၤန့ၣ်, ဝဲက့ၤတုၤဝဲတၢ်လီၢ်လိၣ်န့ၣ် ဒ်သိးဒီးဝဲမဲာ်ကဒါလီၤဒီး ကွၢ်တၢ်လၢ ပှၢ်မုၢ်သီထိပူၤလဲၣ်လဲၣ် ဘၣ်ဃးဒီးလၢ မိၤဆိဖါယီၢ်ပှၢ် လၢကဝဲဒၣ်ပှၢ်လီၤဒုး ပှၢ်ကွၢ်တၢ်ဒုးလီၤကမၢလီၤကမၣ်နၤ တဲတသးဒီး ပှၤဟးက့ၤမုၢ်ကီၢ်ဒီး အိၣ်မုၢ်ကီၢ်ပှၤတၢ်တလိၣ်န့ၣ်ဒီး ကဲမးပှၤဒိးပှၤလီၢ်ပှၤဟံၣ်ပှၤဃီမိၢ်မိၢ်နီၢ်နီၢ်ဒီး ဖးက့ၤထီၣ်တလၢဒီး ဒ်သိးဒီးမဲာ်ဘံၣ်ဖျါလီၤဒီး ဒီးဝဲကလဲၤကမၣ်သးဒီး သ့ၣ်သူကျါဂ့ၢ်ဂီၤကျါ တထံၣ်လၢပူၤတထံၣ်လၢကျဲ တကးလဲၣ်နၤ ဒီးအၢဒီးတကိးခံဂၤတဲသးမ့ၢ်ဒီးနီၤ, လီၤကမူၤလီၤကမၣ်ရၤလံနၤနီၤ, အလဲၤသးယါလီၤ, အၢဒီးလဲၤသးယါလီၤဒုးမ့ၢ်တယၤဒီးမးလၢယလဲၤတဲဝဲ, မၤဘၣ်ဝဲတဲပက့ၤလီၤ. ဘျီညါခဲန့ၣ်ဟးဝဲဒၣ်သၢဂၤန့ၣ် ဟး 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 တဲတုၤမ့ၢ်လၢ ဝဲဟးဟးဘၣ်ဝဲလၢအဟဲကျဲလီၢ်ဘျီဒုး ဟးက့ၤပျၢ်ဝဲလီၢ်နီၤ. ဟးက့ၤပျၢ်ဝဲလီၢ်လၢတၢ် ဟးက့ၤလၢကျဲန့ၣ် ဝဲထံၣ်ဝဲဒၣ်လၢ တၤဟိသ့ၣ်တဒုနီၤ. ထံၣ်ဝဲဒၣ်တၤဟိတဒုဘျီဒုးတၢ် တဲလီၤသးသၢဂၤဒုး ပကဘၣ်ခးအီၣ်လီၤ ပဝဲဒုး ပမ့ၢ်တခးအီၣ်ဘၣ်ဒုး ပက့ၤလၢကျဲ ပက့ၤလၢဒၢး ပက့ၤလၢလီၢ်ဒုး ပတန့ၢ်အီၣ်တၢ်နီတမံၤဘၣ်. ဘျီန့ၣ်မၢဝဲဒၣ်သကိးခံဂၤခးန့ၣ်နီၤ, သကိးခံဂၤဒီးခးတၢ်ဘၣ်အံၤနၤ, ခးဝဲဒီးန့ၣ် ညီဝဲဒၣ်န့ၣ် န့ၢ်လီၤဒုးတၢ် ပုၢ်ဒီးဝဲဒီးဟးက့ၤကၠီန့ၣ်, ဟးက့ၤကၠီလီၤဒုးတၢ် ဟးက့ၤတုၤလၢဒၢး ဟးက့ၤတုၤလၢလီၢ်လီၤဒုးတၢ် တ့အီၣ်ဖီအီၣ်ဝဲဒၣ်နီၤ. ပှၤတအိၣ်ဘၣ်ဒၢးလီၢ် တၢ်တအိၣ်ပှၤကညီ တၢ်လၢဒၢးဖျၢၣ်တဖျၢၣ်တအိၣ်ဘၣ်တနွံတနွံဘျဲၣ်န့ၣ် လီၤပှံၤလီၤပှဲၤလီၤနီၤ. ဟဲကတုၤလီၤ ခွဲလ့ၤခွဲပျီက့ၤဒၢးခီၣ်ထံးတဂၤ, ခွဲလ့ၤခွဲပျီက့ၤဒၢးပူၤတဂၤ, ဒၢးထီၣ်ထံဖီထီၣ်မ့ၤတဂၤ တဲသၢဂၤန့ၣ် ပှၤဘၣ်ကွၢ်ပြးလီၤနမၤတၢ် ဘျီညါခဲန့ၣ် ဒီသကိးနာ်က့ ပာ်လီၤသးဒ်ဒီပုၢ်ဝဲၢ်နီၤ သ့ၣ်ညါနီၤ. ပှၤတုၤမ့ၢ်လၢခွဲတၢ်ဝံၤဝဲတဂၤ ဖီမ့ၤဝံၤဝဲတဂၤ ခွဲလၢကီၢ်လီၤဒ့ဝံၤဝဲတဂၤ ခွဲဒၢးပူၤဝံၤဘျီဒီး ပှၤဝဲတဂၤဒီး တ့အီၣ်တၢ်အီၣ်ဖီတ့အီၣ်မံခဲလၢာ်လီၤနၤ. ကဲ ဘျီညါခဲဒုး အီၣ်လုၢ်ထံအီၣ်လုၢ်နိလီၤ, ပကဘၣ်အီၣ်က့ၤမ့ၤအီၣ်က့ၤထံလီၤ တဲဝဲဒၣ်. ဘျီခဲန့ၣ် လဲၤအီၣ်လုၢ်ထံ လဲၤအီၣ်လုၢ်နိဝံၤဘျီဒီး တၢ်ဟးက့ၤတုၤခွဲးလီၤမ့ၤခွဲးလီၤထံလီၤနၤ. ခွဲးလီၤမ့ၤခွဲးလီၤထံဝံၤဘျီန့ၣ် အိၣ်ဖဲအီၣ်လီၤနၤတဲဝဲ. ဒီးဖီၣ်လီၤမ့ၤဒီး ပဟဲကိးသီတဂၤလီၤနၤတဲဝဲ. ပဟဲကိးတဂၤ ဝ့ၢ်ခွါ, ဝ့ၢ်ခွါ, ဝ့ၢ် ဘၣ်လီၤ, မတၤတဂၤလီၤ, ယၤလဲၣ်တဲဝဲ. ဘျီညါခဲန့ၣ် ပှၤအိၣ်တၢ်လိၣ်ယၤကိးလၢဖးယီၤပှၤအဒၢးတမ့ၢ်အီၤ, တၢ်ဟဲကးလၢသဝီပူၤန့ၣ် ပှၤနဲၣ်သးအိၣ်လိၤလၢအံၤ, ဒီးသးလဲၣ်ဘၣ်လီၤဘၣ်မံၤမံၤအီၤ, ဘၣ်နီတမံၤဘၣ် ဘၣ်ဒုးတဲဝဲဒၣ် တၢ်မ့ၢ်သးဒုးဘၣ်တမံၤ, တၢ်တၢ်ကိၢ်တၢ်ဂီၤဒုးဖးအိၣ်တမံၤညါခဲဒုး သးဟဲဃ့ကွၢ်တၢ်မၤစၢၤနၤတဲဝဲ. ဒီးမတၤဒုးမၤစၢၤလဲၣ် ဟဲထီၣ်ဒုး ဟဲထီၣ်ဆ့ၣ်နီၤတဲနံၤကီၢ်ကးလၢဒုး, ထီၣ်တဲပၠးတၢ်ဂ့ၢ်တၢ်ကျိၤလၢဒုး မၤတဲလၢကီၢ်လၤဒ့နပိၢ်ဘၣ်ဝဲလၢဟဲထီၣ်ဒုး, ဒီးဘၣ်လၢအီၣ်မ့ၤပိာ်လဲၣ်တဲဝဲ အီၣ်မ့ၤတပှၤလၢ ဒီးတဲဘၣ်ပူၤလီၤ နတၢ်ဟဲတၢ်ဘၢၣ်စၢၤဒီးမိၣ်သးအီၣ်မ့ၤယဲ. ဘျီညါခဲန့ၣ်တၢ်တဲဝဲ, ခွဲးလီၤအါထီၣ်မ့ၤခံဘ့ၣ်ဒီး, ပှၤဟဲအါထီၣ်ခံဂၤဒီး, ဘျီညါခဲန့ၣ် ပှၤခွဲးလီၤအါထီၣ်မ့ၤခံဘ့ၣ်န့ၣ်နီၤ, အီၣ်မ့ၤအီၣ်မ့ၤလီၤဒီး ပှၤတဲဝဲတၢ်ဂ့ၢ်တၢ်ကျိၤန့ၣ်ကလီၤ, တဲပၠးဝဲ, တၢ်ဂ့ၢ်တၢ်ကျိၤန့ၣ် မ့ၢ်တဲခါန့ၣ် ထီတမးတဲဝဲ ပအီၣ်မ့ၤဝံၤမး ပကတဲက့ၤ, ကွၢ်ကးဒိၣ်မး, ဒီးမ့ၢ်ကန့ၣ်ကန့ၣ် တဲလၢအီၣ်မ့ၤဝံၤ ဘျီန့ၣ် အီၣ်ဝဲဒၣ်မ့ၤဝံၤ, အီၣ်မ့ၤဝံၤလီၤဒီးတၢ် ထူထီၣ်ဝဲမီၢ် ထူထီၣ်ဝဲကွီၤန့ၣ်, ထူထီၣ်မီၢ်ထူထီၣ်ကွီၤဒီး အီၣ်မီၢ်ဝံၤ, ဘျီန့ၣ်ဝဲတဲ, တၢ်ဂ့ၢ်တၢ်ကျိၤန့ၣ်ကလဲၣ်န့ၣ် တဲပၠးဝဲထံၣ်, ပှၤတၢ်ဂ့ၢ်တၢ်ကျိၤဒီး ကီကီခဲခဲလီၤနၤ တဲဝဲ ဘၣ်ဃးဒီးလၢ သဝီသးပှၢ်ဟံၣ်လၢနလဲၤခးသံဝဲဒၣ်တၢ်နါန့ၣ် တဲဝဲဒၣ်, အခါန့ၣ် တၢ်နါဟဲဒီးလံ တဲဝဲဒၣ်, တၢ်နါဟဲန့ၣ် တၢ်နါ ဟဲတဒုခံဒုန့ၣ်ဒုး, အဒီဒုတမ့ၢ်ဘၣ် ဒ်သိးဒီဂၤလီၤ တဲဝဲ အဟဲန့ၣ် အခီၣ်အိၣ်က့ၤဒီးတပၤလီၤ. အဟဲဒီးလၢခံလၢညါဝဲယၤ အခီၣ်အိၣ်ခံပၤဒဲးဒီး, ပှၤတၢ်နါန့ၣ် အခီၣ်အိၣ်တပၤဒီး ဘၣ်ထံၣ်ဘၣ်နီတဘျီလဲၣ်နၤ တဲဝဲ, တၢ်နါတလိၣ်ဒီး အခီၣ်အိၣ်တပၤလဲၣ် တဲဝဲ, မ့ၢ်တနာ်ဘၣ်ဒုး နလဲၤအိၣ်ခိးကွၢ်, အအံၤန့ၣ် သဝီသးပှၢ်ဒုး တၢ်ကိၢ်တၢ်ဂီၤထီၣ်လံ တဲဝဲ မ့ၢ်ဟဲပာ်ကၠိနၤ, အခါန့ၣ် အဒူဖိတဝီဖိန့ၣ် လီၤမၢ်တဂၤခံဂၤသၢဂၤလံ တဲဝဲဒၣ်, တကးဘၣ်မဲာ်ညါန့ၣ် ဖဲပှၤတဝီဖိတလီၤမၢ်တဘၣ်ဆၢကတီၢ်န့ၣ်, ဘၣ်ဃးဒီးပှၤထိၣ်ပှၤဆီဟးလၢသဝီခိၣ်သဝီဃၢၤတၢ်န့ၣ် လီၤမၢ်လီၤ တဲဝဲဒၣ်, လီၤမၢ်လီၤမၢ်လီၤ တုၤမ့ၢ်လၢထိၣ်ဖိဆီဖိ ထိၣ်ဖိဆီဖိတဟးလီၤန့ၣ် လၢပှၤကညီဃီဒီး ပှၤကညီန့ၣ် ဖဲမုၢ်ဟါမုၢ်ခ့န့ၣ် ကစံၣ်လီၤလၢကီၢ်လၤဒ့မး စံၣ်တဘူၣ်ဘၣ်, မ့ၢ်သ့မ့ၢ်ဘၣ်န့ၣ် သဝီသးပှၢ်န့ၣ် မၢလဲၤလီၤဆူတဟါညါအံၤလီၤ တဲဝဲဒၣ်, ဟဲညီကျီဒုးကျီဒုးလီၤ, ခံဟါတဟါ သၢဟါတဟါ ခံဟါတဟါ သၢဟါတဟါလီၤ တဲဝဲ, မ့ၢ်ဝဲလဲၣ် တၢ်နါန့ၣ် တဲအခီၣ်အိၣ်တပၤလီၤ တပၤလီၤ တဲဝဲ, တပၤဒီးဟးဝဲသ့လီၤ သ့ တဲဝဲ ဟးချ့မး, တပၤန့ၣ် ဝဲဟးလၢထံၣ်ထံၣ်ယံၤမး တဲဝဲ ပှၤတဘျီညါခဲဒုး ပှၤတဲလီၤတၢ်ကလီၤဒီတကိးသၢဂၤန့ၣ်, ပှၤသဝီသးပှၢ်ဒုးလိၣ်ဘၣ်ပှၤလၢအချ့လၢအဆိဒီး ပကဘၣ်လဲၤလီၤ တဲဝဲ, ပမ့ၢ်တလဲၤဘၣ်ဒုးတသ့ဘၣ်, ခဲကီးဒီး တၢ်မ့ၢ်ကဲထီၣ်သးလၢလီၢ်ခံဒုး လၢသဝီသးပှၢ်အိၣ်ဒီး တၢ်မ့ၢ်ကဲထီၣ်သးဒိၣ်ဒိၣ်မုၢ်မုၢ်ဒီး ပတိၢ်တနၢၤပပြဲးတနၢၤဘၣ်, ပကဘၣ်လဲၤဆိလၢအချ့လၢအဆိလီၤ. ဘျီန့ၣ် ဝံဒီကျိဘိသ့ၣ်နၤဒီတကိးသၢဂၤန့ၣ် ပျးထီၣ်ဝဲခံဂၤခံန့ၣ်လဲၤဝဲဒၣ်န့ၣ်နီၤ. ပှၤတုၤလၢဖးယီၤပှၤလဲၤလီၤဒုး ပှၤအိၣ်ဘှံးတအိၣ်သးတဂ့ၤ တဲဝဲလဲၤမ့ၢ်ချ့, ဘျီခဲန့ၣ်လဲၤ လဲၤ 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 လဲၤဘူးထီၣ်လၢ ပသဝီသးပှၢ်အသဝီဘျီန့ၣ်နီၤ. သဝီသးပှၢ်အသဝီလီၤဒုး တဲဝဲကဲ သုခံဂၤန့ၣ်က့ၤဃီ, ပှၤဒီးက့ၤဘူးလၢၤဝဲမုၢ်ဟါလံဒီး တဲဝဲ ပပာ်ပျၢ်တခံလီၤ, ဒီးပဆိကမိၣ်လၢပကက့ၤဆှၣ်တရံးလၢန့ၣ်တပၤ တဲဝဲ. လၢန့ၣ်တပၤန့ၣ် လဲၤကြီတဂ့ၤ တဲဝဲ, တၢ်ဝံတၢ်နါန့ၣ် ဟဲလီၤလၢန့ၣ်တပၤ, ခဲအံၤန့ၣ် သဝီသးပှၢ်န့ၣ် မ်ပှၤအိၣ်ခိးပာ်က့လီၤ ပှၤလၢပှၤဟံၣ် တဖျၢၣ်ဒီးတဖျၢၣ် တဖျၢၣ်ဒီးတဖျၢၣ်န့ၣ် အိၣ်ဒီးသွဲၣ်တံၤသးဒီးကျိဘိသ့ၣ်နါကနါယ့လီၤ တဲဝဲ. တၢ်မ့ၢ်တၢ်ခးဒုးသံတသံတသ့ၣ်ညါ ကခးဘၣ်သးယ့လီၤ မ့ၢ်ဟဲဒုး ဒီးချံဒီးပျၢ်, ပမ့ၢ်လဲၤသ့ၣ် ပမ့ၢ်လဲၤလၢန့ၣ်တပၤဒီး ဘၣ်လၢတၢ်ဝံ တၢ်ကျဲတၢ်ဆၢၣ်တၢ်တီၤဒီး ပှၤကခးကမၣ်ဘၣ်ဒီးပှၤမး တဲဝဲ. ဒီးမ့ၢ်ကန့ၣ် ပက့ၤပျၢ်ကျဲလိၤလိၤလီၤ တဲဝဲ. ဒီးခဲန့ၣ် ဝဲတ့လီၤခိၣ်ဝဲ သဝီ ခံလီၤန့ၣ် လွဲမးလွဲ လွဲမးလွဲ တုၤဝဲဒၣ်လၢသဝီက့ၢ်ပူၤန့ၣ်နီၤ. တုၤမ့ၢ်လၢသဝီက့ၢ်လီၤဒီး ပှၤတုၤဒၣ်န့ၣ် အိၣ်ညီလၢနၣ်ရံၣ် 10 ညါခဲကဲတဲဝဲ. တုၤလၢနၣ်ရံၣ် 10 လီၤဒီး တၢ်ဝဲက့ၤကိး ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, တဝီသးပှၢ်ဒီးကိးဆၢ ဧၢ မတၤတဂၤလီၤ တၢ်နါခွါ, တၢ်နါမ့ၢ်ဝဲလဲၣ်ဒီး နမၢလဲၤကိးန့ၢ် နဖိဒိၣ်မိၤဆိဖးယီၢ်ပှၢ်မ့ၢ်ဧါ. ယဟဲက့ၤလံ, အါ ဖိဒိၣ်ဖးယီၢ်ပှၢ်ဟဲတုၤလံဧါ, ဟဲတုၤလံ တဲဝဲ, အါ မ့ၢ်ဟဲတုၤန့ၣ်ဘၣ်ပိာ်လီၤနၤ, ဟဲထီၣ် ဟဲထီၣ် ဟဲထီၣ်. ဘျီန့ၣ်တၢ် ဝဲတလူၢ်လီၤန့ၢ်ဝဲဒၣ်ဃီန့ၣ်နီၤ, တလူၢ်လီၤဃီလီၤဒီးတၢ် မိၤဆိဖးယီၢ်ပှၢ်န့ၣ် လဲၤထီၣ်ဝဲဒၣ်န့ၣ်, လဲၤထီၣ်လီၤဒီးတဲဝဲမ့ၢ်ဘၣ် တဝီသးပှၢ်ဒီး တၢ်ဆၢကတီၢ်တၢ်ကဲထီၣ်သးအံၤ တၢ်ပိၢ်စၢ်ဒ်လဲၣ် နတဲပၠးအသးတစဲးဖိမး နတဲကသ့ဧါ. တဲသ့ဝဲယၤ တဲပထံၣ်လၢပမဲာ်ဒုးပတဲသ့ တဲဝဲဒၣ်. ဘၣ်ဃးဒီးလၢတၢ်ဝံတၢ်နါဟဲတကလုာ်အံၤ တဲဝဲ, အစုအခီၣ်ဒုး ပမ့ၢ်ဘၣ်တဲလၢဆံးဆံးဒီး အခီၣ်အိၣ်တပၤလီၤ တဲဝဲ. အခီၣ်အိၣ်တပၤလီၤ တဲ အခီၣ်ဝဲပၤဒုးလဲၤဖဲလဲၣ်သ့ၣ်ညါဘၣ်. မ့မ့ၢ်ကသိးလၢအဟဲလၢခံဟဲလၢညါန့ၣ် တဲဝဲဒၣ်, အဟဲဝဲဒၣ်စုခံပၤခီၣ်ခံပၤ, အခါန့ၣ်အခီၣ်န့ၣ်အိၣ်တပၤလီၤ. တပၣ်နာ်က့ဒီး တဲဝဲစံၣ်ဒီးထံၣ်ထံၣ်ဒီးတဘိးဘၣ် တဲဝဲ, ညိန့ၢ်ထီမး ညိန့ၢ်ယံၤမး, ဘၣ်ဘၣ်နဒီးဖိနဒီးဆၣ်ယၤဝဲညိဒ်ကပၤဆီလီၤ တဲဝဲ. ဝ့ၢ်နတၢ်န့ၣ်ရၤလီၤ ခးကနၢခးကပဲာ်ဒံး, အါ သ့ၣ်ညါဘၣ်တဲ နၢၤတနၢၤဒ်သးဆိကမိၣ်ဒုး မ့မ့ၢ်လၢ ယဖိဒိၣ်မိၤဆိဖးယီၢ်ပှၢ်ဒုး တၢ်ဆိကမိၣ်မ့ၢ်တကမၣ်ဘၣ်ဒုး မ့မ့ၢ်တၢ်နါရၢဒုး တၢ်မ့ၢ်လၢတၢ်မၤအီၤတန့ၢ်ဘၣ်. ပှၤကညီယဖိဒိၣ်ဖးယီၢ်ပှၢ်ဒုး တၢ်သ့တၢ်ဘၣ်တၢ်စိတၢ်ကမီၤဒုး အိၣ်ဒီးဖးဒိၣ်ညါခဲ ကဲ တဲဒၣ်ပဟဲဒၣ်ဒုး ဘူးဒီးလၢနၣ်ရံၣ် 10 ပာ်ဖီမုၢ်ထီၣ်လံဒုး တၢ်ကဘၣ်စံၣ်လီၤဟးတပျၢ်လီၤ မ့ၢ်တစံၣ်လီၤဟးတဘၣ်ဒုး တၢ်မ့ၢ်ကဲထီၣ်သးတမံၤလၢ်လၢ်ဒီး ခဲကီးဒုး သးတချုးပီၢ်တၢ်ခံဘၣ်. ဒူဖိတဝီဖိသ့ၣ် အအိၣ်ပာ်လၢတၢ်ကတဲာ်ကတီၤလၢ တၢ်ပျီတၢ်ပဒီကိးဂၤလံယၤ တဝီသးပှၢ်ဧၢ, သးမၢလီၤဒီးသးမၢလီၤကန့ၣ် တဲဝဲဒၣ်. သနာ်က့တၢ်ပှၤတဝီ အဒၢးအါဖျၢၣ်အါဂၤ ပှၤကညီအါဂၤ ယအိၣ်ဒၣ်နူၤက့ၣ်နၢ်ယွၤအိၣ်က့နၤ တဲဝဲဒၣ်. နတဲသ့ၣ်ဘၣ်ဂၤဒီး နတဲလဲၤတဂ့ၤလဲၣ်, နတဲမၤတဂ့ၤမၤ ယန့ၣ်အိၣ်နီတနီၤနီၤယ တဲဝဲ. တဘၣ်နီတမံၤ တဲတၢ်ပှၤကညီနၢ်က့ၣ်ယၤန့ၣ်ဘျီဘၣ်ဝဲယၤ ဘျီညါခဲန့ၣ်တၢ် မိၤဆိဖးယီၢ်ပှၢ်န့ၣ် ကတဲာ်ကတီၤထီၣ်ကျိချံကျိသၣ်လၢ အဂ့ၤတကရၢ်လံနီၤ တ့ၢ်နုာ်ပာ်ဝဲဒၣ်ကဲ ဖါတံၢ် နဘၣ်ပာ်ယၤဒီး တဲနတပာ်ဘၣ်ဒုးဘၣ်ဒီးတသ့ဘၣ်. ပှၤပာ်ဒုးပာ်နၤ တဲဝဲတံၢ်လဲၤဘၣ်ကဘိးဧါန့ၣ် အဟါနၤတံၢ်နလဲၤတၢ်ဘူၣ်လီၤ ပလဲၤကဘူၣ်ဝဲလဲၣ်နၤ တဲဝဲ. အါ နဲနတဲကြီယၤန့ၣ်ဒီး ဖိဒိၣ်နပှၤဘူၣ်ဒၣ်နၤအံၤဒီး တဲဝဲ. ကဲစံၣ်လီၤ ဘၣ်နီတမံၤ မ့ၢ်ပာ်တသးန့ၣ် ဘၣ်နီတမံၤဘၣ် တဲဝဲ. သနာ်က့န့ၣ်အံၤ ယကတ့ၢ်နၤကျိချံတဖျၢၣ်. ဝဲတ့ၢ်န့ၢ်ဝဲတဝီသးပှၢ်ကျိချံန့ၣ်တဖျၢၣ်နီၤ. တဖျၢၣ်န့ၣ် တမ့ၢ်လၢအကစၢ်ခးဝဲတကရၢ်ဘၣ်နီၤ ဖဲအတ့ၢ်န့ၢ်ဝဲလၢပှၢ်တကရၢ်နီၤ. တၢ်မ့ၢ်သးမ့မ့ၢ်ဖဲ တၢ်နါဖဲအမီၢ်ယၢ်မီၢ်ယၢ်ဒုး မ့ၢ်ဘၣ်ဒီးတသံဘၣ်နာ်က့ဒုး တမ့ၢ်လၢတၢ်မၤပ့ၢ်ဒိၣ်ဒိၣ်ယံၤဘၣ်နီၤ. လီၤန့ၣ်တ့ၢ်န့ၢ်ဝဲဝံၤလီၤဒီး ပှၤတဝီသးပှၢ်ဒီး ပှၤတ့ၢ်န့ၢ်ကျိချံလၢအဂ့ၤယါန့ၣ်လီၤဒီး ပှၤဝဲလံလၢ်လီၤက့နီၤနီၤ ဖဲလဲၣ်ပဟဲနီၣ်ထံၣ်သးကယါတထံၣ်တဲဝဲ. မ့ၢ်လဲၤပူၤလၢညါန့ၣ် သးခးတဘၣ်နီတမံၤဘၣ်တဲဝဲ. မ့ၢ်သးန့ၢ်ကျိချံယါဒုးဟဲဒၣ်ဝဲတထံၣ်တဲဝဲ. ပှၤတဝီသးပှၢ်န့ၣ်ဝၢ်လီၤလၢညါ မၢဝဲဒၣ်ဖးယီၢ်ပှၢ်ပျၢ်ထီၣ်ခံလီၤနီၤ. လဲၤဝဲဒၣ် ဖဲတၢ်ခံးကျါနီၤ မၤသးဘၣ်လၢလါပှဲၤမုၢ်လီၤက့နီၤတၢ်န့ၣ်. ဘၣ်လါပှဲၤမုၢ်နဟးတရံးဝဲတၢ်န့ၣ် ဖဲကဒၢးခါတ့ၢ်န့ၣ် ဟးကိးဝဲဒၣ်ကဒၢးဘၣ်တဖျၢၣ်ဘၣ်တဖျၢၣ် တဖျၢၣ်ဘၣ်တဖျၢၣ်နီၤ. ဟးကိးဟးကိးဝဲအိၣ်ကိးဂၤဒဲးဧါ သုအိၣ်လၢကတၢ်ကတဲာ်ကတီၤဧါ. ပှၤတဲအီၤအိၣ်လၢကတဲာ်ကတီၤလီၤ တဝီသးပှၢ်ဘၣ်လီၤ နဟးမးလၢမုၢ်ခံမုၢ်နၤနတပျံၤတၢ်လၢၤ. ဒီးလၢခံလၢညါန့ၣ် ပျံၤတၢ်ရၤမးဒီး အပျံၤတၢ်လၢဝဲလဲၣ် ပဝဲဒၣ်တဲဝဲ ပန့ၢ်ပတကိးဂ့ၤ ပပျံၤတၢ်နီၢ်ခီၣ်ဝဲလဲၣ် ပမိၣ်သးလၢဟဲခါလဲၣ် ပကခးလိာ်သးဒီးတဲဝဲ. န့ၣ်တကိးဂ့ၤဖဲလဲၣ် တဝီသးပှၢ် အတကိးဝဲဒၣ်ဂ့ၤဝဲဒီး တဲသးဖိဒိၣ်လၢညါတဂၤန့ၣ် ဖးယီၢ်ပှၢ် ဖးယီၢ်ပှၢ်န့ၣ် သုထံၣ်ဘၣ်ယဲမ့ၢ်ယၤ ထံၣ်ဘၣ်ဝဲတၢ်ဟဲတုၤလံဧါ. ဟဲတုၤလံ တဲဝဲ အပှၤမ့ၢ်ဟဲမ့ၢ်တုၤဒုးဘၣ်ကိၢ်ဘၣ်ဂီၤဘၣ်. ဘျီညါခဲန့ၣ် ပှၤဒူဖိတဝီဖိတၢ် ဒွဲၣ်ကပီၤတၢ်ဝဲဒၣ်မ့ၣ်အူလၢဒၢးပူၤန့ၣ်နီၤ တၢ်သူၣ်ခုသးခုလံ. မ့ၢ်ဘၣ်ဃးလၢမိၤဆိဖးယီၢ်ပှၢ်ဟဲလီၤဒီး ပှၤသူၣ်ဆူၣ်ဒီးပှၤသးဆူၣ်ဒီးလံနီၤ. ပှၤတဘျီညါခဲန့ၣ် မိၤဆိဖးယီၢ်ပှၢ်န့ၣ် ဟးတရံးတၢ် ဟးတရံးတၢ်ဒီးတဝီသးပှၢ်န့ၣ် ပှၤတုၤမ့ၢ်လၢမုၢ်ဝါထီၣ် 2 နၣ်ရံၣ်နီၤ မုၢ်ဝါထီၣ် 2 နၣ်ရံၣ်လီၤဒီး ကဲ ဒူဖိတဝီဖိပ့ၢ်က့ၤသုမ့ၣ်အူကိးဂၤဒဲး တဲဝဲဒၣ်. ပဃးဒီးဟးတကဲလၢၤဘၣ် ဘၣ်ဒီးဖဲတၢ်တနၤညါတီၢ်ပူၤဒီး သးဆိကမိၣ်ဒီး ဘၣ်ဒီးတဟဲလၢၤဘၣ်. မ့ၢ်ဟဲဒီးကဟဲလံ ဒ်သိးဟဲလၢခံလၢညါန့ၣ် အဟဲက့ၤဂီၤပှဲၤနၣ်ရံၣ်ပှဲၤနၣ်ဖီလဲၣ် တဲဝဲဒၣ်. လၢခံလၢညါဒီး မ့မ့ၢ်အတၢ်ဟဲန့ၣ် တဲဝဲဒၣ် ဟဲအါကတၢၢ်ဖဲ နၣ်ရံၣ် 10, 9 နၣ်ရံၣ် 8 နၣ်ရံၣ်ဖဲန့ၣ်လီၤတဲဝဲ. မ့မ့ၢ်လၢမုၢ်ဝါထီၣ်တပၤဒီး တၢ်တထံၣ်လၢတၢ်ဟဲဘၣ်တဲဝဲ. ဘၣ်နီတမံၤဘၣ်, မိၤဆိဖးယီၢ်ပှၢ်တဲ, ပကမံလီၤသ့ၣ်ညါဝဲ, မံလီၤယတီၢ်လီၤဝဲဒၣ်ဖဲပှၤဟံၣ်ခီၣ်ထံးဖဲကျဲန့ၣ်ဒီးနီၤ, ဒ်သိးဒီးကျဲဟဲလီၤကစၢၢ်န့ၣ်ဒီး ဝဲသုဝဲမံဝဲဖဲကျဲပူၤန့ၣ်နီၤ. မံဖဲကျဲပူၤဘျီဒုး ပှၢ်ပမ့ၢ်ဘၣ်တဲဒ်သိးလၢ ဖးယီၢ်ပှၢ်ပျဲၢ်ခံဂၤဒုးမံတန့ၢ်ဘၣ်နီၤ, ပှၤခံဂၤန့ၣ်ပျံၤတၢ်ဒိၣ်ကဲး. မ့ၢ်ဘၣ်ဃးလၢသဝီသးပှၢ်ဒီးမိၤဆိဖးယီၢ်ပှၢ်ဒုး တခၢၣ်ထီၣ်ဝဲဒၣ်ဒီးကျိန့ၣ်မံ, အငီၤငါ, အငီၤငါမံ, မံမံပၢၢ်တုၤဝဲလၢမုၢ်ဝါထါန့ၣ်နီၤ. မုၢ်ဝါန့ၣ်န့ၣ်မံန့ၣ် တဲတုၤလၢမုၢ်ဝါထီၣ် 8 နၣ်ရံၣ်, ဝဲကိးမံဝဲဒၣ်တုၤလၢ မုၢ်ဝါထီၣ် 2 နၣ်ရံၣ်လီၤဒီး တၢ်ဘၣ်စၢၤန့ၣ် ဖးယံာ်ညါခဲကဲနီၤ, မံဘၣ်သးလီၤဒီး မံတဝံၤဘၣ်သးနီၤ. အဝဲခံဂၤဒုးပျံၤတၢ်တမံဘၣ်စ့ဒီးနီၤ. ပှၢ်တုၤလၢ 8 နၣ်ရံၣ်ဒီး ကိးက့ၤထၢၣ်ဝဲဒၣ်သဝီသးပှၢ်ဒီး အသရၣ်ဖးယီၢ်ပှၢ်န့ၣ်နီၤ. ဝဲကဲလံသု သုမံတၢ်ဒီးရၤလံတဲဝဲ, ကဲကဲဟူးထီၣ်သဝီသးပှၢ်. ဘျီညါသဝီသးပှၢ်ဟူးထီၣ်ကိးထီၣ် မုၢ်ဝါလံဧါ, မုၢ်ဝါတကဲဒီးပှၤတဲအီၤ, မုၢ်ဆဲးလီၤနခံပူၤလံဒီး ကၠီဒီးမဲာ်ဒ် ဒၣ်အံၤ မဲာ်ဆှးလၢဝဲယၤတဲဝဲ, နကဲန့ၣ် ဘျံးခိၣ်က့ၤ ဒီးသဝီသးပှၢ်ဟံၣ်န့ၣ် ဘျီညါခဲဒုး ပှၤထံၣ်လၢသဝီသးပှၢ်ဟးက့ၤလၢဒီးမိၤဆိဖးယီၢ်ပှၢ်လီၤဒုး တၢ်ဒူဖိသဝီဖိန့ၣ် သဝီသးပှၢ်တဘၣ်ကိးလဲၣ်နၤနီၤ. ပှၤထံၣ်ဒီးဝဲဒၣ်မိၤဆိဖးယီၢ်ပှၢ်ဟဲလီၤဒုး ပှၤဟဲဝဲလၢမိၤဆိဖးယီၢ်ပှၢ်အိၣ်န့ၣ် ဒီသဝီန့ၣ် ဟဲဒီသဝီန့ၣ်တၢ် ဟဲကၠီၣ်ဝဲဒီးမ့ၤတနီၤနီၤ ဒီးတၢ်အီၣ်တၢ်အီတနီၤ ဒီးတၢ်ဆၢထံဧါတနီၤနီၤ ဒီးသံးဖိမ့ၤဖိဧါနီၤ. ဘၣ်ဒီးဖးယီၢ်ပှၢ်န့ၣ် မိၤဆိဖးယီၢ်ပှၢ်န့ၣ် လၢခံလၢညါဒီးတဲအီသံးနီတဘျီယံၤဘၣ်နီၤ. ဒ်သိးဒီးသဝီသးပှၢ်မၢဝဲဒၣ်အီသံးန့ၣ် ပှၤဆိကမိၣ်ဝဲဒၣ်ဒီးအီပၠးဝဲစဲးပှဲၤနီၤ. ပှၤဘျီညါခဲန့ၣ် ဝဲအီပၠးဝဲဒၣ်နီၤ ကနၣ်ထံဝဲဒၣ်ပှၢ်တၢ်လိၤညါယိာ်န့ၣ် တၢ်တခါအံၤ နာ်က့ဒုးလၢခံလၢညါဒုးတအီၣ်ဘၣ်နီတဘျီဘၣ်နီၤ သဝီသးပှၢ်တဲဝဲ, တၢ်သုကိးမတၤဒုးလဲၣ်နီၤ. ပှၤကိးဝဲဒၣ်သံးမး တၢ်ခါအံၤ သဝီသးပှၢ်တဲအီၤ, တဲသံးခါဒုး ယနၢ်ဟူဘၣ်ဒီး ယနၢ်ဟူဘၣ်တဲ ယဖံလၢညါန့ၣ် တဲပၠးယၤ တၢ်မၤသးဖံန့ၣ် တမၤအီၣ်ယၤသးနီတဘျီဘၣ် တဲဝဲ. ဒီး နအီၣ်ဝံၤဧါ သဝီသးပှၢ်က အဝံၤမးနတၢ်ခါအံၤ ဘၣ်ဒီး မ့ၢ်အီၣ်မ့ၤဒုးကဝံၣ်နၤနတၢ်ခါအံၤ, တၢ်န့ၣ်ကဲ အဒူဖိတဘီဖိဘုးလီၤမ့ၤဒ် သုယကၠီမတၤလီၤ. တနီၤနီၤသ့ၣ်ဝဲ တ့အီၣ်မိၢ်ဂ့ၤတိၢ်ကျိဧါ တနီၤနီၤ တိၢ်ဝဲဒၣ် သ့ဘိတိၢ်ကၠီၣ် တနီၤနီၤမၤဝဲဒၣ်ဟ့ၣ်ဆိထံဧါ တနီၤနီၤမၤတၢ်ကပီၤဧါနီၤ. တၢ်လၢပှၤကညီလၢညါန့ၣ် အါတက့ၢ်ဒီးဖီကပီၤအီၣ်ဒၣ်နီၤ. မ့ၢ်လၢဖီဟ့ၣ်လ့အီၣ်ဒၣ်ဖီဆံးပၠးတၢ်ဒုးတအိၣ်အါဘၣ်. ဘၣ်ဃးလၢမိၢ်ဂ့ၤတိၢ်ကျိနီၤ တိၢ်ကျိအဆွဲး တိၢ်ကျိအတဒီဒုး တၢ်တကျးဒုးထံဆးလၢပှၤကညီတၢ်တိၢ်ကျိဝဲန့ၣ်, ပှၤကညီတၢ်အီၣ် ဘၣ်ဃးတၢ်ကပီၤကနၤ ပှၤကညီတၢ်သူနီၤ. ဘျီန့ၣ်တၢ်ပှၤလဲၤကၠီဝဲဒီးတၢ်ဒိးတၢ်လၢ်ဒီးတၢ်သူတၢ်ဘီၣ်ဒီး မိၢ်ဂ့ၤတိၢ်မိၢ်ဂ့ၤထံးဒီးညၣ်အုၣ်ထံတဘီၣ်ချီမတၤနီၤ. တနီၤနီၤသ့ၣ်ဝဲဘိၣ်အပာ်ဘီၣ်အိၣ်ယဲနီၤ, အီၣ်လၢတၢ်ယီၤခါနီၤ. ဘျီန့ၣ်ပှၢ် ဒ်သိးဒီးဖးယီၢ်ပှၢ်ဒုး ဝဲတအီၣ်ဘၣ်ဝဲသ့ၣ်နီၣ်ခဲနီၣ်ခီၣ်ဘၣ် ဝဲအီၣ်ဝဲခံခွဲးသၢခွဲး ဝဲအီၣ်မ့ၤဝံၤမးနီၤ. အီၣ်ဝဲဝံၤလီၤဒီး မူၤတၢ်မူၤလီၤဒီး ဝဲမူၤလီၤဒီးဝဲမံဝဲန့ၣ် ဒီသကိးသၢဂၤနီၤ. ပှၢ်သဝီသးပှၢ်တဲမံဒၣ်ဝဲ တၢ်ဖိဒိၣ်သၢဂၤ တၢ်ကိးမံဝဲဒီနၤဝဲတဂၤန့ၣ် ဝဲခံဂၤန့ၣ် ဒီနၤတမံဘၣ် တၢ်ပျံၤတၢ်န့ၣ် မ့ၢ်သးဝဲဒီးဖိဒိၣ်ယီၢ်ပှၢ်ခံဂၤဒီး တညါတကျၢၤပျံၤတၢ်ဘၣ် တဲမ့ၢ်တၢ်တုၤလၢတၢ်မံလီၤဒီးလီၤဒီး မံပသ့ၣ်န့ၣ် ပှၤမ့ၢ်တကိးဘၣ်ခါမံန့ၣ်ဧါဒီးတဲဝဲ. ဘျီညါခဲန့ၣ် မံ မံမံနီၣ်ထီၣ်ဝဲသးလၢ မုၢ်ဃ့လီၤဝဲဒၣ် 4 နၣ်ရံၣ်ဧါ 5 နၣ်ရံၣ်ဧါန့ၣ် ပှၢ်သဝီသးပှၢ်ဒုး မၢဝဲဒၣ်ဖိမါဖီထီၣ်မ့ၤဖီထီၣ်ထံလံ, တၢ်ဆၢကတီၢ်လၢကဘၣ်အီၣ်မ့ၤအီထံလီၤဒီး ဘျီညါခဲန့ၣ် သဝီသးပှၢ်ဖိမါဖီထီၣ်မ့ၤဖီထီၣ်ထံဝံၤလီၤန့ၣ် ဒ်သိးဒီးမိၤဆိယီၢ်ပှၢ်တၢ်သကိးခံဂၤဘျီဒီး ဟိးထီၣ်ဘျီဒီး လဲၤအီၣ်လုၢ်က့ၤထံ လဲၤအီၣ်လုၢ်က့ၤနိ ပှၢ်ခိၣ်သၣ်ဃံဃၢ နသၣ်ဃံဃၢတၢ်လဲၣ်နၤတဲဝဲ, သဝီသးပှၢ်မၤတၢ်ခါအံၤ ပှၢ်အီၣ်ဃီဒုးဝံၤဒီးတခိၣ်, ခါအံၤခိၣ်သၣ်ဃံဃၢ နသၣ်ဃံဃၢဃီလဲၣ်နၤ, သဝီသးပှၢ်တဲမၤဘၣ်လံဃၢဒၣ်ဝဲ, အီၣ်လုၢ်ထံအီၣ်လုၢ်နိဝံၤလၢ အိၣ်က့ၤပကအီၣ်မ့ၤလီၤ, ကဲ, အီၣ်မ့ၤအီၤ, ဘျီန့ၣ်ဒီးအီၣ်မ့ၤလီၤ သဝီသးပှၢ်ဟ့ၣ်လီၤတဂၤတဂၤခံခွါန့ၣ်, ပှၢ်တဂၤခံခွါန့ၣ် အီၣ်မ့ၤဝံၤဒီးလံနၤ တဲတၢ်မတၤဒီးဖှံထီၣ်လံ တဲတၢ်မၤဘၣ်ဂီၢ်ထီၣ်လံနီၤ, ပှၢ် ဘျီညါကဲန့ၣ် အီၣ်မ့ၤအီထံဝံၤဒီးလံ, အီၣ်မ့ၤအီထံဝံၤဒီးဒုး ကတဲာ်ကတီၤဒီးထၢခိၣ်မီပူၤ, ကတဲာ်ကတီၤထၢခိၣ်မီပူၤလီၤဒီး ဒၢနပာ်ကျိချံကျိသၣ်, မ့ၢ်နၤဒုးတဟဲဘၣ်ဒီး တနၤညါဒုးကဘၣ်ဟဲထံဆးလီၤ တဲဝဲဒၣ်. ဘျီညါခဲန့ၣ် တၢ်ဆၢကတီၢ်ဘၣ်လၢတၢ်ခံးလီၤထီၣ်လံနီၤ. တၢ်ခံးလီၤထီၣ်န့ၣ် ဘၣ်ဒီးဖဲမုၢ်ခံးလီၤန့ၣ် ဖဲလါပှဲၤလီၤဝဲဒၣ်တသီဧါ ခံသီဧါဖဲန့ၣ်လီၤန့ၣ်ဘၣ်ဒီး မၤသးတၢ်ခံးဝဲတကၠိၢ်ဖိ တဘျီခဲန့ၣ် လဲၤဆှၣ်တရံးဝဲဒၣ်လၢ ဒ်သိးလၢတၢ်နါဟဲလီၤဝဲဒၣ်ကျဲန့ၣ်နီၤ. ဝဲလဲၤဆှၣ်တရံးဝဲဒၣ်ဝး ဝးဝးပှၤတၢ်နါဒုး လၢခံလၢညါဒီးဟဲကျဲဖဲအံၤ ဘၣ်ဒီးကဘၣ်ဆ့ၣ်နီၤခိးတၢ်ဖဲတပျၢ် ဘျီညါခဲန့ၣ် ဝဲမၢလီၤပာ်ဝဲဒူဖိတဝီဖိ တဲဒၣ်တၢ် သုအါဒံအါဂၤဒုးဟးကြီတဂ့ၤ မုၢ်ဟါတၢ်ခံးခါဒုး တၢ်ဆၢကတီၢ်ဒုးတဂ့ၤဘၣ်. သုသးမ့ၢ်ကျိၤမ့ၢ်ပိၢ်ဘၣ်ဆၣ်ဆၣ်န့ၣ် မ့ၢ်အဒုးအါ ဘၣ်တခီဘျီသ့ၣ်ဘၣ်ဟဲဘၣ်ခိးအဒုးအါယၤ သုအိၣ်ခိးသုအသးလၢဒၢးပူၤ သုတဘၣ်သဲတဂ့ၤ သုတဘၣ်သီၣ်တဂ့ၤ. လၢတၢ်ကလုၢ်မ့ၢ်သီၣ်လီၤလၢ ယမ့ၢ်ကိးသုမး သုမ့ၢ်ဟဲတဟဲ သုမ့ၢ်ဟူးထီၣ်တဟူးထီၣ် ဖဲသးမ့ၢ်တကိးသုဘၣ်ဆၢကတီၢ်န့ၣ် သုတဘၣ်သီၣ်တဂ့ၤ သုဘၣ်သဲတဂ့ၤ သုနၢ်ဟူဧါ. နၢ်ဟူ ပှၤတဲအီၤကဒုးလီၤကိးဂၤဒဲးနီၤ. ပှၤဟးဆှၣ်တရံးအါတပျၢ် ဘျီဒီးဝဲဆ့ၣ်နီၤခိးတၢ်ပြဲ ဖဲန့ၣ် ဒီးသဝီသးပှၢ်တဂၤ ဝဲကွဲမးမးသဝီသးပှၢ်တဂၤန့ၣ် ဒီးအပျဲၢ်ခံဂၤ ဒီးမိၤဆိဖးယီၤပှၢ်န့ၣ် တဂၤအိၣ်ဝဲဒၣ်လွံၢ်ဂၤန့ၣ်ဒီးနီၤ. ဘျီန့ၣ် ဆ့ၣ်နီၤအိၣ်ခိးဝဲဒၣ်ဖဲ ပှၤဃီခီၣ်ထံးန့ၣ်နီၤ တၢ်ဆ့ၣ်နီၤန့ၣ်အိၣ်ဝဲဒၣ်လၢတၢ်ခံးကျါန့ၣ်နီၤ အိၣ် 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 ပှၢ်သုညီလၢ 9 နၣ်ရံၣ်ဧါနီၤ. 9 နၣ်ရံၣ်ဧါန့ၣ် ဒ်သိးကလံၤန့ၣ် ဟဲထီၣ်ကသုၣ် ကသုၣ်ကသုၣ် တၢ်နၢဆှံထီၣ် တၢ်နၢပှၢ် တၢ်နၢဆှံဧါ တၢ်နၢပှၢ် ဒ်သိးတၢ်ကလံၤဟဲတဲာ်ဘၣ်န့ၣ်နီၤ. ဒ်သိးဒီးပှၤအီမီၤသူၣ်ကံၢ်သး ပှၤအီမီၤတဒးလၢ်အိၣ်မံၤန့ၣ်နီၤ. ဒ်သိးအကလံၤမ့ၢ်ဟဲမ့ၢ်လိၤလၢနိၣ်နၤ နၢမူထီၣ်ဘၣ်နၤ အပိၢ်စၢ်ကန့ၣ်လီၤနီၤ. တၢ်နၢပှၢ်ထီၣ် တၢ်နၢဆှံဘၣ်ဒီး ပှၤခွဲးတံၢ်အီၤ သဝီသးပှၢ် ခြဲခြဲ သဝီသးပှၢ်ဧၢ တဲဘၣ်ဒီးကဟဲလံ တၢ်နၢထီၣ်ဘၣ်ယၤဒီး ကွၢ်ဘၣ်ယၤဒိၣ်မး တဲဝဲ. တဘျီန့ၣ်တၢ် ကျိလွံၢ်ဘိန့ၣ် ဂီၤဖှိၣ်လီၤဝဲဒၣ်ဖဲကျဲန့ၣ်နီၤ. အိၣ်ခိး အိၣ်ခိးတၢ်ပျၢ်ဖိန့ၣ် တၢ်ဟဲသီၣ်ညီချါထီၣ် ချါထီၣ် တဲဟးပာ်န့ၣ် ခီၣ်သီၣ်ဒိၣ်မးနၤ ဟးသီၣ်ဒိၣ်မး ဟီၣ်ခိၣ်န့ၣ် ဟးဟီၣ်ခိၣ်တထူၣ်ယၤ ဟဲဘူးထီၣ်ဘျီနီၤ. ပှၤဟဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ် ပှၤဘူးဘူးန့ၣ် ကဲ သဝီသးပှၢ်နခးဆိထံၣ်အီၤတဲဝဲ. သဝီသးပှၢ်တဲ ပခးဆိဘှၣ် ခးဆိနၤဒီး နဲနကျိချံကျိသၣ်ဂ့ၤ နကဲလၢမူၤဆူညါခဲဒီး ခးဆိနၤဒ် အတမ့ၢ်ဘၣ် တဲဝဲ ယမၢသုခးဆိအကဲပျဲၢ်ယါဒ် ပှၤပျဲၢ်ယါဒ်အကိးမျူးနၤနီၤ ကိးမျူးဒီးဟူးထီၣ်လၢနၤ ကိးမျူးဒီးဟူးထီၣ် ခးလၢန့ၣ်ထံၣ် ခးဒီးလၢန့ၣ်ထံၣ် သၢဂၤန့ၣ် ခးဝဲသၢထံၣ်လီၤန့ၣ် ပှၤတၢ်ဟူးထီၣ်ကိးထံၣ်ဒဲးနၤနီၤ. ပှၤန့ၣ်သိးဒီး အဝဲ တၢ်နါတခီခီၣ်နၤန့ၣ် တဲဝဲဒၣ် ပတၢ်တုၤမ့ၢ်လၢအခီၣ်အိၣ်ထီၣ်တပၤလီၤဒီး အသူၣ်အ့န့ထီၣ် အသးအ့န့ထီၣ်က့နီၤနီၤ. အီၣ်ဂၤအီၣ်ဂၤမ့ၢ်ချုးတဂၤဂၤန့ၣ် တဲဝဲဖဲအသွံၣ်တတိၢ်မးတဒုးလီၤကၠီလၢၤဘၣ် ဒူအီၤဒီးဒူထီၣ်က့လီၤတဲဝဲ. ပှၤမၤညါခဲန့ၣ် ပှၤခးဒီးဝဲဟူးထီၣ် ခးဒီးဟူးထီၣ်လီၤ. အ့ဟ့နၤ တၢ်နါတဖုအံၤ မ့ၢ်သူၣ်ဂဲၤနဖးခူတဘၢဘၢန့ၣ်ဧါ. ကဲ တၢ်နါသ့ၣ်တဲဝဲ နသုခီၣ်အိၣ်က့ၤတပၤလီၤန့ၣ် နသုမိၣ်သးဒူ နသုမိၣ်သးဂဲၤတဘၢဝဲန့ၣ်ဧါ. နသုတၢ်အီၣ် နသုတၢ်အီလၢဃၣ်ဃၢၤန့ၣ် ဘၣ်မနုၤလဲၣ်လၢသုတအီၣ်သုတအီ, နသုဟဲအီၣ်လၢပှၤကူ သုဟဲအီၣ်လၢပှၤကညီလၢပှၤမုၢ်သီထိပူၤန့ၣ် ဆၣ်ဖိကီၢ်ဖိတၢ်ဖိတၢ်လံၤအိၣ်ဒီဒူၣ်ဒီထၢဘၣ်လဲၣ် သုတလဲၤအီၣ်သုတလဲၤအီ. ပှၤတၢ်နါတဒုးတၢ်တဲတသ့ဒီး ဂ့ၤဂုၤထီၣ်ခိၣ်ဒီးဟဲဖုဂီၤလံနၤ, ဟဲဖုဂီၤလံနၤ ဖးယီၤပှၢ်လါဒီး ဒီးပဲပျီနၤဘၣ်, ကိၢ်ဘြီ, ကိၢ်ဘြီန့ၣ် ဖးယီၤပှၢ်န့ၣ် ချ့ကလီၤ ပှၤကညီလၢဖျၢၣ်ဖျၢၣ်ချ့ချ့လီၤ. ဘျီန့ၣ် တၢ်အံၤလီၤကျိဒီးလံ တ့လီၤကျိဝံၤလီၤန့ၣ် ဟဲဖုထီၣ်တဒုန့ၣ်နၤ, ဟဲဖုထီၣ်တဒုကၠီလီၤ ကၠီလီၤနၤ ဖးယီၤပှၢ်လါနၤ ဒါ လါထံၣ် ကိၢ် ကရီတ့န့ၣ်ကျိထံၣ် တ့န့ၣ်လီၤန့ၣ် ဟဲဖုထီၣ်တဒုကဲပျဲၢ်ခးဒီး ဖါတံၢ်တဝီသးပှၢ်ခးဒီး, တဝီသးပှၢ်ခးကွံာ်ဒီး အပျဲၢ်ကနၤ ထါ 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 သၢထံၣ်နီၤ. ကွၢ်သၢထံၣ်လီၤန့ၣ် ပှၢ်တၢ်ဟူးဒီးဂ့ၤဂုၤထီၣ်ခိၣ် ယီၤယီၤဟဲဖုဃီဒီးလံဧါ. ဟဲဖုဃီဒီးန့ၣ် မိၤဆိဖးယီၤပှၢ် ကၠီဂၤဒီးပဲပျိန့ၣ် ခိၣ်ကဒိပူဒီးခိၣ်ကဒိန့ၣ် တၢ်ဘြီ ကၠုၢ်လီၤသး သၢဒုန့ၣ် ကၠုၢ်လီၤသးသၢဒုန့ၣ် ဘၣ်ဃးဒီး ပှၤဒူဖိတဝီဖိဒုးကနၣ်ဝဲ ကျိပိၢ်သီၣ်အထံၣ်အါမး တၢ်တဟါညါခဲဒုး မၤသးဒ်လဲၣ် တၢ်ဂ့ၢ်တၢ်ကျိၤဒုးတသ့ၣ်ညါဘၣ်. ပှၢ်ဒ်သိးဒီး မ့ၢ်ဘၣ်တဲဒီးလၢ မိၤဆိဖးယီၤပှၢ်အပျဲၢ်ခံဂၤဒီးသဝီသးပှၢ်န့ၣ် တဲအခီၣ်ဒီးတနီၤဆံၣ်လီၤလဲၤလၢကၠီ ပျံၤတၢ်န့ၣ်နီၤ ခးတၢ်ခးဝဲနာ်က့တၢ်ဟူးထီၣ် ခးဝဲတၢ်ဟူးထီၣ်န့ၣ် ပှၢ်မ့ၢ်ဘၣ်ဃဲသဝီသးပှၢ်ဒီး ဆံၣ်လီၤလဲၤလၢကၠီနၤ ဖျီၣ်ခံကၠီဒီဘ့ၣ် ပှၢ်မ့ၢ်တုၤလၢ မိၤဆိဖးယီၤပှၢ်ခးလီၤသၢဒုလီၤဒုး အိၣ်ဃဲ တညါခဲန့ၣ် တဲဒၢနုာ်ကျိယၤ ဒၢနုာ်ကျိအိၣ်ခိးကွၢ်က့ၤတၢ်ဃဲ အိၣ် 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 အိၣ်ပၢၢ်တုၤလၢမုၢ်ဝါနၤ ပၢၢ်တုၤလၢမုၢ်ဝါဘျီဒုး ပှၢ်မိၤဆိဖးယီၤပှၢ်န့ၣ် ကဲတဲဝဲဒၣ် သဝီသးပှၢ်ပလဲၤကွၢ်ပၠးဒ် ဘျီန့ၣ်လဲၤသူဝဲလဲၤဆှၣ်တရံးကွၢ်ဝဲဝး ဝးဝးနီၤ ပှၢ် တၢ်ဝံတၢ်နါတကလုာ်အံၤ အဒ်သိးသိးဒီးတၢ်နါဂီၤမဲာ်န့ၣ်လီၤမး တဒုဃီလီၤဒီး နၢ်ခီၣ်အူတပာ်လီၤဒီး အီၤ မိၤဆိဖးယီၤပှၢ်န့ၣ် ဆိကမိၣ်ဆိကမိၣ်အီၤ တၢ်နါတဒူၣ်န့ၣ် သးခးတီၢ်ဝဲခီၣ် သးပာ်တီၢ်က့ၤခံဒုလီၤနၤ အတၢ်ဂုၤထီၣ်သီထီၣ်ညီဖးချ့ညါခဲမး အခီၣ်ဒီးလီၤစၢၤလၢသးမး အခီၣ်တိၤဒီး အဖိလံၤလၢခီၣ်တိၤလဲၤလဲၤလၢနတဲ ခီၣ်တီၢ်တပာ်လဲၤလဲၤဒီး ကဲ မ့ၢ်အိၣ်ပှဲၤဒုပှဲၤဒု ပတသ့ၣ်ညါဘၣ်တဲဝဲ သဝီသးပှၢ်ထံၣ်ညါခဲဒု ပှၢ်ဝဲဒု ပမ့ၢ်တလူၤဃုဘၣ်ဒု တညီဘၣ် ပကဘၣ်လူၤဃုလီၤ. နသဝီဖျၢၣ်ဒု ပှၤတၢ်နါဝဲဒုသ့ၣ်ညါနီၣ်လံ, သ့ၣ်ညါနီၣ်ဒု ဒ်သိးဒီးအဝဲသ့ၣ်ညါနီၣ်ယၤဒု ဝဲကဘၣ်ဟဲဒံး, မ့ၢ်ဟဲဒု ယမ့ၢ်တအိၣ်ဖဲဘၣ်ဒု နၤတၢ်ကီတၢ်ခဲဒု ကအါထီၣ်ဖးဒိၣ်ညါ, ကဲပကဘၣ်လူၤစ့ဝံၤ ပှၢ်သဝီသးပှၢ်ဒုစ့ဘိၣ်ဧါနၤ, အါ နကဲပိာ်ခွါမ့ၢ်ဧါ သဝီသးပှၢ် နကဲလၢသူၣ်က့သးပှၢ်သဝီဒီဖျၢၣ်အပၢ်နၤလၢ နဒိၣ်ကတၢၢ်ဒီးနပျံၤတၢ်နဘၢၣ်ဝဲန့ၣ်မ့ၢ်ဝဲလဲၣ်, ကဲခါအံၤကိးထီၣ် ဒူဖိသဝီဖိ ဟဲခူၣ်လီၤဘါဘၢကွံာ်, ခူၣ်လီၤဘါဘၢဒီးတကဲဒၣ်ဘၣ် ကဘၣ်ဒွဲၣ်ဂီၤဒီးကမ့ၣ်အူလီၤတဲဝဲ, မ့ၢ်ခူၣ်လီၤဘါဘၢဒီးတၢ်ဝံတၢ်နါယီၤန့ၣ် မၤသးဝဲကဲထီၣ်သးသ့ဒံးတမံၤမံၤဒံး မ့ၢ်ဒွဲၣ်အူဂ့ၤဒီးအဂ့ၤကတၢၢ်လီၤ. ဘျီန့ၣ်ကိးထီၣ်ဝဲဒၣ်ဒူဖိသဝီဖိန့ၣ်တၢ် မၤန့ၢ်ဝဲသ့ၣ်မုၣ်ဃိဝါန့ၣ် ဒွဲၣ်အူထီၣ်ဝဲဖဲန့ၣ်န့ၣ်နီၤ သၢဒုန့ၣ်ဒွဲၣ်ထီၣ်ဝဲဒၣ်ဖဲန့ၣ်န့ၣ်, တုၤမ့ၢ်လၢဒွဲၣ်ထီၣ်ဝံၤလံအဝံၤလံ, ဒီးဒုးကဲ တဲဝဲသဝီသးပှၢ်ဧၢ, တၢ်ဆၢကတီၢ်ဘၣ်လံ ပဘၣ်မိၣ်သးအီၣ်မ့ၤမိၣ်သးအီထံဒီးလံက့လီၤ, လီၤဘဲလၢမ့ၤလီၤဘဲလၢထံလံ. အၢဒီးသဝီသးပှၢ်တၢ်မ့ၢ်ကန့ၣ်တကန့ၣ်ယါ ပက့ၤဒီး ဒီးန့ၣ်က့ၤ က့ၤက့ၤက့ၤတုၤလၢသဝီသးပှၢ်ဟံၣ်လီၤဒုးကဲ, ပှၤမုၣ်ပှၢ်ဖီမ့ၤမံလၢ, ဖီမ့ၤမံလၢ, ထးဒဲးတဲဝဲတၢ်တနၤညါဒီးသးမံတန့ၢ်ဘၣ် သးကနၣ်ဒီးကျိသီၣ်တထံၣ်က့ၤထံၣ်, သးဆိကမိၣ်သးမး, မၤတၢ်ဂ့ၢ်တၢ်ကျိၤကဲသးကလဲၤကလီၤမးသံအမးတသံဘၣ်, ခဲကီၢ်ဒီး လၢ ပကဲထီၣ် ပလၢတပၤဃီဒီး မ့ၢ်ကဘၣ်ဒိဘၣ်ထံးဘၣ်ဂၤဂၤဧါ. အါ, သဝီသးပှၢ်တဲ ပှၤမုၣ်ပှၢ်ဆိကမိၣ်ကြီယၤန့ၣ်ဒီး, ဘၣ်ဃးလၢနဖိဒိၣ်ဖးယီၤပှၢ်န့ၣ် တလိၣ်ပာ်ဆံးဝဲလဲၣ်. အဝဲန့ၣ် တထံၣ်တဒုလဲၣ် တဲဝဲပခးဒီတကိးသၢဂၤန့ၣ်, နသးဖိဒိၣ်ခွါခံဂၤန့ၣ် ခးလဲၤလၢရ့ဟူးထီၣ်ရ့ဟူးထီၣ်လဲၣ်တဲဝဲ, မ့ၢ်တိၢ်ဃီဒီးနဖိဒိၣ်ဖးယီၤပှၢ်ကျိချံန့ၣ်, တထံၣ်တဝံၤ တထံၣ်တဝံၤလီၤ. သဝီသးပှၢ်မၤတဲ ကဘၣ်အိၣ်ဝဲဒ်န့ၣ်ယၤဒီး ဖိဒိၣ်ကၢ်လံၤဒုး, မ့ၢ်ဘၣ်ဃးလၢဖိဒိၣ်ကၢ်လံၤဒီး တၢ်တမ့ၢ်အကိးလၢပှၤထါမတၤ ယကိးလၢမိၤဆိညါခဲဒုး, အစုဟံးခီၣ်ဖီၣ်တၢ်သ့တၢ်ဘၣ်တၢ်အူတၢ်ပီဒီးကဘၣ်အိၣ်ဝဲဒီးတကဲးတမှဲၤ အါ တဲနာ်က့ အတၢ်တဲနီၤ တဲခွဲးလီၤမ့ၤခွဲးလီၤထံဟီ ကဘၣ်လီၤဘဲလံ. ဘျီန့ၣ်လီၤဘဲလံဘျီဒုးတၢ်, အမါန့ၣ်ကရီခွဲးလီၤမ့ၤကရီခွဲးလီၤထံန့ၣ်, ခွဲးလီၤမ့ၤခွဲးလီၤထံဝံၤဘျီဒုးတၢ်, တဲဝဲဒၣ်ပှၤမုၣ်ပှၢ်ဒီး, တၢ်ဝံၣ်မ့ၤတခါန့ၣ်တအိၣ်လီၤ. အမါတဲတအိၣ်လဲၣ် တၢ်ခါန့ၣ်ဒီး တအီၣ်လၢမဟါလၢာ်ဒံးဒီး, မ်ပှၤလဲၤဟံးန့ၢ်တဂၤဒီး, ဒီးဖိဒိၣ်ခံဂၤသၢဂၤအံၤ တဲဝဲအီၣ်ဝံၣ်မးဒီး, အီၣ်ဝံၣ်ဒီးတဲမုၢ်ဂၤ တၢ်ခါန့ၣ်မၤသးမ့ၢ်အီၣ်ဘၣ်ယၤ, မ့ၢ်န့ၢ်တခွဲးခံခွဲးန့ၣ် ယိၣ်မ့ၤသ့ၣ်ဖှံထီၣ်တစဲး, ကလုၢ်တၢ်တဲသ့ၣ်ဘၣ်ယၤအါထီၣ်တစဲးဖိက့ၤ တဲဒၣ်ဖှံထီၣ်က့ၤတဲဝဲ ဘၣ်တၢ်နီတမံၤဘၣ် ဘၣ်တၢ်နီတမံၤဘၣ်. ဘျီညါခဲန့ၣ် ဖဲပှၤဟံၣ်ဖဲအအိၣ်ဘူးဘူးနၤန့ၣ် ဝဲကိးကၠိဝဲဒၣ်နီၤ ကိးကၠိဝဲဒၣ်ဘျီဒီး, လဲၤဟံးန့ၢ်သးတၢ်ဝံၣ်မ့ၤဒ်မးနီၤ တဲဝဲ, သးဖိဒိၣ်တဂၤအံၤ ကအီၣ်ဝံၣ်မ့ၤ, ဘျီမ့ၢ်ဘၣ်ဃးလၢဒူဖိသဝီဖိဒီးတၢ်, ဒ်သိးဒီးပှၤဟဲမၤစၢၤတၢ်ကီတၢ်ခဲန့ၣ်ဘျီဒီး ဒူဖိသဝီဖိဟဲကၠီန့ၢ်ဝဲ, နၢ်ဟူဘျီဒီး တၢ်ပှၤတဲအီၤနဟဲပှ့ၤန့ၢ်တဂၤလီၤ အါ, သဝီသးပှၢ်, မၤမိၤဆိဖးယီၤပှၢ်, သးကအီၣ်ဝံၣ်မ့ၤ ဟ့ၣ်, အံၤ ယဟ့ၣ်လီၤနၤသကိး, ဝဲတဂၤဟ့ၣ်လီၤသကိးသကိးအံၤ, ဒ်ဟ့ၣ်လီၤအိၣ်ညါလၢသၢကိးဘျံးကိးညါခဲဒီး, ဘျီညါခဲန့ၣ် ပှၤက့ၤကၠီအိၣ် သုတၢ်ဟဲရၤလီၤဒီး မၢတကိးလီၤဒီး, အပှ့ၤ သဝီသးပှၢ်တဲ တဂၤတမၤပှ့ၤနီတဂၤဘၣ်တဲဝဲ, ပှၤသ့ၣ်ညါလၢဖိဒိၣ်မိၤဆိဖးယီၤပှၢ်ဟဲမၤစၢၤပှၤန့ၣ်, ပှၤဟ့ၣ်လီၤအီၣ်ကလီကလီလီၤတဲဝဲ, ဝဲမိၤဆိဖးယီၤပှၢ်ဒီး ပှၤဟ့ၣ်လီၤဒီးဘီထီၣ်ကိးအံၤ, ပှၤဟ့ၣ်လီၤဘီထီၣ်ကွံာ် ပှၤဘၣ်န့ၣ်အသိးနၤ တဲဝဲ, သဝီသးပှၢ်သ့ၣ်ညါအံၤ မ့ၢ်တကျ့နီၣ်လံဒီး တကျ့လီၤမၤလီၤတဘ့ၣ်ဒီး နီၢ်မၤသၢဘ့ၣ်, သဝီသးပှၢ်တဲအီၤခီၣ် လၢဆီခီၣ်သၢဖျၢၣ်န့ၣ် ဖီမ့ၤကျၢၤ, ခံဖျၢၣ်ဖီမ့ၤတကျၢၤဘၣ်. ဘျီညါခဲန့ၣ် မ့ၢ်မၤသၢခွဲးဒီး မၤသၢခွဲးယၤ ဘျီညါခဲန့ၣ် အီၣ်မ့ၤလံ, အီၣ်မ့ၤလီၤဒီး ပှၤမံစိၤမံခ့နီၤ သ့ၣ်ညါတၢ်သ့ၣ်မူၤယဲ နအီၣ်ညီနုၢ်လီၤဒီး မူၤတၢ်ယဲဒီးသ့ၣ်နီၤ, ထံလီၤလီၤနာ်က့ၤဂ့ၤသ့ၣ်နဘၣ်ပာ်ဆံးဘၣ်နီၤ. ပှၤဘျီညါခဲန့ၣ် အီၣ်လီၤဒီး ပှၤအီၣ်လီၤမူၤန့ၣ် တဲဒၣ်ခါယၤခါတၢၢ်နီၤ, မ့ၢ်ဘၣ်ဃးလၢပှၤဒူဖိတဝီဖိဒီး ဟဲကွၢ်ဝဲဒၣ်တဘျုးဂၤညါခဲနီၤ, မ့ၢ်ဟဲကွၢ်ဖှိၣ်ဝဲဒၣ်န့ၣ်နီၤ, တၢ်ဒ်သိးဒီးပှၤမ့ၢ်မိၤဆိဖးယီၢ်ပှၢ်န့ၣ် မ့ၢ်မူၤသ့လီၤဒီး မ့ၢ်မူၤသ့ဘၣ်ဆၣ်ဒီးလဲၤတတုၤလၢၤတၢ် ပှၤမူၤသ့ဟးတကဲအါဒီး ဘၣ်ဂၤနီၤ, တၢ်ပှၤလဲၤဘျၢၣ်န့ၢ်အထံဂၤသ့ဃၢၤန့ၢ်အထံ ပှၤဒုးအီဒီးထံ, အပၢ်ဒိၣ်ပၢ်ထီယဲဒီး တၢ်ပှၤဟဲမၤစၢၤဝဲဒၣ် ပှၤဒူဖိတဝီဖိန့ၣ် က့ၤထီၣ်လၢလီၢ်တတုၤဘၣ်တၢ်ပှၤက့ၤကၠီနီၤ, ဟဲက့ၤထီၣ်ကၠီလီၤ. အဂၤတဲဘၣ်နီတမံၤဝဲလၢနၤ, ပှၤကညီဟဲမၤစၢၤဝဲဒီး နကဘၣ်ကွၢ်ထွဲဝဲဒီး တၢ်တကးအီၣ်ဝဲနီၢ်ခဲနီၢ်ခီၣ်ဘၣ်ဒီး အီၣ်ဖုးအီၣ်ပျီဝဲဒီးကစၢ်မူၤဝဲက့ယၤ, မူၤဝဲယၤဒီး တဲဝဲတၢ်အီၣ်ဝဲနီၢ်ခဲနီၢ်ခီၣ်န့ၣ် တၢ်ခါအံၤမူၤဒၣ်နၤ, လၢခံအီၣ်ဘူၣ်ဒၣ်ဝဲလၢနၤမူၤဝဲယၤအံၤတဲဝဲ, အဂၤတဲလိၣ်ဝဲလၢနၤဖိဒိၣ်, လၢခံမးနဘၣ်အီၣ်အါထီၣ်, နအီၣ်ဒ်နသူၣ်ဒူသးဒူအီၤက့တၢ်ခါအံၤ မ့ၢ်ဧါန့ၣ်ဖါတံၢ်ဖိဒိၣ်, မ့ၢ်လံဃီတဲဘၣ်နီတမံၤ ဖိဒိၣ်နမ့ၢ်မူၤန့ၣ်မံဃီ, အမံဝဲယၤမံဝဲယၤ ဝဲမံဝဲဒၣ်န့ၣ် ဒီတကိးသၢဂၤန့ၣ်နီၤ, သဝီသးပှၢ်နာ်က့မူၤယဲဒီး သဝီသးပှၢ်ရ့ပီယဲဒီး လီၤန့ၣ်မံ မံမံတၢ်ပျၢ်ဖိလီၤ မုၢ်ဃ့ၢ်လီၤတပၤနီၤ, ပှၢ်မုၢ်ဃ့ၢ်လီၤဘျီဒီး ပှၢ်ဃိးထီၣ်ခိၣ်ဃၢၤနၢ်ဃၢၤ, ခိၣ်ဃၢၤနၢ်ဃၢၤလီၤဒီး ပှၢ်သဝီသးပှၢ်တဲဃိးထီၣ်အီၣ်လၢထံအီၤ, ပှၢ်ခိၣ်ဃၢၤနၢ်ဃၢၤတဂၤမး, သဝီသးပှၢ်တဲခိၣ်မ့ၢ်ဃၢၤနီၢ်မ့ၢ်ဃၢၤန့ၣ် မၤနၤဘၣ်လံ ပှၤကၠီအိၣ်ဒီဒူၣ်ဒံး, သဝီသးပှၢ်ဟ့ၣ်လီၤဒီးတဂၤတခွါအံၤနီၤ, တဂၤတခွါန့ၣ် ဘၣ်ဘၣ်လီၢ်ဒီးပိလီၤနၤ ကဲ လၢအီၣ်လၢထံအီၣ်လၢနိတဲ အီၣ်လၢထံအီၣ်လၢနိဘျီဒီး ပကလီၤဆှၣ်ဒီးတၢ်တပျၢ်ဒီးတဲဝဲ ဘၣ်ဃးဒီးတၢ်တဟါညါမး အဆ့န့ၣ်ဒီးမၤသးယဲလဲၣ်ဒီး ပတသ့ၣ်ညါဘၣ်တဲဝဲ. ဘျီညါခဲန့ၣ် ပှၢ် က့ၣ်လၢအီၣ်လၢထံအီၣ်လၢနိဘျီဒီး အမါဃီဒီး သဝီသးပှၢ်မါဒီးအိၣ် ကတဲာ်ကတီၤဝဲဒၣ်လၢမ့ၤဖိထံဖိသး, ပှၤသဝီဖိမတၤဒီး ဘၣ်ဂၤဒီးဟဲကၠီၣ်မ့ၤယဲနီၤ, ဒီးတၢ်အီၣ်တၢ်အီ ဟဲကၠီၣ်ဝဲမ့ၤ ဟဲကၠီၣ်တၢ်အီ သဝီသးပှၢ်ဒီး အမါဃီဒီးတ့အီၣ်ဝဲဒၣ်လၢ တၢ်အီၣ်တၢ်အီမ့ၢ်ဘၣ်ဃးလၢဆီချီဆံၣ်မတၤနီၤ, မ့ၢ်လၢဒူဖိသဝီဖိအိၣ်ဖဲဘူးပတၢ်ဒီး ဟဲကၠီၣ်ဝဲလၢမိၢ်ဂ့ၤတိၢ်ကျိ မိၢ်ဂ့ၤတိၢ်ကျဲ တၢ်ဖီကပီၤမတၤ ဘျီန့ၣ် အီၣ်လၢထံအီၣ်လၢနိဝံၤလံ, ဟဲက့ၤတုၤလီၤဒီးကလံၤကလဲသးလၢဒီးပှၢ် ကဘၣ်အီၣ်ဒီးမ့ၤလီၤ, တဲကဲ ပှၤကညီဖဲအိၣ်ဘူးပကျါဒီး အီၣ်ဘၣ်ကိးမ့ၤဒၣ်နၤ, ပကဲတမှံၤကဲတပှီၤဒီး အီၣ်မ့ၤအပူၤဃီဒီးတမှံၤတပှီၤန့ၣ် ဘၣ်နီတမံၤဝဲလဲၣ်နၤ, အီၣ်တကိးအီတကိး, ဒီးပှၤတဲမ့ၢ်ကန့ၣ်ဒီးကန့ၣ် ပှၢ်မိၤဆိတဂၤသးဂ့ၤဘၣ်နၤ ပှၤတဲ, အသးဂ့ၤဝဲယၤတဲ ပတၢ်လၢပကဲထီၣ်ပှၤကညီန့ၣ် ပဘၣ်ရ့တံၤရ့တကိးလီၤ. ဘျီခဲန့ၣ်တၢ် သဝီသးပှၢ်မၢဒီးပှၤဒ့ၣ်လီၤန့ၣ်နီၤ တဂၤခံခွးခံခွးခံခွးပြးန့ၣ်နီၤ, ပှၢ်မ့ၢ်မူၤလံ သ့ၣ်ညါခဲန့ၣ် နၤတဲယၤတဲ နၤအီၣ်ယၤအီၣ် ပှၢ်တၢ်သူတၢ်ဘီၣ် မ့ၤဖိထံဖိအီၣ်န့ၣ်န့ၣ် ပျီနၤတဲဝဲ, ပျီလီၤဒီး ဂၤတဲဒ် လၢာ်မးဒီးဒ်ဂ့ၤဝဲဒီး မ့ၢ်ဘၣ်ဃးလၢ ပမၤနၢၤတၢ်ဒီးနၢၤလၢာ်လီၤ, ပအီၣ်လၢာ်တၢ်ဒီး ပအီၣ်တၢ်လၢာ်လၢမၤနၢၤတၢ်နၢၤလီၤ. ဒီးဂ့ၤနီၤ တဲဝဲနတၢ်န့ၣ် ပှၢ်အီၣ်ဝံၤလီၤဒီး အိၣ်ဘှံးအိၣ်သါတပျၢ်ဘျီဒီး တုၤလၢ မုၢ်ဃ့ၢ်လီၤ 6 နၣ်ရံၣ်, 6 နၣ်ရံၣ်လီၤဒီး ကဲ သဝီသးပှၢ်ဧၢ တဲပအီၣ်သ့ၣ်ဒီး ပဘၣ်တိၢ်သ့ ပအီၣ်မ့ၤဒီး ပဘၣ်တိၢ်မ့ၤလီၤ, ပမူၤနာ်က့ဒီး ပဘၣ်လဲၤ, ပမ့ၢ်တလဲၤဘၣ်ဒီး မ့ၢ်ကဲထီၣ်သးဒီးပှၤဒီး ပလူၤတချုးတၢ်ခံဘၣ်, တဲဝဲတချုးလၢတၢ်ကဲထီၣ်ဘၣ်န့ၣ် ပကဘၣ်ကလူၤဆိလီၤ. ဘျီန့ၣ် သဝီသးပှၢ် ပျၢ်ထီၣ်ဒီးမိၤဆိခံလီၤဒီး က့ၤလီၤဝဲဒၣ်လၢကီၢ်လါဒ့န့ၣ်နီၤ, က့ၤလီၤကီၢ်လါဒ့လီၤဒီး တၢ်ဟးဆှၣ်ဝဲဒူဟးဆှၣ်ဝဲသဝီန့ၣ် တပျၢ်ဖိလီၤဒီး က့ၤဆ့ၣ်နီၤအိၣ်ခိးတၢ်လၢကျဲန့ၣ်နီၤ, ဆ့ၣ်နီၤအိၣ်ခိးတပျၢ်ဖိလီၤဒီး ပှၢ်ဘၣ်ဒီးတဟဲလၢၤဘၣ်, တဲဝဲဒၣ် သဝီသးပှၢ်ဧၢ တၢ်ဟဲဒၣ်ဝဲမဟါတဟါလီၤဒီး သးဆိကမိၣ်ဒီး တၢ်နါဝဲဒီးတမ့ၢ်လၢအိၣ်အါဒုဘၣ်, တဲဝဲတၢ်ဖဲသးလဲၤခးပှဲၤဒၣ်သဝီန့ၣ် သးပာ်တီၢ်ဝဲဒၣ်ခံဒုလီၤဒီး ဒီမိၢ်ဖးခံဒု, အံၤသးခးတီၢ်ဝဲအခီၣ်န့ၣ် ခံဒုဒဲးလီၤ တဲဝဲဒၣ်, သးခးတီၢ်ဝဲအခီၣ်ခံဒုဒဲးလီၤ သးကွၢ်ဒီးလီၤဂာ်ဘၣ်သးလီၤ တၢ်ခံဒုအံၤလီၤ, မ့ၢ်လၢဖိလံၤဒီးအိၣ်ဖးအါဒၣ်ဒီးတသ့ၣ်ညါဘၣ် တဲဝဲဒၣ်. ဘျီညါခဲန့ၣ် ပှၤမံ မံအိၣ်ခိး မံအိၣ်ခိးတုၤလၢမုၢ်ဝါနီၤ, တ တုၤလၢမုၢ်ဝါလီၤဒုးတဲဝဲအိၣ်ခိးဒီးဝဲဒၣ်ဖဲန့ၣ်န့ၣ် တနွံဒီးန့ၣ် ပမ့ၢ်တဲလၢဖုနီၤ, တနွံ တနွံဘျဲၣ်ဘျဲၣ်ညါက့နီၤ, ပှၢ်တဲဒၣ်ပှၤ ဘၣ်ဃးဒီးလၢ ဖါတံၢ်သဝီသးပှၢ်ဧၢ, တဲဒၣ်အိၣ်ဒီးနၤပှၢ်န့ၢ်အီၤလၢအသီလၢအဆံလၢကဘၣ်က့ၤယလီၤဒီး, မ့ၢ်တက့ၤဘၣ်ဘျီဒီး လၢခံလၢ ပတၢ်လီၢ်ပတၢ်ကျဲလၢပလီၢ်ခံဒီး ပဒူပသဝီသ့ၣ်မး တၢ်ကကဲထီၣ်သးမံၤမံၤယါ, တနၢ်မ့ၢ်က့ၤဒီးမ့ၢ်ကဲထီၣ်သးလၢပလီၢ်ခံဒီး ပတယာ်တၢ်ခိတၢ်ခံတဘၣ်ဘၣ်, တနၢ်မ့ၢ်က့ၤဒီးလိၤလိၤကကဲထီၣ်န့ၣ် သးဆိကမိၣ်သးကလဲၤလူၤပိာ်ဝဲဒၣ် တၢ်နါအကျိၤဟဲဝဲဒီး သးကက့ၤလူၤပျၢ်ဒ် သးလဲၤပျၢ်ယခံယါ, အါ လဲၤပျၢ်နခံဘူၣ်လဲၣ် တဲဝဲဒၣ်, မ့ၢ်တဘူၣ်အခီဒီး အိၣ်ကတဲာ်ကတီၤပာ်နဖိနလံၤလၢလီၢ်ခံ တဲဒၣ်, သးကလဲၤသးတကိးသၢဂၤအံၤလီၤ, သးကလဲၤဘျီန့ၣ် သးဆိကမိၣ်သးကက့ၤလိၤလၢသးဒူသးတဝီလီၤ. ဒီး ဖိဒိၣ်နမ့ၢ်ကန့ၣ်ခီဒီး ကန့ၣ်တဲဝဲန့ၣ် လဲၤဒီးလဲၤအီၤဂ့ၤဂ့ၤဝါဝါ လဲၤအီၤဒီးလဲၤမုၢ်လဲၤနီၢ်, အခါန့ၣ် ဘၣ်ဃးလၢတၢ်ဝံၣ်မ့ၤလိၣ်န့ၣ် ကက့ၤကၠီအီၣ်ဧါ, အါဒီးသ့ၣ်ညါဘၣ်တၢ်ခါန့ၣ်ကွၢ်လၢနၤလီၤ တဲ နမ့ၢ်ဟ့ၣ်လီၤပှၤဒုးပကၠီ မ့ၢ်ယၤန့ၣ်ဒီး တမ့ၢ်မိၣ်သးကၠီဒီး ဟ့ၣ်လီၤနၤသ့ဝဲဒၣ် တဲဝဲ. ဘျီန့ၣ်တၢ်သဝီသးပှၢ်န့ၣ် ကိးထီၣ်ဝဲဒၣ် အဖိအလံၤဒီး ဟဲကၠီဝဲဒၣ်တဂၤတကိးဧါ ခံကိးဧါ. ဘျီန့ၣ် န့ၢ်ဝဲဒၣ်မိၤဆိန့ၣ် န့ၢ်ဝဲဒၣ်သၢကိး ဒီးပျဲၢ်ခံဂၤန့ၣ် တဂၤသၢကိးလီၤက့နီၤ. ဘျီညါခဲန့ၣ် ပှၤ တဲထီၣ်ကစၢၢ်ဒီးစုဃၢခီၣ်ဃၢဒိၣ်လဲၣ်, မိၤဆိန့ၣ်တဲဝဲ, မိၤဆိဖးယီၢ်ပှၢ်န့ၣ် ဒီးပျဲၢ်တဲပှၤတၢ်မၤမၤတၢ်မၤဟးထီၣ်အါတကဲးနၤ, အါ တဲဝဲ ပကဘၣ်ဖျ့လီၤခိၣ်ဒိၣ်မ့ၢ်ယါန့ၣ်, ဝဲဖျ့လီၤဝဲဒၣ်တဂၤတခွဲးနီၤ, တဂၤတခွဲးန့ၣ် ပှၤဘၣ်ဂီၢ်ထီၣ်လံနီၤ သ့ၣ်ညါဒ်လီၤတဲဝဲ, အဃိန့ၣ် ပျၢ်ထီၣ်ဝဲဒၣ်ကွၢ်ဒၣ်တၢ်နါဒုး အခီၣ်လီၢ်ဟဲတၢ်အံၤနီၤ, ပျၢ်ထီၣ်ဝဲဒၣ်အလီၢ်န့ၣ် ပျၢ်ထီၣ် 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 တုၤဝဲဒၣ်လၢ လ့ခီၣ်ထံးလၢ အဝဲလဲၤခးပျိာ်ဝဲဒၣ်န့ၣ်နီၤ. ပှၤဟးဃုကွၢ်ဝဲဒၣ်ဒုးတထံၣ်ဝဲနီတဒုဘၣ်နီၤ, ကွၢ်ဝဲဒၣ်ဒုးဒ်သိးဘၣ်အီၤဒုးကအိၣ်ဘၣ်အီၤန့ၣ်နီၤ, ကအိၣ်ဘၣ်ဒ်သိးအလီၢ်ကျဲဒုး ဟးဃုဝဲဒၣ်တၢ်ကဆိးတၢ်ကတ့ၤန့ၣ်တဘၣ်ဘၣ်နီၤ, တထံၣ်တၢ်နီတမံၤဘၣ်. ဒ်သိးဒီးအိၣ်တီၢ်တဒုခံဒုန့ၣ်ဘၣ်ဒီး တၢ်ဟးဃုအီၣ်ဆၣ်န့ၣ်လၢအဂၤတပၤအံၤဘၣ်ဒီး ဟးဃုအီၣ်ဆၣ်တဂၤတပၤအံၤနီၤ ဒ်သိးဒီးတၢ်တအိၣ်ဘၣ်တၢ်န့ၣ် ဘၣ်လၢတၢ်ဟးဃုအီၣ်ဆၣ်တီၤအံၤလီၤ. ပှၤဝဲလဲၤဆှၣ်ကွၢ်လၢအလီၢ်ဒီးတအိၣ်ဘၣ် ထံၣ်အီၤလီၤဒုးဝဲဟးက့ၤဝဲဒၣ်လၢအတၢ်လီၢ်န့ၣ်နီၤ လၢအဟံၣ်အဃီန့ၣ် ဟးကအိၣ်ဝဲဒၣ်လၢအဟံၣ်အဃီလီၤဒုးတၢ် ဝဲပှဲၤနံၤပှဲၤသီလဲၣ်. ပှၤတဲလိာ်သးဒီတကိးသၢဂၤန့ၣ် တဲတမ့ၢ်ဘၣ် နပျဲၢ်ဖိပျဲၢ်လံၤဧါ, ပကလဲၤဟးဒီးလၢ ပှၢ်လၢ ပလဲၤထံၣ်တၢ်မုၣ်သၢဂၤန့ၣ် ပလဲၤဟးညီထံၣ်ဧါ, ပအိၣ်ဒၣ်ဒီးအနံၤအသီအါထီၣ်ဘျီဒီး ပသးဝးဘၣ်ညီက့လဲၣ်. အါဒီးတဲမ့ၢ်လဲၤဒုးကဲယံၤမ့ၢ်နီၤ, ဒီးတၢ်ဆၢကတီၢ်အံၤ တၢ်ဖိတၢ်ခွါတၢ်ဒုး တမ့ၢ်လၢမုၢ်ဂီၤမဟါလၢၤက့ဘၣ် တဲပန့ၢ်အီၤလၢ 20 ဘျဲၣ် ဘူးအီၤလၢ 30 ဒုး နီၢ်နီၢ်ဒုး ပမ့ၢ်ဟံးဖိ ပမ့ၢ်ဟံးမါသ့ၣ်ဒုး ကဲထီၣ်လံက့မ့ၢ်နီၤ. ဒီးတဲဝဲကဲထီၣ်လံမ့ၢ် ကဲ ပညါန့ၣ်ပှၤဝံထီၣ်ဘုဘ့ၣ်ဘုသးပဒ့လီၤ. ဘျီန့ၣ် ပျဲလီၢ်ခံသၢဂၤန့ၣ်ဒ် တဲဝဲဒၣ်န့ၣ် မိၤဆိဖးယီၢ်ပှၢ်န့ၣ် လွဲ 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 လၢတချုးတုၤဘၣ်န့ၣ် လဲၤမံထီၣ်လၢကျဲန့ၣ်တနၤနီၤ. လဲၤမံထီၣ်ဝဲဒၣ်လၢကျဲတနၤလီၤဒုးတၢ် အဝဲလဲၤ တဲဝဲဒၣ်တဟါညါဒုး ပအီၣ်မ့ၤဒုး တၢ်အီၣ်တၢ်အီဒုးတအိၣ်နီတမံၤဘၣ်, ပကဘၣ်ခးဝဲဒၣ်တၢ်ဖိတၢ်လံၤနီတဒုဂၤဒုး အါ တကိးသၢဂၤန့ၣ် တဲဘၣ်ခးဝဲဒုး မၤအီၣ်မ့ၤကလီၢ်လီၢ်ဒုး မၤပ့ၢ်ဝဲလဲၣ်. တၢ်ဝဲလဲၤတုၤလၢထံကျိနံၤလီၤဒီး ဝဲမံနီၣ်ဘှံးလၢလၢခိၣ်န့ၣ်နီၤ. ဝဲမံနီၣ်ဘှံးလၢလၢခိၣ်န့ၣ် ဝဲကွၢ်တၢ်လၢသ့ၣ်ခံန့ၣ် ဘၣ်လၢ စုၣ်သၣ်မံဒီးယဲနီၤ ဘၣ်သၣ်န့ၣ်နီၤ. စုၣ်သၣ်မံဒီးကွၢ်တၢ်လၢစုၣ်ခံန့ၣ် အီၣ်ဝဲဒၣ်လၢတၤသွီၣ်ဒီးတဒူၣ်နီၤ. ပှၤဝဲကွၢ်ကွၢ်ဒၣ် အ့ၣ်အ့ၣ် အိၣ်ဒီးတၤသွီၣ်တဒူၣ်ဝဲ တဲဝဲကဲ ပျဲၢ်ဖိ နခးပယၤတၤသွီၣ်တဒုဝဲ တဲ ကွၢ်န့ၢ်လၢအဒိၣ်ဒိၣ်တဒုန့ၣ်ခး, ပကအီၣ်ဖဲတဟါညါအဂီၢ်လီၤ တဲဝဲ လၢဂီၤဂီၢ်ဒီးအီၣ်ဘၣ်ဒံး, အီၣ်သၢဂၤဒု ဘျီဒုးဟးဃုကွၢ် ဟးဃုကွၢ်ဝဲဒၣ်သၢဂၤန့ၣ် ကွၢ်လၢအဒိၣ်ဒိၣ်တဒုန့ၣ် ဝဲပျဲၢ်န့ၣ်ခးဘၣ်စုဒုယိယဲလီၤနၤ တဲဝဲ, ပျဲၢ်ခးတဂီၤလီၤတဲာ်ပူၤယဲလီၤနၤ, လီၤတဲာ်ပူၤလီၤဒုးကဲ မၤကဲထီၣ်မုၢ်ဃိတဲဖီဂီၤ, တၢ်ကဖီထီၣ်မ့ၤဒံး, ဟ့ ဟးပျဲၢ်တဲအီၤလၢဖီထီၣ်မ့ၤဝဲလဲၣ် ပကဲလၢနပျဲၢ်ဒံးဒီး ပကဖီထီၣ် ဒီးမ့ၢ်ကန့ၣ် ကန့ၣ် တဲဝဲ သုမ့ၢ်ဖီဒီးဖီ သုသးမ့ၢ်အိၣ်သုမ့ၢ်ကန့ၣ်ဃီဒု ဘျီညါခဲန့ၣ် အပျဲၢ်ခံဂၤန့ၣ် ဃိတဂၤဖီထီၣ်မ့ၤတဂၤန့ၣ် ဃိဝဲတဂၤ ဃိဝံၤလီၤဒီၣ်လီၤ ဒီၣ်လီၤဝံၤလီၤဒုးဖီထီၣ်ခဲလၢာ်လီၤနၤ ဒီးတဒုန့ၣ်ဖီခဲလၢာ်လီၤ, အီၣ်တလၢပအီၣ်ကလိဂီၤလီၤတဲဝဲ, ဘျီညါခဲန့ၣ် ဖီမံဝံၤလီၤဒုးအီၣ်ဝဲဒၣ်ဒီတကိးသၢဂၤန့ၣ်နီၤ, ပှၤအီၣ်လီၤမ့ၤချုးတဂၤတမီၢ်ခံမီၢ်လံဒီး ပှၢ်တဲဝဲ တၢ်ဝံၣ်မ့ၤတခါနီၤ သးပ့ၤနီၣ်ဒီး အၢဒီးမ့ၢ်ဒီးမ့ၢ်ဒီး ကဲ ဘိလီၤဒုး ဘိလီၤဒုး ဘျီန့ၣ်မၤဒီးလံတဂၤခံခွဲးနီၤ, မၤဒီးတဂၤခံခွဲးလီၤဒုး ပှၢ်အီၣ်ဝဲဒၣ်ဝံၣ်လီၤဒုး ပှၢ်အီၣ်ဝံၣ်ကိးမီနၤတဲဝဲဒုး အီၣ်ဝဲဒၣ်ဝံၣ်လီၤဒုး ပမံဝဲဒၣ်ဖဲန့ၣ်တနၤနီၤ, မံဝဲဒၣ်ဖဲန့ၣ်တနၤလီၤဒုး ကဲ ပကလဲၤလီၤ, တညါမုၢ်အီၣ်ခီအီၣ်မ့ၤအီထံဝံၤလီၤဒုး လဲၤဒီးဝဲဒၣ်နီၤ, လဲၤလဲၤလဲၤတုၤဝဲဒၣ်လၢ ဒ်သိးဒီးတၢ်ပိာ်မုၣ်နဲၣ်ဝဲဒၣ်အလီၢ်န့ၣ်နီၤ. လဲၤဝဲဒၣ်တုၤဖဲန့ၣ်လီၤဒုး ပှၢ်ကွၢ်ဝဲဒၣ်ဒုး တယာ်တၢ်ခိၣ်တၢ်ခံတဘၣ်ဘၣ်, အဝဲနီၣ်တဘၣ်လၢ တၢ်ပိာ်မုၣ်သၢဂၤန့ၣ်တဲအီၤန့ၣ်, နမ့ၢ်ဟဲဟးဘၣ်ဖုးလၢသးအိၣ်န့ၣ်, နမ့ၢ်လိၣ်ဘၣ်လီၤကီယဲၢ်သးန့ၣ် နမ့ၢ်ကဲစ့ၢ်ကီးလၢ သးမံၤသးဖၠၣ်ဒုး, နဟဲဖဲသးတၢ်လီၢ်ဖဲန့ၣ် နယၢၤထီၣ်ဘၣ်သးန့ၣ်နထံၣ်လီၤ. ဘျီန့ၣ်တဲလီၤဒီတကိးသၢဂၤန့ၣ် တၢ်ပိာ်မုၣ်သၢဂၤန့ၣ် တဲပျးပှၤကၢ်န့ၣ် ဒီးပတထံၣ်လီၤတကၢ်လဲၣ်နီၤ. ဒ်သိးဒီးအဝဲမဲာ်န့ၣ်ဘံၣ်ဖျးန့ၣ်နီၤ, မဲာ်ဘံၣ်ဖျးဒီး ဒ်သိးဒီးမဲာ်ချံခံး မဲာ်ချံကပီၤထီၣ်ဒီး ကွၢ်အ့ၣ်အ့ၣ်ဒီး ပဟဲဒၣ်တုၤလၢပှၤဒိအီၣ်ဃၢၤလံဒီး ဘျီညါခဲန့ၣ် အဝဲလဲၤဃီၤဝဲဒၣ်န့ၣ် လဲၤဃီၤလၢတၢ်ပိာ်မုၣ်သၢဂၤန့ၣ် ဟဲတဂၢၢ်လီၤဝဲဒၣ်ခိၣ်န့ၣ် ကၠီနဟဲတုၤဒီးလံဧါ, ဟဲတုၤဒီးလံ တဲဝဲဒၣ်, နဟဲတုၤတဘျီညါခဲဒီး နတၢ်တီၤသူၣ်ပာ်သးယကလဲၣ်. တဲဝဲဒၣ်လၢတၢ်တီၤသူၣ်တၢ်ပာ်သးန့ၣ်မး တၢ်ဆိကမိၣ်မ့ၢ်တကမၣ်ဘၣ်န့ၣ်, မ့မ့ၢ်လၢနမ့ၢ်တူၢ်လိာ်ခီၣ်ဆၢသးဒီး သးဆိကမိၣ်လၢသးတက့ၤလၢၤဘၣ်, သးကအိၣ်ဃုာ်အီၣ်ဃုာ်ညီဒီးနၤလီၤ တဲဝဲ. မ့ၢ်ကန့ၣ်ခီဒီး ပဒီပုၢ်ဝဲၢ်မုၣ်သၢဂၤဒီး နဟဲသၢဂၤဒီးကဲဒံး ဝဲဒီးကဲဝဲဒၣ်တဲဝဲ ပကမၤလၢအကဲတမျိုးဒီး တဘျီန့ၣ်တၢ် အဝဲက့ၤလီၤတက့ၤ ထီၣ်ဝဲလၢဟံၣ်ပူၤ ပာ်လီၤဝဲကျိပာ်လီၤဝဲဝၣ်န့ၣ်နီၤ. ပာ်လီၤဝဲကျိပာ်လီၤဝဲဝၣ်န့ၣ်တၢ် က့ၤတဲဘၣ်ဝဲအမိၢ်န့ၣ်နီၤ, မ့ၢ်ဘၣ်ဃးလၢအပၢ်ဒုးတအိၣ်လၢၤဘၣ်. တဲဘၣ်ဝဲမိၢ်န့ၣ် ဘၣ်ဃးလၢသးမံၤသးဖၠၣ်ဒုးဟဲတုၤအိၣ်သးလံ, တဲဒၣ်နကစံးကူစံးတ့ဒ်လဲၣ်မိၢ်ဧၢ. ဒီးစံးကူစံးတ့ဘၣ်ဝဲလဲၣ် ဖိမုၣ်ဒီးတဲ မ့ၢ်ဘၣ်ဃးလၢဟဲမ့ၢ်တုၤလီၤဒီး ပကဘၣ်တ့မံၤတ့ပှၢ်က့ၤနၤလီၤမး မိၢ်တဲ. ဒီးတဲအမိၢ်ဒီး ပဘၣ်တ့မံၤတ့ပှၢ်ဝဲဒီး တၢ်လၢဟဲတုၤအိၣ်ပှၤလီၤဒီး မ့ၢ်တတ့မံၤတ့ပှၢ်ဘၣ်ဒီး မၤကၢ်ဒံးပိၢ်တဘၣ်ဘၣ် တဲဝဲဒၣ်. တဘျီညါခဲန့ၣ်တၢ် ဒ်သိးဒီးအိၣ်လူအိၣ်တဝီန့ၣ် တဲဒၣ်ပှၤသူၣ်က့ပှၤသးပှၢ် ဒ်သိးဒီးပှၤကဲဒူခိၣ်တဝီခိၣ်သ့ၣ်အိၣ်ယဲလီၤနီၤ. ပှၤလၢပှၤကဲဝဲဒၣ်လၢပှၤမံၤပှၤထၢတမျိုးန့ၣ်နီၤ အိၣ်ဒီးအဒူခိၣ်အတဝီခိၣ်ယဲလီၤတၢ် ဒ်သိးအမိၢ်န့ၣ် လဲၤကိးန့ၢ်ပှၤဒူခိၣ်တဝီခိၣ်ဒီး ဟဲတဲပီၢ်နဲၣ်နီၤလီၤဝဲသးန့ၣ် ဘၣ်ဃးလၢပှၤပိာ်ခွါသၢဂၤအံၤ တဲဒၣ် ခဲအိၣ်ဃုာ်ဘၣ်သးဒီးသးဖိမုၣ် ဒီးနကစံးကူစံးတ့န့ၢ်သးဒ်လဲၣ်. ဒ်သိးဒီးဆီဟးဂီၤဒုးဝ့ၤလီၤကီၢ်တသ့ဘၣ် တဲဝဲဒၣ်. ဒ်သိးဒီးပှၤသူၣ်က့သးပှၢ်ဃီဒုး တဲဘၣ်ကိၢ်ဘၣ်ဂီၤဝဲလဲၣ်. တၢ်ဂ့ၢ်ဝဲန့ၣ်ဒုးတၢ်ညီကၢ်က့ၤလဲၣ် လၢဂီၤကီၢ်ဒီး တဲတဟါညါဒီးတၢ်ဆၢကတီၢ်တအိၣ်လၢၤဘၣ် လၢဂီၤကီၢ်. တဘျီညါခဲန့ၣ်တၢ် အမိၢ်ဂီၤဒုးဖဲတချုးတုၤလၢဂီၤန့ၣ် စူၣ်လီၤပာ်ဝဲဒၣ်ပံသးမနၤနီၤ. ဆူပာ်ဝဲမ့ၤတိၢ်ပ့ၤ တဲဝဲဒၣ်ပှၤကညီလၢဘၣ်ဒီးန့ၢ်န့ၢ်တကထၢန့ၣ် ကဲဝဲဒၣ်ပှၤမံၤပှၤထၢ ကဲဝဲဒၣ်လၢထံကစၢ်ကီၢ်ကစၢ်ဒိၣ်နၤ ဒ်သိးဒီးပှၤကညီယဲလီၤ. တၢ်မ့ၢ်သးမံၤလၢ်လၢ်လၢအဝဲန့ၣ် မ့ၢ်လိၣ်သးန့ၣ်လိၣ်သးသ့နီၤ, မ့ၢ်လိၣ်သးလၢတၢ်ဖိလံၤဖိဃၢ်တသ့ဘၣ်ဒီး သနာ်က့ယကြၢးတၢ်လီၤနီၤ, တမ့ၢ်လၢပှၤတဲပျးယၤဘၣ် ယကြၢးတၢ်လီၤတၢ်လိၣ်န့ၣ်နီၤ. ဘျီညါခဲန့ၣ်တၢ် အမိၢ်န့ၣ် ဒ်သိးတၢ်ပိာ်မုၣ်သၢဂၤအမိၢ်န့ၣ် စူၣ်လီၤပာ်ဝဲဒၣ် ဘုဟဲဘုဝဲလဲၣ်နီၤ, ပံအံသးန့ၣ်တၢ် မုၢ်အခီန့ၣ် ဂီၤဂီၤန့ၣ် ဝဲဟၢထီၣ်ဘျီ ဝဲဆှုဝဲမ့ၤတိၢ်ပ့ၤ ဝဲမၤန့ၢ်ဝဲမ့ၤတိၢ်ပ့ၤ မ့ၤချီဘိၣ်နီၤ, တီၢ်လီၤဝဲဒၣ်လၢကက့ၤန့ၢ်အဖိန့ၣ် စုန့ၣ်ဒီး ဖိမုၣ်စုန့ၣ် ဝဲဆှုဝဲဒၣ်မ့ၤတိၢ်ပ့ၤမ့ၤချီဘိၣ်ဝံၤလံ, ဘျီန့ၣ်မုၢ်ဝါထီၣ်လီၤဒီး ဒ်သိးဒီးပှၤသူၣ်က့ပှၤသးပှၢ်န့ၣ် ဟဲဃီၤလံ, ဟဲဃီၤလီၤဒီး က့ၤန့ၢ်ဝဲဒၣ်အစုအခီၣ်န့ၣ် က့ၤန့ၢ်ဝဲဒၣ်အစုအခီၣ်လီၤဒီး က့ၤမံၤက့ၤပှၢ်ဝဲဒၣ်မး, မ့မ့ၢ်တၢ်မံၤန့ၣ်နီၤ, ဒ်သိးနမိၢ်ဆိဖါယီၢ်ပှၢ်န့ၣ် န့ၢ်ဟံးဝဲဒၣ်လၢအဝဲၢ်တဂၤနီၤ, ဒ်သိးလၢအပျဲၢ်ခံဂၤန့ၣ် ဒုးဟံးဝဲဒၣ်လၢအပုၢ်ခံဂၤ မိၢ်ဆိဖါယီၢ်ပှၢ်ဒီးဟံးဝဲဒၣ်လၢအဝဲၢ်တဂၤလီၤနီၤ. ပှၢ်ဘျီညါခဲန့ၣ်ဒ်သိးလၢ ပှၤတ့မံၤတ့ပှၢ်ဝံၤလံ, လီၤဒီး ဒ်သိးဒီးပှၤတကဖုန့ၣ်တဲဝဲဒၣ် အတၢ်ပိာ်တၢ်တဲသ့ၣ် တလံၣ်တၢ်တလီတၢ်ဘၣ်, တလံၣ်တၢ်တလီတၢ်ဘၣ်, တဲကန့ၣ်ဒီးမၤကန့ၣ် အိၣ်ကန့ၣ်ဒီးအိၣ်ကန့ၣ်လီၤ. တတဲအီၣ်လံၣ်တတဲအီၣ်လီတၢ်ဘၣ်. မ့ၢ်တဲအီၣ်လံၣ်ဘၣ်ဖုးတၢ်တဂၤဂၤန့ၣ် တဲဝဲဒၣ်တၢ်လီၢ်တၢ်ကျဲဖဲန့ၣ်နီၤ အိၣ်ဝဲတသ့ဘၣ်နီၤ. ဒ်သိးဒီးပှၤတဒူၣ်န့ၣ် တဲလံၣ်တဲလီတၢ် တတဲလံၣ်တဲလီတၢ်ဘၣ်နီၤ, တဲယိယိမၤယိယိအီၣ်ယိယိလီၤနီၤ. ပှၢ်ဘျီခဲတုၤမ့ၢ်လၢ ပှၤတ့မံၤတ့ပှၢ်လၢဝဲအိၣ်ဃုာ်ဝဲဖဲန့ၣ်န့ၣ်နီၤ, အိၣ်ဃုာ်ဝဲဒၣ်န့ၣ် တနံၣ်ဘၣ်တနံၣ်, တနံၣ်ဘၣ်တနံၣ်န့ၣ် ပှၢ်အနံၣ်အါအလါအါထီၣ်လံယ့နီၤ. ဘၣ်ဒီးဒီပုၢ်ဝဲၢ်သၢဂၤန့ၣ် တဒၢဘၣ်စ့ၢ်လီၤနီၤ. တဒၢဘၣ်ဘျီဒုးတၢ် အဝဲတဲဝဲဒၣ်တမ့ၢ်ဘၣ် ပှၤမုၣ်ပှၢ်ဧၢ, ပှၤပှၢ်တၢ်အံၤတဖးယံၤဖးထီလံ, တဒၢဒံးဘၣ်ဒုး မ့ၢ်တၢ်ဂ့ၢ်တၢ်ကျိၤဒ်လဲၣ်ဒုး ပတသ့ၣ်ညါဘၣ်, တဲနကးဝဲလၢမိၢ်ဒုးမး. ဘျီန့ၣ်ဝဲကးဝဲဒၣ်အမိၢ်န့ၣ်, တဲဝဲဒၣ်တမ့ၢ်ဘၣ်မိၢ်, လၢအလဲၤပူၤကွံာ်လၢညါန့ၣ် တဲဝဲဒၣ်လၢသုထီၣ်ပှၢ် ဒီးယပၢ်လၢညါခါန့ၣ် မ့ၢ်တၢ်ဂ့ၢ်တၢ်ကျိၤန့ၣ် သုမၤဒ်လဲၣ်, တဲဝဲဒၣ်ဝဲဒီးပထီၣ်ပှၢ်ဒီးဖးယံာ်လံဒီး ပဒ်အိၣ်ပဖိတအိၣ်န့ၣ် ဘၣ်မၤဒ်လဲၣ်. အမိၢ်န့ၣ် တယာ်ထံတၢ်တပျၢ်ဖိနီၤဒုးအီၤ, တဲဝဲဒၣ်မ့ၢ်ဘၣ်ဖိမုၣ်နီၤ, သးသးဖံးနီၣ်သးတစဲးဖိဧၢ, တဲဝဲဒၣ် ဖဲနထီၣ်ပှၢ်ဝံၤခါဒီး သးတနီၣ်ဘၣ်ဘၣ် တဲဝဲ နီၢ်နီၢ်ဒီးသးဘၣ်ခးကဲန့ၢ်နဝၤအခံဧၢ, နခးကဲဝၤခံန့ၣ် ဘၣ်မၤယလီၤမိၢ် တဲဝဲဒၣ်. အၢဒီးခးကဲခံန့ၣ် တဲဝဲဒၣ်, ဘၣ်ခးကဲခံန့ၣ် ခးကဲလၢ နဝၤထီၣ်လၢနဖၢခိၣ်မးလီၤ. နဝၤခံမ့ၢ်ဟိးချဲကျဲကျဲမးလီၤ, ဘၣ်ခးကဲကန့ၣ်ဘၣ်လီၤ တဲနဖိကိၣ်, မ့ၢ်တမၤကန့ၣ်ဘၣ်ဒီးနဖိတအိၣ်ဘၣ် တဲဝဲဒၣ်. ပှၢ်တဘျီညါခဲန့ၣ် တၢ်ဝဲတတဲဘၣ်အဝၤန့ၣ်နီၤ. တဘျီညါခဲန့ၣ် တုၤမ့ၢ်လၢအဖိမုၣ်တဲယၤန့ၣ်ဘျီဒီးတၢ် တဲဝဲဒၣ်ဖိမုၣ်နမိၣ်သးန့ၢ်နဖိလံဧါ, ဒီးမိၣ်သးန့ၢ်ဝဲတၢ်ပထီၣ်ပှၢ်တၢ်ဖးယံာ်လံဒီးမိၢ်တဲဝဲ အၢ နမ့ၢ်ဘၣ်သးန့ၢ်နမိၢ်ဝဲလၢ sorry, နမ့ၢ်ဘၣ်သးန့ၢ်နဖိဒီး ခဲမဟါဒီး မိၢ်ကလဲၤခးကဲန့ၢ်နဝၤခံ. တဘျီန့ၣ်တၢ် အမိၢ်န့ၣ်ထ့ပာ်ဝဲဒၣ်တၢ်ခးကဲန့ၣ်နီၤ, မၤပာ်ဝဲဒၣ်ကနၣ်, ဝဲဆ့ၣ်နီၤအိၣ်ခိးကွၢ်, ခိးကနၣ်ဝဲဒၣ်အမါန့ၣ်နီၤ, ခိးကနၣ်ဝဲဒၣ်အမါန့ၣ်တၢ် ခိးကနၣ်ခိးကွၢ်ဝဲဒၣ်နီၤ, တၢ်အမါန့ၣ်ဟိးထီၣ်လံနီၤ, ဝဲဘ့ၣ်လီၤက့ၤအဖျီၣ်ခံမတၤဒီး ပဃးထီၣ်တၢ်ဒီးနီၤ, ဒီးပဃးထီၣ်တၢ်ဒီး မံၤပှၢ်လဲၤလီၤဒီး ပှၢ်ကရီကူထီၣ်က့ၤ, ထဲကူထီၣ်က့ၤဖျီၣ်ခံနီၤ တယာ်ဝဲတဘၣ်နီၤ, ယဟ့ၣ်ဒီးမံၤပှၢ်တဂၤဒီး ခိၣ်ဒၣ်ပဃးထီၣ်တၢ်ဒီး လၢခီအံၤ ဘၣ်ဝဲဘၣ်ဂံၢ်ပှဲၤဘိပှဲၤဒီး ပကဘၢဝဲဘီးက့ၣ်တံၢ်တရီဒီး မံၤပှၢ်ဟဲဃီၤလီၤကလဲၣ်နီၤ. ဘျီန့ၣ် ဝဲစံၣ်လီၤဒီးဝဲဒၣ်န့ၣ် စံၣ်လီၤဘျီဒီး မံၤပှၢ်ဒီးက့ၤကဒါလီၤနီၤ. ပှၢ်ဝဲကဘျၢနုာ်သ့ၣ်တံၢ်တပျၢ်ပျၢ်, အမံၤပှၢ်လဲၤဃီၤနီၤ, ကဘျၢတပျၢ်ပျၢ် မံၤပှၢ်လဲၤဃီၤနီၤ တပျုာ်တပျုာ်တုၤလၢမုၢ်ဝါန့ၣ်နီၤ. မုၢ်ဝါဘျီဒီးတဲဝဲဒၣ်, ကလဲၣ်နီၤ ပှၤမုၣ်ပှၢ် တၢ်တနၤညါဒီး ဆိဆိယကဘျၢဘီးက့ၣ်တံၢ်ဒီး နမိၢ်ဟဲဃီၤမးတလီၢ်လီၤဒီးဟဲမၤမနုၤလဲၣ်. အီ တဲဒၣ်တမ့ၢ်ဘၣ် တၢ်သးပ့ၤနီၣ်တဲဘၣ်နၤဒီး တဲဝဲဒၣ်, တၢ်လၢသးဝဲဒၣ်န့ၣ် တၢ်တူၢ်အံၤန့ၣ် သးလုၢ်သးလၢ်အိၣ်ဝဲဒၣ်ကန့ၣ် တဲဝဲဒၣ်, သးလုၢ်သးလၢ်န့ၣ်အိၣ်ဝဲဒၣ်လၢ သးမ့ၢ်လိၣ်ဘၣ်သးဖိန့ၣ် တဲဝဲဒၣ်, သးမိၢ်န့ၣ် သးမိၢ်မ့ၢ်ဂ့ၤ သးပၢ်မ့ၢ်ဂ့ၤန့ၣ် မ့ၢ်တဟဲခးကဲဘၣ်သးဝၤခံဘၣ်န့ၣ် သးဖိန့ၣ်အိၣ်တသ့ဘၣ် သးဒၢတန့ၢ်ဘၣ် တဲဝဲဒၣ်. သးမိၢ်န့ၣ်မ့ၢ်ခးကဲဘၣ်သးဝၤခံမးလီၤ. သးမ့ၢ်ခးကဲသးဝၤခံန့ၣ် ဖဲသးဝၤခံဟိးခါကျဲကျဲကျဲခါန့ၣ်လီၤ သးမိၢ်ဘၣ်ခးကဲဖဲန့ၣ်, မ့ၢ်ခးကဲဖဲန့ၣ်လီၤန့ၣ် သးဖိအိၣ်လီၤ သးဒၢသ့လီၤ. အအံၤန့ၣ် နကွၢ်ကွၢ်တဲဝဲဒၣ် သးထီၣ်ပှၢ်တနၤန့ၢ်တဘျုးနံၣ်လံ သးဖိတအိၣ်ဘၣ် သးတဒၢဘၣ် တဲဝဲဒၣ် အလိၣ်ယၤန့ၣ်လီၤ. သးမိၢ်န့ၣ်တဲသးလၢညါခါန့ၣ် သးမိၢ်န့ၣ် အမိၢ်မၤန့ၢ်အီၤကန့ၣ်လီၤ. မိၢ်မ့ၢ်တမၤန့ၢ်အီၤကန့ၣ်ဘၣ်န့ၣ် သးတအိၣ်ဘၣ် တဲဝဲဒၣ်. အခါန့ၣ် မ့ၢ်ဟဲခးကဲန့ၣ် တၢ်ခးကဲန့ၣ် သၢဘ့ၣ်န့ၣ် အဖိသၢဂၤလီၤ တဲဝဲ, သးဒၢတဒၢန့ၣ် သးဖိသၢဂၤလီၤ. မ့ၢ်ခးကဲခံဘ့ၣ်န့ၣ် တၢ်ခးကဲခံဘ့ၣ်န့ၣ် သးဖိခံဂၤ, မ့ၢ်ခးကဲတဘ့ၣ်န့ၣ် သးဖိတဂၤလီၤ. အလုၢ်လၢ်အိၣ်ကန့ၣ် တဲဝဲဒၣ်. ပှၢ်တဲဝဲဒၣ် ပှၤမုၣ်ပှၢ်န့ၣ် တၢ်လုၢ်တၢ်လၢ်တကွဲးန့ၣ်ဒုး ပှၢ်နသးတူၢ်လိာ်ဘၣ်ဘူၣ်လဲၣ်နၤ. နတူၢ်လိာ်မ့ၢ်တဘူၣ်ဘၣ်ဒုး တန့ၢ်ဘၣ်ဖိဘၣ် တဲဝဲဒၣ်. ပှၢ်ဝဲတယာ်တၢ်ပှၢ်ဒီး တၢ်အံၤဒုး တၢ်ကီတၢ်ခဲဒၣ်လဲာ်. ဒီးအဝဲဃီဒုးထီၣ်ပှၢ်တၢ်ဒီးန့ၢ်ထီၣ်တဘျုးနံၣ်ထီၣ်လံယဲဒီး မိၣ်သးန့ၢ်ထီၣ်ဖိလံယဲနၤ. ပှၢ်တၢ်ဒုးဘၣ်တူၢ်နးတူၢ်ကျံၤညါလၢမံၤပှၢ်မဲာ်ညါတရီဒီးနၤ ဆိကမိၣ်ဝဲ ပှၢ် အဝဲ ဒီးတနၤဒီးနၤ မံၤပှၢ်ဒုးခိးကနၣ်မးဒီးနၤ ကလဲၣ်နၤမၤတဂၤဒီး လဲၤကွၢ်ဒီးဝဲစံၣ်လီၤမးမး, လဲၤကွၢ်ပျၢ်ပျၢ်ဒီးစံၣ်လီၤနၤ ကလဲၣ်နၤ. ဘျီန့ၣ် အိၣ်ခိးဒီးတနၤဒီး အဝဲလဲၤဃီၤဒီးနၤ ဒီးမံၤအမါပဃးထီၣ်ဒီး အဝဲလဲၤဃီၤနၤ, အမါစံၣ်လီၤမးမးနၤ. အမါစံၣ်လီၤမးမးလီၤဒီးတၢ် အဝဲတဲဝဲဒၣ်ဖိမုၣ် ဒီးမုၢ်ဝါလီၤဒီး အဝဲတဲဖိမုၣ်ဒီး တဲဝဲနဝၤမးနၤ, ဒီးပလဲၤဃီၤဒီးတၢ်စံၣ်လီၤ လဲၤဃီၤဒီးတၢ်စံၣ်လီၤ, အခါဒုးမ့ၢ်တခးကဲဘၣ်အခံဘၣ်ဒုး မ့ၢ်ဘၣ်ဃးလၢအဖိဒုးတအိၣ်ဘၣ်နၤ, ယဲဒၣ်ဒီးသုသးကပှၢ်ဒီးသု ဒ်သုဖိသုကွၢ်က့ၤသုဒ်သုဖိတကဲလၢၤဘၣ်, ပဝဲခးကဲဒၣ်သ့ၣ်တကဲလၢၤယ့ၢ်ဘၣ်. ပှၤတဲဝဲဒၣ်မ့ၢ်ယၤန့ၣ်ဒီးတနၤဒီးမိၢ်, မၤတဘၣ်ဘၣ်သးကမၢတူၢ်ဆါဒ်, အဝဲဒီးတဲဝဲဒၣ်တၢ်မဲာ်ဆှးတနၤ, အါ တလိၣ်မဲာ်ဆှးဘၣ် တဲဝဲဒၣ်ဒီးပလုၢ်ပလၢ်ယၤန့ၣ်ဒီး ပဘၣ်မၤယၤန့ၣ်လီၤ, ပလုၢ်ပလၢ်အိၣ်ယၤန့ၣ် ဘၣ်မၤယၤန့ၣ် မ့ၢ်မၤန့ၣ်ဘျီဒုး ပတပုၢ်ဘၣ်ပလံၤယ့ၢ်ဘၣ်ဒီး ပှၤဝဲအိၣ်အိၣ်ပမ့ၢ်တဲလၢဖုၣ်န့ၣ်တုၤ ဒီးဝဲလၢမုၢ်ဟါတဟါဒီးန့ၣ်နီၤ, တုၤဝဲလၢမုၢ်ဟါတ sorry နီၤ ဘၣ်မိၢ်သးနံၤကဲတဲလၢန့ၣ် ဝဲလီၤနံၤဒီးကဲးလၢယဂီၢ်နီၤ, ပှၤအဝဲန့ၣ် ဝဲကတဲာ်ကတီၤသးကနါနၤတၢ်တဟါန့ၣ်, ပှၤဝဲဒုးတူၢ်သံဆိကမိၣ်ဝဲ, ပှၤဝဲအိၣ် အိၣ်ကနၣ်ဝဲ, တုၤဝဲဒုး 8 နၣ်ရံၣ် 9 နၣ်ရံၣ် ဆိကမိၣ်ဒီးယမံၤပှၢ်ဒုး မံဘၣ်သးယၤဒီးနၤ, ပှၤဝဲပဃးထီၣ်တၢ်ဒီးလံနၤ ဝဲဘ့ၣ်အီၤဖျၢၣ်က့ၤလီၤဒီး ကဘျၢလီၤဘီက့ၣ်တံၢ်ဒီး တၢ်ကဘျၢဝဲသးတဟါခံဟါ သၢဟါပှဲၤထီၣ်ဒုး ဘၣ်ဘျၢလီၤဝဲဒုး, အိၣ်တကဲဒီး ပှၤဝဲပဃးထီၣ်လံနၤ ပဃးလံနၤ မံၤပှၢ်ဟဲဃီၤရီၤ ရီၤဘၣ်ဝဲ, ဝဲဘျၢဒၣ်ရှ့ထီၣ်ဒီး ဝဲတချုးနီၣ်ဒီး, အမံၤပှၢ်လဲၤတကျီၢ်လီၤခံဒီး တၢ်ခးကဲန့ၣ် ကျဲးကျဲးကျဲးလီၤ မံၤပှၢ်သူၣ်ပာ်သ့ၣ်ကမီၤ, ဘၣ်ဝဲတၢ်ရှ့ထီၣ်ဘျၢဒၣ်ရှ့ထီၣ်န့ၣ် ဝဲတချုးနီၣ်ဒီး, မိၤကၠိမကၢ်လၢဝဲ ဘျၢဝဲဘျၢလီၤဒီး အမံၤပှၢ်ဃၣ်ခိၣ်က့ၤ, အီၣ်အီၣ်ဝဲနီၢ်သးတဲမံၤပှၢ် မိၢ်ဟဲခးကဲန့ၢ်ခံဝံၤလီၤ, ဒီးမိၢ်ဟဲခးကဲန့ၢ်ခံမုၢ်တနီၣ်, တချုးနီၣ်လၢၤတဲဝဲ, ပှၤဘၣ်လၢဘျၢတၢ်ရှ့ထီၣ်ဒီးတဲဝဲ, မံၤပှၢ် မၤတဘျၢနၤဝံၤလံ, နန့ၣ်လီၤမဲာ်ဆှးဒိၣ်လီၤတဲဝဲ, မ့ၢ်သ့ၣ်ညါလၢဟဲဒီး ယဘျၢဘီက့ၣ်တံၢ်ဘူၣ်ဝဲလဲၣ်တဲဝဲ, အမါတၢ်ဘၣ်တၢ်နဝံၤ ပဝဲတၢ်ပလုၢ်ပလၢ်ယၤလီၤ ဘၣ်မၤယၤလီၤ, တဘျီညါခဲန့ၣ် ပှၤတမ့ၢ်လၢအမံၤပှၢ်န့ၣ်ခးကဲန့ၢ်အခံဝံၤလီၤဒီး, အမါန့ၣ်နီၣ်လီၤသးလီၤနၤတဲဝဲ, တမ့ၢ်လၢနီၣ်လီၤသးဘျီဒီး တၢ်အိၣ်တယံာ်တမီၢ်လီၤဒီး ဖိအိၣ်ဝဲဒၣ်န့ၣ်နီၤ, တမ့ၢ်လၢအဖိဘျီဒီး ဒ်သိးဒီး အပုၢ်ခံဂၤန့ၣ် တဲဝဲတဒၢဒီးယ့ၢ်ဘၣ်နၤ တဒၢဒီးယ့ၢ်ဘၣ်ဘျီဒီး တၢ်ဝဲစံးဝဲဒၣ်အနီၢ်န့ၣ် တဲဝဲဒၣ်နီၢ်ဧၢ, နဲဒၣ်ဒီးနဒၢန့ၣ်ဒီး ပထီၣ်ပှၢ်တဘျီဃီဒီး နဲဒၣ်နဒၢန့ၣ် ပတဒၢန့ၣ်ဒီး ကလဲၣ်နၤ ဒီးအနီၢ်တဲအီၤဒီး မိၢ်လဲၤခးကဲန့ၢ်သုဝၤခံဝံၤလံဧါ, ဒီးခးကဲယၤလီၤတဲဝဲဒၣ်. ဘျီညါခဲန့ၣ် အနီၢ်န့ၣ်တဲပျးဝဲဒၣ်န့ၣ်နီၤ, တဲပျးဝဲဒၣ် တဲပျး တဲပျး, ဒီးတထံၣ်မိၢ်လဲၤနီတဘျီနၤတဲဝဲဒီး ကန့ၣ်ဘၣ်လဲၤတဲဘၣ်မိၢ်န့ၣ်တဲဝဲဒၣ်, မ့ၢ်လဲၤတဲဘၣ်မိၢ်န့ၣ် မ့ၢ်မိၢ်လဲၤခးကဲန့ၢ်နဝၤခံလီၤန့ၣ် နဒၢထီၣ်လီၤ. တဘျီန့ၣ်ဝဲလဲၤတဲဘၣ်ဝဲဒၣ်မိၢ်န့ၣ် ဒီးအမိၢ်တဲဒီး ယသးမ့ၢ်နီၣ်တၢ်စူၤဒီး နီၣ်ဘၣ်သိနနီၣ်တဂၤလီၤဒီး လီၢ်ခၢၣ်အိၣ်န့ၣ် သုခံဂၤဒံးဒီး မၤတဘၣ်ဘၣ်, မိၢ်ကထံၣ်လီၤတၢ်ခးကဲဒီး ခံဘ့ၣ်ဒီး တဘျီညါခဲန့ၣ် မုၢ်ဟါလီၤဒီး အမိၢ်ထံၣ်ပာ်ဝဲတၢ်ခးကဲခံဘ့ၣ်န့ၣ် တီဝဲဒၣ်အမါအိၣ်တ့ၢ်ခံဂၤဒံးဒီးတၢ်, တဘျီန့ၣ် အမိၢ်ထံၣ်ပာ်ဝဲတၢ်ခးကဲဝံၤလံ, ဘျီန့ၣ် ဝဲခိးကနၣ်ဝဲဒၣ်အမါန့ၣ်, ကဟူးထီၣ်ဘျၢဘၣ်က့ၣ်တဆံလဲၣ်, ဝဲကနၣ်ကနၣ်ဝဲအမါန့ၣ် ဟူးထီၣ်သီၣ်လံ, ကြဲးကြး ကြဲးကြး ကြဲးကြးဘျီဒီး အဝဲန့ၣ် မံၤပှၢ်ဒီးကၠီထီၣ်ပာ်ဝဲဒၣ်တၢ်ခးကဲန့ၣ်နီၤ. ပှၢ်ကနၣ်ဝဲအမါဒီးထီၣ်လၢဖိမုၣ်ဖၢခိၣ်လံ, ဘျၢလီၤဘီးက့ၣ်တံၢ်လံနီၤ. ဒီးဘျၢလီၤဘီးက့ၣ်တံၢ်န့ၣ် အမံၤပှၢ်လဲၤဃီၤရီၤရီၤ ပှၢ်မၤကသ့ၣ်နၢ်ဟူတဂၤဒီး အမါကရီကံၣ်လီၤ ကူဒၣ်က့ၤထဲချ့ချ့လီၤနီၤ. ကူလီၤထဲချ့ချ့လီၤဒီး ယလီၤမိၢ် မိၢ်လဲၤလီၤ, ဒီးလဲၤနီၢ်ကၠိၣ်အဖဲဖဲအံၤ, ဝဲတတဲလၢၤဘၣ် ဝဲအိၣ်ချိးသံသးဃဲလၢနီၤ. ဝဲအိၣ်ဒီးဝဲတပျၢ် 1 နၣ်ရံၣ် 2 နၣ်ရံၣ်နီၤ, 1 နၣ်ရံၣ် 2 နၣ်ရံၣ်ဘျီဒီး ဝဲဟူးဒီးလံနီၤ. ဒီးဘျၢလီၤနွဲၣ်သ့ၣ်တံၢ် ဘီးက့ၣ်တံၢ်ချုးဖးဖီဒီး မံၤပှၢ်ဝီၢ်ဃီဒီး ဝဲကရီထိးဒီးဒီးဝဲဒၣ်နီၤ. ကရီထိးဒၣ်ဘီးက့ၣ်တံၢ်လီၤ ကရီကူနီၤထဲဒီးနီၤ. ပှၢ် အဝဲလဲၤဃီၤလၢအပုၢ်အိၣ် ပုၢ်ဝဲတဂၤအိၣ်, ဒီးအပုၢ်ဝဲတဂၤဘျၢလီၤဘီးက့ၣ်တံၢ်ဖးဖီဒီးထိးဒၣ်က့ၤနီၤ. ခးကဲဝဲတချုးနီတပျၢ်ဘၣ်, တချုးနီတနၤဘၣ်နီၤ. ဒီးနၤကျၢၤန့ၣ် ခးကဲဝဲတချုးနီတထံၣ်ဘၣ်. ပှၢ် တဲဝဲဒၣ်မ့ၢ်ဘၣ် မုၢ်ဝါလီၤ တဲမ့ၢ်ဘၣ်ဖိမုၣ်, ဒီးနတဲဘၣ်ဝဲနဝၤမိၢ်မိၢ်နီၢ်နီၢ် နတဲဘၣ်မိၢ်နီၢ်နီၢ်ဒီး ဒီးပဘၣ်လဲၤခးကဲဒၣ်အံၤ တမ့ၢ်လၢတၢ်ဘီၣ်တလီၢ်အံၤဘၣ် တဲပတၢ် ကိးမုၢ်နၤ ကိးမုၢ်နၤဒီး ပဘၣ်ကိးမံကိးဂဲၤအံၤသုတၢ်အံၤ, တဲဘၣ်ကွၢ်နဝၤမိၢ်မိၢ်နီၢ်နီၢ်, ယသးပ့ၤနီၣ်တဲဘၣ်ယဝၤ မိၢ်တဲဝဲယဝၤဒီး တၢ်ကူၣ်လီၤဝဲတၢ်ဟူးတၢ်ချ့မးန့ၣ် တဲဝဲ တၢ်ချုးဘျၢတၢ်န့ၣ် ဘျၢဘၣ်လီၤတကုာ်တကုာ်ဒီး တၢ်ထိးထီၣ်က့ၤဘီးက့ၣ်တံၢ်မးမး, လီၢ်ခီနလဲၤဃီၤမိၢ်တဲ ဒီးသးလဲၤဃီၤမိၢ်တဲ, ယလဲၤဃီၤဒီးတချုးခးကဲဒီး တၢ်ထိးထီၣ်ဘီးက့ၣ်တံၢ်ဃီလံ, အါ မ့ၢ်ကန့ၣ်ဒီးတနၤဒီးမိၢ်တဲဝဲ တၢ်ဖီၣ်အံၤဃးတံၢ်အီၤဒ်ဧါ. ဒီးဘျီညါခဲန့ၣ် တၢ်အိၣ်ခိး အိၣ်ခိးဝဲ အိၣ်ခိးပှၢ်အမးန့ၣ် တၢ်တနၤညါခဲန့ၣ် အဝဲတဃိးတၢ်တဘူၣ်လၢၤဘၣ်န့ၣ် ပှၢ် တၢ်ဘၣ်အိၣ်တသီခံသီန့ၣ် ဘၣ်ဒီးဆိကမိၣ်ဝဲ, အဝဲအိၣ်အိၣ်တၢ်တနၤညါန့ၣ်ဒီး တနၤန့ၣ် အဝဲတဘျၢနီၢ်သ့ၣ်တံၢ်နီတပျၢ်ဘၣ်နီၤ. ဒီးအမါမုၢ်ဝါထီၣ် အမါတဲအီၤဒ်လဲၣ် တၢ်တနၤညါန့ၣ် တဘျၢဘီက့ၣ်တံၢ်နီတပျၢ်ဘၣ်, ပှၢ် ဘျၢဘီက့ၣ်တံၢ်တဘူၣ်လၢၤဒီး တဲတၢ်မံၤပှၢ်ဟဲထံၣ်ချုးအီၤယါအံၤ မဲာ်ဆှးလၢာ်ဒီး အမါတဲအီၤတမ့ၢ်ဘၣ်, တမ့ၢ်တၢ်နီတမံၤဘၣ်, တၢ်န့ၣ် သးဝဲဒၣ်အံၤ သးလုသးလၢ်အိၣ်ကန့ၣ်လီၤ. သးလုသးလၢ်အိၣ်လၢသးမိၢ်န့ၣ် ကဘၣ်ခးကဲသးမၤခံ, သးဘၣ်ခးကဲန့ၢ်သးမၤခံန့ၣ် ဖဲသုထီၣ်ဝဲဒၣ်လၢယဖၢခိၣ် သုဘျၢလီၤဘီက့ၣ်တံၢ်ဆၢကတီၢ်န့ၣ် သးမိၢ်န့ၣ် ဘၣ်ဟဲခးကဲဝဲန့ၣ် မ့ၢ်ခးကဲမ့ၢ်တချုးဘၣ်န့ၣ် လ့ၤတက့ၤလၢပဖိတအိၣ်တန့ၢ်ဘၣ် တဲဝဲဒၣ် မ့ၢ်ခးကဲမ့ၢ်ချုးမးလီၤ ဖိအိၣ်တဲဝဲ အကန့ၣ်ခွါတဲဝဲ, မ့ၢ်ကန့ၣ်ဒုးဒီး နတတဲဆိပှၤ တဲမ့ၢ်တဲဆိပှၤဒုး ပနၢ်ပၢၢ်အိၣ်ယၤမၤယါဒီး ပသးဝံၤလၢမံၤပှၢ်ကဲထံၣ်ဘၣ်ဒီး ပကရီထုးထီၣ်ဘီက့ၣ်တံၢ် လၢကရီကူထီၣ်က့ၤထဲဖိတမံၤ တဘီၣ်ဂီၤဒီးတဲဝဲ, အီ မ့ၢ်ကန့ၣ်ဒီး နၢ်ပၢၢ်လံ နၢ်ပၢၢ်လံ. ဘျီညါခဲန့ၣ် ခံဂၤန့ၣ် တဲဘၣ်ဝဲဝၤကိးဂၤဒဲး, ပှၢ်ဒီးတနၤလီၤဒုး ပှၢ်ဘၣ်လၢအမၤခံဂၤန့ၣ် သးပ့ၤနီၣ်သးအံၤနီၤ တၢ်ဝဲကိးဝဲဒၣ်တနၤလံဒီး ကိးဝဲဒၣ်တနၤဒုး ဒီးတနၤဒုး မံၤပှၢ်ဒုး ဟဲကီးကဲပျၢ်လဲၣ်နီၤ, ပှၢ်လၢတၢ်တတီသူၣ်ပာ်သးဘၣ်န့ၣ် ပှၢ်ဝဲ ထီၣ်လၢအမါဖၢခိၣ်ဒီးလံနီၤ, ထီၣ်လၢအမါဖၢခိၣ်ဒီးဒုး ဝဲဘျၢလီၤဘီက့ၣ်တံၢ်ရဲၣ်လၢနီၤ, ဘျၢလီၤဒီးပှၢ်ဘၣ်လၢ ဘျၢဝဲစ့ထီၣ်ပိလီၤဒီးနီၤ, အမံၤပှၢ်ဝၣ်ဃီန့ၣ် ဝဲတချုးနီၣ်ဒီး တၢ်မံၤပှၢ်န့ၣ်လဲၤကစီၤယဲလဲၣ်နီၤ, မ့ၢ်လဲၤဖီဖီဒုး ဒ်သိးဖံဒါသီၣ်ယဲနီၤ, ဝဲလဲၤကစီၤရဲၣ်ရဲၣ်ဒိဘၣ်ဝဲဒၣ်အမါခံန့ၣ် ထဲထဲထဲလီၤဒုး အမါ မံၤပှၢ်က့ၤနီၤ, လၢပှၤဒိဘၣ်အခံလီၤဒီး တၢ်ဘၣ်ဝဲဘျၢတၢ်စ့ထီၣ်လီၤဒီး တၢ်ကၢၣ်သးထုးထီၣ်က့ၤဘီက့ၣ်တံၢ်ဒီး အမါအီၤဒီး ပှၤဒိဒိလဲၤလဲၤသ့ၣ်ညါဝဲ ထုးထီၣ်တကဲလၢၤဘၣ်, ပကထုးထီၣ်ညီတၢ်တၢ်လၢ မၤတၢ်ဝံၤ မၤတၢ်ဝံၤမၤတၢ်တဲဒ်နီၤ ဆိကမိၣ်ဝဲ, ဘၣ်ဝဲစ့ထီၣ်ဝဲဒ်အံၤ, ဘီက့ၣ်တံၢ်အီၤဒီးတဘဲဒံးကဲဘၣ်, ပှၤဒိဒီးမုၢ်ဒိမုၢ်ဒီးဒိထီၣ်ဝဲတ့ၢ်တ့ၢ်, မိၣ်သးန့ၢ်တဖိက့ၤ တဘျီညါကဲန့ၣ် အမံၤပှၢ်ဒိထဲထဲန့ၣ် ဝဲတဃၣ်တဃိၣ်ဘၣ် ဝဲဘျၢမးဘျၢ ဘျၢမးဘျၢလီၤနီၤ ဘျၢတုၤဝဲလၢတၢ်ဘဲန့ၣ်နီၤ, ပှၢ်မံၤပှၢ်ဒုးလဲၤဃီၤဒီးလၢဝဲတဂၤနီၤ လဲၤဃီၤဒီးလၢဝဲတဂၤဒီး ပှၢ် ကွၢ်ဝဲဒၣ် ပှၢ်ဘျၢဘီက့ၣ်တံၢ်လီၤယဲနီၤ မၤဘျၢဘီက့ၣ်တံၢ်လံ, ဘျၢဘီက့ၣ်တံၢ်ဒီး ဝဲလဲၤဒိဘၣ်ဒီးဝဲထဲထဲအါဟါ, ဒိမုၢ်ဒိ တဘျီညါခဲအံၤဘၢရူၢ်ဘၢဆၢဘၣ်နီၤ, ဘၣ်ဒီးဘျၢဘီက့ၣ်တံၢ် ဘီက့ၣ်တံၢ်အီၤဒီးတဘဲဒီးကအံၤ, အဟါ, တူၢ်ဆါညီလီၤပျၢ် ဒီးညါခဲန့ၣ် ဘျၢမးဘျၢ ဘျၢမးဘျၢ အမံၤပှၢ်ဟီဒုး ဒိဘၣ်ဝဲအခံဝံၤ, ဒိဘၣ်အခံဝံၤလီၤဒီး မံၤပှၢ်က့ၤ, မံၤပှၢ်က့ၤလီၤဒီးတၢ် အဝဲတဲဝဲဘၣ်မနုၤလဲၣ်နီၤ ပှၤမုၢ်ပှၢ် ဒီးမိၢ်ဟဲဒိဘၣ်ခံဒီး တၢ်ခးကဲဟဲဘၣ်မနုၤလီၤ. အမါတဲအီၤတၢ်ဝဲဒၣ်န့ၣ် သးလုသးလၢ်ဝဲကန့ၣ် တဲဝဲဒၣ်, မ့မ့ၢ်လၢ မ့ၢ်တဒိဘၣ်ခံဘၣ်န့ၣ် ပထီၣ်ပှၢ်တၢ်တုၤလၢပသံနာ်က့န့ၣ် ပတထံၣ်ဘၣ်ပဒံၣ်ပဖိဘၣ် တဲဝဲဒၣ်. တနာ်မ့ၢ်က့လၢ ပမ့ၢ်ဒိဘၣ်န့ၣ်လၢ သီသီကဲဘှဲတနၤခံနၤန့ၣ် ဖိလၢထးလံတဲဝဲ. အိၣ်ဒီးနလုၢ်နလဲၢ်တကွဲးဒီး တဲဝဲပှၢ်လီၤတိၢ်လီၤဆီလီၤတိၢ်လီၤလးဒ်လဲၣ်. လုၢ်လဲၢ်တခါအံၤလၢ နဘျၢလီၤဘီက့ၣ်တံၢ်ခါ ပှၤဟဲဒိနခံလီၤဒုး ပှၢ်တၢ်အံၤဒုး မ့မ့ၢ်လၢပှၤဒူအဂၤဒုး ပှၤတပာ်ဘၣ်တဲဝဲဒၣ်. လၢပှၤမဲာ်ညါယါအံၤ နဒိနကဘျၢဘီက့ၣ်တံၢ်လၢနမိၢ်ပၢ်မဲာ်ညါယါဒုး ပှၢ်လီၤမဲာ်ဆှးလီၤဟီၣ်ကၢယဲဒီး တဲဒၣ်လီၤမဲာ်ဆှးလီၤဟီၣ်ကၢနာ်က့ တဘျီဂီၢ်လီၤမးတဲဝဲ. ဖဲတဘျီလီၤ ပှၤဒိဝဲတဘျီလီၤ လၢခံလၢလာ်န့ၣ် လၢနမ့ၢ်မိၣ်သးန့ၢ်ဒီးနဒံၣ်နဖိလီၤဒီး မိၢ်ဘၣ်ဟဲဒိဒီး တဲဝဲ. အၢဒီးနတၢ်ခါညီလီၤမးတဲဝဲ. ညီယဲ အညီတညီတမံၤ အကီဒုးကီတမံၤလီၤတဲဝဲ. တၢ်ကီန့ၣ် တၢ်ဂ့ၤန့ၣ် အိၣ်တၢ်လီၢ်ကီမးတဲဝဲဒၣ်. တၢ်ဝဲဒၣ်သးလုသးလၢ်တၢ်ခါန့ၣ် မ့ၢ်ဘၣ်ဃးလၢတၢ်လံၣ်တၢ်လီန့ၣ် တၢ်အိၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ် တၢ်လံၣ်တၢ်လီန့ၣ်တအိၣ်ဘၣ်တဲဝဲဒၣ်. အိၣ်တၢ်လၢပှၤမၤတၢ်ယိအီၣ်တၢ်ယိ ပှၤမၤတၢ်တီအီၣ်တၢ်တီလီၤတဲဝဲ. ကမ့ၢ်တဲလၢလဲၤလၢဂီၤကလဲၤဖဲလဲၣ်မၤဒီးဘၣ်လဲၤဖဲလဲၣ်မၤတဲဝဲဒၣ်. ပှၢ်တဲဝဲဒၣ်တုၤလၢန့ၣ်ဘျီန့ၣ် ပှၢ်ဒီပုၢ်ဝဲၢ်မုၣ်သၢဂၤန့ၣ် ဒၢထီၣ်ညီကိးဂၤဒဲးနီၤ. ဒၢထီၣ်ကိးဂၤဒဲးလီၤဒီးတၢ် အိၣ်ဝဲဒၣ်တယံာ်တမီၢ်လဲၣ် လၢ အမုၢ်နံၤဘၣ်အသီနံၤဘၣ်လီၤဒီး အိၣ်ဖျဲၣ်လီၤဝဲဒၣ်န့ၣ်နီၤ. အိၣ်ဖျဲၣ်လီၤဒီး ပှၢ်ပိာ်ခွါကိးဂၤဒဲးလီၤနီၤ. ပှၢ်တုၤမ့ၢ်လၢပိာ်ခွါကိးဂၤဒဲးလီၤဒီးတၢ် တဲဝဲဒၣ်တမ့ၢ်ဘၣ် ပှၤမုၣ်ပှၢ်ဧၢ ထံၣ်ညါခဲအံၤ အိၣ်ဒီးနၤဒီးထီၣ်ဒံၣ်ထီၣ်ဖိလံ ပဝဲဒၣ်သးဝဲဒၣ်ဒီး သးကဲဝဲဒၣ်လၢမိၤဆိဒီးသးဝဲဒၣ်ဒီး တၢ်အီၣ်တၢ်ဖံးတၢ်ညၣ်မးမးနီၤ. သးဟဲအိၣ်ဒီးနၤအံၤဒီး အိၣ်ဖးယံာ်လံ သးတအီၣ်ဘၣ်တၢ်ဖံးတၢ်ညၣ်ဘၣ် သးတဃုဆဲးအီၣ်ဘၣ် သးတဃုခးအီၣ်ဘၣ်ဘၣ် တဲဝဲဒၣ်. ဒီးအမါတဲအီၤ တၢ်နီၤ ဟဲအိၣ်ဒီးယၤန့ၣ် တအီၣ်ဘၣ်တၢ်ဖံးတၢ်ညၣ်ဘၣ် တၢ်မ့ၢ်လၢညၣ်ဘၣ် တၢ်ပအိၣ်ထိနီၢ်ပိာ်မုၣ်လီၤဒီး ပပၢ်တအိၣ်လၢၤဘၣ်ဆၢကတီၢ်အံၤ တၢ်ဖးယံာ်လံ ပတအီၣ်ဘၣ်တၢ်ဖံးတၢ်ညၣ်တက့ၢ်ဘၣ် တဲ တၢ်မ့ၢ်လၢညၣ်ဃီန့ၣ်, လၢသးပၢ်အိၣ်ဒံးခါဒုး အီၣ်ဘၣ်မးမးယလဲၣ် တဲဝဲ တလါတဘျီ ခံလါတဘျီ တနွံတဘျီ အခါဒီး နမ့ၢ်အဲၣ်ဒိးလဲၤဃုအီၣ်လဲၤဃုအီၣ်ဒီး လဲၤဃုအီၣ်ဃုအီၣ်သ့ တဲဝဲဒၣ်. ခီဒုးပလီၤဒိလီၤဘှးဒ်လီၤ. ခီဒုးတဲဝဲဒၣ် ယကမၢလီၤနၤတထံၣ် မ့ၢ်နလဲၤဃုအီၣ်လဲၤဃုအီၣ်တၢ်န့ၣ် န့ၢ်ဒိၣ်မ့ၢ်ဂ့ၤ န့ၢ်ဆံးမ့ၢ်ဂ့ၤ နဟဲက့ၤကၠီၤမ့ၢ်တုၤလီၤန့ၣ် ဘၣ်ဃးလၢပအိၣ်ဟံၣ်အိၣ်ဃီအိၣ်ဒၢးပှဲၤဖျၢၣ်ပှဲၤဖျၢၣ်န့ၣ် နကဘၣ်ဟးဟ့ၣ်အီၣ်ကိးဒၢးဒဲးလီၤ တဲဝဲ အဒိၣ်မ့ၢ်ဂ့ၤ အဆံးမ့ၢ်ဂ့ၤ တုၤလၢမ့ၢ်လၢန့ၢ်အီၣ်တဂၤတစဲးဖိသ့ၣ် နဘၣ်ဟးဟ့ၣ်အီၣ်ခဲလၢာ်လီၤ တဲဝဲဒၣ်. မ့ၢ်ကန့ၣ်ဒုးတၢ်ဂ့ၢ်ကီတအိၣ်ဘၣ် တဲဝဲဒၣ်. ဒီးညါခဲန့ၣ် မုၢ်ဝါထီၣ်လီၤဒီးကိးထီၣ်ဝဲသးဒီခံနဲသၢဂၤန့ၣ်နီၤ မိၤဆိဖးယီၤကွၢ်န့ၣ် ကိးထီၣ်ဝဲသးဒီခံနဲသၢဂၤန့ၣ် လဲၤဃုခးအီၣ်တၢ်န့ၣ်နီၤ. လဲၤဃုခးအီၣ်တၢ်လီၤဒုး လဲၤ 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 လဲၤဝဲတလၢပှၢ်ပူၤန့ၣ်နီၤ. ပှၢ်လဲၤလၢပှၢ်ပူၤယါန့ၣ် ပှၢ်တဲမ့ၢ်ဘၣ်လၢဆၣ်ဖိကီၢ်ဖိဒုး ဘၣ်ဝဲ ဝဲဂုၤဖှိၣ်န့ၣ် ဘၣ်ဒီးတၢ်တနံၤန့ၣ် ဘၣ်လၢဂုၤဖှိၣ် မ့မ့ၢ်တၢ်န့ၣ် ဘၣ်လၢအဘၣ်ကၠီခါယလီၤနီၤ. ပှၢ်ဒ်သိးဒီးဝဲလဲၤခးဝဲန့ၣ်န့ၣ် သၢဂၤန့ၣ် န့ၢ်ဝဲဒၣ်တဒုယဲနီၤ ထိးမံၤတဒု ထိးမံၤတဒုန့ၣ် တၢ်ခးဝဲန့ၣ်ဒီး ဟးက့ၤယီၤဒီဒုလီၤနီၤ ဟးက့ၤယီၤဒီဒုလၢအဒၢးခီၣ်ထံးန့ၣ် ဟးက့ၤယီၤဒီဒုလၢအဒၢးခီၣ်ထံးဘျီဒုးတၢ် အဝဲကမါန့ၣ်ဟးတဲဘၣ်ဝဲဒၣ်ပှၤဒူဖိတဝီဖိန့ၣ် တဲဘၣ်ဝဲဒၣ်ပှၤဒူဖိတဝီဖိန့ၣ်နီၤ sorry နီၤ တဲသးပ့ၤနီၣ် sorry ဒီး ဟးတဲဝဲဒၣ်ပှၤဒူဖိတဝီဖိန့ၣ် ဘၣ်ဃးဒီးဒူဖိတဝီဖိ တဲဝဲဒၣ်သူၣ်ဂ့ၤသးပှၢ်မ့ၢ်ဂ့ၤ ဒူဖိတဝီဖိမ့ၢ်ဂ့ၤ ခဲအံၤလဲၤဟံးအီၣ်တၢ်သူတၢ်ဘီၣ်လၢသးဒၢးန့ၣ် တဲဝဲဒၣ် သးဝၤလဲၤဃုအီၣ်တၢ်န့ၣ်ဝဲဒၣ်တၢ်ဒိးတၢ်လၣ်တစဲးတမှဲၤယဲ တဲဝဲဒၣ်. ဘၣ်ဃးတဘျီန့ၣ်ဒုး ပှၤဒူဖိတဝီဖိဟဲဃီန့ၣ် ဟဲကိးလီၤ ဟဲကးလီၤဝဲဒၣ်က့ၤကၠီၤဝဲဒၣ်တဂၤတပၢၤ တဂၤတပၢၤ တဂၤတပၢၤ မၤဝဲဒၣ်လၢပှဲၤသီသီလီၤနီၤ ပှၤလဲၤဃုအီၣ်တၢ်တကျါဒီး ဝဲနီၤဝဲဒၣ် ဒီတဝီန့ၣ် တဂၤပှဲၤသီသီလီၤ မ့မ့ၢ်တဂၤ 1 ကံလိဒီး 1 ကံလိ မ့ၢ်တဂၤတပီၢ်တပီၢ်ပြးခဲလၢာ်လီၤနီၤ. တအဲၣ်ဒိးဆံးတၢ်ဘၣ် တဲဝဲဒၣ် အဲၣ်လိာ်သးထဲသိးသိးတုၤသိးသိးလဲၤလဲၤလီၤ. တၢ်ထဲသိးတုၤသိးအိၣ်ဘၣ်ဃးလၢပှၤတၢ်လီၢ်တၢ်ကျဲတလိၣ်န့ၣ်နီၤ. ဒ်သိးဒီးပှၤမံၤပှၤထၢ ဒ်သိးဒီးပှၤကဲဒၣ်လၢထံကစၢ်ကီၢ်ကစၢ်သ့ၣ်ညါဘၣ်နီၤ. ကဲဝဲဒၣ်ကဲလၢနီၢ်ခိတပၤ နီၢ်သးတပၤ ကဲတၢ်တလိၣ်န့ၣ်နီၤ. တဘျီန့ၣ် ပှၤတုၤမ့ၢ်လၢ နီၤလိာ်သးလၢ ဝံၤဒီးဒုးန့ၢ်ဝဲဒၣ်တဂၤတကပၢလၢအသ့ၣ်ယဲလီၤနီၤ. အသုဝဲဒၣ်ဒီးတကိး ဒီးတဲဝဲဒၣ်ဒၢးတဖျၢၣ်န့ၢ်ဝဲဒၣ်တကပၢလီၤ. တကိးအါနာ်က့န့ၢ်တကပၢဒ်သိးသိးလီၤ. ဘျီဒီးန့ၢ်ဝဲဒၣ်တကပၢဒၣ် ဖီထီၣ်ဝဲဒၣ်ဝံၤဘျီဒုးအီၣ်ဝဲဒၣ်လံ ဒီးတဲ ပအီၣ်ဘၣ်တၢ်မံၤလၢညါဒုး ပှၤပဂံၢ်ပဘါဟဲထီၣ်မးလီၤ. တဲပှၤဖုပှၢ်တဘျီညါခဲ ပအီၣ်ဘၣ်ဝဲဒၣ်တၢ်ဖံးတၢ်ညၣ် ပဂံၢ်ပဘါဒီးပဒံၣ်ပဖိသ့ၣ်အဂံၢ်ဘါအိၣ်, ဒီးပကွၢ်ပဒံၣ်ပဖိသ့ၣ် ပဒံၣ်ပဖိသ့ၣ်အဂံၢ်ဘါအိၣ်က့လီၤ. ဒ်သိးဒီးပအီၣ်ဘၣ်တၢ်ဖံးတၢ်ညၣ်အံၤန့ၣ် တဲဝဲဒၣ် မ့မ့ၢ်လၢနမ့ၢ်လဲၤကိးအီၣ်လဲၤကိးအီၣ်ပှၤန့ၣ် တဲဝဲဒၣ်နတဲလၢ လဲၤမၤအီၣ်တၢ်ဖံးတၢ်ညၣ်လၢယဒၢးထိးမံၤညၣ် ဘီၣ်သိၣ်ညၣ်တၢ်သူညၣ်န့ၣ် တလိၣ်တဲန့ၣ်ဘၣ် တဲဝဲဒၣ်. မ့ၢ်သးတၢ်လီၢ်န့ၣ် ဘၣ်တဲလၢဒဲးဟံးအီၣ်တၢ်ဒိးတၢ်လၣ်လီၤ တဲဝဲဒၣ်. ဒီးတဲပှၤမုၣ်ပှၢ် နမ့ၢ်တဲကျၢၤပှၤယါန့ၣ်ခီဒီး ပကျၢၤယၤ နမ့ၢ်တတဲကျၢၤပှၤဒီး ပတသ့ၣ်ညါဘၣ်. ပဝဲခီဒီး တမ့ၢ်လၢပဟဲအိၣ်မုာ်ဘီထူဒံၣ်ဖဲဘၣ်, ပဟဲတမှံၤဟဲတပှီၤတၢ်လီၤ. ပဟဲန့ၢ်ဖိဆံးမးဒီး ပတကျၢၤဒံးဘၣ် တဲဒ်သိးဒီးပကကျၢၤန့ၣ် နကသိၣ်လိသီလိဂၤမး. တုၤမ့ၢ်လၢဖိ ဒ်သိးဒီးမိၤဆိယီၢ်ပှၢ်နီၤ, မိၤဆိယီၢ်ပှၢ်န့ၣ် လဲၤန့ၢ်ဝဲဒၣ်ပှၤလၢ ပှၤမံၤလၢ် ပှၤမံၤပှၤမုၢ်ပှၢ်လၢ်အကျါတအိၣ်ဝဲဒၣ်ဘ့ၣ်န့ၣ် တဲဝဲဒၣ်. ဒီးတကိးသၢဂၤန့ၣ် တၢ်လၢလဲၤန့ၢ်အမါတလိၣ်န့ၣ် တဲဒၣ်ပှၤတလိၣ်န့ၣ် မ့ၢ်တၢ်လၢပှၤယိပှၤတီနီၤ, ပှၤတဲကန့ၣ်ဒီးပှၤမၤကန့ၣ်, ပှၤတဲကန့ၣ်ဒီးပှၤမၤကန့ၣ်လီၤတၢ်. တဘျီန့ၣ် အဝဲအိၣ်ဒၣ်တုၤမ့ၢ်လၢထီၣ်ဖိထီၣ်လံၤ တဲဝဲဒၣ် သၢဂၤန့ၣ် အဖိဝဲဒၣ်သၢဂၤန့ၣ် တဘျီဃီဃီက့လီၤနီၤဘၣ်ဒီး တဘျီဃီဃီဘျီဒုးတၢ် အဝဲတဲဝဲဒၣ်အဖိအမါန့ၣ်နီၤ. အဝဲတဲဒၣ်အဖိအမါန့ၣ် တဲဝဲဒၣ်တမ့ၢ်ဘၣ် ပှၤမုၣ်ပှၢ်ဧၢ, သးမိၢ်သးက့ၤဟးမးလၢ သးတၢ်လီၢ်သးတၢ်ကျဲန့ၣ် တဲဝဲဒၣ်သးက့ၤက့ၤဟးဝဲ, ဒီးသးဟဲအိၣ်တၢ်ဒုးဖးယံာ်လံ, သးတကိးခံဂၤ သနာ်က့သးတကိးခံဂၤအံၤ, အတၢ်မိၢ်အတၢ်ပၢ်ဒုးအိၣ်ဒံး, မ့ၢ်လၢသးဝဲဒုးသးမိၢ်သးပၢ်တအိၣ်ဘၣ် သးကဲဝဲဒၣ်ဖိၣ်ဃဲလီၤ တဲဝဲဒၣ်. သနာ်က့ဒုးအမါတဲအီၤ, သုက့ၤန့ၣ် သုကက့ၤဆံးယံာ်ဆံးမီၢ်လဲၣ်. က့ၤဆံးယံာ်ဆံးမီၢ်ဒုးတဲလီၤတံၢ်တသ့ဘၣ်, တဲဝဲဒၣ်တၢ်လၢပတၢ်လဲၤတၢ်က့ၤန့ၣ် တဲလီၤတံၢ်တသ့ဘၣ်. အမါတဲအီၤ တဲလီၤတံၢ်တသ့ဘၣ်ဒုး တဂ့ၤပ့ၢ်ဘၣ် ပကဘၣ်သ့, တၢ်လၢသးတၢ်လီၢ်ဝဲအံၤန့ၣ် တဲနမ့ၢ်တဲလၢနမ့ၢ်က့ၤဘၣ်ဖုးတနွံန့ၣ် တနွံန့ၣ် နကဘၣ်ဟဲတၢ်တုၤ, နမ့ၢ်တဲလၢနက့ၤတသီန့ၣ် နကဘၣ်ဟဲတၢ်တုၤ, တသီန့ၣ်ကဘၣ်မ့ၢ်တသီ, ခံသီန့ၣ်ဘၣ်မ့ၢ်ခံသီ, တနွံန့ၣ်ကဘၣ်မ့ၢ်တနွံလီၤ. နတဲပိာ်တဲမိၣ်န့ၣ် နမ့ၢ်တဲဖဲတနွံ နကဟဲလၢ 8 သီ 9 သီ သီ 10 လီၤန့ၣ် နဟဲတန့ၢ်လၢၤဘၣ် တဲဝဲဒၣ်. တၢ်လီၢ်ဝဲန့ၣ် ပှၤတဟ့ၣ်တၢ်ခွဲးတၢ်ယာ်ကန့ၣ်ဘၣ် တဲဝဲဒၣ်. တၢ်လၢပှၤကညီဖဲန့ၣ် ပှၤတမၤလံာ် ပှၤတမၤလီတၢ်ဘၣ်, ပှၤမၤတၢ်ယိယိ အီၣ်တၢ်ယိယိ ပှၤတဲကန့ၣ်ဒီးကမၤကန့ၣ်လီၤ. ပှၤဝဲတဲလိာ်သးဒီတကိးသၢဂၤန့ၣ် မၤဒ်လဲၣ်န့ၣ်အကိး, ဒီးတၢ်ပကက့ၤဘၣ်ပှဲၤနံၤပှဲၤသီလဲၣ်နၤ. ပှၤန့ၣ်သ့ၣ်ညါလဲၣ်, သၢဂၤန့ၣ် ထီၣ်ဖှိၣ်လီၤခိၣ်တဲဝဲ, ဒီးပှၤတဲတကိးတၢ်န့ၣ် ပှၤပကဘၣ်က့ၤပှဲၤနံၤပှဲၤသီလဲၣ် ဘၣ်ညီသီ 10 ညါဒီးနၤတၢ်အံၤ, အပှၤန့ၣ် ပှၤတဂၤတဲသီ 10 ယံာ်လၢအီၤဒီးနၤ ကိးပမိၢ်တၢ်ထံၣ်ပဖိမါက့ဒီး, မၤတနွံန့ၣ်ကဲလီၤဒီး ပှၤယံာ်ထီၣ်ယံာ်ထီၣ်တဲဝဲဒၣ်မ့ၢ်ဘၣ်, နပကတဲညီတူၢ်လိာ်လိၤလိၤလီၤ. တၢ်လၢပဒီတကိးသၢဂၤဒီး ပဟဲန့ၢ်မးမါတပူၤဃီလီၤ တဲမါဃီဒီးအဒီပုၢ်ဝဲၢ်မုၣ် အံၤဒီးပဘၣ်ပာ်လီၤသးပဒီတကိးသၢဂၤဒီး ဒ်သိးဒီးပဒီပုၢ်ဝဲၢ်က့လီၤ. အအံၤဒ်သိးဒီး ဘၣ်ဃးဒီးပကၠီမုၣ်ဆိဖးယီၢ်ပှၢ်ဃီဒီး အဝဲၢ်ကိ လၢပဝဲဃီဒီးပကဲန့ၢ်ဝဲဒၣ်အပုၢ်, တဲဒၣ်အအံၤဒီးပကတဲညီလၢ စ့စ့န့ၣ် ပကက့ၤဒၣ်တၢ်ဖဲအသီ 10 လီၤ တဲဝဲဒၣ်. ဘၣ်ဃးလၢ ပကၠီမုၣ်ဆိဖးယီၢ်ပှၢ်ဒီး အမိၢ်အပၢ်အပုၢ်အဝဲၢ်တအိၣ်ဘၣ် တဲဝဲဒၣ်လၢလီၢ်ခံန့ၣ် လၢပဝဲဃီဒီး ပမိၢ်ပပၢ်ပပုၢ်ပဝဲၢ်ဒုးအိၣ်ဒံး တဲဝဲဒၣ်. တနၢ်မ့ၢ်က့ၤဒီး ပမိၢ်သးက့ၤထံၣ်ဝဲဒၣ်ပပုၢ်ပဝဲၢ်ပမိၢ်ပပၢ်ယဲ တဲဝဲဒၣ်. အမါတဲအီၤမ့မ့ၢ်လၢ အသီ 10 ဒီးအသီ 10 နီၤ, အသီ 10 လၢနမ့ၢ်ဟဲဖုးလၢ တလၢဝဲဒုး ဘၣ်ဘၣ်နဟဲနုာ်နတထံၣ်လၢၤဘၣ်, တၢ်လီၢ်ဖဲနဟဲနတထံၣ်လၢၤအတဲတီၤဘၣ် တဲဝဲ, နဟဲဃုနဘၣ်လၢၤဘၣ်, ပမ့ၢ်တဟ့ၣ်နၤတၢ်ခွဲးတၢ်ယာ်ဘၣ်ဒီး နဟဲဃုတၢ်လီၢ်ဖဲတဘၣ်ဘၣ်. တဲ မ့ၢ်ကန့ၣ်နသီ 10, သီ 10 န့ၣ် သးကဟဲဒၣ်ဝဲ တဲဝဲ. လီၤန့ၣ်ဝဲ လီၤဝဲဒၣ်န့ၣ်နီၤ ဘၣ်ဃးလၢအမါတဲအီၤ ဘၣ်ဃးလၢသီ 10 န့ၣ် သီ 10 နီၤ, အမါန့ၣ်မၤနီၣ်မၤဃါဝဲဒၣ်န့ၣ်, သီ 10 သီ 10 လီၤတံၢ်ယၤ လီၤတံၢ် တဘျီညါခဲန့ၣ် တၢ်သးဝံၣ်သးဆၢလီၤသးဒီးအဖိဒီးအမါဝံၤဘျီဒီး ကၠီၤထီၣ်က့ၤကျိ ကၠီၤထီၣ်က့ၤဝၣ်ဘျီဒီး ဝဲဟးက့ၤဝဲဒၣ်န့ၣ်နီၤ. တုၤမ့ၢ်လၢဝဲဟဲက့ၤလီၤဒုး ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤ, ဟဲက့ၤဟဲက့ၤတၢ်, ဟဲက့ၤဃုအီၣ်ဟဲက့ၤဃါဝဲဒၣ်လၢကျဲန့ၣ်နီၤ. န့ၢ်အီၣ်ဝဲဒၣ်ဒ်သိးဒီးတၢ်ဟိမတၤတဒု အတၢ်ဖိညီသ့ၣ်တဒုခံဒုနီၤ. ဟဲက့ၤ ဟဲက့ၤကၠီဝဲတုၤလၢ အဟံၣ်လီၤန့ၣ်တၢ်, ဒ်သိးဒီး မိၢ်ဆိဖးယီၢ်ပှၢ်ဒီး ဟဲက့ၤတုၤဝဲလၢအဒၢးလီၤဒုးတၢ်, အဒၢးအီၤဒီးလီၤတပှ့ၤလီၤတပှီၢ်, လီၤတပှ့ၤလီၤတပှီၢ်ဒ်သိးဒီး အဒၢးခီၣ်ခိၣ်ဒၢးခီၣ်ထံးလီၤဒီး ခဲထီၣ်ဝဲလၢ တၢ်လဲၤအိၣ်ဒၣ်ဒ်သိးဒီး ထီၣ်ဖိတဂၤဘျီဒီး အိၣ်တၢ်န့ၣ် ဘၣ်ဒီးန့ၣ်ညီလၢတနံၣ်ခံနံၣ်သၢနံၣ်ညါက့နီၤ. ပှၤဒ်သိးဒီး အတကိးခံဂၤလီၤဒီးက့ၤဝဲဒၣ်လၢဒၢးန့ၣ်နီၤ, က့ၤဝဲဒၣ်လၢဒၢးလီၤဒီးတၢ်, အမိၢ်ဒီးအပၢ်ထံၣ်ဒီးဘျီဒီး ပှၤဖိခွါဒီးသုလဲၤဟးအီၣ်တၢ်တဘျီညါခဲဒီး သ့ၣ်ညါလဲၤအိၣ်ဖဲနတကိးဂၤန့ၣ်ဒၢးန့ၣ် ဒီးလဲၤဃုကွၢ်ဒီးတထံၣ်, ဒီးသုလီၤမၢ်မးန့ၢ်မးလၢတၢ်ခံနံၣ်တၢ်သၢနံၣ် ဆိကမိၣ်သုသံခီလံဧါ. ပှၤသံဒုးတသံက့ဘၣ်မိၢ်တဲဝဲဒၣ်ဒီး တၢ်ဟးတၢ်တဘီညါခဲဒီး သးကတဲညီနၤလၢယိယိလီၤ တဲဝဲ သးလဲၤလၢပှၢ်ပူၤဒီး သးထံၣ်တိၢ်နီၣ်ဝဲဒၣ်ဒီး ပှၤပိာ်မုၣ် ပှၤပိာ်မၢၤဒီးသးန့ၢ်ဖိဆံးမါလၢန့ၣ်, သးန့ၢ်ဖိဆံးမါလၢန့ၣ်ဘျီဒီး တၢ်မၤတဘၣ်ယၤဒီး တၢ်ပအိၣ်ဒီးဖိတမါလီၤဒီး ဘၣ်ဖံးအီၣ်ယံၤမၤအီၣ်ယဖိမၤတၢ်က့ ဒီးအမိၢ်ပၢ်ကးအီၤတၢ်လၢလဲၤန့ၢ်ဖိဆံးမါန့ၣ် ဖဲလဲၣ်တီၤလဲၣ်နၤ, ဘျီညါတခဲန့ၣ် ကိးပယါဒၣ်လၢ ပှၢ်လၢန့ၣ်လၢန့ၣ်နၤ ဒ်သိးဒီးအပၢ်ဃီဒီးတၢ်ဟးဘၣ်ပှၢ်ယံၤဘၣ်ဒီး ပှၤအပၢ်န့ၣ် ဆိကမိၣ်ဒၣ်ပှၤဝဲဒီးလဲၤလၢပှၢ်လၢန့ၣ်ဒီး တမ့ၢ်လၢပှၤဒူအိၣ်ပှၤတဘီအိၣ်ဘၣ်နၤ တဲပှၤမုၣ်ပှၢ်, နဖိခွါဒီးလဲၤတၢ်လီၢ်လိၣ်ဒီး မ့ၢ်တဂၤဒူအိၣ်ပှၤတဘီအိၣ်ဘၣ်, ကမ့ၢ်လၢန့ၢ်ဒၣ်ပှၤတ ဆးကျးဒၣ်သ့ၣ်ညါဘၣ် ဘျီညါခဲန့ၣ်တၢ် အမိၢ်ဒီးအပၢ်န့ၣ် သူၣ်တမုာ်သးတမုာ်ဘၣ်, အမိၢ်ပၢ်ဒီးကပလၢာ်ဝဲဒၣ်န့ၣ် ဒ်သိးဒီးအဝဲဆိကမိၣ်ဒၣ်လၢအမဲာ်ကျိးနါကျိးန့ၣ် မ့ၢ်ဘၣ်တဲဒ်သိးဒီး မိၢ်ဆိယီၢ်ပှၢ်တကိးခံဂၤန့ၣ်, တုၤမ့ၢ်လၢဟဲက့ၤတုၤဘျီဒီး အမိၢ်ကးအီၤတဲဝဲဒၣ်လၢ သးန့ၢ်သးဖိသးမါလံ, ဘျီဒီးအမိၢ်ပၢ်တဲအီၤ, နန့ၢ်နဖိနမါဒီးဖဲလဲၣ်နၤ ဘၣ်သ့ၣ်ညါဘၣ်နၢ်ဟူလဲၣ်နၤ တၢ်လီၢ်ကျါန့ၣ် တကဒူကတဝီတအိၣ်နီတဖျၢၣ်မး နဘၣ်သးလၢပှၢ်ပူၤလဲၣ်လဲၣ်ဒီး တမ့ၢ်ဘၣ် တဲဝဲသးလဲၤန့ၢ်သးဖိသးမါန့ၣ်လၢပှၢ်မုၢ်ပူၤန့ၣ်လီၤ. ဒ်သိးဒီးသးန့ၢ်ဝဲဒၣ်လၢပှၤသ မါန့ၣ် မ့ၢ်ဝဲဒၣ်လၢပှၤမံၤပှၤထၢဒ်သိးဒီး ပှၤကညီပှၤသူပှၤပိၤလီၤ. တဲဝဲဒၣ်မ့ၢ်တဲယၤန့ၣ်တမၤယၤန့ၣ်လီၤ. အအံၤန့ၣ်တဲတၢ်န့ၣ် ပတဲန့ၣ်အသီ 10 လီၤ. ပကဟးက့ၤန့ၣ် ဟးက့ၤသီ 10 လီၤန့ၣ် ပကဘၣ်လဲၤလီၤမိၢ် တဲဝဲဒၣ်. အမိၢ်တဲအီၤ အိၣ်ခိးဒုး ပကက့ၤန့ၢ်က့ၤနစုနခီၣ်ခဲခီ, နဟးထံၣ်တမှံ နဟးထံၣ်ကလီၤကလီတၢ် ခဲခီဒီး နမဲာ်ကျိးနါကျိး, နမဲာ်ကျိးနါကျိးယၤန့ၣ်ဒုး ခဲခီဒီး တကျိးဘၣ်နၤဖိသ့ၣ်လံၤသ့ၣ်ဧၢ. ဘၣ်ယၤခဲန့ၣ် အမိၢ်န့ၣ်ကိးန့ၢ်ဝဲဒၣ်သရၣ်သမါန့ၣ် က့ၤန့ၢ်ဝဲဒၣ်အစုအခီၣ်နီၤ. က့ၤန့ၢ်ဝဲဒၣ်အစုအခီၣ်တၢ် မ့မ့ၢ်တၢ်မံၤမံၤန့ၣ် ထုးဖးဝဲဒၣ် ထုးဖးဝဲဒၣ်ဒီးပျုၤဒီးစှီၤနၤဧၢနီၤ. ပှၤလၢညါန့ၣ် ဝဲဆၢသၢဝဲဒၣ်လၢတၢ်က့ၤစုတၢ်ခီၣ်ဘၣ်ဃးလၢသရၣ်သမါလၢထုးဖးဝဲဒၣ်ဒီးပျုၤဒီးစှီၤဒီးတၢ်ကမှံတၢ်ကလီၤဒီးတၢ်တဂ့ၤတၢ်တဝါန့ၣ်နီၤ. ပှၤ ပမ့ၢ်တဲလၢဖုၣ်န့ၣ်အိၣ်ဒီးတၢ်န့ၣ် အဝဲနံၤမုၢ် မုၢ်နံၤမုၢ်သီန့ၣ်ဘၣ်နီၤ, မုၢ်နံၤမုၢ်သီန့ၣ်ဘၣ်လံဒီးဒ်သိးဒီး မိၤဆိယီၢ်ပှၢ်န့ၣ်နီၤ, မိၤဆိဖါယီၢ်ပှၢ်န့ၣ် အ့ဒီးတကိးခံဂၤ တဟဲနီတဘျီကလဲၣ်နၤ, မုၢ်နံၤမုၢ်သီဒီးဘၣ်လံဒီး ပကဘၣ်လဲၤဒီးတၢ်လဲၣ်နၤ တဟဲနီတဘျီလၢၤ. ဘျီညါခဲန့ၣ် မိၤဆိဖါယီၢ်ပှၢ်န့ၣ် လဲၤပိာ်ကၠိဝဲဒၣ်န့ၣ်နီၤ. မိၤဆိဖါယီၢ်ပှၢ်ဒုးလဲၤပိာ်ကၠိဝဲဒၣ်န့ၣ် လဲၤပိာ်ကၠိဝဲဒၣ်သကိးခံဂၤန့ၣ်တၢ်, အသကိးခံဂၤန့ၣ် ပှၤဝံထီၣ်ထၢၣ်ဝံထီၣ်မီၤဝံထီၣ်ကျိဝံထီၣ်ဝၣ်န့ၣ်တၢ်, အမိၢ်တဲအီၤတမ့ၢ်ဘၣ် ဖိခွါနၤ, လဲၤလံဒံးတဂ့ၤ, မိၢ်တဲလဲၤလံဒံးတဂ့ၤ အိၣ်ခိးပၢ်ကၠီတနံၤနီၤ, အမိၢ်ဒီးပှၤကမဲာ်တပှၢ်နီၤ, အမိၢ်ဒီးပၢ်ခံဂၤန့ၣ် ပလၢာ်အီၤန့ၣ် ကမဲာ်ကမဲာ်ကမဲာ်တုၤဝဲလၢ အဖိန့ၣ်တလဲၤဘၣ်ဘၣ်န့ၣ်နီၤ. တုၤမ့ၢ်လၢအဖိန့ၣ်တလဲၤဘၣ်ဘၣ် တၢ်တနံၤန့ၣ် လၢန့ၣ်ဃီန့ၣ် အမါဒီးအဖိဃီဒုးအိၣ်ခိး အိၣ်ခိးဒီးမံၤပှၢ်ခံန့ၣ်နီၤ. အိၣ်ခိး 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 ပှၤမုၢ်နံၤတနံၤညါအံၤနီၤ အမါန့ၣ်ဟဲအိၣ်ခိးပၢ်လၢကျဲခိၣ်ထီန့ၣ်နီၤ. တဲဝဲလၢကဟဲတၢ်တနံၤညါအံၤဒီး အမါန့ၣ်အိၣ်ခိး အိၣ်ခိး အိၣ်ခိး ပှၤမုၢ်ဘၣ်မုၢ်ဟါ တထံၣ်အဝၤဟဲပၢၢ်ထီၣ်ဘၣ်နီၤ. တထံၣ်အဝၤဟဲပၢၢ်ဘၣ်ဘျီဒုးတၢ် အဝဲတဲလီၤသး ဘၣ်ဃးဒီးလၢ ပှၤဟီၣ်ခိၣ်ဖိအံၤဒုး မ့ၢ်တၢ်လၢအတၢ်တယိအတၢ်တတီဘၣ်, တဲဝဲအတဲယၤန့ၣ်ဒီးတမၤယၤန့ၣ်ဘၣ်. ပဝဲဒုးဘၣ်ဃးလၢပှၤဟီၣ်ခိၣ်ဖိဒုး ထံၣ်ညါခဲဒုး ပကသ့ကစု ပကသ့ပခီၣ်လီၤ, ပတမၤလၢၤဘၣ်, ပကဆၢတဲာ်လီၤပသးဖဲအံၤလီၤ. ဘျီန့ၣ် ဒီပုၢ်ဝဲၢ်မုၣ်သၢဂၤန့ၣ်က့ၤကဒါဝဲဒၣ်လီၢ်ခံန့ၣ်နီၤ. ပှၤက့ၤကဒါလီၢ်ခံလီၤဒုးတၢ် ပမ့ၢ်ဘၣ်တဲဒ်သိးလၢ မိၤဆိဖါယီၢ်ပှၢ်တၢ်သကိးန့ၣ် ပှၤတၢ်သ့ၣ်တၢ်သီဒုးတလၢလံ, နမၤဒ်လဲၣ် တဲလိာ်သးသၢဂၤန့ၣ်, ပှၤတလၢဂ့ၤတတလၢဂ့ၤဒုး တဲဝဲဒၣ် တၢ်တလၢနာ်က့ဒီး ပကဘၣ်လဲၤ, ဒ်သိးဒီး မ့ၢ်တလၢနာ်က့ဘၣ်ဆၣ်ဒီးဘၣ်ပဖိမၤသ့ၣ်ကသူကညီၤသးကညီၤဝဲယါနီၤ. ဘျီန့ၣ် မုၢ်ဆ့ၣ်ဒီးတနံၤဒုး မ့ၢ်တၢ်တမံၤမံၤဒုး အိၣ်ဝဲဒၣ် 11 သီလံနီၤ, တၢ်သ့ၣ်တၢ်သီဘၣ်ဒီးလၢအသီ 10 န့ၣ်နီၤ. ဖဲ 11 သီန့ၣ်ဘျီ အဝဲလဲၤဝဲဒၣ်န့ၣ် အဝဲလဲၤခူသူၣ်ဝဲဒၣ်န့ၣ် အမိၢ်ပၢ်တအဲၣ်ဝဲန့ၣ် လဲၤခူသူၣ်လီၤနီၤ. တုၤမ့ၢ်လၢအဝဲလဲၤလီၤဒုးတၢ် လဲၤတုၤဝဲဖဲလၢအလီၢ်အကျဲဒ်သိးဒီး ကနၣ်ဝဲဒၣ် ဒ်သိးဒီးအဖိအမါဒုးအိၣ်ဖဲအံၤ, တၢ်လီၢ်တၢ်ကျဲဒုး ဒ်သိးပဟဲလၢခံလၢညါဒုးတၢ်တကျးအံၤ ဘျီန့ၣ် ဟးကိးမသူ, ဟးကိးမသူနာ်က့န့ၣ် ဒ်သိးဒီးအဖိအမါန့ၣ် နၢ်ဟူနာ်က့န့ၣ် တကိးဆၢလၢၤဘၣ်နီၤ. ဒ်သိးဒီးဝဲဒၣ်အဖိအမါဃီဒုး ဒ်သိးဒီးပှၤယိပှၤတီန့ၣ်နီၤ, ဒ်သိးဒီးအဝဲ အသုဝဲသၢဂၤန့ၣ် ဒ်သိးဒီးအဝဲအီၣ်လံၣ်အီၣ်လီဝဲတၢ်တစဲးဖိနီၤ. အီၣ်လံၣ်အီၣ်လီတၢ်ဒုးတမ့ၢ်ယဲဘၣ်နီၤ, ဒ်သိးဒီး မိၤဆိအယီၢ် မိၤဆိဖါယီၢ်ပှၢ်န့ၣ် အသကိးခံဂၤန့ၣ် ဒ်သိးအမိၢ်ပၢ်ဒုး ပလၢာ်ဝဲဒၣ်အီၤန့ၣ် ဒ်သိးဒီးတထံၣ်ဝဲဒၣ်အဖိအမါလၢၤဘၣ်န့ၣ်ဒီးနီၤ, ဒ်သိးအမိၢ်ပၢ်ဒုးဆိကမိၣ်ဝဲဒၣ်လၢအဖိအမါန့ၣ် တမ့ၢ်လၢပှၤဂ့ၤပှၤဝါဘၣ်နီၤ, အဝဲဆိကမိၣ်ကမၣ်ဝဲဒၣ်န့ၣ်နီၤ. ဘျီန့ၣ် အဝဲလဲၤကိး ကိး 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 ဟးကိးမသူဝဲဖဲပှၢ်တဘ့ၣ်ပူၤန့ၣ်နီၤ. ကိးမသူ ကိးမသူနာ်က့ တထံၣ်လၢၤဝဲဒၣ်အဖိ တထံၣ်လၢၤဝဲဒၣ်အမါလၢၤဘၣ်နီၤ. ပှၤတဲဝဲဒၣ်တမ့ၢ်ဘၣ်, ပှၤမုၣ်ပှၢ်န့ၣ် အဝဲတဲနာ်က့ ဖဲလဲၣ်တဲတဲန့ၣ် အမါန့ၣ်နၢ်ဟူနာ်က့ဒီး အမါန့ၣ်တကနၣ်လၢၤတၢ်ဘၣ်နီၤ. တုၤမ့ၢ်လၢတကနၣ်လၢၤတၢ်ဘၣ်ဘျီဒုးတၢ် ဒီးသကိးသၢဂၤန့ၣ် ဝဲကိး ကိး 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 မုၢ်ဟါတဘ့ၣ်နီၤ. ပှၤမိၢ်သးထံၣ်ဖိ မိၢ်သးထံၣ်မါ နာ်က့ဒုး ပှၢ်မါန့ၣ် တသူၣ်ကညီၤတသးကညီၤဘၣ်နီၤ. အမါနၢ်ဟူနာ်က့ဒီး အမါန့ၣ်တကိးဆၢဘၣ်. တၢ်ဒ်သိးဒီး မါန့ၣ်မိၢ်သးကိးဆၢနာ်က့ လဲၤလံ လဲၤသံ နာ်က့န့ၣ် တဲဒၣ်ဘၣ်ဃးဒီးလၢ အိၣ်တၢ်န့ၣ်ကဲဒ်သိးဒီး တဝီတဖျၢၣ်ဒီးတဖျၢၣ်န့ၣ် ဒ်သိးဒီးသူၣ်က့သးပှၢ်ကဲဒူခိၣ်တဝီခိၣ်န့ၣ်အိၣ်က့ၤနီၤ. ဒူခိၣ်တဝီခိၣ်မ့ၢ်ကလုၢ်မ့ၢ်လီၤလၢ တဘၣ်ကိးဆၢဘၣ်ဘျီဒီး ကိးဆၢဝဲကြီတဘူၣ်ယဲဘၣ်နီၤ. ဒ်သိးလၢန့ၣ်ဃီန့ၣ် ကဲဝဲဒၣ်ပှၤယိပှၤတီပှၤသူပှၤဖိနီၤ. ပှၤကညီတဝီလၢန့ၣ် မ့ၢ်ဘၣ်တဲလၢတၢ်လီၤနံၤအီၤန့ၣ် တၢ်ခးကဲခံနီၤ. လၢတၢ်ခးကဲခံသဝီန့ၣ် ဘၣ်ဘၣ်သုတနၢ်ဟူဘၣ်ကကြီမးနီၤ, ပှၤခးကဲခံသဝီန့ၣ်, မ့မ့ၢ်ဖဲဟီၣ်ခိၣ်ချၢဒီးဘၣ်ဒီး ပှၤခးကဲခံသဝီဒီး သုတနၢ်ဟူဘၣ်နီတဖျၢၣ်ဘၣ် ဘၣ်ယဟးဒီး, ဟးဘၣ်ဒီးဖးလဲၢ်ဒီးဖးလဲၢ်အီၤက့နီၤ, ယိၤကီၢ်ပယီၤကီၢ်နီၤ, ကညီကီၢ်, ယတနၢ်ဟူဘၣ်ကဒီး ပှၤခးကဲခံသဝီ, ခးကဲခံသဝီ ယတနၢ်ဟူဘၣ်နီတဖျၢၣ်ဘၣ်. ဘၣ်ဃးဒီးသဝီတဖျၢၣ်န့ၣ်, သုကယုၢ်ကိးန့ၢ်ဝဲဒၣ်အမံၤလၢ တၢ်ခးကဲခံသဝီနီၤ. ဘၣ်ဃးလၢခးကဲခံသဝီန့ၣ် တဲဒၣ်ပှၤကညီပှၤသူပှၤဖိပှၤယိၤပှၤတီ, ဒ်သိးလၢပှၤသၢဂၤန့ၣ် ဒ်သိးလၢ အဝဲတမၤဝဲဒၣ် တၢ်ကလုၢ်န့ၣ် မၤသးဒီးအဝဲစၢကပၤဝဲဒၣ်ဘျီဒီး အဝဲလဲၤဃုဝဲတၢ်လီၢ်တၢ်ကျဲလၢန့ၣ်တဘၣ်လၢၤဘၣ်နီၤ. တုၤမ့ၢ်လၢတဘၣ်လီၤဘျီဒီး တၢ်သၢဂၤန့ၣ် သူၣ်ဘၣ်ဖှီၣ်သးဘၣ်ဖှီၣ်နၤ, တဲဝဲဒၣ်က့ၤတမုာ်လၢၤဘၣ် လဲၤတမုာ်လၢၤဘၣ် ဝဲအိၣ်ဝဲဖဲန့ၣ်န့ၣ်, ပှၤအိၣ်ဝဲဒၣ်ပှဲၤနံၤပှဲၤသီလဲၣ်, တနီၣ်ဖီမ့ၤ တနီၣ်ဖီထံလၢၤဘၣ်နီၤ. တနီၣ်ဖီမ့ၤ တနီၣ်ဖီထံလၢၤဘၣ်, ဒီးတကိးသၢဂၤန့ၣ် အိၣ်ဝဲဒၣ်လၢ ကနၣ်ဝဲဒၣ်လၢ မိၤဆိဖးယီၢ်ပှၢ်န့ၣ် တၢ်အံၤဒုးမၤယါဒုးပိၢ်တဘၣ်ဘၣ်, ဘၣ်ဒီး တၢ်အံၤဒုးပမ့ၢ်ကိး မ့ၢ်ယံာ်ယံာ်ဒုးပကသံဂီၤလီၤကဲ, တဲဒၣ်တမ့ၢ်ဘၣ်အပျဲၢ်ဖိပျဲၢ်လံၤဧါ, ပမ့ၢ်မၤယါဒုးပိၢ်တဘၣ်ဘၣ်, ပကဘၣ်သံဂီၤကလီလီၤလီၤ, တဲဒၣ်ဒ်သိးဒီးပမ့ၢ်က့ၤနာ်က့ဒီးပက့ၤအိၣ်တမုာ်ဘၣ်, ပမ့ၢ်မိၣ်သးလဲၤနာ်က့ပလဲၤတဘၣ်ဘၣ်, ကဲ ပကဆးလီၤဝဲဒၣ်ပတၢ်လီၢ်တၢ်ကျဲဖဲအံၤလီၤ, တဲဝဲဒၣ်. ဝဲဟးဃုန့ၢ်ဝဲဒၣ်တၢ်လီၢ်တၢ်ကျဲန့ၣ်ဘၣ်ဒီး ဘိးဝဲဒၣ်ဒီးထံဖိကျိတဘိက့ၤ, တ့လီၤဝဲဒၣ်ဒဲဖိတဖျၢၣ်နီၤ, တ့လီၤဝဲဒၣ်ဒဲဖိဖဲန့ၣ်တဖျၢၣ်လီၤဒီး တၢ်ဖဲးအီၣ်သံၣ်ဖဲးအီၣ်ဃုာ်န့ၣ်, ကဲ တဘျီညါဒုးတဲဝဲဒၣ်, ဒီတကိးသၢဂၤအံၤ, ပဖိသၣ်ခွါအီၤဒီးတမ့ၢ်လၢၤဘၣ်, ပဖုပှၢ်အီၤဒီး ပတဲလိာ်သးလၢပဖုပှၢ်နာ်က့ဒီး, ပတထံၣ်လိာ်သးဒီးပဖိပမါလၢၤဘၣ်, ပမ့ၢ်တဲလၢပဖိသၣ်ခွါအီၤဒီး ပဖုပှၢ်လံ အိၣ်ဒီးပဖိပမါလံ, တဘျီညါခဲဒုး ဖိသၣ်ခွါဖုပှၢ်ကွၢ်ကးလံ တဲဒၣ်. တၢ်လၢဖိသၣ်ခွါဖုပှၢ်ကွၢ်ကး အတၢ်ကိးဘၣ်လၢနီၢ်သး တဲဝဲဘၣ်တဲအီၤလၢထါတဖျၢၣ်န့ၣ်, တနံၣ်ညါ တထံၣ်ညါခဲဒုး ဘၣ်ဃးဒီးလၢဖိသၣ်ခွါဒီးတမ့ၢ် ဖုပှၢ်ဒီးတမ့ၢ်လၢၤဘၣ်, ကဲ ပကဖဲးအီၣ် ပကဖဲးအီၣ် ပကမၤအီၣ်ဖဲလီၤ, ဒ်သိးဒီးပဖိပလံၤပဖိပမါသ့ၣ်တခီတဘျီလၢ မ့ၢ်ဟဲဘၣ်သ့ၣ်ခီလၢ ပသ့ၣ်ပဃုာ်မတၤဒီး ဝဲမ့ၢ်ဟဲဘၣ်တဲဟဲဘၣ်တီဒီး အဖိမ့ၢ်နီၢ်ဒိၣ်ထီၣ်ဒီး ဘၣ်ဘၣ်ဒီးပကထံၣ်လိာ်သးတဘျီဘျီန့ၣ်ဧါ, တဲဝဲဒၣ်. ပှၤဒ်သိးဒီးဒီတကိးသၢဂၤဒုးတၢ် ဘျီညါခဲန့ၣ် ကိးလီၤသးလၢပုၢ်လၢဝဲၢ်လီၤနီၤ, ကိးလီၤသးလၢပုၢ်လၢဝဲၢ်န့ၣ် တဲဒၣ်ဖဲးအီၣ်ဝဲဒၣ်ဃုာ်န့ၣ် ဖဲးအီၣ်ဝဲဒၣ်ဃုာ်လီၤဒုးတၢ် မ့မ့ၢ်တၢ်မံၤမံၤဒုးဘၣ်ဒီး ကက့ၤဟံးန့ၢ်ဘုချံဘုသၣ်ယါဒုးနီၤ, ဖဲးအီၣ်ဝဲဒၣ်သံၣ် ဖဲးအီၣ်ဝဲဒၣ်ဃုာ်ဝဲန့ၣ်န့ၣ် တဲဝဲဒၣ်မ့ၢ်ဘၣ်ဃးလၢတဘျီညါခဲအံၤဒုး တယွ့လၢၤဘၣ် တဲဒၣ် ဖုပှၢ်ဒီးတမ့ၢ် ဖိသၣ်ခွါဒီးတမ့ၢ်လီၤဒုး ထၣ်ဖိကီၢ်ဖိဒုးကခးအီၣ်ပိာ်ပိာ်လီၤ တဲဝဲဒၣ်, ပကအီၣ်ညီလၢလီၤတိၢ်လီၤဆ့ညီ တညါ ပှၢ်မ့ၢ်ပိာ်ဒုးတဲဝဲ, ပှၢ်ဒီတကိးသၢဂၤန့ၣ် ဖဲးအီၣ်သံၣ် ဖဲးအီၣ်ဃုာ် ဟးဆဲးအီၣ် ဟးခးအီၣ်, တၢ်ဖိတၢ်လံၤန့ၣ် ဟးဆဲးအီၣ်ဟးခးအီၣ်ဒုး ပှၢ်ဖဲပှၢ်မ့ၢ်ပိာ်န့ၣ် အိၣ်ဝဲဒၣ်လၢ 2 နံၣ် 3 နံၣ်လီၤဒုးတဲဝဲဒၣ်, ထၣ်ဖိကီၢ်ဖိန့ၣ် လီၤစှၤလီၤစှၤလီၤဒုးတၢ် ပှၢ်ဒ်သိးဒီး ပှၤမံၤပှၤထၢတဒူၣ်န့ၣ် ပှၤခးကဲခံသဝီန့ၣ်တဲဒၣ်, ခးကဲခံသဝီဖျၢၣ်ဒုး ပှၢ်ဒ်သိးဒီး ဆၣ်ဖိကီၢ်ဖိသ့ၣ်လီၤစှၤလီၤစှၤ ပှၢ်ဒ်သိးဒီးဒူဖိသဝီဖိသ့ၣ် အီၣ်ကီၢ်အီၣ်တၢၤအီၣ်တၢ်လံနီၤ လၢခံလၢညါဒီး sorry နီၤ လၢခံလၢညါဒီး ပဆၣ်ဖိကီၢ်ဖိ ပတၢ်ဖိတၢ်လံၤဒီး အိၣ်မးဒီဒူၣ်ဒီထၢဒီး တဘျီညါလီၤစှၤမးလီၤစှၤဒ်လဲၣ်နၤ ကဲ တဲဝဲဒူဖိသဝီဖိသ့ၣ် နဟးဃုဆှၣ်ဟးဃုလဲၤဝဲဒၣ် မ့ၢ်ပှၤဟီၣ်ခိၣ်ဖိဟဲအိၣ်ဘၣ်ဖဲတဒူၣ်ဒူၣ်ဧါ တဲဒၣ်, မ့ၢ်ဟဲအိၣ်ဘၣ်ဖဲတဒူၣ်ဒူၣ်ဒ်သိးလၢ ဖါတံၢ်လၢညါတဂၤဒီး တဒုးဟဲအိၣ်ပှၤကူပှၤကညီဘၣ် တဲဝဲဒၣ်, ဖါတံၢ်လၢညါတဂၤန့ၣ် ဘၣ်ဃးဒီးလၢပှၤခးသံအီၤလံ တဲဝဲဒၣ် ပှၤခးသံတၢ်တဂၤဒီး တမ့ၢ်လၢပှၤကညီလၢကလီကလးဘၣ်, ဖါတံၢ်တဂၤဒီး ဖါတံၢ်လၢ အဒူအကိၤလၢညါခါန့ၣ် ကဲဝဲဒၣ်အဒူခိၣ်သဝီခိၣ်ပှၤကညီလၢပှၤအါကိးအါထါအီၤတဂၤအံၤလီၤ တဲဝဲဒၣ်. တဘျီညါခဲဒီး ပှၤထီၣ်ကလါသီတဂၤဒီး တတုၤဖါတံၢ်လၢညါတဂၤဘၣ် တဲဝဲဒၣ်. ပှၤ ပှၤဒ်သိးဒီးမိၤဆိဖးယီၢ်ပှၢ်ဂီၤဒုး တဘျီညါခဲဒုး တယွ့လၢတၢ်မၤအီၣ်မ့ၤလၢတၢ်ဖံးတၢ်ညၣ်မ့ၢ်တပၣ်ဘၣ်ဒုး အီၣ်တသ့လၢၤဘၣ်နီၤ, အီၣ်တလၢၤဘၣ် ကျိခွံတဲဝဲ အီၣ်မးဂီၢ်လဲၣ်, ဒီးပုၢ်ဒီဝဲၢ်သၢဂၤန့ၣ်တဲဝဲ ဘျီညါခဲန့ၣ် ပှၤဖဲးအီၣ်ဃုာ်တနံၣ်ဘၣ်တနံၣ် တလါဘၣ်တလါ လီၤပျီ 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 လီၤပျီဝဲဒၣ်, ပှၤတဘ့ၣ်န့ၣ် ဖဲးအီၣ်ကိးမုၢ်နံၤ ကိးမုၢ်နံၤလီၤဒီး ပှၤတၢ်လီၤပျီ လီၤပျီ ပှၤဖးဖီတကွၢ်ညီလံယဲန့ၣ်, လီၤပျီ လီၤပျီ ဖးဖီတကွၢ်လီၤဒီးတၢ်, ဒီတကိးသၢဂၤန့ၣ် မ့မ့ၢ်ဘုဖိမ့ၤဖိဒိၣ် အိၣ်ဒီဒူၣ်ဒီထၢတဲ အီၣ်တလၢာ်အီၣ်တကၠီဘၣ် ဒီးလူသၣ်ဒၣ်ကျ့ တၢ်နၢမူတၢ်နၢသးဒုးအိၣ်လၢလၢပှဲၤပှဲၤလီၤ တဲဝဲ. ပှၤ ဘျီညါခဲန့ၣ် မ့မ့ၢ်လၢတကံၤခိၣ်အီၤဒုး တၢ်ညၣ်ဃ့ဒုးအိၣ်ချုးပီၢ်လဲၣ် တဲဝဲ. အီၣ်မးတလၢာ်အီၣ်တကၠီဘၣ် အီၣ်တကွ့လီၤ သၢဂၤန့ၣ်. ပှၤ အိၣ် အိၣ် အိၣ်ဒၣ်ပှၢ်မ့ၢ်ဒီးထီၣ်ဖျဲးဒၣ်လဲာ်လၢအနံၣ်လၢအဆံယဲၢ်လီၤနၤ. အိၣ်အနံၣ်လၢအဆံလီၤဒုးတၢ် ဖဲပှၤဒူပှၤတဝီလၢနၤခိၣ်အဃၢၤန့ၣ် မ့ၢ်ဘၣ်ဃးလၢပှၤဒူပှၤတဝီလၢန့ၣ် ဘၣ်ဒီးမ့မ့ၢ်တၢ်မံၤမံၤန့ၣ် အသဲးက့ၤဘှီဃုာ်မးအိၣ်အံၤနီၤ ပှၤတဒူၣ်န့ၣ် မ့ၢ်ပှၤသူပှၤဖိနာ်က့ ကမ့ၢ်လၢသဲးက့ၤဘှီဃုာ် မၤယိအီၣ်တီနီၤ ပှၤတဒူၣ်န့ၣ်. ပှၤဒ်သိးဒီးအထိၣ်ဖိဆီဖိဒီးပှၤသၢဂၤန့ၣ်အီၣ်လၢာ် ဒ်သိးဒီးအိၣ်န့ၣ် န့ၢ်ပှၤဟံၣ်ဃၢၤနာ်က့ဒီး ဖဲပှၤထံဆၣ်ပူၤပှၤဟံၣ်ဃၢၤနာ်က့ဒီးတၢ် ဝဲတထံၣ်ပှၤမးနီၤ ပှၤတထံၣ်ပှၤမးနာ်က့ ဒ်သိးဒီးအိၣ်တၢ်န့ၣ်ကဒၢယဘၣ်ဒီးပှၤတထံၣ်အီၤယဘၣ်. ပှၤမ့ၢ်လဲၤဘၣ်လၢအတၢ်လီၢ်မးလီၤပှၤထံၣ်အီၤနီၤ. ပှၤ ဒ်သိးဒီးသူၣ်က့သးပှၢ်ဝဲန့ၣ် တဲဝဲဒၣ် ပှၤ တမ့ၢ်ဘၣ်ဆၣ်ဖိကီၢ်ဖိဒီးလီၤမၢ်မၢ်မၢ်ဒ် ကဲ ဖဲမုၢ်ဆါတနံၤညါအံၤ သုစံၣ်လီၤဟးဃုဝဲဒၣ်အပျဲၢ်သ့ၣ်ဘီၣ်သ့ၣ် မ့ၢ်ပှၤဟဲအိၣ်ဟဲဆိးဘၣ်တဒူၣ်ဒူၣ်ဧါ. ပှၤညါခဲန့ၣ်ဒီး သူၣ်က့သးပှၢ်ကလုၢ်လီၤလီၤဒီး ပှၤဟးဃုဝဲဒၣ်န့ၣ်နီၤ. ပှၤဟးဃု ဟးဃု ဟးဃုလီၤဒီး ပှၤထံၣ်ဝဲဒၣ်လၢပှၤသၢဂၤန့ၣ်နီၤ. ပှၤက့ၤတဲဝဲဒၣ်ဒူခိၣ်သဘီခိၣ်န့ၣ် တဲဒၣ်ဘၣ်ဃးလၢပှၤသၢဂၤဒုး တၢ်ဟဲဖဲးအီၣ်သံၣ်ဖဲးအီၣ်ဃုာ်ဖဲအဘူးဘူးလီၤ. တဲဝဲဒၣ်မ့မ့ၢ်လၢပတၢ်ဖိတၢ်လံၤဒုး ပှၤသၢဂၤဒုး ကဘၣ်မ့ၢ်ဂၤသၢဂၤန့ၣ်အီၣ်လီၤ တဲဝဲ. ပှၤဒီးပှၤသၢဂၤဒုး မၤမ့ၢ်သ့မ့ၢ်ဘၣ်ဒုး လဲၤဝီဟးဂီၤမး တဲဘျီညါခဲန့ၣ်တၢ် ပှၤလဲၤဝီဟးဝဲန့ၣ်နီၤ ပှၤလဲၤဝီဟးဒၣ် ပှၤလိၣ်ထီၣ်ပှၤသးလၢတၢ်မုၢ်တၢ်ဃၢ်န့ၣ်နီၤ. ဒ်သိးလၢပှၤလၢန့ၣ်ပှၤတဘၣ်ဒီးလိၣ်ထီၣ်သးလၢတၢ်မုၢ်တၢ်ဃၢ်အီၤဒီးသ့လီၤနီၤ. တဲဝဲဒၣ်ပှၤသူဂၤပှဲၤယါန့ၣ် လၢမုၢ်ခံမုၢ်နၤန့ၣ်တၢ် ပှၤလဲၤမၤသီၣ်လဲၤမၤသဲဝဲဒၣ်ဒ်သိးဒီးသုဝဲကပျံၤတၢ် သုဝဲကပျံၤအီလီၤန့ၣ်မး. ပှၤသုဝဲကပျံၤတၢ် သုဝဲကပျံၤအီလီၤန့ၣ် ပှၤမ့ၢ်ဘၣ်ဃးလၢပှၤသၢဂၤန့ၣ် လၢကပျံၤတၢ်ကပျံၤအီလီၤဒုး တပျံၤတၢ်ဘၣ် တပျံၤအီလီၤဘၣ်. သံဒီးအိၣ်ဖဲအံၤမူဒီးအိၣ်ဖဲအံၤလီၤ. ပှၤတဘျီညါခဲန့ၣ် တၢ်ကီတၢ်ခဲဒီးပှၤတလိၣ်န့ၣ် မၤပျံၤမၤဖုးနာ်က့ဒုး တၢ်တပျံၤတၢ်ဘၣ်. မၤပျံၤမၤဖုးဒီးတၢ်တပျံၤတဖုးဘၣ်. မၤဝဲတဘၣ်နီၤ တကၠိၢ်ဘၣ်လၢ တၢ်ကဆၢကတီၢ်ဒီးဒ်သိးလၢ မိၤဆိယီၢ်ပှၢ်အတဝီန့ၣ်နီၤ. မိၤဆိအယီၢ်ပှၢ်အတဝီန့ၣ် တဲဝဲဒၣ်လၢ အတကိးခံဂၤန့ၣ် အဟံၣ်န့ၣ် ဘၣ်ဒီးအဟံၣ်န့ၣ် ဘူးလိာ်သးယဲလီၤနီၤ. ဘူးလိာ်သးယဲလီၤ ဒ်သိးဒီး အတကိးခံဂၤန့ၣ်အဟံၣ်န့ၣ် တၢ်ကဲထီၣ်သးဒီးတကၠိၢ်ဒီး တဲဝဲဒၣ်ဘၣ်ဃးဒီးလၢ တၢ်နါလၢ တၢ်နါတခီခီၣ်လၢမိၤဆိယီၢ်ပှၢ်လဲၤခးဝဲဒၣ်န့ၣ် အတၢ်သံတလၢဘၣ်န့ၣ် အိၣ်တီၢ်ဝဲဒၣ် ခံဒုသၢဒုလၢအတၢ်လဲၤပိာ်ကၠိ မိၤဆိယီၢ်ပှၢ်လဲၤပိာ်ကၠိဝဲဒၣ်လၢလ့ပူၤန့ၣ် လဲၤဃုအီၣ် လဲၤဃုဝဲတဘၣ်ဘၣ်. ဘၣ်လၢအတၢ်လဲၤဃုအီၣ်တလၢဆၣ်န့ၣ်နီၤ တီၢ်ဝဲလၢကမၤသံဝဲဒၣ် မၤသံဝဲလၢအပ့ၢ်အိၣ်ဘျီညါခဲန့ၣ် တဘျီညါန့ၣ် ပှၤမိၤဆိယီၢ်ပှၢ်န့ၣ် တဲဝဲဒၣ် လၢအလီၢ်ခံလီၤဒီး တၢ်ကဲထီၣ်သးန့ၣ် ဒ်သိးတၢ်နါတခီခိၣ်ဒူၣ်န့ၣ် ဟဲအီၣ်ဝဲဒၣ်လၢအဟံၣ်လၢအဃီန့ၣ် အီၣ်ဝဲဒၣ်ပှၤဆၣ်ဖိကီၢ်ဖိ တကးမဲာ်ညါန့ၣ် ဆၣ်ဖိကီၢ်ဖိလၢာ်လီၤဒီး အဝဲကအီၣ်ဃုာ်ဒီးပှၤကညီလီၤ. ပှၤကညီန့ၣ်တၢ် ဝဲလီၤစှၤဒီးဝဲဒၣ်တဂၤဂၤ တဂၤဂၤနီၤ. လီၤစှၤဝဲဒၣ်တဂၤဂၤ တဂၤဂၤန့ၣ် ပှၤဒ်သိးဒီးပှၤသူၣ်က့သးပှၢ် ပှၤဒူဖိတဘီဖိဒီးတၢ် တဲဝဲမၤတသ့မၤတဘၣ်မး တဘျီညါခဲဒုး ဖဲမိၤဆိယီၢ်ပှၢ်တအိၣ်လၢၤဘၣ်ဆၢကတီၢ်ဒီး တၢ်ကဲထီၣ်သးဒီးပှၤဒီး ပှၤဘၣ်ဟးဃုက့ၤမိၤဆိဖးယီၢ်ပှၢ်လီၤ. မ့ၢ်တၢ်အိၣ်တၢ်ဆိးဖဲလဲၣ်. ဘျီညါခဲန့ၣ် ဟးလူၤကးလိာ်သးန့ၣ်နီၤ. တနီၤနီၤတဲဝဲပှၤ မိၤဆိယီၢ်ပှၢ်ဒီးမးလဲၤဖဲလဲၣ် ဒီးလၢညါခါန့ၣ် ပှၤလိၣ်ဘၣ်တၢ်မၤစၢၤလီၤဒီး ဝဲလဲၤမၤစၢၤဒီးခါန့ၣ် မ့ၢ်တၢ်လဲၤအိၣ်လဲၤဆိးဖဲလဲၣ်. ဘျီန့ၣ် ပှၤဟးကးဟးကးဒီး တိဝဲဒၣ်လၢမိၤဆိယီၢ်ပှၢ်အတကိးခံဂၤန့ၣ်နီၤ. ပှၤလဲၤကးဘၣ်တုၤဝဲလၢအဒၢးန့ၣ်နီၤ. တဲဝဲဒၣ်မ့ၢ်ဘၣ် တၢ်လၢမိၤဆိဖးယီၢ်ပှၢ်အဂ့ၢ်အကျိၤဒီး သးသ့ၣ်ညါသးနၢ်ဟူမး တဲဝဲဒၣ်. လၢညါခါလဲၤပူၤကွံာ်န့ၣ် တဲဝဲဒၣ်လၢ ဒီးသးဖိခွါခံဂၤ အတၢ်ပျၢ်လီၤခံလီၤ တဲဝဲလၢ လဲၤန့ၢ်ဖိန့ၢ်မါလၢပှၢ်တဘ့ၣ်န့ၣ် သနာ်က့ဒီး မ့ၢ်တၢ်လဲၤတန့ၣ်ဒီး မ့ၢ်တၢ်ကသံဧါ တၢ်ကအိၣ်ဧါဒီး သးတသ့ၣ်ညါဘၣ် တဲလီၤမၢ်တၢ်န့ၣ်ဒီး တနံၣ်ခံနံၣ်ဒီးလံ. မ့ၢ်တသံဘၣ်ဒီး တၢ်ကအိၣ်လိၤလၢန့ၣ်လီၤ ဘၣ်နီၤ နဃုလဲၤ မ့ၢ်မိၣ်သး သုမ့ၢ်မိၣ်သးထံၣ်အီၤဒီး သုမ့ၢ်မိၣ်သးလိၣ်ဘၣ်ပှၢ်တၢၢ်ဒီး သုကဘၣ်လဲၤဃုလၢပှၢ်တဘ့ၣ်န့ၣ်လီၤ. ဒီးပှၤတဲလိၣ်ဘၣ်ဝဲသု တၢ်ဖဲပဒူပူၤတဘီပူၤဒီး တၢ်ကဲထီၣ်သးတဘၢဘၢအံၤဒီး ပှၤကညီဒီးသံတဂၤခံဂၤ သနာ်တဂၤခံဂၤဒီးသံတၢ်န့ၣ် မ့ၢ်လၢသံဂ့ၤသံဝါဘၣ်. အသံတၢ်န့ၣ် အဖံးအညၣ်အလီၤမၢ် အသူၣ်အပှ့ၤအလီၤမၢ် အိၣ်တၢ်ဝဲအဃံဒီးအဃံလဲၤလဲၤလီၤ. အလီၤတိၢ်လီၤဆီဘၣ်ပှၤရၣ်မး. ဘျီညါခဲန့ၣ် ပှၤလူၤဃုဝဲဒၣ်န့ၣ်နီၤ, ပှၤလူၤဃုဝဲလၢပှၢ်ဖးဒိၣ်န့ၣ်နီၤ. ပှၤလဲၤထံၣ်ဝဲဒၣ်လၢပှၢ်ဖးဒိၣ်န့ၣ် တၢ်လီၤပျံၤတၢ်လီၤပျီတလိၣ်ဝဲ, လၢညါခါဒုးပဟဲဒုး တၢ်လီၤပျံၤတၢ်လီၤပျီတအိၣ်ဘၣ်, ပှၤလဲၤနုာ်ဝဲလၢတၢ်လီၤပျံၤတၢ်လီၤပျီအပူၤန့ၣ်နီၤ. သးပှၤလဲၤတရံးကွၢ်ဝဲဃဲ ဃဲဃဲ ဘၣ်ဃးဒီးလၢမိၤဆိဖးယီၢ်ပှၢ်တၢ်သကိးခံဂၤန့ၣ်, ဘၣ်ဒီးလၢဟးက့ၤအိၣ်မုာ်အိၣ်သါလၢဒဲပူၤန့ၣ် တဲဝဲဒၣ်. မ့ၢ်လၢဒဲပူၤဒုး တၢ်ညၣ်ဃ့ဒုးအိၣ်ဒီဒူၣ်ဝဲ တဲဝဲ. ပှၤမ့ၢ်ခဲန့ၣ် ပှၤလဲၤလဲၤလဲၤ ပှၤကွၢ်ဒုးပှၤ ပှၤတဂၤန့ၣ် မိၤဆိဖးယီၢ်ပှၢ်မးနီၤ. ဘၣ်ယခဲန့ၣ် ပှၤလဲၤကိးဝဲန့ၣ်နီၤ. ပှၤလဲၤကိးလီၤဒုး ဟ့ ဘၣ်လီၤ တဲဝဲ ဟဲထီၣ်လၢဟဲလၢဒုး ပၢ်ဒီးဘၣ်ထံၣ်သုဟဲသုက့ၤနီတဘျီလီၤ. ဒီးပှၤတဲ ပလိၣ်ဘၣ်တၢ်မၤစၢၤနၤ မိၤဆိယီၢ်ပှၢ်ဧၢ, တဲပလိၣ်ဘၣ်တၢ်မၤစၢၤ ခဲဒုးနက့ၤမၤစၢၤတၢ်လၢလီၢ်ခံတထံၣ်, ဒီးမတၤဒုးတၢ်ဂ့ၢ်တၢ်ကျိၤကဲထီၣ်သးလဲၣ် တဲဝဲဒၣ်ဒီး, သးအိၣ်လၢညါခါဒီး သးဘၣ်နၢ်ဟူတၢ်ကဲထီၣ်သးနီၢ်ခဲနီၢ်ခီလဲၣ်. တဲဒၣ်မ့ၢ်ဘၣ်တဲယိယိဒုးခါဒုး တၢ်ကဲထီၣ်သးဒုး တၢ်ဂ့ၢ်တၢ်ကျိၤဒုးတဒံးဘၣ်ဂၤဘၣ် တဲဝဲဒၣ်. ဘၣ်ဃးဒီးလၢထိၣ်ဖိဆီဖိလီၤမၢ်တခိၣ်န့ၣ်, လီၤမၢ်လီၤမၢ်တကးဘၣ် မဲာ်ညါန့ၣ် လီၤမၢ်လၢဟီၣ်ကဒီးပှၤကညီတဲဒၣ်. ပှၤကညီန့ၣ် အလီၤမၢ်နၤလီၤမၢ်နီၤ လဲၤဃုန့ၣ် ဘၣ်ကဘျီဒီး နထံၣ်က့ၤဖဲအဃံအကွဲလီၤ တဲဝဲဒၣ်. နထံၣ်က့ၤဖဲအဃံအကွဲလီၤ, တနၤတဂၤ ခံနၤသၢနၤတဂၤ ခံနၤသၢနၤတဂၤ တနၤတဂၤန့ၣ် လီၤမၢ်မၢ်မၢ်လီၤ. အခါဒုးနဘၣ်က့ၤမၤစၢၤလၢအဆိလၢချ့ တဲဝဲ. အိၣ်ဒီးမ့ၢ်ဘၣ်က့ၤဒုးက့ၤယၤ တဲဝဲဒီး တၢ်ကဲထီၣ်သးဒုး တယာ်တၢ်ခိၣ်တၢ်ခံဒုးတဘၣ်ဘၣ်, ကဲ ဒီတကိးသ့ၣ်ပဒ်လီၤဒီးလဲၤ ဘၣ်က့ၤလီၤ. လၢခဲန့ၣ် ဒီတကိးသၢဂၤန့ၣ်ဒီး ပျဲလီၤခံက့ၤ ဒီးဝဲဒၣ်န့ၣ်နီၤ, က့ၤက့ၤတၢ် က့ၤဆၣ်ကွၢ်ဝဲဒၣ်န့ၣ်နီၤ, ဘၣ်ဃးလၢတၢ်ဂ့ၢ်တၢ်ကျိၤဒီးမိၤဆိယီၢ်ပှၢ်န့ၣ် ကွၢ်လီၤဒုးသ့ၣ်ညါလီၤနီၤ. တၢ်ဂ့ၢ်တၢ်ကျိၤတၢ်ကဲထီၣ်သးဝဲဒုး ဘၣ်ဃးလၢတၢ်နါတခီခီၣ်တီတီ မ့ၢ်ဝဲဒုး, သးကွၢ်လၢတၢ်အီၣ်တၢ်ဆိးတၢ် တၢ်အိၣ်တၢ်ဆိးတၢ် တၢ်အီၣ်တၢ်အီတၢ်အံၤဒုး ဒ်သိးသိးလီၤ မဲာ်လီၤမတၤဒုး တၢ်နါဝဲဒုး သးဆိကမိၣ်လၢလၢာ်လံဒုး တလၢာ်ဒံးဘၣ်, တဲဝဲဒၣ် သးကဘၣ်စ့ဝဲလီၤ, တၢ်ဂ့ၢ်ဝဲဒုး သးမ့ၢ်တစ့ဘၣ်ဒုး တညီဘၣ်. ပှၤတုၤန့ၣ်တၢ်ဆၢကတီၢ်န့ၣ် တဲဝဲဒၣ်ပှၤ အဝဲတဲဝဲဒၣ် ဘၣ်ဃးလၢဒူပူၤဝီပူၤန့ၣ် တဲဝဲတဟါညါဒုး တဘၣ်လိၣ်ဟးလၢနီတဂၤဘၣ်, သးကအိၣ်ခိးကွၢ်ကွၢ်တထံၣ်, မ့ၢ်မနုၤဂ့ၢ်မနုၤကျိၤလဲၣ်. ဘျီညါခဲန့ၣ် မိၤဆိဖးယီၢ်ပှၢ်န့ၣ် ဒီတကိးသၢဂၤန့ၣ် မၢလီၤပာ်ဒီးပှၤဒူဖိတဝီဖိကိးဒံကိးဂၤ, ဒူဖိတဝီဖိန့ၣ် ဖဲတစံၣ်လီၤဃ့လီၤဟးလီၤလၢၤဘၣ်နီၤ, မ့ၢ်မိၣ်သးဆံၣ်ဒီးဆံၣ်လၢဒၢးပူၤလီၤနီၤ, မိၣ်သးအ့ၣ်ဒီးအ့ၣ်လၢဒၢးပူၤလီၤ. မိၤဆိဖးယီၢ်ပှၢ်န့ၣ် ဟးတရံးဝဲတၢ်, မုၢ်ဟါလီၤန့ၣ် ဟးတရံး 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 ပှၤဒီနၤကျၢၤတုၤလၢမုၢ်ဝါန့ၣ်, ပှၤတထံၣ်ဝဲဒၣ်တၢ်ကဲထီၣ်သးနီတမံၤဘၣ်တဲဝဲ. ပှၤတထံၣ်လၢတၢ်ကဲထီၣ်သးနီတမံၤဘၣ်ဒီး ပှၤမိၤဆိဖးယီၢ်ပှၢ်န့ၣ် မုၢ်ဝါလီၤဒုးက့ၤမံဝဲဒၣ်က့လီၤနီၤ. တုၤမ့ၢ်လၢက့ၤမံ မံမံတပျၢ်ဖိလီၤဒုးတၢ် မုၢ်ထူၣ်မုၢ်ဃ့ဒီးဟိးထီၣ် ကတဲာ်ကတီၤထီၣ်ဝဲဒၣ်သးထီၣ်ကိၢ်မီၤပူၤ တဟါညါဒုးကဘၣ်ဟဲတီတီလီၤဝဲဒုး, မ့ၢ်တဟဲဘၣ်ဒုး ပှၤဒုးသၢသီအလွံၢ်သီဒုးကဘၣ်ဟဲ လၢညါခဲန့ၣ် ပှၤဝဲမၢလီၤပာ်ဒီးဒူဖိတဝီဖိလံ, ဘၣ်ဃးလၢတၢ်တဟါညါဒုး သုတၢ်လိၣ်တၢ်မဲာ်မ့ၢ်အိၣ်နာ်က့တပူၤလၢ်လၢ်န့ၣ် ကီၤလၤဒ့ဒုးတဘၣ်စံၣ်လီၤဘၣ်, တဲဝဲတၢ်နါရွဲၣ်ဒုးဘၣ်ဒီး သးကွၢ်ဒုး ဖးအါညါခဲ တဲကအိၣ်ညီလၢလွံၢ်ဒုယဲၢ်ဒုညါ, တၢ်ကးဝဲမဲာ်ညါန့ၣ် မ့ၢ်လၢပှၤတဝီလၢဃၣ်ဃၢၤန့ၣ် ကဟးအိၣ်ဘၣ်ဒီးယၤသ့ၣ်ညါဘၣ်, တဲဝဲဒၣ်ကဟဲဖဲခဲလၢာ်သ့ၣ်ညါဘၣ်. အအံၤဒုးအိၣ်ဒီးလၢပဘၣ်ပျီၢ်လဲၤလဲၤလီၤ, တဲဝဲတၢ်ပျီၢ်တၢ်မဒီဒီး ပဘၣ်ပျီၢ်ကိးဂၤဒဲး, ဝဲအံၤဒုး မ့ၢ်သးကမၤန့ၢ်ဧါတန့ၢ်ဧါဒုးတသ့ၣ်ညါဘၣ်, တၢ်နါတဒူၣ်ဒုး ဒ်ယံာ်ဒီးဒ်ဆူၣ်ထီၣ် ဒ်ယံာ်ဒ်ရးလီၤက့လီၤ, တဲဝဲဒၣ်. သနာ်က့ဒုး န့ၢ်ဂ့ၤတန့ၢ်ဂ့ၤဒုး သးမိၣ်သးထံၣ်ပၠးလၢသးမဲာ်တဘျီ, တဲဝဲဒၣ်. ဘၣ်ဃးဒီးလၢမိၤဆိဖးယီၢ်ပှၢ်န့ၣ် မုၢ်ဟါလီၤဒီး အီၣ်မ့ၤအီထံဝံၤလီၤဒီး တၢ်အကစၢ်တဝီဒ်သိးဒီး အတကိးခံဂၤတဝီလီၤဒီး ပာ်ဝဲဒ်သိးဒီးအကစၢ်တဝီယလီၤနီၤ. ဘျီညါခဲဒီတကိးသၢဂၤန့ၣ်တၢ် အဝဲပၢလီၤဝဲဒၣ်ကျိချံလၢအဂ့ၤအဂ့ၤထီၣ်ယလီၤနီၤ. ပၢလီၤပၢဝဲကျိချံလၢအဂ့ၤအဂ့ၤထီၣ်လီၤဒီးတၢ် ဒီတကိးသၢဂၤန့ၣ် ကဲ တဲဝဲဘၣ်က လီၤဝဲဒၣ်တဂၤတနၢၣ်တဂၤတနၢၣ်လီၤ. သ့ၣ်ညါခဲဒီး သုဝဲဒၣ်ဒီး သုပျၢ်ယခံအနံၣ်ပှဲၤယလါပှဲၤဒုးဘၣ်ဒီး သုနၢ်ပၢၢ်သုသ့ၣ်ညါလီၤတၢ်ဒုး ဖးဖးဂီၢ်လံက့မး လၢသုက ကလီကလးလၢသုကတၢ်ဘၣ်ယိၣ်တၢ်ဘၣ်ဘှီဒုး သုပျီၢ်သူၣ်ပျီၢ်သးဒုး ကအိၣ်ဒၣ်ယဲၢ်ဒီး, အသကိးသၢဂၤန့ၣ် တဲအီၤဘၣ်သကိးခံဂၤန့ၣ် တဲအီၤဘၣ်ကိၢ်လၢယဲၢ်ပၠးလီၤ သ့ၣ်ညါခဲဒုး, ဘၣ်ဝဲလၢပတၢ်အိၣ်မူပူၤဒုး ပနၢ်ပၢၢ်ထီၣ်မးဖးအါဖးဂီၢ်လံမး. တဘျီန့ၣ် က့ၤလီၤဟးဝဲဒၣ်န့ၣ်နီၤ, က့ၤလီၤဟးလၢတၢ်ခံးကျါန့ၣ် တဲဝဲဒၣ်န့ၣ် ဆၢကတီၢ်န့ၣ် ဘၣ်ဒီးလၢလါတကပီၤဒိၣ်ဒိၣ်ဘၣ် ဖဲလါန့ၣ် ခံးဝဲဒၣ်ကပီၤမူ, မၤသးကွၢ်ကၠိဝဲဒုး ဖျါတယံၤဒိၣ်ဒိၣ်ယဲၢ်ဘၣ်. အဃိညါခဲဒုးပှၤ နၤက့ၤလီၤလူၤ ယၤက့ၤလီၤလူၤ နၤက့ၤလီၤဆှၣ် ယၤက့ၤလီၤဆှၣ်လၢသဝီဃၢၤန့ၣ်တဲဒၣ်, ပှၤဒ်သိးဒီး မိၤဆိယီၢ်ပှၢ်န့ၣ်တဲဒၣ်, ပှၤတၢ်နါန့ၣ်ဟဲလီၤနီၤ, တၢ်နါန့ၣ်ဟဲလီၤဒုး ဒ်သိးဒီးကလံၤဟဲထီၣ်သွဲ သွဲသွဲ တၢ်နၢဆှံ တၢ်နၢပှၢ်ဘၣ်န့ၣ်နီၤ. တၢ်နါန့ၣ်ဟဲလီၤဘူးထီၣ်န့ၣ် တဲဝဲဒၣ်န့ၣ် ပှၤနၢဘၣ်ဝဲဒၣ်မိၤဆိယီၢ်ပှၢ်အကၠိကၠီယဲလီၤနီၤ. နၢဘၣ်ဝဲထံဃီန့ၣ် ပိာ်ဝဲပလဲၤထံဃီလီၤနီၤ, ဝဲပလဲၤလၢအဝဲတရံးအီၤလၢ သဝီခံလီၤတပၤန့ၣ်တဲဒၣ်, အဝဲတရံးလၢသဝီခံလီၤတပၤန့ၣ် ဘၣ်ဃးဒီးလၢတၢ်တပၤဒုး တၢ်တနၢဘၣ်နီတမံၤဘၣ်နီၤ. တုၤမ့ၢ်လၢတၢ်တနၢဘၣ်နီတမံၤအီၤလီၤဒုး ဝဲဝးလီၤဝဲဒၣ်လၢသဝီပူၤန့ၣ်နီၤ. ပှၤဝဲဝးလီၤလၢသဝီပူၤဘျီဒုးတၢ်, ပှၤဒူဖိသဝီဖိဒုး တစံၣ်လီၤလၢကီၢ်လီၤဒ့နီတဂၤဘၣ်ဒီးတၢ်, ဘၣ်ဃးဒီးလၢ မိၤဆိယီၢ်ပှၢ်အသကိးခံဂၤန့ၣ်နီၤ. အသကိးခံဂၤန့ၣ်တၢ် ဘၣ်ဝဲလၢဟးဆှၣ်တၢ်န့ၣ်နီၤ, ဟးဆှၣ်တၢ် ဟးဆှၣ်တၢ် ဟးဆှၣ်တၢ်, ပှၤတၢ်နါန့ၣ် ဝဲဟးလၢပှၤဒိးခီၣ်ထံးတၢ် ပှၤကညီန့ၣ် ပှၤကညီန့ၣ် တစံၣ်လီၤဘၣ်နီၤ, တစံၣ်လီၤဘၣ်ဘျီဒုး ပှၤဝဲလဲၤထီၣ်လၢပှၤဟံၣ်ပူၤန့ၣ်နီၤ, အဝဲလဲၤတကျီဝဲဒၣ်အကြဲးန့ၣ်နီၤ, လဲၤတကျီဝဲဒၣ်ကြဲးလီၤဒုး ကျီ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 , အတဲအီၤမတၤတဂၤလီၤ, ပှၤကးဝဲန့ၣ်နီၤ, ပှၤဒိးကစၢ်ကးအီၤမတၤတဂၤလီၤ, မိၤဆိယီၢ်ပှၢ်ခွါ, တသီဘၣ် တသဲဘၣ်နီၤ, တသီဘၣ် တသဲဘၣ်တၢ်, ဒ်သိးဒီး မိၤဆိယီၢ်ပှၢ်သကိးခံဂၤဒုး အိၣ်ဘိန့ၣ်ယဲလီၤနီၤ, လဲၤတုၤဘၣ်ပှၤဟံၣ်ဃီယဲလီၤ, အဒိးဘျီန့ၣ် ဂီၤထံးအံၤလီၤ. အိၣ်တဘျီန့ၣ် ပှၤဒိးကစၢ်န့ၣ် ကးဒၣ်န့ၣ် မိၤဆိယီၢ်ပှၢ်သကိးခံဂၤန့ၣ် နၢ်ဟူနီၤ. ဘျီညါခဲန့ၣ် မိၤဆိယီၢ်ပှၢ်သကိးခံဂၤန့ၣ် လဲၤဂ့ၤဘူးဒီးအသးန့ၣ် တၢ်လုၢ်လဲၣ်နီၤ, ပှၤမုၣ်ပှၢ်တဂၤ, ပှၤမုၣ်ပှၢ်တဂၤဒီး ကိးတၢ်ကးတၢ်ထၢတကုၢ်ကးမနုၤလဲၣ်နီၤ. ဘျီညါခဲန့ၣ် ပှၤမုၣ်ပှၢ်တဂၤန့ၣ် လဲၤကူၣ်ထီၣ်ဒီးကြဲးဒီးနီၤ. ပှၤဒိးကစၢ်န့ၣ် လဲၤကူၣ်ထီၣ်ကြဲးလီၤလၢတၢ်, ဒ်သိးဒီးတၢ်နါတခီခီန့ၣ် ဒီးကူၣ်ထီၣ်ကြဲးဒီး ဝဲပလ့ၤအီၤတၢ်မုၣ်ပှၢ်န့ၣ် ချုးပူၣ်ဒီးနီၤ. ဒီးချုးပူၣ်လီၤဒီး တၢ်မုၣ်ပှၢ်န့ၣ် ကိးမၤပူၤထီၣ်ဝဲ တိ တိ တိချုးဝဲဒၣ်သၢထံၣ်လီၤနီၤ. ဒီးချုးဝဲဒၣ်သၢထံၣ်လီၤဒီး တၢ်နါတခီခီန့ၣ် ဖီၣ်န့ၢ်လီၤဒီး တၢ်နါတခီခီညိလီၤလၢကီၢ်လီၤဒ့လီၤနီၤ. ညိလၢကီၢ်လီၤဒ့လီၤဒီး ပိာ်ဘၣ်လၢ ပှၤခံဂၤန့ၣ် လဲၤတုၤယဲလီၤဒီး တုၤလီၤဒီး တၢ်နါတခီခီန့ၣ် အိၣ်လၢ ကၠီၣ်လီၤလၢကီၢ်လီၤဒ့ဂီၤဒီး ကအီၣ်ဝဲလီၤနီၤ. ပှၤဒီသကိးခံဂၤန့ၣ် ကွၢ်န့ၣ် တၢ်နါမ့ၢ်နၤ တၢ်တခီခီလီၤဒီး ပှၤခံဂၤန့ၣ် ခးဝဲတခီခီလီၤနီၤ, တၢ် တၢ် ပှၤတၢ်နါတခီခီန့ၣ် ပရံးဝဲဘီလၢဒီးနီၤ, ရံးဝဲလီၤဒီး ဒ်သိးဒီးတၢ်မုၣ်ပှၢ်ဂၤန့ၣ် ထူၣ်ဖျဲးဝဲဒၣ်နီၤ. တၢ်မုၣ်ပှၢ်ထူၣ်ဖျဲးဒီး က့ၤစံၣ်ဝဲဒၣ်လၢ က့ၤထီၣ်စံၣ်ဝဲဒၣ်လၢဒၢးပူၤန့ၣ်နီၤ. ပှၤတၢ်နါတဒုန့ၣ် တဲဝဲတသံဘၣ်နီၤ, ပှၤဟိးထီၣ်ကပံၣ်ကပၣ် ကပံၣ်ကပၣ် ပှၤဒီသကိးခံဂၤန့ၣ်, ဒီသကိးခံဂၤန့ၣ် တကရီတံၢ်လီၤဝဲဒၣ်ကျိန့ၣ်, တံၢ်လီၤ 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 ဝံၤလီၤဒီး ခးဒီးဝဲဒၣ်တထံၣ်, ခးလီၤထံၣ်တၢ်ရံးကွံာ်ဘီ ပှၤရံးကွံာ်ဘီန့ၣ် တဲဒၣ်တုၤတဲာ်ထူန့ၣ် ဝဲခးန့ၣ် ဘၣ်ညီစုတပၤဒီးနီၤ, ဘၣ်ညီစုတပၤန့ၣ် တဲာ်ထူန့ၣ် တဲဝဲ ဘၣ်ညီစုတဲာ်ထူလီၤဒီး အစုန့ၣ်အိၣ်ဒံးတပၤန့ၣ် တဲဝဲ. ဘျီညါဝဲတၢ်နါဒုန့ၣ် လဲၤဟံးထီၣ်ဝဲအစုလီၤ ထီထီၣ်ဝဲဒၣ်ဒီး တၢ်ကဲထီၣ်ခံပၤဒဲးနီၤနၤ. ပှၤတၢ်နါဒုန့ၣ် က့ၤလီၤလၢကပံၣ်ကပၣ် ပံၣ်ပၣ် ဝဲတဂၤခး ခး နၤခး, ယၤတံၢ်လီၤကျိ, တံၢ်လီၤကျိဝံၤ ဝဲတဂၤခး, ဝဲတဂၤတံၢ်လီၤကျိ ဝဲတဂၤခး, ပှၤခး ခးခး တဲဝဲဒၣ်ပှၤ ဝဲနီၣ်ဘၣ်လၢ တၢ်နါဝဲဒု နမ့ၢ်ခးမိၢ်ပှၢ်ဒီး ခးတသံဘၣ် တဲဝဲဒၣ်. နဘၣ်ခးအသးညၣ်ပူၤဒၣ်ခိၣ်သၣ်ဃံလီၤ ခိၣ်ကဒိပူၤန့ၣ် ဒ်သိးဒီး ပသရၣ်ဖးယီၢ်ပှၢ်တဲပှၤကန့ၣ်ဒီး ဘျီညါခဲန့ၣ် ဝဲနီၣ်ဝဲန့ၣ်လီၤဒီးတၢ် ဝဲစံၣ်တြီၤလၢအမဲာ်ညါန့ၣ်, စံၣ်တြီၤလၢအမဲာ်ညါလီၤဒီး ဝဲခးဝဲတီတီ မဲာ်ချံဖၢၣ်ဆိန့ၣ် တၢ် တၢ် လၢဒ်ကီန့ၣ် တၢ်ရ့ကွံာ်ပြီအိၣ် ပှၤခိၣ်သၣ်ဃံန့ၣ် ခံခီကွၢ်ယဲန့ၣ်, ပှၤတဲအီၤဒ်မးလၢတၢ်သးတကုာ်ထီၣ်ဒ် ဝဲတပျၢ်ကဲဝဲနီၤ sorry ပှၤတၢ်နါတဒုန့ၣ် ခိၣ်သၣ်ဃံတဲဖးခံခီကွၢ်ဘျီဒီး တၢ်သံဝဲဒၣ်န့ၣ်နီၤ. ပှၤသံလီၤဒီး ဒ်သိးဒီး မိၤဆိယီၢ်ပှၢ်န့ၣ် တယာ်ဘၣ်လံ. မ့ၢ်ဝဲန့ၣ် ကျိသီၣ်ထံၣ်ပှဲၤန့ၣ် ဘၣ်မ့ၢ်လၢသးတကိးခံဂၤန့ၣ်လီၤ. ပှၤမ့ၢ်ခးဝဲသံယၤတသံဝဲတသ့ၣ်ညါဘၣ်နီၤ, ခးမ့ၢ်ကျိသီၣ်မ့ၢ်တၢ်ဘျုးထံၣ်ညါခဲဒီး ပှၢ်ဒ်သိးဒီး ပိာ်ဆိယီၢ်ပှၢ်သကိးခံဂၤန့ၣ် တဲဝဲဒၣ်ခးဝဲဒၣ်တၢ်တဒုဝဲန့ၣ် လၢဒ်သိးဒီး ပှၤဒၢးလၢအဃၣ်ဃၢၤတဖျၢၣ်န့ၣ် ဟဲထီၣ်ဒီးတဒုဒီးနီၤ, ဟဲထီၣ်တဒုဒီးခးပိာ်ဝံၤဒီး လၢပှၤမုၣ်ပှၢ်န့ၣ် ကိးမၤသူထီၣ်ဒီးဒၢးလၢန့ၣ်ဖျၢၣ်နီၤ, ကရီလဲၤစံၣ်ဒီးလံနီၤ, ကရီလဲၤစံၣ်လီၤဒီးတၢ်ခးဒီးလံနီၤ, ပှၢ်တၢ်တဒုဒုဒိၣ်ဒီးကဲနီၤ ခးဘၣ်ကီတကဲနီၤ တဲဘၣ်ခးတထံၣ်ထံၣ် တဘၣ်နီတမံၤဘၣ်နီၤ, ခးတထံၣ်တဘၣ်နီတမံၤဘၣ် ပှၢ်ဒ်သိးဒီးမိၤဆိယီၢ်ပှၢ်ဒီး ယဟ့ၣ်နီၤ ယဟ့ၣ်လီၤကိး ခံဂၤကျိချံလၢ်န့ၣ် ဖးက့ၤလံခးတန့ၢ်တၢ်ဒီးကျိသီၣ်တဘၣ်ဘၣ်န့ၣ်, တဘျီညါခဲန့ၣ် မိၤဆိယီၢ်ပှၢ်န့ၣ် က့ၤလီၤစံၣ်လံ, က့ၤလီၤစံၣ်ဒီးက့ၤလီၤစံၣ်, က့ၤလီၤစံၣ်ဒီးက့ၤလီၤစံၣ်, က့ၤလီၤစံၣ်တုၤလီၤ ပှၢ်တဲမၤသးဝဲလီၤ ပှၢ်တၢ်နါဒုဒု ပျ့ၤမး ပခးတနၢၤဘၣ် တဲဝဲဒၣ်, ပှၢ်ခးတနၢၤဘၣ်ဆိသးဂၤခးဂၤဒ်တဲ ပှၢ်ဝဲတၢ်မုၣ်ပှၢ်တဂၤန့ၣ် တၢ်နါဖီၣ်ကၠိဝံၤလီၤန့ၣ် တဲဝဲခးန့ၣ်က့ၤပိာ်ပိာ်န့ၣ် ဝဲတပျၢ်တၢ်မုၣ်ပှၢ်ဂီၤနီၤ, အဝဲအ့ၣ်ဝဲတၢ်မုၣ်ပှၢ်န့ၣ် ကိာ်ဘိန့ၣ် အီၣ်ဝဲဒၣ်ကသူၣ်န့ၣ် ကြီကြီကြီန့ၣ် ပှၤခးပိာ်ပိာ်န့ၣ် ဒ်သိးဒီးတဘၣ်တၢ်နီတမံၤဘၣ်နီၤ, ပှၢ်မိၤဆိယီၢ်ပှၢ်န့ၣ် ရိၣ်ဝဲဒီးမုၢ်မီၢ်န့ၣ် ချၢတဲဆိဒီးချၢတဲဆိန့ၣ် တၢ်လၢန့ၣ် ပှၢ်တၢ်လီၤထံးခံညီတၢၢ်လီၤနီၤ, လီၤထံးခံတၢၢ်လီၤဒီး ပှၢ်တၢ်ဟူးထီၣ်တရူးသးဖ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 း, အ့ဟ့န့ၣ် ယဟဲအီၣ်တၢ်ဒ်ကျီၢ်ဒ်ကျါဒ် နသုဟဲမၤစူး သုဟဲမၤတၢ်ယၤမၢဝဲယၤ, နသုကဲမနုၤလဲၣ် တဲဝဲ, နသုလဲၤဃုအီၣ် နသုလဲၤဃးဝဲဒၣ်ဃီန့ၣ် ယတမၤစူးတမၤတၢ်သုဘၣ်, ယဃုအီၣ်ယဃးဝဲဒၣ်ဒ်ယကျီၢ်ယကျါလီၤ သုမၤစူးသုမၤတၢ်ယၤ နသုယတမီၢ်ညါခဲဧါ, နသုသၢဂၤဒုးတပာ်မူသုနီတဂၤဘၣ်, ပှၢ်တဘျီညါခဲန့ၣ် ဟဲတဘျ့ကီးတၢ်န့ၣ် ဟဲတဘျ့ကီးတၢ်န့ၣ် ဘၣ်ဃးလၢမိၤဆိယီၢ်ပှၢ်န့ၣ် တဲဝဲဒၣ် တကျံးလီၤကျိတဝံၤဒံးဒီး တဝံၤဒီးဘျီဒီးအသကိးခံဂၤန့ၣ် ပလဲၤသးပူၤဒီး အဝဲန့ၣ်ဘၣ်လၢတ့လီၤကျိဒီးတနီၣ်ကွၢ်ဘၣ်နီၤ, မိၤဆိယီၢ်ပှၢ်န့ၣ် တ့လီၤကျိဒီးဘၣ်ဃးလၢတၢ်နါဒုန့ၣ် ဟဲကီး လၢချ့ချ့လီၤဒီး တၢ်ဒဲဝဲအီၤဒီး ဖျိးဝဲပအိၣ်ဝဲလၢနီၤ, ဖျိးဝဲပအိၣ်ဒီးကိးဒီးအိၣ်အီၣ်အီၣ်ပှၢ် ကိးလီၤတခီလၢအသုးနီၤန့ၣ် တၢ်ဘၣ်ဒိထီၣ်လၢအဒၢးနီၤ တၢ်နါတဒုန့ၣ် အဆူၣ်မးယလီၤတဲဝဲ ပှၢ်စးတမ့ၢ်လၢတၢ်နါဒၢးလီၤဒီး ပှၢ်ဝဲမူယိာ်နီၤ မူယိာ်လီၤဒီး ပှ့ၤ ကွၢ်ဝဲဒၣ်တၢ်နါတဒုဒီးကလဲၤအ့ၣ်ဒီးလီၤမုၢ်နၤ, ကလဲၤအ့ၣ်ပသရၣ်ဒီး ပှၢ်ခံဂၤန့ၣ် ခးတပျုာ်ဝဲဒၣ်ထံၣ်န့ၣ် ခးဝဲဒၣ်ဒီတကိးခံဂၤန့ၣ် ပှၢ်တၢ်နါတဒုန့ၣ် မတၢၢ်ညါကဲနၤ, ပှၢ်မတၢၢ်လီၤဒ်သိးဒီး မိၤဆိယီၢ်ပှၢ်န့ၣ် ဝဲနီၣ်လီၤတၢ်အီၣ် တၢ်နါဒုနီၤ ကွၢ်ဃီအီၣ် တၢ်နါတဒုဒု နၤဒုတမီၢ်ညါခဲမးနီၤ ဘျီညါခဲန့ၣ် တကိးခံဂၤန့ၣ် ကရီလဲၤကွံာ်ထီၣ်ဝဲဒၣ်အီၤန့ၣ်နီၤ, ဟ့ တကိးတကိး ဟိးထီၣ်ချ့ဒု ဟိးထီၣ်ချ့ဒု, နဘၣ်ဒိဖးဆါညါ နဘၣ်ဒိမ့ၢ်တဆါဘၣ်ဒီး ဟိးထီၣ်မ့ၢ်ချ့ဒု, ဟဲဃီၤဒု နတဲဟဲဃီၤလံ, ဟဲဃီၤဒၣ်ဝဲစံၣ်ဃီ တဲဝဲစံၣ်ဃီ, ပှၢ်သးစံၣ်တကဲဒံးဘၣ် သးဘၣ်ဒိဆါဒုမး တဲဝဲ, ဘျီညါခဲန့ၣ် အတကိးတဲအီၤမ့ၢ်စံၣ်ဒီးစံၣ်ပူၤဃီဒု, တကိးကၠိဝံၤဒီးန့ၣ် တဘၣ်ဖီၣ်သးဘၣ် တဲဝဲ တဘၣ်ဖီၣ်သး စံၣ်ပာ်စၢၤ စံၣ်ပာ်စၢၤ, သးဝဲန့ၣ် သးသံဒၣ်ဝဲ တဲဒီးသုခံဂၤန့ၣ် သုအိၣ်မူန့ၣ် သုအိၣ်မူဒၣ်ဝဲ တဘၣ်ကိၢ်ဘၣ်လၢသးဂီၢ်န့ၣ်, သးမ့ၢ်သံနာ်က့ဒုး သးသံမ့ၢ်ဘ့ၣ်လီၤလၢတၢ်နါ, သးမ့ၢ်သံလၢတၢ်နါတခီခီၣ်စုခံန့ၣ် တလိၣ်ဘၣ် သးသံဒၣ်ဝဲ တဲဝဲ တဘျီညါခဲန့ၣ် ပှၢ်တၢ်နါတဒုန့ၣ် နံၤဒီးဟါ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 ဟဲဃီၤဒုဒီး, တဘျီညါခဲဒု နကဲဒၣ်လၢပှၤကတဂၤလၢအမၤနၢၤညါတၢ်, လၢယမိၢ်ယပၢ်တဲကိၤယၤန့ၣ်, ပှၤမၤတိၢ်ဝဲဒၣ်ယခီၣ်န့ၣ် နၤလီၤ, နၤလီၤ, တတုၤလၢတနံၤညါခဲဒု တၢ်သံဒီးနၤန့ၣ် နကဘၣ်တုၤ, ဘျီညါခဲန့ၣ် ပှၢ်ဝဲလဲၤနံၤဆဲးအဲၣ်ဝဲဒၣ်ဖဲမိၤဆိဖါယီၢ်ပှၢ်ခီၣ်ထံးန့ၣ်, မိၤဆိဖါယီၢ်ပှၢ်ဒုးပာ်သးဒ်သိးဒီးတနီၣ်သးဘၣ်န့ၣ် နီၢ်ကသါဝဲတဖျၢၣ်တဖျၢၣ်နီၤ, ကသါတဖျၢၣ်တဖျၢၣ်လီၤဒီးဝဲ မိၤဆိယီၢ်ပှၢ်န့ၣ် ထုးထီၣ်ဝဲဒၣ်ဒီလၢအထၢၣ်ဧိၤနီၤ, အဒီတဘ့ၣ်န့ၣ် တဲဒၣ်ဒီကၠိဒီကမီၤလီၤနီၤ, ကဲဝဲဒၣ်အပၢ်လူညါခါန့ၣ် ပာ်တီန့ၢ်အီၤ ဒီးအ့ဒီဘ့ၣ်ယလီၤ ဒီဝဲန့ၣ်နီၤ ဘျီညါခဲန့ၣ်တၢ် မိၤဆိယီၢ်ပှၢ်တၢ်အိၣ်လၢအထီခိၣ်နီၤ, အဝဲကသါဝဲဖျၢၣ်ဖျၢၣ်ဝဲကွၢ်တၢ်လၢမဲာ်ဘ့ၣ်ကဆိဝဲနီၤ, ပှၢ်တၢ်နါခီခီၣ်ဒုန့ၣ် ဟဲဃီၤဖြီ ဖြီ ဖြီ ဖြီဒီးဟဲကြၢးတ့ၢ်လီၤဝဲဒၣ် မိၤဆိယီၢ်ပှၢ်နီၤ, ဒီးကအ့ၣ်လီၤဝဲဒၣ်ကိာ်ဘိန့ၣ် တဲဒၣ်, ကအ့ၣ်လီၤဝဲဒၣ်ကိာ်ဘိန့ၣ် မိၤဆိယီၢ်ပှၢ်န့ၣ် ကလၢထီၣ်ဝဲဒၣ်ဒီလၢအထၢၣ်ဝဲန့ၣ်နီၤ, ကလၢထီၣ်ဘျီဒီးတၢ် မိၤဆိယီၢ်ပှၢ်န့ၣ် ဒီးတၢ်နါကြၢးတ့ၢ်လီၤန့ၣ် ဝဲဆဲးထီၣ်ဝဲတီတီသးညၣ်ပူၤန့ၣ် သးညၣ်ပူၤန့ၣ် ကၠီလၢတၢ်နါတၢ်ဒိၣ်န့ၣ် အပ့လ့ကဲထီၣ်ထံဃီန့ၣ် ဒ်သိးဒီး မ့ၣ်အူလၢကဲတပျီလီၤန့ၣ်နီၤ ဝဲဆဲးဝဲဒၣ်သးညၣ်န့ၣ် တၢ်နါဒုန့ၣ် ပ့လ့ကဲထီၣ်ကိးမသူအၢ တၢ်ပျၢ်ပူၤလီၤန့ၣ် ပှၢ်ဒ်သိးဒီးဒီမ့ၢ်န့ၣ် ဝဲပိၢ်ဖးထီၣ်န့ၣ် ဒ်သိးအပူၤလီၢ်န့ၣ်နီၤ, တၢ်ပူၤလီၢ်ဒီ ဆဲးဝဲဒီးဒီန့ၣ် ဒီအပူၤလီၢ်န့ၣ်နီၤ, ဒီအလီၢ်န့ၣ် ပိၢ်ဖးထီၣ်ဘျီဒီး ထီၣ်လၢလီၤဒီး တၢ်နါဒုးန့ၣ်သံဝဲဒၣ်နီၤ, တုၤမ့ၢ်လၢတၢ်နါသံလီၤဒီး မိၤဆိယီၢ်ပှၢ်န့ၣ် တဲန့ၢ်ဝဲဒီလၢထၢၣ်ပူၤန့ၣ်, ဘၣ်ဃးလၢတၢ်နါတဒုဒီး ယမ့ၢ်တလီလ့ၢ်နၤတမီၢ်ဘၣ်ဒီး နၤဒုးတမ့ၢ်လၢနတသံဘၣ်ဘၣ်, တဲဝဲ, ဆှးတပှၢ်လီၤတၢ်နါဝဲဒုး, ပှၢ်တၢ်နါဝဲဒုး အတကိးဒုးကဘၣ်အိၣ်န့ၣ်, တဲဝဲဒၣ်, တနၢ်မ့ၢ်က့ၤဒုး အိၣ်ဂ့ၤတအိၣ်ဂ့ၤ, မ့မ့ၢ်တၢ်နါဝဲဒုး ဟဲနာ်က့ၤဒုး တဒုးဟဲနၤနီတထံၣ်လၢၤဘၣ် တဲဝဲ, ဘၣ်ဃးလၢပှၤဒူပှၤတဝီ တရၢအံၤဒုး တၢ်ကကွၢ်ထဲသ့ခဲလၢာ်လီၤ. တၢ်နါဒုးအိၣ်ညါန့ၣ် မီၢ်မီၢ်ညါမ့ၢ်ဝဲလဲၣ်နၤတဲ, ပှၢ်ဝဲပှ့ၤထီၣ်လံနၤ သ့ၣ်ညါဒီးအဝဲ တထံၣ်ဘၣ်လၢအဖိ တထံၣ်ဘၣ်လၢအမါ တထံၣ်ဘၣ်လၢ အမံၤပှၢ်ခံန့ၣ်ဘၣ်ဒီး အဝဲသူၣ်ဘၣ်ဖှီၣ် အဝဲသးဘၣ်ဖှီၣ်ယါန့ၣ်နီၤ ဒီတကိးသၢဂၤန့ၣ် ပှၤက့ၤတဲလီၤသး ပလဲၤနာ်က့ၤလၢပမါအိၣ်ဒီး ပတထံၣ်ဘၣ်ပမါလၢၤဘၣ်, ပလဲၤလၢပဖိနာ်က့ၤဒီး ပတထံၣ်ဘၣ်ပဖိလၢၤဘၣ်, မ့မ့ၢ်ပတကိးသၢဂၤဒီး သံဒၣ်ဝဲလီၤညါခဲတလီၤကီလိာ်သးလၢၤဘၣ်. ပကလဲၤစ့လဲၤမၤပျီကွံာ်တၢ်နါအလီၢ်အကျဲဒ် လၢအလီၢ်အကျဲန့ၣ် ပကလဲၤဃုအမး အိၣ်တၢ်လီၢ်တၢ်ကျဲဝဲလဲၣ်, ကဲပကဒ်လီၤ သ့ၣ်ညါခဲဒီး တမၤဘူးတၢ်လီၢ်လၢဖဲဘၣ်. လီၤညါခဲန့ၣ် လဲၤဝဲလၢမုၢ်နၤန့ၣ်နီၤ လဲၤ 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 လဲၤမုၢ်ဝါ, မုၢ်ဝါလၢလဲၤတ့ၢ်တ့ၢ်လီၤ ပလၢသးပှ့ၤထီၣ်တၢ်ကျီန့ၣ် လဲၤ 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 လဲၤ, ပှၢ်မုၢ်ဝါလီၤဒ်သိး ပှၤဒူဖိတဝီဖိန့ၣ် အၢၣ်ဝဲ ဖးယီၢ်ပှၢ်ဒီး မိၤဆိယီၢ်ပှၢ်ဒီးတကိးခံဂၤမးလဲၤဝဲလဲၣ်, တၢ်နါဒုးဂၤထံၣ်နၤသံ, တၢ်နါကၠီၤခီ ပှၤတယာ်တဘၣ်လၢၤဘၣ်နီၤ. ဘျီညါခဲန့ၣ် ဒူဖိတဝီဖိန့ၣ် ဟးကးလီၤဝဲဒၣ်သးနီၤ, ဟးကးလီၤဝဲဒၣ်သးန့ၣ် တကျၢၤနီတဂၤဘၣ်တဲ, တကျၢၤနီတဂၤဘၣ်ဘျီဒုးသး, မၤတဘၣ်ဘၣ်တၢ်တကျၢၤဘၣ်ဘျီဒုး ဘၣ်ဃးလၢပှၤဒူဖိတဝီဖိဒီး ဘၣ်ပျံၤဝဲဒၣ်လၢအလီၢ်ခံန့ၣ် ဖးယံာ်န့ၣ်နီၤ, ဆိကမိၣ်လၢတၢ်နါန့ၣ် ကဟဲဘၣ်ကီဒံးဧါ, မ့ၢ်ကၠီၤဘၣ်ကီ ပှၤသၢဂၤန့ၣ်နီၤ, ပဆိကမိၣ်ဒ်န့ၣ်နီၤ. ဘၣ်ဃးဒီးလၢပှၤသၢဂၤန့ၣ် တဲဒၣ်ဝဲလူၤပျၢ်ဝဲဒၣ်န့ၣ် လူၤပျၢ် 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 တုၤဝဲဒၣ်လၢ အဝဲဒ်သိးလၢ ဖးယီၤပှၢ်ဝဲလဲၤမၤသံဝဲဒၣ်လၢ ညါခါအလ့ဖးဒိၣ်လီၤနီၤ. ပှၢ်လဲၤစဲးကွၢ်ဝဲဒၣ်လ့တဖျၢၣ်န့ၣ်ပူၤဒီး ပှၢ်လ့တဖျၢၣ်န့ၣ် ဘၣ်ဃးလၢတၢ်ဃံတၢ်ကွဲ ပှၤကညီဃံပှၤကညီကွဲ ဆၣ်ဖိကီၢ်ဖိအဃံကွဲဒီး တဲဝဲပူထီၣ်တပူၤတပူၤလဲၣ်. ပှၢ်ကွၢ်ဝဲဒီးတၢ်လီၢ်တၢ်ကျဲဒုးအိၣ်နၤ, ပှၤညါခဲန့ၣ် ပကဘၣ်အိၣ်ခိးလီၤတဲဝဲ, မ့မ့ၢ်လၢအလဲၤဃုအီၣ်လဲၤဃးဝဲဒၣ်ဒီး ကဘၣ်က့ၤ ဒီတကိးသၢဂၤန့ၣ် အိၣ်ခိးဝဲဒၣ်န့ၣ် အိၣ်ခိး အိၣ်ခိးတုၤလၢမုၢ်ဟါန့ၣ်နီၤ. ပှၢ်မုၢ်ဟါလီၤလီၤန့ၣ် တဲဒၣ်ကလံၤဖိဟဲထီၣ်သွဲ တၢ်နၢဆှံတၢ်နၢပှၢ်ဘၣ်လံ. ပှၢ်မိၤဆိယီၢ်ပှၢ်န့ၣ် တယာ်ဘၣ်လံ. မတၢ်နါဝဲဒုးဟဲက့ၤလံ တဲဝဲဒၣ်. ဒီတကိးသၢဂၤဒုး အိၣ်ခိးလီၤမ့ၢ်ဃ့ မ့ၢ်အဒိၣ်အထီအပံအကျၢၤဒုး ပတသ့ၣ်ညါဘၣ် တဲဝဲဒၣ်. ပှၢ်ဘၣ်ဃးဒီးလၢတၢ်နါတဒူၣ်န့ၣ် တဲဝဲဒၣ် အဝဲဟဲက့ၤမိၢ်တုၤလီၤဒီး ဝဲနၢဘၣ်ဝဲဒၣ်မိၤဆိယီၢ်ပှၢ်အကၠိအကၠီယဲလီၤနီၤ. ဟီၣ်ခိၣ်န့ၣ်လဲၤဒၣ်ကိၢ်သွါ လၢချံၣ်ထံၣ်ထံၣ် ကိၢ်ထံၣ်ထံၣ်, အဝဲတယာ်ဝဲဘၣ်အံၤလီၤနီၤ. ပှၢ်ဘၣ်ဃးလၢမိၤဆိယီၢ်ပှၢ်ဒီး ဟဲတုၤလၢတၢ်လီၢ်ပူၤလံ ဟဲအိၣ်ခိးပှၤလီၤ, က့ၤတဘူၣ်လၢၤဘၣ်. ဘျီညါခဲန့ၣ် ဝဲက့ၤကဒါဒီးလီၢ်ခံန့ၣ် ပှၢ်ဟဲက့ၤဝဲတဒၣ်တဒုဒုဒီး နၢဘၣ်မိၤဆိလီၢ်လီၤဒီးက့ၤကဒါလီၢ်ခံန့ၣ်နီၤ. ပှၢ်မ့ၢ်ဘၣ်တဲလၢမိၤဆိယီၢ်ပှၢ်န့ၣ် အိၣ်ခိးအိၣ်ခိးတနံၤဘၣ်တနံၤ တသီဘၣ်တသီ တုၤဝဲလၢမုၢ်ဟါတဘ့ၣ်ဘ့ၣ် တဘ့ၣ်ဘ့ၣ်န့ၣ် အိၣ်ဝဲဒၣ်န့ၣ် တနွံနၤ တဲဝဲဒၣ် တနွံလီၤဒီး ပှၤတထံၣ်ဝဲဒၣ်နီတဒုဘၣ်. တၢ်နါဝဲဒုးတအိၣ်ဘၣ်ဒီးတသ့ဘၣ် တဲဝဲဒၣ်. တၢ်တဟါန့ၣ်ဒီး တၢ်နၢဘၣ်ယၤဒီး ကဘၣ်ဟဲက့ၤဘူး, နၢဘၣ်သးဒီး အိၣ်ဘၣ်သးဒိၣ်မး တဲကဘၣ်ဟဲက့ၤ ဘၣ်အိၣ်ဒံး, တအိၣ်ဘၣ်ဒီးတသ့ဘၣ် ကဘၣ်ဃု တဲလၢဒီပုၢ်ဝဲၢ်သကိးသၢဂၤန့ၣ် ဘျီညါခဲန့ၣ် ဃုထီၣ်လံ ဒီတကိးသၢဂၤန့ၣ် ပှၢ်အီၣ်မ့ၤတချုး အီထံတချုးဘၣ် လူၤဃု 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 sorry နီၤ, ပမ့ၢ်ဘၣ်တဲနီၤ ဒ်သိးလၢ ဒ်သိးဒီး မိၤဆိယီၢ်ပှၢ်အဒီတကိးသၢဂၤန့ၣ် လၢအမါတပၤနီၤ, လၢအမါတပၤန့ၣ် တဲဝဲဒၣ်အဖိခွါန့ၣ် သ့ဒိၣ်ထီၣ်လံနီၤ, ကးပျးဝဲဒၣ် အမိၢ်န့ၣ်နီၤ, တမ့ၢ်ဘၣ် မိၢ်တဲ စးထီၣ်မ့ၢ်လၢယနီၢ်ဆံးခါတုၤလၢယနီၢ်ဖိသၣ်ခွါဖိထီၣ်အံၤန့ၣ် ယထံၣ်မးထူ ယမိၢ်လီၤ မ့ၢ်ယပၢ်နၤတၢ်လဲၤယဖဲလဲၣ် တဲဒၣ်. ဒ်သိးဒီးအမိၢ်န့ၣ်တဲပျးဘၣ်န့ၣ် ဘၣ်ဃးဒီးလၢနပၢ်န့ၣ် တမ့ၢ်လၢပှၤယိပှၤတီဘၣ် တဲဝဲဒၣ်. စးထီၣ်မ့ၢ်လၢအခီၣ်ထံးခါန့ၣ် မိၢ်န့ၣ်တဲပၠးဝဲန့ၣ်နီၤ, ပမ့ၢ်တဲဒီး ဒ်သိးဒီးတဲကျီၢ်က့ၤလီၤနီၤ, တဲကျီၢ်က့ၤလီၤလီၤဒီး ဝဲထီထီၣ်တလၢနီၤ, ဝဲတဲပၠးဝဲအဖိန့ၣ် တတီၤဘၣ်တတီၤ တတီၤဘၣ်တတီၤနီၤ, ပှၢ်ဒီးမူခိၣ်စူၤဒိၣ်နီၤ ဘၣ်ပ့ၤကဲဖိနီၤ, sorry လီၤ. ဘျီန့ၣ် မိၤဆိယီၢ်ပှၢ်အဖိခွါန့ၣ် ကးဝဲဒၣ်အမိၢ်န့ၣ်, အမိၢ်န့ၣ်တဲပၠးဝဲဒၣ်တၢ်ဂ့ၢ်န့ၣ် တတီၤဘၣ်တတီၤ တတီၤဘၣ်တတီၤနီၤ, ပှၢ်ဘၣ်မနုၤလဲၣ်, မိၢ်တဲဝဲဒၣ်တၢ်ဂ့ၢ်ကၢ်န့ၣ်လီၤဒီး တၢ်လၢတခီတဘျီဒီး နဘၣ်ခွ့လိာ်လိာ်သးအံၤဒီး နကဲဒီမိၢ် နကဲဒီဝၤဒီး တဲဝဲဒၣ်, ခဲဒုး တၢ်တထံၣ်ဘၣ်သးပၢ်ဘၣ်ဒီး သးသးတမုာ်ဘၣ်, တဲဝဲဒၣ် သးမိၣ်သးထံၣ်သးပၢ် ခဲဒုးသးခးဃုဒၣ်ဝဲသးပၢ်လီၤ တဲဝဲဒၣ်. အမိၢ်တဲအီၤ ဘၣ်ဃးဒီးနပၢ်န့ၣ်လဲၤဃုတဂ့ၤ, ဖိခွါဧၢ နနီၢ်သ့ဒိၣ်လံဒီး နအိၣ်ဒီးမိၢ်ဖဲအံၤဒီး အါ အိၣ်နနၤသ့ၣ်ဘၣ်ဒီး တၢ်တယာ်တၢ်ခိၣ်တၢ်ခံတဘၣ်ဘၣ်, တဲဝဲဒၣ် ဒ်သိးဒီးသးကထံၣ်ဘၣ်ဝဲဒၣ်သးပၢ်န့ၣ်, နသုဝဲဒၣ်န့ၣ် နကဲနကသူပှၤပိာ်နာ်က့ဒီး နဒူသဝီသ့ၣ် နတဲဘၣ်သ့ၣ်ညါလိာ်သးဒီး တဲဝဲဒၣ်, နတၢ်ကမၣ်တခီတဘျီန့ၣ် နကဘၣ်ခွ့လိာ်လိာ်သး, တဲဝဲဒၣ် ပှၤကညီန့ၣ် တပူၤဒီးတၢ်ကမၣ်နီတဂၤဘၣ်, နကဲနာ်က့လၢပှၤယိပှၤတီ နကဲနာ်က့လၢပှၤသူပှၤပိာ်န့ၣ် တၢ်ကမၣ်တဂၤတဘျီန့ၣ် ကဘၣ်အိၣ်ဒၣ်ဃီ, ခါဒုးနသူ နသုသူၣ် နသုသးဒုးဘၣ်ဒီး ကလဲၣ်ဃီလဲၣ်, ယပၢ်န့ၣ် ဟးက့ၤတသ့ ဟးက့ၤတဘၣ်ဒီးန့ၣ်, ခါဒုးဒ်သိးဒီး ယကထံၣ်ဘၣ်ဝဲဒၣ်ယပၢ်န့ၣ် ယကဘၣ်လဲၤဃုအီၤလီၤ, တဲဒၣ်. ဘျီညါခဲန့ၣ် ကိးဒီးဝဲလိာ်သးဒီပုၢ်ဝဲၢ်ခွါသၢဂၤန့ၣ်, ကဲ တဲဝဲဒၣ် ခါဒုးပကဘၣ်လဲၤဃုက့ၤပပၢ်လီၤ, တဲဒၣ်. ပမိၢ်တၢ်ဝဲပကျဲနာ်က့ဒုးတန့ၢ်ဘၣ်, တဲ ပကဘၣ်ဃုဒီးပကဘၣ်ဃုလီၤ. ပမ့ၢ်ထံၣ်က့ၤပပၢ်ဒီး ပသူၣ်ကမုာ်ပသးကမုာ်, တဲ ဘၣ်ဃးလၢပတထံၣ်က့ၤဒီး ပမိၢ်ပပၢ်ပပၢ်ဘၣ်ဒီးသးတမုာ်ဘၣ်. တၢ်လၢပမိၢ်အိၣ်ဒီးပပၢ်ကဘၣ်အိၣ်, တဲ ပပၢ် ပမိၢ်အိၣ်ပပၢ်တအိၣ်ဘၣ်ဒီး မ့မ့ၢ်လၢလီၤဖးလၢသံ မတၤဒုးပတဲတမံၤဒီးအံၤ, လီၤဖးလၢတၢ်ပိာ်တၢ်တဲတစဲးတမှဲလီၤဒီး ဝဲပာ်လုၢ်ပာ်ပှ့ၤဝဲဒၣ်တဘၣ်န့ၣ် သးမိၢ်သ့ၣ် မ့ၢ်ယၤန့ၣ်တဲဝဲ, သုကနၣ်တဘၣ်အီၤ ယတဲသုန့ၣ်, ဒ်သိးဒီး မိၤဆိယီၢ်ပှၢ်ဖိခွါန့ၣ် တဲဝဲဒၣ်အပုၢ်သၢဂၤန့ၣ်လီၤ. အါ မ့ၢ်ဝဲ မ့ၢ်ဝဲ တဲဝဲ, ကၠီကၠီ နမ့ၢ်လဲၤဒုးပလဲၤဝဲသု တဲဝဲ, အါ ဘၣ်လဲၤဝဲသု တလဲၤဝဲဒုးသ့ဝဲလဲၣ် တဲဝဲဒၣ်, ပကဘၣ်လဲၤဃုက့ၤပပၢ်ဒီး ဘျီန့ၣ် အမိၢ်ကြီနာ်က့အကျဲဒုးတန့ၢ်ဘၣ်, ဘျီန့ၣ် အဝဲလဲၤဒီးလဲၤလီၤနီၤ, ပှၤဝဲလွဲ လွဲ လီၤတၢ်သးထီၣ်မဲာ်လၢဟးကပၤက့ၤဝဲဒၣ် အဒူအတဝီလီၤဒုး, ဟးဝဲဒၣ်ဂ့ၢ်သူကျါ ဂ့ၢ်ဂီၤကျါန့ၣ်နၤ တဲဝဲဒၣ် ထွဲမးထွဲ ထွဲမးထွဲ, အပၢ်အီၤဒုးဟးလူၤဝဲဒၣ် တၢ်နါတခီခီဒုးက့ၤလီၤနီၤ, ဒ်သိးဒီးကချုးဝဲဒၣ်န့ၣ် ဟးဃု ဟးဃုဒ်သိးဒီးအပၢ်ဒီတကိးသၢဂၤ ဒ်သိးဒီးဟးဃုဝဲဒၣ်တၢ်နါတခီခီတဒူၣ်န့ၣ်, ကမၤလီၤတိၢ်ဝဲဒၣ်တၢ်နါတခီခီဒူၣ်န့ၣ်, ဒ်သိးဒီးတၢ်နါတခီခီဒူၣ်န့ၣ် ဆူမဲာ်ညါန့ၣ်, အဆွေအမျိုးအချံအစၢၤအိၣ်ဒၣ်ဝဲတဂ့ၤ, မ့ၢ်ပာ်ဝဲဒၣ်အချံအစၢၤဆွေမျိုးန့ၣ်, ဒ်ယံာ်ထီၣ်အါထီၣ်အါထီၣ်အါထီၣ်လီၤန့ၣ် ဘၣ်ကိးဘၣ်ခဲလၢပှၤဒူဖိပှၤတဝီဖိလီၤ. ပှၤဒ်သိးဒီးအဝဲကမၤလီၤတိၢ်ဝဲဒၣ်န့ၣ် ဟးဃုက့ၤလီၤဒီတကိးသၢဂၤန့ၣ် တဲဒၣ်မိၤဆိဖးယီၢ်ပှၢ်န့ၣ်, ပှၤလွဲ လွဲ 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 ပှၤတုၤဝဲလၢ တၢ်လူၢ်ဖးဒိၣ်တဖျၢၣ်န့ၣ် ဒ်သိးဒီးတၢ်လီၤဒ့ပူၤန့ၣ်နီၤ, တၢ်လီၤဒ့န့ၣ် တဲဒၣ်တၢ်လီၤဒ့ပူၤန့ၣ် အိၣ်ဒီး ထံဖိကျိတကျိအံၤ, ဘၣ်ဃးဝဲတၢ်ဒ့ပူၤန့ၣ်, တၢ်လီၢ်ခုၣ်တၢ်လီၢ်မုာ်မး, တဲဒၣ်နကွၢ်စိလီၤတၢ်လၢန့ၢ်ပာ်တဖျါဖးယံၤ, နကွၢ်စိလီၤတၢ်လၢန့ၢ်ပာ်တဖျါဖးယံၤ, တၢ်လီၢ်န့ၣ် တၢ်လီၢ်ခုၣ်ခုၣ်ဒီးမတၤဒီးကလံၤဖိဟဲထီၣ်ကသုၣ်ကသုၣ်, နလဲၤအိၣ်ဘှံးနလဲၤအိၣ်ခုၣ်သ့ၣ်မုာ်မး, ဆၣ်ဖိကီၢ်ဖိသ့ၣ်ဟဲအိၣ်မုာ်မး, တဲတၢ်လီၢ်တလီၢ်န့ၣ် တၢ်လီၢ်ဖဲသ့ၣ်ဖးဒိၣ်တခိၣ်ခီၣ်ထံးန့ၣ် တၢ်လီၢ်ခုၣ်ယဲ တၢ်အိၣ်ဝဲပျီစွဲလၢန့ၣ်, နကွၢ်မ့ၢ်လၢပှၤခွဲးလ့ၤပှၤခွဲးပျီဝဲဒၣ်န့ၣ်, တဲဝဲဒၣ် ပှၤဒ်သိးဒီး မိၤဆိဖးယီၢ်ပှၢ်အဖိခွါန့ၣ် တဲဒၣ်, စးထီၣ်မ့ၢ်လၢဟဲထီၣ်တုၤဖဲတၢ်ပျိခိၣ်လီၤဘျီဒီး တဲတၢ်လီၤဒ့လီၤန့ၣ် ပှၤတဲဒၣ်တမ့ၢ်ဘၣ်, ဒီပုၢ်ဒီဝဲၢ်ဧၢ, တဲဒၣ်ပအိၣ်ဘှံးအိၣ်သါဖဲတၢ်ခုၣ်လီၤ ဘၣ်ဒီးတၢ်မုာ်တၢ်ခုၣ်တၢ်ကသုၣ်တၢ်ကသုၣ်ဒၣ်မး, ပဟးတၢ်ဒုးတၢ်ကိၢ်တၢ်ဂီၤဒီး ပလီၤဘှံးလီၤတီၤယဲ ပတဟးဘၣ်ကလၢကစၢၢ်ကလိကြီကြီအံၤဘၣ် တဲဝဲ, တၢ်လီၢ်တၢ်ကျဲဒုး ဒ်သိးဒီးယမိၢ်တဲယၤဒုး, ယပၢ်ဒုးကဲဒၣ်တၢ်လၢမိၤဆိဒီးတၢ်လီၢ်ရၢၢ်ဒီး ဟးဝဲကဘၣ်ဘၣ်, ကဘၣ်မ့ၢ်ဝဲယပၢ်ခီၣ်လီၢ်လဲၤလဲၤလီၤ တဲဝဲ အမ့ၢ်ဝဲဒီးကၠီကၠီ တဲဝဲ နတဲန့ၣ်ဘၣ်လီၤ. ပှၤပုၢ်ခံဂၤဒုးဃူအီၤတပှၤယဲလီၤ. ဘျီန့ၣ်မံနီၤအိၣ်ဘှံးဝဲဒၣ်ဒီး ဒီပုၢ်ဝဲၢ်သၢဂၤန့ၣ်မံဘၣ်ဝဲသးန့ၣ်နီၤ, တၢ်ကတဟးညီနုၢ်လၢကစၢၢ်ဘၣ်ဒီး ဟးတၢ်လီၢ်န့ၣ် မၤသးလဲၤထီၣ်ဒီးကလံၤဟဲကသုၣ်ကသုၣ်, ဒီးတၢ်ချံ ချံချံဒီးအိၣ်ဒၣ်ဒီးထံဖိကျိဖိဒီး အီထံအီနိလီၤ လဲၤထီၣ်မံနီၤဝဲဒၣ်ဒီးမံဘၣ်ဝဲသးန့ၣ်နီၤ. ပှၢ်ဘၣ်ဃးဒီးလၢမိၤဆိဖးယီၢ်ပှၢ်ဒုး ပှၢ်ဒီတကိးသၢဂၤန့ၣ် လွဲမးလွဲ လွဲမးလွဲ. ပှၢ်တဲလီၤသးကလဲၤထီၣ်လၢတၢ်ဒ့ပူၤလၢန့ၣ်နီၤ လဲၤထီၣ်ကွၢ်ကၠိလီၤသးဒ် တၢ်ဒ့ပူၤလၢန့ၣ် လၢခံလၢညါလၢပှၤထံအိၣ် ခါဒုးမးထံအိၣ်ဒီးအိၣ်ဒီးအသ့ၣ်ညါလၢၤဘၣ် တဲဝဲတဟဲဘၣ်ဘၣ်ဒီးဖးယံာ်လံ. ပလဲၤကွၢ်ကွၢ်တၢ်လီၢ်တၢ်ကျဲလၢန့ၣ် ဘၣ်ဘၣ်တၢ်ဝံတၢ်နါဒိၣ်န့ၣ် မ့ၢ်ကက့ၤဘၣ်ကြီကျဲလၢန့ၣ်ဧါ တဲဝဲ. မ့ၢ်အိၣ်ဘၣ်ဖုးလၢန့ၣ်ဒီး ပမ့ၢ်လဲၤထီၣ်တၢ်ပျိခိၣ်လိၤဒီးတၢ်လီၢ်မုာ်မး တဲဝဲ. ပမ့ၢ်လဲၤထီၣ်ဒီးပဘၣ်ပျီပသး ဘၣ်ဘၣ်တၢ်နါန့ၣ် အိၣ်မုာ်မးတၢ်လီၢ်ကျါန့ၣ် တဲဝဲ. ဆၣ်ဖိကီၢ်ဖိသ့ၣ်အိၣ်မုာ်ဘၣ် ဖဲသ့ၣ်ဖးဒိၣ်ခိၣ်ခီၣ်ထံးန့ၣ် ဘၣ်ဘၣ်ဆၣ်ဖိကီၢ်ဖိအိၣ်မုာ်ဒီး တၢ်ဝံတၢ်နါသ့ၣ်အိၣ်ကမုာ်ယါ ပကလဲၤထီၣ်လိၤလိၤဖဲန့ၣ်လီၤ. ပှၢ်ဒီတကိးသၢဂၤန့ၣ် လဲၤထီၣ်ပၢလိၤလိၤန့ၣ်နၤ, လဲၤထီၣ်လိၤလိၤဝဲဖဲသ့ၣ်ဖးဒိၣ်တခိၣ်ခီၣ်ထံးဖဲတၢ်ဒ့ပူၤဖဲထံမူန့ၣ် တဲဝဲဒၣ်. ပှၢ်ဝဲလဲၤထီၣ် လဲၤထီၣ် လဲၤထီၣ် တနၢ်ဟူဝဲတၢ်သီၣ် တနၢ်ဟူဝဲတၢ်သဲနီတမံၤဘၣ် တဲဝဲ. ပှၢ်ဝဲလဲၤထီၣ် လဲၤထီၣ်တၢ် လဲၤအီလီၤဝဲဒၣ်ထံန့ၣ် အီလီၤဝဲဒၣ်ထံဒီး လဲၤထီၣ်ဟးတၢ်ကွၢ်န့ၣ် မိၣ်သးအီထံဧါ လဲၤအီလီၤဝဲဒၣ်ထံထံအီၤကွၢ်လီၤအ့အ့န့ၣ် ပှၤခီၣ်လီၢ်ဟးတလိၣ်နၤဧၢ တဲဝဲ. ပှၢ်တဲလိာ်သး တၢ်ခီၣ်လီၢ်ဟးလိၣ် တၢ်ခီၣ်လီၢ်ဟးလိၣ် ကွၢ်မ့ၢ်ထံ မ့ၢ်တၢ်နါတခီခီၣ်ကျါန့ၣ် ဘျီန့ၣ်ကွၢ်ပှဲၤထံ ထံပှၤခီၣ်လီၢ်ဒုး တမ့ၢ်လၢပှၤနီၢ်ဖးဒိၣ်ဒိၣ်ဒိၣ်ဘၣ် တဲဝဲဒၣ်. ပှၤဖိသၣ်ဒ့လီၤနၤ အန့ၣ် အခီၣ်လီၢ်က့ၤထီၣ်ကလဲၣ်ပာ်လီၤ တဲ အခီၣ်လီၢ်ဒုး ပှၤဘျၢထံကၠီကၠီဒံး ပှၤဒုးတယံာ်ဒံးဘၣ် တဲဝဲ. ကွၢ်မ့ၢ်ထံ ကဘၣ်မ့ၢ်လီၤတၢ်နါခီခီၣ်ဒိၣ်န့ၣ်ဧါ တဲလိာ်သးဒုး ကွၢ်မ့ၢ်ထံ ဘျီန့ၣ်ဝဲအီထံအီနိလီၤ ပျၢ်မဲာ်ပျၢ်နါလီၤဒီး ဝဲပျၢ်ထီၣ်ဝဲဒၣ်တၢ်ခီၣ်လီၢ်လၢန့ၣ်နီၤ. ပျၢ်ဝဲဒၣ်ကဖိသၣ်ခီၣ်လီၢ်လၢန့ၣ် ပျၢ်ထီၣ် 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 ပှၢ်ကွၢ်ဒၣ်လၢသ့ၣ်ဖးဒိၣ်ခီၣ်ထံးန့ၣ်နီၤ. ပှၢ်ပှၤမံနီၤဖျါလၢန့ၣ်သၢဂၤန့ၣ် ကွၢ်လီၤဝဲ ကွၢ်ကၠိဝဲဒၣ်. ပှၢ်မ့ၢ်တၢ်နါတခီခီၣ်သ့ၣ်ညါဘၣ်ဝဲ ပဘၣ်လဲၤကၠီလီၤ. ဒီတကိးသၢဂၤန့ၣ် လဲၤကၠီ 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 ပှၢ်ကၠီဘိဘိလီၤနီၤ. ကွၢ်ဝဲဒၣ်ဝး ဝးဝး ကဖိသၣ်သၢဂၤဒီး တမ့ၢ်လၢတၢ်ဝံတၢ်နါဘၣ်လံနၤ. ကွၢ်ဝဲဒၣ်မ့ၢ်တၢ်ဝံတၢ်နါဘၣ်ဒီး မ့ၢ်တၢ်နါတခီခီၣ်ကျါဒုး အခီၣ်တပာ်လဲၤလဲၤလီၤဒီး အဝဲဒုးအခီၣ်ခံပာ်မဲာ်တၢ်နါဒ့ဒုး ကွၢ်ဝဲဒၣ်ဒုးနီၣ်ဂ့ၤကၠီဘၣ်လီၤနၤ. ဘျီညါခဲန့ၣ် ပှၢ်လဲၤဆှၣ်တရံးဝဲဒၣ်သၢဂၤန့ၣ် ဆှၣ်တရံးဝဲဝးဝး ဝးတဝီဘျီဒီး ပကဘၣ်မၤယလဲၣ်တဲလိာ်သး ကဖိသၣ်သၢဂၤဘၣ်ခးသံဃီ ဘၣ်ခးသံဧါ ဘၣ်ကိးဂဲၤထၢၣ်ဧါ ဘၣ်ပှၤဂ့ၤဧါ ဘၣ်ပှၤဝါ ပှၤသူဧါ ပှၤပှၤသ့ၣ်ညါဘၣ်. ပှၢ်တဲဝဲဒၣ်တမ့ၢ်ဘၣ်နၤ ကၠီနၤ နဲဒၣ်နကဲလၢမိၤဆိ ပကကိးနမံၤလၢမိၤဆိဖးယီၢ်ပှၢ်ဒီး နကဲလၢတၢ်ဝဲတခီဒီး နတၢ်သ့ၣ်ညါနၢ်ပၢၢ်ဒီးကဘၣ်အါတကဲး, အတၢ်အဂ့ၤဒီးအဂ့ၤဒီး တၢ်ဂ့ၤဒီးတၢ်တဂ့ၤဒီး နကဘၣ်သ့ၣ်ညါအါနီၢ်မ့ၢ်ပှၤတကဲး တဲဝဲဒၣ်. သ့ၣ်ညါဒုးသ့ၣ်ညါနၤ တဲမ့မ့ၢ်ဘၣ်ကွၢ်လၢသးမဲာ်ကွၢ်ဒီး ဖိသၣ်သၢဂၤဒီး တဒ်သိးဘၣ်ယၤလၢ တမ့ၢ်လၢပှၤဝံပှၤနါဘၣ် တဲဘၣ်ဒီးကဘၣ်မ့ၢ်ကဒီးလၢပှၤဂ့ၤပှၤဝါ ခီဒုးမ့ၢ်ဧါတမ့ၢ်ဧါဒီး ပကဘၣ်ကိးဂဲၤထၢၣ် ပမ့ၢ်ခးသံကြီယၤဒီး ပတသ့ၣ်ညါတၢ်ဂ့ၢ်တၢ်ကျိၤဘၣ် တဲဝဲဒၣ်. မ့မ့ၢ်ယလၢတၢ်ဝံတၢ်နါဒီး ပကကိးဂဲၤထၢၣ်ဒီး မ့ၢ်လီၤတိၢ်လီၤဆီ မ့ၢ်လီၤတိၢ်လီၤလးဒီး ပမ့ၢ်ဘၣ်ခးသံဒီး ပကခးသံလီၤသ့ၣ်ညါခဲဒီး ဘျီန့ၣ်ဝဲကိးဂဲၤထၢၣ်ဝဲဒၣ်န့ၣ်နီၤ တုၤမ့ၢ်လၢကိးဂဲၤထၢၣ်လီၤဒီး ပှၤကဖိသၣ်သၢဂၤန့ၣ် ဂဲၤထၢၣ်လီၤဒီး ပှၤထံၣ်ဝဲဒၣ်လၢပှၤကိးဂဲၤထၢၣ်ပှၤနဲၣ်ဒီးကျိၤန့ၣ်လီၤ ဝဲပျံၤခဲက့ဒီး ဖိသၣ်ဝဲဒၣ်န့ၣ် ဘျီန့ၣ်ဝဲဟးထီၣ်ဝဲဒၣ်လၢတနီၤတကၠိန့ၣ် သုမၤမတၤဒုလဲၣ် သုဘၣ်ညိၣ်ယၤဒီးကျိတဝၢ်တဘၢဘၢန့ၣ် သုကဲမတၤဒုလဲၣ် ကဝဲ အဖိသၣ်သၢဂၤန့ၣ် ဘျီန့ၣ်ဝဲတဲဆၢဝဲဒၣ်ကဖိသၣ်သၢဂၤန့ၣ် တဲဝဲဒၣ် တၢ်ဝဲဒၣ်အံၤ တၢ်ဟးဃုဝဲဒၣ်တၢ်ဝံတၢ်နါ တဲဝဲဒၣ်တၢ်ဝံတၢ်နါဒုး ဟးမုၢ်ဟးဖျိးဒုးအိၣ်န့ၣ်တဘျုးဒုဒံး ဒ်သိးဒီးသုဝဲဒၣ်မးသုကဲတၢ်နါဖိအလံၤဃီ သုတဲမ့ၢ်စ့မးသုထိၣ်လိၣ်ကဲထီၣ်သး သုကဲတၢ်ဝံတၢ်နါ သုထိၣ်လိၣ်ကဲထီၣ်သးလၢပှၤဂ့ၤပှၤဝါဃီ တဲမ့ၢ်စ့မ့ၢ်တဲမ့ၢ်တစ့ဘၣ်ဒီး ပခးသံလီၤဝဲဒုး တဲပျး တဲပျး သုအိၣ်တၢ်လၢအိၣ်တီၢ်ကျဲဖဲလဲၣ် တဲပျးဒံး. ဘျီန့ၣ် ဖိသၣ်သၢဂၤန့ၣ် တဲပျးဝဲဒၣ်န့ၣ်နီၤ တဲပျးဝဲဒၣ်သးဝဲဒၣ်အံၤ သးအိၣ်ဒီးစးထီၣ်မ့ၢ်ဒီး သးအိၣ်ဒီးသးမိၢ်န့ၣ် တဲဒၣ်တုၤမ့ၢ်လၢ သးဖိသၣ်ခွါဖိထီၣ်တုၤလၢသးနံၣ် 10 11 နံၣ်ဘျီဒုး သးစံးဝဲဒၣ်သးမိၢ်န့ၣ် သးမိၢ်ဃီဒုးတဲသး သးပၢ်န့ၣ်နီၤ သးစံးဝဲဒၣ်သးပၢ်လၢသးမိၢ်န့ၣ် သးမိၢ်ဃီဒုးတဲဝဲဒၣ် နပၢ်တအိၣ်ဘၣ်. သးတဲအီၤသးပၢ်ဒုးတအိၣ်ဘၣ်ဒုးတသ့ဘၣ် တၢ်လၢနကဲထီၣ်ပှၤဖိဒုး နပၢ်ပၢ်တအိၣ်ဘၣ်ဒုး နကဲထီၣ်ပှၤဖိဒုးတသ့ဘၣ်. သးစံးထံဝဲဒၣ်သးမိၢ်န့ၣ် သးမိၢ်တဲသး နပၢ်န့ၣ်အိၣ် တၢ်မ့ၢ်သး လၢကီၢ်မုၢ်ခီၣ်ထံးခါန့ၣ် သးသးပှ့ၤထီၣ်ဘၣ်အီၤ တၢ်ဒီးပကဲထီၣ်ပှၤကညီတလိၣ်အံၤ ကဲဝဲဒၣ်လၢပှၤသူပှၤဖိပှၤဂ့ၤပှၤဝါ မ့ၢ်တဲယါန့ၣ်ဒီး ဘၣ်က့ၤဘၣ်မၤယါန့ၣ် တဲဒၣ်နပၢ်ဃီဒီး အဝဲက့ၤဒၣ်န့ၣ် အခါတလၢဒီးတထံၣ်ဟဲလၢၤဘၣ်. တုၤလၢအဝဲဟဲလီၤဒီး အခါတလၢဝဲဘျီဒီး ပှၤတဟ့ၣ်လီၤတၢ်ခွဲးတၢ်ယာ်လၢဟဲနုာ်လီၤသဝီပတၢၢ်ပူၤလၢၤဘၣ် တဲဝဲဒၣ်. တုၤမ့ၢ်လၢပှၤတဟ့ၣ်နုာ်လီၤဘျီဒီး တၢ်ပၢ်န့ၣ် တၢ်ဟးက့ၤဝဲဒၣ် နမ့ၢ်လဲၤဖဲလဲၣ်လဲၤဖဲလီၤ မ့ၢ်တၢ်သံ အမူအဒုတသ့ၣ်ညါလၢၤဘၣ် တဲဝဲ. တၢ်ဆိကမိၣ်လၢတၢ်ဆိကမိၣ်ပူၤန့ၣ် တၢ်တအိၣ်မူပူၤန့ၣ် တၢ်ကလဲၤဃုဝဲသးပၢ်တထံၣ် ဘျီန့ၣ်ညါခဲန့ၣ် မ့ၢ်ဘၣ်ဃးဒီးလၢမိၤဆိယီၢ်ပှၢ်န့ၣ် စံးဝဲဒၣ်, တမ့ၢ်ဘၣ်ဂၤ ဖိသၣ်သၢဂၤ နတဲလၢနပၢ်န့ၣ် နမိၢ်န့ၣ် အကိးပယၤနၤအမံၤသၣ်က့ဧါ. တဲဝဲဒၣ်ဘၣ်ဃးဒီးလၢ သးပၢ်န့ၣ်ဒုး သးမိၢ်ကိးယုာ်သးပၢ်န့ၣ် ဘၣ်ဃးဒီးလၢ မိၤဆိဖးယီၢ်ပှၢ်, မိၤဆိဖးယီၢ်ပှၢ်တဲဝဲဒၣ်, သးပၢ်န့ၣ် ကိးဝဲဒၣ်သးမိၢ်မံၤ, သးပၢ်မံၤယါန့ၣ် သးမိၢ်န့ၣ် တဲပျးဝဲဒၣ် မ့ၢ်မိၤဆိဖးယီၢ်ပှၢ်န့ၣ် နသုထံၣ်ဘၣ်တဲအတီၤက့ဧါ, နသုဟးဒၣ်လၢကစၢၢ်ခိၣ်ကလိကျါအံၤန့ၣ်, နသုမ့ၢ်ထံၣ်ဘၣ်အတဲအတီၤန့ၣ် နသုက့ၤတဲဘၣ်ပျးအီၤန့ၣ် တဲအဖိခွါဟးဃုအီၤ တဲ ပှၢ်မိၤဆိဖးယီၢ်ပှၢ်ဒီး တယာ်ဝဲဘၣ်လံ, တၢ်ဖိသၣ်ဝဲဒီးမ့ၢ်ဒၣ်ယဖိလီၤမး, နတဲဒုးဘၣ်လီၤမး တဲဘၣ်ဃးလၢနပၢ်ဖးယီၢ်ပှၢ်ဒီး အဂ့ၢ်အကျိၤဒုးသးနၢ်ဟူဘၣ်မး, တဲဒၣ်အိၣ်တၢ်လီၢ်အိၣ်တၢ်ကျဲဒုးဖးယံာ်ညါခဲ, တနၢ်မ့ၢ်က့ၤဒုးသုနီၢ်ဆံးယါဒုးဘၣ်ဘၣ် သုလဲၤတဘၣ် သုက့ၤတဘၣ်ဒံးဘၣ်, ခါဒုးက့ၤကဒါသုလီၢ်ခံဂီၢ် တဲဝဲဒီပုၢ်ဝဲၢ်သၢဂၤန့ၣ် တဲဒၣ် တဲဝဲဒၣ် တဲဆၢထီၣ်ဝဲဒၣ် မိၤဆိဖးယီၢ်ပှၢ်န့ၣ်နီၤ, ပှၢ်မ့ၢ်ဘၣ်ဃးလၢ ပကက့ၤအီၤဒီး ပတက့ၤဒံးဘၣ်, ပတၢ်ဆိကမိၣ်လၢ ပတၢ်ဆိကမိၣ်ပူၤဒီး ပမ့ၢ်တထံၣ်လိာ်သးဒီးပပၢ်ဘၣ်ဒီး ပက့ၤတသ့ဘၣ်, ပမ့ၢ်ထံၣ်လိာ်သးဒီးပပၢ် မ့ၢ်လီၤပကက့ၤ, သံဂ့ၤမူဂ့ၤ ပကလဲၤဃုပပၢ်တုၤလၢအဘၣ်လီၤ, တၢ်ပတဲပမိၢ်ဒ်န့ၣ်, ပမိၢ်ဟီဒီး တၢ်ဝဲနာ်က့ဒီး တၢ်ဝဲန့ၢ်ဘၣ် ပလဲၤလီၤဒီးပလဲၤလီၤ, ပမ့ၢ်တထံၣ်ဘၣ်ပပၢ်ဘၣ်ဒီး ပတက့ၤဘၣ်, ပကဃုတၢ်တုၤလၢဘၣ်သံအမူအဒီး ပကဃုတုၤလၢအဘၣ် တဘျီန့ၣ်တၢ် ဒ်သိးဒီးမိၤဆိဖးယီၢ်ပှၢ်ဒီးတကိးသၢဂၤန့ၣ်သ့ၣ်ညါဝဲဒၣ်လံနီၤ, မ့ၢ်ဝဲဒုးယဖိက့ၤက့ၤလီၤနီၤ. တဘျီန့ၣ် ဝဲဆ့ၣ်နီၤဘှၣ်လီၤဝဲဒၣ်မ့ၤဘိၣ်န့ၣ်ကဲ, ဖိဒိၣ်ခွါသၢဂၤအံၤ အီၣ်မ့ၤအီထံဂီၢ် တဲဒၣ်ပအီၣ်ဘၣ်တကိးမ့ၤ, မ့မ့ၢ်လၢနတဲတၢ်ဂ့ၢ်တၢ်ကျိၤဝဲဒီး သးတယာ်ဘၣ်လံ, တဲနပၢ်ဂ့ၢ်နပၢ်ကျိၤန့ၣ် သးတယာ်ဘၣ်လံ, တဘၣ်လိၣ်တဲလၢၤဘၣ်, နတဲနာ်က့ဒီး အါက့ၤနတၢ်တဲလီၤ တဲဝဲ ဘၣ်မနုၤလီၤ ဖိသၣ်သၢဂၤန့ၣ်တဲအီၤ ဘၣ်မနုၤလီၤ ယပၢ်အဂ့ၢ်အကျိၤန့ၣ် နသ့ၣ်ညါန့ၣ် အအိၣ်ဘူးနၤယါ ဒီပုၢ်ဝဲၢ်နၤခွါ, အအိၣ်ဘူးဒီးနၤယါ အိၣ်ဒူဒူအဖျၢၣ်ဃီဒီးနၤခွါ, အီၣ်မ့ၤဃီတဲဝဲ မ့ၢ်ယၤန့ၣ် နတလိၣ်ကးထံကီၢ်ထံဘၣ် အီၣ်မ့ၤတၢ်ဝံၤမးန့ၣ် ယကတဲနၤ ဘျီန့ၣ် ဘၣ်ဖဲမုၢ်ထူၣ်ပှံၢ်လၢမုၢ်ဃ့ၢ်လီၤယါန့ၣ် ဘၣ်လီၤဘဲထီၣ်က့ၤ, နီၤ အီၣ်ဝဲဒၣ်မ့ၤသၢဂၤလွံၢ်ဂၤယဲၢ်ဂၤဃုဂၤန့ၣ်, အီၣ်ဝဲဒၣ်ဝံၤဘျီဒုးတၢ်, အဝဲတဲဒၣ်ဘၣ်ဃးလၢနပၢ်ဂ့ၢ်နပၢ်ကျိၤန့ၣ်, နမိၢ်သးသ့ၣ်ညါဖးဒိၣ်ဖးထီညါဘၢဘၢန့ၣ် နဘၣ်ဟးဃုဟးဃိန့ၣ်, နလိၣ်ဘၣ်လီၤကီက့ၤနပၢ် နလိၣ်ဘၣ်မိၣ်သးထံၣ်အီၤန့ၣ်ဧါ, နဟးဃုအီၤန့ၣ်, လၢနတီၢ်သံနတီၢ်ဆါအဂီၢ်ဧါ, လၢနမိၣ်သးထံၣ်အီၤယိယိန့ၣ် နကလဲၤအိၣ်ဒီးနမိၢ်နပၢ်ဃီဧါ, စံးဝဲဒၣ်, နကလဲၤအိၣ်သးနပၢ်ဃီဧါ စံးဝဲဒၣ်န့ၣ်နီၤ, မိၤဆိယီၢ်ပှၢ်န့ၣ်တဲအီၤ ကန့ၣ်ဒုးတမ့ၢ်တမ့ၢ်က့ဘၣ်, မ့တမ့ၢ် ယတဲဝဲဒၣ်, လၢသးတၢ်အိၣ်မူပူၤန့ၣ် သးဆိကမိၣ်သး သးမ့ၢ်ထံၣ်သးပၢ်န့ၣ်, သးကမၢဝဲဒၣ်က့ၤအိၣ်ဃုာ်က့ၤဒီးသးမိၢ်, တနၤမ့ၢ်က့န့ၣ်, သးပၢ်န့ၣ် တၢ်ကမၣ်အိၣ်တဘျီလီၤလၢသးမိၢ်ခွ့ၣ်လိာ်အီၤတသ့ဘၣ်န့ၣ် ဘၣ်မနုၤလဲၣ်လၢခွ့ၣ်လိာ်တသ့ဘၣ်န့ၣ် သးတဲအီၤလၢာ်လံ. တၢ်လၢနအိၣ်ဒူအိၣ်သဝီနကဲဒီမိၢ်ဒီဝၤန့ၣ် ပတၢ်ကမၣ်လိာ်သးန့ၣ်အိၣ်ဒၣ်ဃီလီၤ တဂၤတဘျီတဂၤတဘျီ ပကဲထီၣ်ပှၤကညီန့ၣ်, ပတၢ်ကမၣ်တအိၣ်နီတဘျီဘၣ်န့ၣ်တသ့ဘၣ်. ပတၢ်ကမၣ်န့ၣ်ကဘၣ်အိၣ်, ပတၢ်ကမၣ်အိၣ်တဘျီလီၤမး နခွ့ၣ်လိာ်လိာ်သးတသ့ဘၣ်ဒီး သးဝဲဒီးသးအိၣ်န့ၣ်နၤတသ့ဘၣ်. သးတဲဝဲဒၣ်သးမိၢ်န့ၣ်, တုၤမ့ၢ်လၢသးကဘၣ်ဃုသးပၢ်တၢ်ဘၣ် ဒီးခဲဒုးသးပၢ်န့ၣ် မ့ၢ်အိၣ်ယံၤအီၣ်ဘူးအီၤဒီးသးတသ့ၣ်ညါဘၣ်. တဘျီညါခဲန့ၣ် မိၤဆိဖးယီၢ်ပှၢ် လဲၤဖီၣ်ဒီးဝဲဒၣ်အဖိစုနီၤ, အဝဲတဂၤဒီးလဲၤဖီၣ်ဒီးဝဲဒၣ်အဖိစု အဝဲတဂၤဒီးလဲၤဖီၣ်ဒီးအဖိစုန့ၣ်, တဲဝဲဒၣ်, ဘၣ်ဃးဒီးလၢနပၢ်ဒီး နမ့ၢ်မိၣ်သးသ့ၣ်ညါဒီး နထံၣ်ဘၣ်လံ, မ့ၢ်တၢ်လၢသးလီၤ တဲဒၣ်မိၤဆိဖးယီၢ်ပှၢ်န့ၣ် မ့ၢ်ဧါ တဲဝဲဘျီညါ အဖီၣ်ဟုတ့ၢ်တၢ်ဝဲပၢ်န့ၣ်, တဂၤဒီးပၢ်တဂၤဒီးပၢ်န့ၣ်, တဲဒၣ်မ့ၢ်ဘၣ်ဃးဒီးသးထံၣ်ဘၣ်သးပၢ်ဒီးသးသူၣ်မုာ်သးသးမုာ်လံ. ခဲအံၤပၢ်ဧၢ, တဲဒၣ်က့ၤပီၢ်ကၠိက့ၤပမိၢ်ဃီ, တနၢ်မ့ၢ်က့ၤဒီး ယမၢသုဒီးသုဘၣ်က့ၤ, အပၢ်တဲအီၤ, ပၢ်သၢဂၤန့ၣ်တဲဝဲဒၣ်န့ၣ် ဖိခွါဧၢ, နထံၣ်ဘၣ်နပၢ်အံၤတၢ်ဘျုးဒိၣ်မး, ပၢ်ဒုးက့ၤတဘူၣ်လၢၤဘၣ်, မ့ၢ်ဘၣ်ဃးလၢက့ၤလၢနမိၢ်ဒုး ပၢ်လဲၤအိၣ်ဖဲန့ၣ်န့ၣ် ပၢ်ဖဲးအီၣ်သံၣ် ပၢ်ဖဲးအီၣ်ဃုာ်ဖဲ နမိၢ်တၢ်လီၢ်တၢ်ကျဲဃၢၤန့ၣ်, အနံၣ်ဒီးအနံၣ် အနံၣ်ဒီးအနံၣ်န့ၣ်, နမိၢ်န့ၣ်တဟဲလီၣ်ဖျါထီၣ်သးနီတဘျီဘၣ်. တလီၣ်ဖျါထီၣ်ဘၣ် တဲဝဲဒၣ်ဘၣ်ဃးလၢသးမိၢ်န့ၣ်, ပှၤကညီတဒူၣ် ပှၤကညီတထၢန့ၣ် ပှၤကညီလၢအသူၣ်တလိၤအသးတလိၤဘၣ် တဲဝဲဒၣ်. အသူၣ်တလိၤဘၣ်သးလိၤဘၣ်လၢတမ့ၢ်ညီ တဲ တမ့ၢ်သးဝဲလူၤဘၣ်ဝဲဒၣ်အတၢ်ဆၢကတီၢ် တဲဝဲဒၣ်. ဒ်သိးဒီးပှၤတဒူၣ်န့ၣ် တဲဝဲဒၣ် အတၢ်မၤယိအီၣ်ယိ အတၢ်မၤတီအီၣ်တီလီၤ. တတဲလံၣ်တတဲလီၤတၢ်ဘၣ် နီၢ်နီၢ်န့ၣ် တၢ်တဲအီၤ တၢ်ပှၤကညီတဂၤတဂၤ ပှၤဟီၣ်ခိၣ်ဖိန့ၣ် တခီတဘျီန့ၣ် တၢ်လီၤတိၢ်လီၤကးန့ၣ်အိၣ် တၢ်ကမူးတၢ်ကမၣ်မ့ၢ်အိၣ်ဒီး နဘၣ်ခွ့လိာ်အီၤဖဲတဘျီ ခံဘျီဒီးနခွ့လိာ်အီၤသ့, မ့ၢ်လၢအါဘျီလၢကဲဆီဒီးနခွ့လိာ်တသ့ဘၣ်, အန့ၣ်တဘျီမးခွ့လိာ်တသ့ဘၣ်. တၢ်တဲအါတၢ်ဒီးသးမိၢ်န့ၣ်ဝံၤလံ တဲဝဲက့ၤပီၢ်သးခံဂီၢ် တလိၣ်ဘၣ် နဖိခွါအိၣ်ဒံး တဘၣ်ဆိကမိၣ်နီတမံၤဘၣ်. ဘျီန့ၣ် အဝဲန့ၣ်တက့ၤဘၣ် တၢ်အဖိခွါကွဲအီၤဒီးဟီၣ်ဒီးယၢၤလီၤဒုးတၢ်, အဝဲကွၢ်ဒီးသးကညီၤဘၣ်ဝဲဒၣ်အဖိဘျီဒုး, အဝဲက့ၤပျးဝဲဒၣ်အဖိခွါခံန့ၣ် တုၤမ့ၢ်လၢက့ၤပျးအဖိခွါခံလီၤဒုးတၢ်, က့ၤဒီးက့ၤ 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 က့ၤက့ၤတုၤဝဲဒၣ်လၢအမါတၢ်လီၢ်န့ၣ်, က့ၤတုၤလၢအမါဒၢးခီၣ်ထံးလီၤဒုးတၢ်, အမါကွၢ်လီၤဝဲဒၣ်အီၤ, သးပှၢ်ဒုးဟဲက့ၤလံ, ဘျီညါခဲန့ၣ် အဝဲဟ့ၣ်ဝဲဒၣ် ဝၤလၢတၢ်နံၤတၢ်အ့တၢ်နံၤမုၢ်က့ၤ, ပှၢ်ဝဲတဲဖိခွါနဃုနပၢ်ဘၣ်ယမး ဃုဘၣ်ဝဲသၢ ဒီးပှၤပၢ်ဒီးပှၤကစၢ်ဒုး ပဘလိၣ်ဃုလိာ်သးဘၣ် တဲပှၤလူၤလိာ်သးန့ၣ်ဘၣ်လီၤ. မ့ၢ်တၢ်လၢပှၤဖိဒီးပှၤပၢ်, အဖိဒီးပှၤပၢ် ပှၤမိၢ်ဒီးပှၤဖိန့ၣ် အလူၤဃုလိာ်သးန့ၣ် မ့ၢ်လၢတၢ်ဘူၣ်တၢ်ဝံလီၤဘၣ်လီၤဒီး နဃုလိာ်သးဖဲမုၢ်တနံၤမး တဟါမုၢ်ဘၣ် နဃုလိာ်သးဘၣ်လီၤ တဲဝဲ. မ့မ့ၢ်လၢတမ့ၢ်တၢ်ဘူၣ်တၢ်ဝံဘၣ် နဃုဒီနံၣ် နဃုဒီလါန့ၣ်တဘၣ်ဘၣ် တဲဝဲ. အခါဒုးတၢ်လဲၤဃုသးပၢ်ဒုးဘၣ်လံ, အအံၤန့ၣ် တၢ်ဆၢတဲာ်အိၣ်ဒ်လဲၣ် တဲအမိၢ်, အအံၤန့ၣ် နကအိၣ်ဃုာ်ဒီးပၢ်ဒံးဧါ, နတအိၣ်ဃုာ်ဘၣ်. မ့မ့ၢ်လၢသးတၢ်ဃုထၢဒုး သးတၢ်ဃုထၢဒုး သးပၢ်ဒီးသးမိၢ်န့ၣ် သးဆၢမုၢ်လၢ်လၢကအိၣ်ဃုာ်အီၣ်ဃုာ်ဒ်သိးသိးလီၤ. မ့ၢ်တအိၣ်ဃုာ်တအီၣ်ဃုာ်ဘၣ်ဒီး သးပၢ်ဒုး သးအိၣ်တသ့ဘၣ်, သးအိၣ်ဒီးသုတသ့ဘၣ်, သးကဟးက့လီၤ. မိၢ်သ့ၣ်ဘၣ်အိၣ်တဂၤလီၤ, ပၢ်သ့ၣ်ဘၣ်အိၣ်တဂၤလီၤ, ဖိသ့ၣ်ဘၣ်အိၣ်တဂၤလီၤ တဲဝဲ. လဲၤတဂၤလၢလဲၤဘၣ်လီၤဝဲအံၤဒုး တၢ်တတၢ်ပှၤကျဲနီတဂၤလၢၤဘၣ်. မ့မ့ၢ်လၢသးမိၢ်သးပၢ်မ့ၢ်အိၣ်ဃုာ်ဒံးဒုး သးဝဲဒုး မ့ၢ်တၢ်လၢ သးကအိၣ်ဒီးသးမိၢ်သးပၢ်လၢအဂ့ၤကတၢၢ်က့လီၤ တဲဝဲဒၣ်, လၢတၢ်ဝံသးစူၤဖီခိၣ် လၢတၢ်အိၣ်သးဖီခိၣ်လီၤ. ပှၢ်မိၢ်န့ၣ် ဘျီညါခဲန့ၣ် အမိၢ်န့ၣ် ကၠီထံလီၤသးအံၤလီၤ, ယဖိခွါတဂၤဒုး တဲဒၣ်ဒုး ဘၣ်ဒီးမ့ၢ်တလူၤပျၢ်ယဖိခွါတၢ်တဲဘၣ်ဒုး ယၤဒုးကကဲဝဲဒၣ်လၢတၢ်လီၤမုၢ်လီၤဖးဖးဒိၣ်ဖးထီညါခဲ. ပှၢ်တုၤဖဲန့ၣ်တုၤလၢအဖိခွါတဲထီၣ်တၢ်ကတိၤဝဲန့ၣ်ဘျီဒုး အဝဲတူၢ်လီၤခီၣ်ဆၢဝဲဒၣ်အဝၤန့ၣ် တုၤမ့ၢ်လၢတူၢ်လီၤခီၣ်ဆၢက့ၤအဝၤဘျီဒုးတၢ် အဖိခွါန့ၣ်တဲအီၤ တမ့ၢ်ဘၣ်မိၢ်ဧၢ, ပၢ်နသူၣ်ပၢ်နသးဒ်သိးလၢညါတဖျၢၣ်လီၤ. နသးဖဲအဆၢကတီၢ်ဖဲအမီၢ်တဖျၢၣ်အံၤ နကညိကွံာ်က့ၤအီၤ, နဟံးထီၣ်က့ၤနသးလၢ အညီညီတဖျၢၣ်လၢလဲၤပူၤကွံာ်လၢညါလၢနလဲၤတဲဒၣ်တပၢ်န့ၣ်, နကထၢထီၣ်ဟံးထီၣ်က့ၤအီၤလၢတၢ်တဖျၢၣ်န့ၣ် လၢတၢ်သူၣ်မုာ်တၢ်သးမုာ် တၢ်သူၣ်ခုတၢ်သးခုတဖျၢၣ်န့ၣ်လီၤ. မ့ၢ်ဘၣ်ဃးလၢတၢ်သူၣ်အ့န့တၢ်သးအ့န့တဖျၢၣ်န့ၣ် နကညိကွံာ်နကတၢၢ်ကွံာ်က့ၤအီၤ. တဘျီညါခဲန့ၣ် အမိၢ်ဒုးလီၤမိၢ်မိၢ်နီၢ်နီၢ်လၢဝဲအိၣ်ဃုာ်ဝဲဒၣ်ဒီးအပၢ်န့ၣ်နီၤ အမိၢ်န့ၣ်, တုၤမ့ၢ်လၢအိၣ်ဃုာ်ဒီးအမိၢ်ဒီးအပၢ်ခံခီယၢ်ခီလီၤဒုးတၢ်, အိၣ်ဝဲဒီးတၢ်နံၤမံၤတၢ်တဲနံၤဖးလဲၣ်, ကဘၣ်အိၣ်ဝဲဒၣ်ကယၤ, တဲမိၢ်, တၢ်လၢပကဲထီၣ်ပှၤကညီဒီး ပမိၢ်အိၣ်ဒီးပပၢ်ကဘၣ်အိၣ်, ပမိၢ်အိၣ်ဒီးပပၢ်တအိၣ်ဘၣ်ဒုး, နကဲထီၣ်ပှၤကညီဒီးဒ်သိးဒီးနဟဲဒ်လဲၣ်သ့ၣ်လၢအူကျါဒုးတမ့ၢ်ဘၣ်, တဲဒီးအိၣ်ဒီးသူၣ်ဒီးထံ, အိၣ်ဒီးသူၣ်ဒီးထံ တၢ်လၢနပၢ်အိၣ်န့ၣ် နမိၢ်ကဘၣ်အိၣ်, နမိၢ်အိၣ်န့ၣ် နပၢ်ကဘၣ်အိၣ်, တဲအံၤအိၣ်ခံခီယၢ်ခီဒီး ဘၣ်ပသူၣ်မုာ်ဘၣ်ပသးမုာ်ဝဲ, ဘၣ်ဃးဒီးလၢ ပဝဲတဲဝဲဒၣ်အမိၢ်အပၢ်ယၤန့ၣ်ဘျီဒုး အမိၢ်အပၢ်န့ၣ်အိၣ်ဃုာ်ဝဲလၢတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ လၢတၢ်သူၣ်မုာ်တၢ်သးမုာ် တၢ်သူၣ်ခုတၢ်သးခု, တဘျီဒုး ဘၣ်ဃးဒီးလၢ မိၤဆိယီၢ်ပှၢ်န့ၣ်နီၤ, မိၤဆိယီၢ်ပှၢ်ဒီး တၢ်ဂ့ၢ်တၢ်ကျိၤဝဲဒုး ပကပာ်မတုာ်အီၤဖဲတစဲးဖိနီၤ, မိၤဆိယီၢ်ပှၢ်, မိၤဆိယီၢ်ပှၢ်စးထီၣ်မ့ၢ်လၢ က့ၤအိၣ်ဃုာ်ကဒါက့ၤဒီးအမါဒီးဒုး အဖိခွါမၢဝဲဒၣ်က့ၤအိၣ်ဃုာ်ဒီးဒ်သိးဒီးလီၢ်လီၢ်လၢညါဘျီဒီး ဘၣ်ဃးလၢမိၤဆိယီၢ်ပှၢ် ဒုးပကပာ်မတုာ်ဒီးဖဲတစဲးဖိနီၤ, တမူတကိးကိးဒ်နီၢ်ဂၤဒဲးနီၤ, အိၣ်ယံၤမ့ၢ်ဂ့ၤ အိၣ်ဘူးမ့ၢ်ဂ့ၤနီၤ, အိၣ်လၢကီၢ်ဆၢကီၢ်ပူၤမ့ၢ်ဂ့ၤ ကနၣ်လၢတၢ်လၢပျၢၤမ့ၢ်မုာ်စ့ၢ်ကီးဒီး ကိးလဲၣ်ကိးဆဲးလိာ်သးယဲနီၤ, ဒီးပအိၣ်ဒၣ်ဟီဒုး တၢ်လီၤဘၣ်ယိၣ်တၢ်လီၤဘၣ်ဘှီဒုး အမၤတၢ်ဆၢကတီၢ်ခါအံၤနီၤ. ဘၣ်ဃးဒီးလၢတၢ်လၢပျၢၤတဖျၢၣ်ဒုး သုးခိၣ်ယုၢ်ပာ်မတုာ်ဖဲလီၤ, တၢ်ဘျုးလီၤ.